တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးလီၤ. တနံၤအံၤ ပအိၣ်ဒီးတၢ်ဂံၢ်တၢ်ဘါလၢကစၢ်ဟ့ၣ်ပှၤ, ဃုာ်ဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ဒ်သိးအံၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီး ပမိၢ်ပၢ်ဖံဖု ခိၣ်ပနၢ် ဒီပုၢ်ဒီဝဲၢ်သ့ၣ်တဖၣ် လၢသးတဖျၢၣ်ဃီ လၢပပာ်ဖှိၣ်ထီၣ်ဘၣ်ပသးလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ အဃိဒီးပစံးဘျုးကစၢ်ဒိၣ်မး လၢကစၢ်ကတဲာ်ကတီၤန့ၢ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိလီၤ. တၢ်အဆိကတၢၢ် တနံၤညါအံၤ တချုးလၢပစးထီၣ်ဒံး ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးတချုးလၢပစးထီၣ်တၢ်နီတမံၤဒံးဘၣ်ဒီး အဆိကတၢၢ်ပကစးထီၣ် လၢတၢ်ဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်လီၤ. ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါဘၣ်စ့ၢ်ကီး တနံၤညါအံၤပှၤလၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ် ကိးဂၤဒဲး တနီၤ ကမ့ၢ်ပှၤလၢဘူၣ်ထီၣ်ဘါထီၣ်ကစၢ်ယွၤ လၢဟံၣ်လၢဃီ, ဒီးလၢထံလီၢ်ကီၢ်ပူၤ, ဒီးလၢသရိာ်စိမိၤအံၤအပူၤ, ဒီးပဝဲတနီၤ ဘၣ်သ့ၣ်သ့ၣ် ပကအိၣ်လၢတၢ်လီၢ်အယံၤ လၢထံဂၤကီၢ်ဂၤ, ဒီးလၢထံဆၢကီၢ်ဆၢလီၤ. အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ်တဂၤဒီးကိးဂၤဒဲးအလိၤထူထူတီတီန့ၣ်တက့ၢ်. တနံၤအံၤ တၢ်အိၣ်မူတၢ်လဲၤခီဖျိ လၢတၢ်လဲၤတၢ်က့ၤတၢ်ဖံးတၢ်မၤ, လၢတၢ်ဆိကမိၣ်, လၢတၢ်ကူၣ်ထီၣ်ဖးလီၤ, လၢတၢ်ရဲၣ်တၢ်ကျဲၤ, လၢတၢ်ထွဲဆူထွဲကီၢ် တၢ်ပာ်သူၣ်ပာ်သးတၢ်ခဲလၢာ်အပူၤန့ၣ်, သုကမၤန့ၢ်တၢ်မၤနၢၤတၢ်, ဘၣ်လီၢ်ဘၣ်စး ဒိးန့ၢ်တၢ်သူၣ်ခုသးခု, ဒိးန့ၢ်သးတၢ်ဃူတၢ်ဖိး တၢ်မုာ်တၢ်ခုၣ်အလၢပှဲၤ, လဲၤခီဖျိလၢကစၢ်ယွၤ မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. ယကဖးဒီးကစၢ်ယွၤအကလုၢ်ကထါတတီၤ, မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယကသိၣ်က့ၤသီက့ၤနၤ, ဒီးဒုးနဲၣ်နၤလၢကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးကစၢ်ဒိၣ်မးလီၤ. မုၢ်နံၤမုၢ်သီ တၢ်အိၣ်မူတၢ်လဲၤခီဖျိသ့ၣ်တဖၣ်အံၤအပူၤဒီး မ့ၢ်ဒၣ်လၢကစၢ်ဆှၢပှၤအဃိလီၤ. ပမ့ၢ်ကွၢ် မုၢ်နံၤမုၢ်သီသ့ၣ်တဖၣ်လဲၤပူၤကွံာ်ပှၤချ့မးလီၤ. ဘၣ်ဆၣ် ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤတလဲၤသဒၣ်ပှၤနီတဘျီဘၣ်. နဘျုးဘၣ်ပှၤဒၣ်လဲာ်ကစၢ်ဧၢ, ပမ့ၢ်ဂံၢ်ထီၣ်ဒီး လၢာ်တန့ၢ်ကတၢၢ်တသ့ဘၣ်. ပစံးဘျုးကစၢ်လၢပသးဒီတဖျၢၣ်ညါလီၤ. ဒ်န့ၣ်အသိးတကတီၢ်နၣ်ရံၣ်ခဲအံၤ ပန့ၢ်ဘၣ်တၢ်ဆၢဒီးတၢ်ခွဲးတၢ်လၢကစၢ်ဟ့ၣ်ပှၤ လၢပကဘူၣ်ထီၣ်ဘါထီၣ်ကစၢ်ယွၤ အဃိဒီးတၢ်ဘျုးလီၤ. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ ဒီးတကတီၢ်ညါန့ၣ်တက့ၢ်. ဒီးတၢ်လၢကသီၣ်ထီၣ်တမံၤလၢ်လၢ်စ့ၢ်ကီး သုတမ့ၢ်ဒံးတၢ်ဘၣ်ပသးတဂ့ၤ, ကမ့ၢ်တၢ်လၢဘၣ်ကစၢ်အသး, ဒီးကမ့ၢ်တၢ်လၢဟဲခီဖျိသးလၢကစၢ်ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤကစၢ်အဖိမုၣ်ဖိခွါ ယွၤအပှၤဂီၢ်မုၢ်ကိးဂၤဒဲး လၢတနံၤညါအံၤ သုးဘူးသးဆူကစၢ်အခီၣ်ထံးမဲာ်ညါ ပတၢ်အိၣ်လၢကစၢ်အမဲာ်ညါ ဒီးပတၢ်ဖျါလၢကစၢ်အမဲာ်ညါအံၤ ကမ့ၢ်လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ မၤစၢၤပှၤတက့ၢ်. စဲးဖီကဟၣ် မ့ၣ်အူ line connection ဒီးကယဲၢ်မ့ၢ်တၢ်ပီးလီၤတမံၤလၢ်လၢ် ဘါထုကဖၣ် ဒီးဟ့ၣ်လီၤအးလီၤလၢကစၢ်အစုပူၤလီၤ. မ့ၢ်ဒၣ်ကစၢ်အတၢ်ခဲလၢာ်လီၤ. ကစၢ်ကဆိးကါသုလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤက့ၤပှၤလၢကမၤသကိးတၢ်ကိးဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးဒံး ယွၤအပှၤဂီၢ်မုၢ်တဂၤဒီးကိးဂၤဒဲး လၢသုးဘူးသးဆူကစၢ်အခီၣ်ထံးမဲာ်ညါ, ဒီးတၢ်လၢအလိၣ်သ့ၣ်တဖၣ်ခဲလၢာ် ကစၢ်ကဆိၣ်ဂ့ၤ, ဒီးကစၢ်ကတဲာ်ကတီၤဒုးလၢထီၣ်ပှဲၤထီၣ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ကတိၤတၢ်ဒီးပှၤကိးဂၤဒဲး ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီ လၢကသီၣ်ထီၣ် တဖျၢၣ်လၢ်လၢ် တဘီလၢ်လၢ်စ့ၢ်ကီးန့ၣ်တက့ၢ်. ဒုးနၢ်ပၢၢ်ပှၤနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်ကိးထံၣ်ဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, အိၣ်ဒီးပှၤ, ဒီးပၢဒီးပၢၤက့ၤပှၤတက့ၢ်. ပျၢ်သးကညီၤ တြူာ်ကွံာ်ညိကွံာ်ပတၢ်တလၢပှဲၤတၢ်အံၤစံးဘၣ်စၢ်, ထဲလၢခရံာ်အမံၤအဃိဃ့ဒီးစံးဘျုးနၤ, ကွဲမုာ်နၤ, ဟ့ၣ်လီၤအးလီၤတၢ်ခဲလၢာ်နစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပကသးဝံၣ်စံးထီၣ်ပတြၢၤသးကစၢ်ယွၤ လၢထါသးဝံၣ်တယုၢ်လီၤ. တနံၤညါအံၤန့ၣ် ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီနီၣ်ဂံၢ် 74, ထါအသီနီၣ်ဂံၢ် 74, ယ့ၣ်ၡူးကဲပဒိပတဲာ်, ယ့ၣ်ၡူးကဲပဒိပတဲာ်, ထါအသီနီၣ်ဂံၢ် 74, အိၣ်ဝဲဒၣ်ခဲလၢာ်လွံၢ်ဆၢလီၤ. မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဖဲလၢယ့ၣ်ၡူးဆူပှၤတမှံၤ ဟးဝ့ၤဝီၤတၢ်လၢဟီၣ်ခိၣ်အံၤ, ဖဲဒၣ်အလဲၤတပူၤ လၢ်လၢ်တၢ်နး တၢ်ပီဟးမုၢ်ဟးမး မဲာ်ဘျီရံတၢ် အသးကလီ လၢတၢ်ခံးကျါ ထံတၢ်ကကပီၤ ပှၤနၤတအၢနၢ်ဟူ ထီၣ်တၢ်ပှၤခါ လီၤတူာ်သးဝံၣ်ထီၣ်ယွၤ ပှၤကီၢ်ဂဲၤဆံးကူကူ သဂၢၢ်တၢ်ဒိ ကစၢ်ယ့ၣ်ၡူး တၢ်သွၣ်ခိၣ်ယိာ်အိၣ်ထီၣ် အသးပှၤလံ တၢ်အိၣ်ဆူၣ်မး ဒ်န့ၣ်အသိး ပဝဲဒၣ်အံၤ ဒ်ယ့ၣ်ၡူးကဲပဒိၣ်န့ၣ်လံ. ဖဲလၢပလဲၤဖဲလၢ ပအိၣ်ကြၢးမၤ ပှၤလၢတၢ်ဘျုးတၢ်ဖှိၣ် တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပပုၢ်ဒ့မုၣ်လၢအဆှၢပှၤလၢတၢ်ဒ့, ဒီးယွၤအပှၤမုၣ်ကိးဂၤဒဲး လၢ သးဝံၣ်စံးထီၣ်ပတြၢၤကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပကဖးဒိကနၣ်သကိးကစၢ်အကလုၢ်ကထါတၢ်မ့ၢ်တၢ်တီ ထဲတတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ဝံယၡါယၤအဆၢဒိၣ် 53 အဆၢဖိ 7 န့ၣ်လီၤ. ဝံယၡါယၤ အဆၢဒိၣ် 53 အဆၢဖိ 7 န့ၣ်လီၤ. ဘၣ်တၢ်မၤအၢမၤသီအီၤ, ဘၣ်ဆၣ်ဒီးဆီၣ်လီၤအသး, ဒီးတအဲၣ်ထီၣ်ဘၣ်အထးခိၣ်ဘၣ်. ဒ်သိဖိလၢပှၤမိၢ်မၤသံအီၤအသိး, ဒ်သိလၢအအိၣ်ဘှီၣ်ကလာ် လၢပှၤတံၢ်အဆူၣ်အမဲာ်ညါအသိးန့ၣ်, တအဲၣ်ထီၣ်ဘၣ်အထးခိၣ်ဘၣ်. တနံၤညါအံၤ ပှၤလၢက့ၤခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် သရၣ်မုၣ်မူၡံအါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢသရၣ်မုၣ်စုပူၤ, က့ၤခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးလီၤဆီဒၣ်တၢ်ယနီၢ်ကစၢ်ဒၣ်အံၤ, ယဟဲက့ၤလၢတၢ်ဘါသရိာ်ပူၤအခဲအံၤဘျီဒုး ယမၤယသးတမျိုးတပါ, တၢ်မၤသး ပြောင်းလဲ ဘၣ်ယၤ, ယဟဲနုာ်လီၤအန့ၣ်ကၠိကရၢၢ်ပူၤဘၣ် ယတဲအီၤ, ကၠိကရၢၢ်အိၣ် မ်လၢ ထိုင်ခုံ ပူၤတၢ်ဖိပှၤမၤဂ့ၤဒီး ဒီး ယဆိကမိၣ်အီၤ ယတဟဲယံာ်လံနီၤ, ယတဟဲယံာ်လံအဃိသတး တၢ် ပြောင်းလဲ ဒီး ယတသ့ၣ်ညါ, အဟဲထီၣ်တုၤလၢစ့ၣ်ဖီခိၣ်အီၤ, တၢ်လၢ platform ခိၣ်ခဲလၢာ်ခဲဆ့ကဲထီၣ်က့ၤလၢ အလွဲၢ်တခါအံၤနာ်က့ ယတသ့ၣ်ညါညါ, ယဘါဒုးဘါမၢ် လၢ line ဖီခိၣ်ဘၣ်ဆၣ် ယတပာ်သူၣ်ပာ်သးဘၣ်မ့ၢ်နီၤ, ဘၣ်ဆၣ်တၢ်ခဲလၢာ်ခဲဆ့န့ၣ် ယနာ်လၢ ကစၢ်ယွၤဟ့ၣ်ပဝဲကိးဂၤဒဲးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါအဃိသတးဒီးလၢမုၢ်နၤ ပမံၤ ဒီးခဲအံၤစ့ၢ်ကီး ပဖုသံနီၣ်ဘၣ်က့ၤလၢမုၢ်ဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပစံးဘျုးကစၢ်ယွၤန့ၣ်လီၤ. ဒီးလီၤဆီဒၣ်တၢ်လၢနွံစီဆှံဘၣ်နီၤ, ဒ်ပလဲၤတ့ၢ်လံလၢအသီ 40 တၢ်ဘူၣ်တၢ်ဘါ, ဒီးယဲဒုး ယမ့ၢ်တဲလီၤတီတီန့ၣ် အသီ 40 တၢ်ဘူၣ်တၢ်ဘါန့ၣ် ယဘါလၢ phone ပူၤန့ၣ် ထီၣ်ဘးတဘျီဘျီတထီၣ်ဘး အါဒၣ်တက့ၢ်ဒုးတထီၣ်ဘးစ့ၢ်ကီးဘၣ်, မ့ၢ်စ့ၢ်ကီးတၢ်လီၤတူာ်လီၤကာ်တခါ, ဘၣ်ဆၣ် ဖဲလၢသရၣ်သ့ၣ်ဟ့ၣ်လီၤလံာ်က့န့ၣ် တၢ်မိၣ်သးလီမၢ်ယသးလံာ်က့တခါန့ၣ် လၢယအဲၣ်ဒိးဒိးစဲး နာ်က့ယကွဲးက့ၤအီၤန့ၣ် ယကွဲးတဘၣ်ခဲလၢာ်အီၤဘၣ်. ဘၣ်မနုၤတနီၤနီၤတဟါဟါန့ၣ် ယဘါယွၤတတုၤဘၣ် တချုးဘၣ် ကဲထီၣ်ဒ်န့ၣ်ဘၣ်နီၤ. အဃိသတး ဘၣ်ဆၣ်သနာ်က့ဒီး ဖဲလၢအသီ 40 တီၢ်ပူၤ ပထံၣ်ဘၣ်လၢ ပခိၣ်ပနၢ်ပသရၣ်သမါသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤ သိၣ်လိနဲၣ်လိပှၤတၢ်ခဲလၢာ်ခဲဆ့န့ၣ် ကဲထီၣ်က့ၤသးအတၢ်ဂံၢ်တၢ်ဘါ, ဒီးအခဲအံၤန့ၣ် ပနုာ်လီၤက့ၤလၢနွံစီဆှံဒီး အခဲအံၤတုၤလၢသၢသီတသီဘၣ်နီၤ. အဃိသတးအံၤဒီး ပစံးဘျုးကစၢ်ယွၤဒိၣ်မးစ့ၢ်ကီးန့ၣ်လီၤ. ဒီးမဟါတနံၤ လၢတၢ်တပာ်သူၣ်ပာ်သးအပူၤ ပှၤကိးဂၤဒဲး ပှၤလၢအကွၢ်ဝဲဒၣ် phone န့ၣ် ကထံၣ်ဝဲနီၤ တၢ်ကစီၣ်လၢ ဟံၣ်ဖိဃီဖိတဒူၣ် အဝဲသ့ၣ် အီ ပကတဲလဲၣ် မၤသံလီၤအသးဘၣ်နီၤ, အီဝဲဒၣ်ကသံၣ်ဒီး မၤသံလီၤအသးခီဖျိလၢ မၤအီဝဲလၢမ့ၢ်အကျါမ့ၢ်နီၤ, အီဝဲလၢမ့ၢ်အကျါ. ဒီးဖဲန့ၣ်ယထံၣ်တၢ်ကစီၣ်တခါဘၣ် ယသးတဖျၢၣ် ယသးဟးဂီၤတဘျီဃီလီၤ. ယသးဟးဂီၤတဘျီဃီဒီး ယပံးကွံာ် phone ဒီး ယတၢ်ဆိကမိၣ်န့ၣ် ဒိၣ်ဘၢထီၣ်ယၤတဘျီဃီလၢ အခဲအံၤန့ၣ် ပှၤကိးဂၤဒဲးဘၣ်နီၤ, ပှၤကိးဂၤဒဲးန့ၣ်အိၣ်လၢ အတၢ်ကိၢ်တၢ်ဂီၤဘၣ်. တၢ်ကိၢ်တၢ်ဂီၤမးန့ၣ် အကထၢတဖၣ်အကထၢ, တၢ်ကိၢ်တၢ်ဂီၤလၢ တၢ်သံကွၢ်အိၣ် တၢ်စံးဆၢတအိၣ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အါမး, ဒီးပဝဲပှၤကညီပတၢ်ဂံၢ်စၢ်ဘါစၢ်တခါန့ၣ် တုၤမ့ၢ်တၢ်ကိၢ်တၢ်ဂီၤဒိၣ်ဘၢပှၤန့ၣ် ပသးအခီၣ်ရှ့ၣ်န့ၣ် အဝဲလီၤတဘျီဃီလီၤ. နနီၢ်ကစၢ်နာ်က့ နလီၤလီၤ နသးနာ်က့န့ၣ် လီၤကွံာ်တဘျီဃီဘၣ်နီၤ. ဖဲန့ၣ်အဆၢကတီၢ်တၢ်ဆိကမိၣ်န့ၣ် အါဒီးနီၤ ယဆိကမိၣ်ဒၣ် ပတၢ်အိၣ်တၢ်ဆိး ပထံပကီၢ်ဘၣ်မနုၤဃိလၢ ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်သိးအံၤလဲၣ်. ကစၢ်ယွၤဧၢ, ပဘါထုကဖၣ်တ့ၢ်လံလၢနအိၣ် လၢနံၣ်သ့ၣ်တဖၣ်အဖီခိၣ်လံ, ဘၣ်မနုၤဃိလၢတၢ်စံးဆၢ ပတဒိးန့ၢ်ဘၣ်ဒ်လဲၣ်. တၢ်သံကွၢ်န့ၣ်အိၣ်အါမး, ဒီးပဝဲအါဒၣ်တက့ၢ်ဘၣ်နီၤ, ပမ့ၢ်သံကွၢ်တၢ်န့ၣ် ပအဲၣ်ဒိးလၢပှၤကစံးဆၢက့ၤပှၤဘၣ်. အဘူးကတၢၢ်ဒ်သိးပဝဲနီၢ်ဒီမါဝၤကဒဲကဒဲစိၤ ပမ့ၢ်သံကွၢ်လိာ်ပသးတၢ်န့ၣ် ပအဲၣ်ဒိးလၢပှၤက့ၤတဲဆၢပှၤ ပှၤက့ၤစံးဆၢပှၤဘၣ်နီၤ. ဘၣ်ဆၣ် ဝဲပတၢ်အိၣ်သးအါဒၣ်တက့ၢ်, ယၤယတၢ်ဂံၢ်စၢ်ဘါစၢ်လီၤဘၣ်နီၤ. ဒ်သိးလၢတဘျီဘျီတၢ်တဘၣ်လိာ်ဘၣ်စးမ့ၢ်အိၣ်ဘၣ်ဖုးတခါခါဘၣ်, ပကတိၤ, နဲနကတိၤတဘီ ယကတိၤတဘီလံ. ဘၣ်ဆၣ်ဖဲန့ၣ်န့ၣ် ယမ့ၢ်သံကွၢ်သရၣ်ဟံၣ်သၣ်န့ၣ် အဝဲတက့ၤတဲဆၢက့ၤယၤတၢ်လၢၤဘၣ်. အဝဲမ့ၢ်တက့ၤတဲဆၢက့ၤယၤတၢ်လၢၤ ယဲယသးဖှဲးထီၣ်လံနီၤ. ယသးန့ၣ် ဆူၣ်ထီၣ်လံ လၢတၢ်သးဒိၣ်သးထီၣ်အဖီခိၣ်ဘၣ်နီၤ. ဖဲန့ၣ်န့ၣ် ယတဲလၢနတပာ်ကဲယၤဟီဧါ, ယသံကွၢ်နၤတၢ်န့ၣ် နတက့ၤစံးဆၢယၤဘၣ်န့ၣ် ဘၣ်မနုၤလဲၣ်. ဒ်န့ၣ်စ့ၢ်မးဘၣ်နီၤ တၢ်အိၣ်သးဒ်န့ၣ်. ဘၣ်ဆၣ် လၢခံဖဲလၢ တၢ်ခဲလၢာ်ခုၣ်လီၤကဘၣ်လီၤအဆၢကတီၢ် ယမ့ၢ်က့ၤသံကွၢ်, ဘၣ်မနုၤဃိလၢ ဖဲလၢယသံကွၢ်နၤတၢ်န့ၣ် နတတဲယၤန့ၣ်တဲ, နသးထီၣ်န့ၣ် သးမ့ၢ်တဲနၤနာ်က့န့ၣ် တမ့ၢ်ကနုာ်လီၤလၢနနၢ်ပူၤဘၣ်ဘၣ်နီၤ, တမ့ၢ်ကနုာ်လီၤလၢနတၢ်ဆိကမိၣ်အပူၤဘၣ်. အဃိသတးဒီး သးပံးဃာ်သးထးခိၣ်ဒီးသးအိၣ်လီၤဒ်န့ၣ်ဘၣ်. စီၤအဝဲအိၣ်ဝဲဒ်န့ၣ်စိၤ ယထီၣ်တသ့ ယလီၤတသ့လၢၤဘၣ်စိၤဒီး တၢ်ခဲလၢာ်ဘၣ်ခုၣ်လီၤကဘၣ်လီၤကွံာ်ဘၣ်နီၤ. အ့ၣ်တၢ်အိၣ်သးလၢ ပဝဲပှၤကူပှၤကညီပဘၣ်လဲၤခီဖျိအပတီၢ်ဘၣ်. တၢ်လၢယအဲၣ်ဒိးတဲန့ၣ် ပှၤကိးဂၤဒဲးန့ၣ် အခဲအံၤန့ၣ်အိၣ်ဒီးအတၢ်ကိၢ်တၢ်ဂီၤ, တၢ်ကိၢ်တၢ်ဂီၤမးန့ၣ်အိၣ်အကထၢတဖၣ်အကထၢ, ဒီးတကးဘၣ်လၢတၢ်ဝဲန့ၣ်အဖီခိၣ်န့ၣ် ပတၢ်ဆိကမိၣ်န့ၣ် အါထီၣ်, တၢ်ဆိကမိၣ်တဘျီဘျီန့ၣ် ပဆိကမိၣ်တၢ်ဒုးဒၣ်လဲာ်လၢ overthinking မ့ၢ်နီၤ. တၢ်ဆိကမိၣ်အါတလၢကွံာ်, အါတလၢကွံာ်အခၢးဘျီန့ၣ် ပဆိကမိၣ်တၢ်န့ၣ် မ့ၢ်ဧါတမ့ၢ်ဧါ ပတသ့ၣ်ညါဘၣ်, ဆိကမိၣ်ဆိကမိၣ်ဒ်န့ၣ်ဘျီန့ၣ် ကဲထီၣ်က့ၤတၢ်ကိၢ်တၢ်ဂီၤလၢပဂီၢ်, ဒီးတကးဘၣ်တၢ်သံကွၢ်သ့ၣ်တဖၣ်အါဒိၣ်မးလၢတၢ်လဲၤခီဖျိသ့ၣ်တဖၣ်အဖီခိၣ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ယနီၢ်ကစၢ်ဒၣ်ယဲ ယဖးလံာ်စီဆှံဒီး ယဟံးန့ၢ်က့ၤဒၣ်သးအတၢ်ဂံၢ်တၢ်ဘါ, ပဘၣ်မူဒၣ်လၢကစၢ်ယွၤအကလုၢ်ကထါလီၤန့ၣ်, ပမ့ၢ်တမူလၢကစၢ်ယွၤအကလုၢ်ကထါဒုဒီး ပလဲၤခီဖျိမုၢ်နံၤသ့ၣ်တဖၣ် ပလဲၤတန့ၢ်နီတဂၤဘၣ်. အဃိသတးန့ၣ်ဒီး ဖဲန့ၣ်န့ၣ် ယထံၣ်က့ၤဝဲဒၣ်တၢ်ဂ့ၢ် ဒီးယသးအိၣ်ဟ့ၣ်ဂံၢ်ဘါစ့ၢ်ကီးမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ် ခီဖျိလၢလံာ်မးသဲ 15 အဆၢဖိ 22 ဖဲန့ၣ်မ့ၢ်နီၤ. အဝဲန့ၣ်မ့ၢ်တၢ်ဂ့ၢ်တခါလၢ ပဝဲကိးဂၤဒဲး ပသ့ၣ်ညါတ့ၢ်, ပမၤလိတ့ၢ်, ဒီးပနၢ်ဟူတ့ၢ်အါဘျီလီၤ. ဘၣ်ဆၣ်တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢတၢ်ဂ့ၢ်ဖိဝဲန့ၣ်မ့ၢ်နီၤ. ဖဲန့ၣ်န့ၣ် ပကထံၣ်ဘၣ်လၢပှၤကနၤဧၣ်မုၣ်ဖိတဂၤ, ပှၤကနၤဧၣ်ပိာ်မုၣ်တဂၤန့ၣ် အဝဲဟဲလၢကစၢ်ခရံာ်အအိၣ်, ဒီးကိးထီၣ်ဝဲဒၣ်, စံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤ, ဒီးဘၣ်တၢ်နးမးလီၤ. ဘၣ်ဆၣ်လံာ်စီဆှံလၢအလီၢ်ခံပူၤန့ၣ် ပိာ်ထွဲထီၣ်အသးခံတဲဝဲဒၣ်, ဒီးအဝဲဒၣ်တကတိၤဆၢဘၣ်အီၤနီတမံၤဘၣ်. လံာ်စီဆှံဖိလၢပာ်ဖျါထီၣ်, ဒီးအဝဲဒၣ်တကတိၤဆၢဘၣ်အီၤနီတမံၤဘၣ်. ဖဲန့ၣ်န့ၣ် ပကထံၣ်ဘၣ်လၢ တၢ်အိၣ်သးဝဲန့ၣ် လံာ်စီဆှံဝဲန့ၣ် အတၢ်ပာ်ဖျါအဖီခိၣ်န့ၣ် ပိာ်မုၣ်မိၢ်တဂၤအံၤ လၢအတၢ်ဟဲလၢကစၢ်ခရံာ်အအိၣ်, လၢကစၢ်ခရံာ်ကမၤဘျါအဖိမုၣ် လၢတၢ်ကွၢ်ဆၢၣ်မဲာ်လၢအတၢ်ကိၢ်တၢ်ဂီၤဝဲအံၤအပူၤ, ဘၣ်ဆၣ်ကစၢ်ခရံာ် တအဲၣ်ထီၣ်အထးခိၣ်ဘၣ်. လံာ်စီဆှံပာ်ဖျါ တကတိၤဆၢအီၤတၢ်နီတမံၤဘၣ်. ဖဲန့ၣ်န့ၣ် ပမ့ၢ်အိၣ်ကွၢ်လၢပိာ်မုၣ်တဂၤအံၤအလီၢ်, ပသးလီပှၤတဂၤအတၢ်မၤစၢၤ, ပသးလီပှၤတဂၤအံၤအတၢ်စံးဆၢ အတၢ်ကတိၤတၢ်ဒီးပှၤ, မ့ၢ်တကတိၤတၢ်ဒီးပှၤ မ့ၢ်တတဲဆၢပှၤန့ၣ်, ဘၣ်သ့ၣ်သ့ၣ် ပကဒိသူၣ်ဒိသးလၢပှၤတဂၤအံၤမ့ၢ်တပာ်ကဲယၤဟီဧါ, ဘၣ်မနုၤဃိလၢဘၣ်မၤယၤဒ်အံၤ, ဒ်အံၤစါမံၤလဲၣ်ပေါ့နော်, တဘျီဘျီန့ၣ် တၢ်ဆိကမိၣ်သ့ၣ်တဖၣ်လၢအဒ်န့ၣ်န့ၣ် ကအိၣ်ဝဲဒၣ်. ဘၣ်ဆၣ်န့ၣ် ပကထံၣ်ဘၣ်လၢဖဲန့ၣ် လံာ်စီဆှံပိာ်ထွဲထီၣ်အသးခံလၢ 23 န့ၣ်, အပျဲၢ်အဘီၣ်သ့ၣ်တဖၣ်ဟဲလၢကစၢ်ခရံာ်အအိၣ်ဒီးဃ့ကညးဝဲဒၣ်ကစၢ်ခရံာ်, ဒီးတဲဘၣ်အီၤ, ကစၢ်ဧၢ, တဲက့ၤပိာ်မုၣ်တခါအံၤလၢတၢ်တမံၤမံၤအီၤမၢ်. အဝဲဟဲတဲနၤခဲအံၤခဲအံၤ နဲနတတဲဆၢတၢ်နီတမံၤဘၣ်, တဲဆၢက့ၤဒံးအီၤမၢ်. ဖဲန့ၣ်န့ၣ် လၢပှၤလၢအိၣ်လၢတၢ်ဘၢၣ်စၢၤန့ၣ် ဒ်အမ့ၢ်ဝဲဒၣ်ပျဲၢ်ဘီၣ်သ့ၣ်တဖၣ်ပေါ့နော်, ကစၢ်ခရံာ်အပျဲၢ်ဘီၣ်သ့ၣ်တဖၣ် အဝဲသ့ၣ်တဲက့ၤကစၢ်ခရံာ်. ဖဲန့ၣ်အဆၢကတီၢ်န့ၣ် ကစၢ်ခရံာ်န့ၣ် အဝဲတဲလီၤတၢ်ကတိၤတခါလီၤ. တဲလီၤဝဲဒၣ်တၢ်ကတိၤလၢ ယဟဲမၢ်နီၤ, ယဟဲထီၣ်လၢတၢ်လီၢ်ဖဲအံၤန့ၣ် ယဟဲဒၣ်လၢသိလၢအဟါမၢ် လၢအမ့ၢ်ပှၤအံၣ်စရ့လးအပှၤဟံၣ်ဖိလီၤ. လၢနဂီၢ်တပာ်ဘၣ်ပေါ့, ပမ့ၢ်တဲန့ၣ် လၢနဂီၢ်တပာ်ဘၣ်, ယဟဲလၢတၢ်လီၢ်ဖဲအံၤန့ၣ် တမ့ၢ်နဂီၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပိာ်မုၣ်တဂၤန့ၣ် ကစၢ်ခရံာ် အတၢ်ကတိၤဝဲန့ၣ်အလီၢ်ခံန့ၣ် အဝဲတဲထီၣ်က့ၤဝဲမ့ၢ်ဝဲ, မ့ၢ်ဝဲဘၣ်ဝဲ, ဒီးလၢခံကစၢ်ခရံာ်တဲကဒါက့ၤအီၤဒံး ပသ့ၣ်ညါကိးဂၤဒဲးလီၤ. တၢ်လၢဖိအလီၢ်ဒုဒီး တကြၢးလၢယဟ့ၣ်လၢပှၤဂၤဘၣ်ပေါ့နော်, တကြၢးလၢယဟ့ၣ်ကွံာ်ပှၤဂၤဘၣ်, တကြၢးလၢယဟ့ၣ်အီၣ်ပှၤဂၤဘၣ်. တၢ်ကတိၤဖိလၢကစၢ်ခရံာ်သူဝဲန့ၣ် ကသူဝဲလၢပညၣ်ဒါပာ်ပာ်ဖိလီၤပေါ့နော်. ဘၣ်ဆၣ်သနာ်က့န့ၣ်ဒီး ပိာ်မုၣ်တဂၤအံၤလၢတၢ်ဆီၣ်လီၤအသးအပူၤဒီး အဝဲဒုဒီး သ့ၣ်ညါလီၤအသး, ထံၣ်လီၤအသး, အဃိသတးန့ၣ်ဒီး ကစၢ်ခရံာ်မ့ၢ်သူတၢ်ကတိၤလၢ တၢ်ကတိၤလၢအအၢမ့ၢ်နီၤ, အနးကတၢၢ်ဘၣ်ဆၣ်သနာ်က့န့ၣ်ဒီး ပိာ်မုၣ်တဂၤအံၤ အတၢ်နာ်, အတၢ် ပကတဲလဲၣ် အတၢ်ဘျုးလီၤအသးလၢကစၢ်ခရံာ်အပူၤဒီး မ့ၢ်တၢ်လၢအယိာ်ဝဲအဒိၣ်မးပေါ့နော်. အဃိသတးန့ၣ်ဒီး တၢ်လၢပထံၣ်က့ၤဒီးတၢ်လၢကဲထီၣ်က့ၤသးအတၢ်ဂံၢ်တၢ်ဘါတမံၤန့ၣ် တဘျီတဘျီန့ၣ် ပတၢ်ကိၢ်တၢ်ဂီၤသ့ၣ်တဖၣ်ဒိၣ်အါမး, ဒိၣ်တုၤဒၣ်လဲာ်လၢ တၢ်သံကွၢ်အဖီခိၣ်န့ၣ် တၢ်စံးဆၢတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ဖဲအံၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဟ့ၣ်က့ၤပှၤတၢ်ဂံၢ်တၢ်ဘါလၢ ကစၢ်ခရံာ်မ့ၢ်တအဲၣ်ထီၣ်အထးခိၣ် မ့ၢ်တကတိၤတၢ် မ့ၢ်အိၣ်ဘှီၣ်ဘၣ်ဆၣ်သနာ်က့န့ၣ် ပိာ်မုၣ်တဂၤအံၤန့ၣ် လၢတၢ်သးစွံကတုၤအပူၤ အဝဲဃ့တၢ်မၤစၢၤလၢကစၢ်အအိၣ်, ဒီးတၢ်လၢအပိာ်ထွဲထီၣ်အခံန့ၣ် ကစၢ်ခရံာ်ထံၣ်ဘၣ်ဝဲဒၣ် အဝဲအတၢ်နာ် လၢ ကစၢ်ခရံာ်အိၣ်ဘီၣ်အဆၢကတီၢ်, ကစၢ်ခရံာ်တကတိၤတၢ်လၢအီၤအဆၢကတီၢ်, ကစၢ်ခရံာ်တတဲဆၢတၢ်လၢအီၤအဆၢကတီၢ်ဒၣ်လဲာ်န့ၣ် အဝဲအတၢ်စူၢ်တၢ်နာ်န့ၣ် ပိာ်ထွဲထီၣ်အသးအခံအဆၢကတီၢ်န့ၣ် ပကထံၣ်ဘၣ်က့ၤလၢ ကစၢ်ခရံာ်ဒၣ်လဲာ်န့ၣ် လၢခံန့ၣ် မၤဘျါက့ၤဝဲဒၣ် အဖိမုၣ်တဂၤအံၤလၢ ခီဖျိလၢအဝဲအတၢ်နာ်ဒိၣ်ဝဲယိာ်ဝဲအဃိသတးစ့ၢ်ကီးန့ၣ်လီၤ. အဃိသတးပဝဲနာ်က့န့ၣ် ကြၢးလၢပဆိကမိၣ်လီၤက့ၤပသးမ့ၢ်နီၤ, ပတၢ်ကိၢ်တၢ်ဂီၤကအါဒၣ်ဝဲထဲလဲၣ်ထဲလဲၣ် လၢတၢ်အံၤအဖီခိၣ် ပဘါထုကဖၣ်တ့ၢ်လံ တၢ်လၢပထံပကီၢ်အံၤအဖီခိၣ်ယံာ်တ့ၢ်လံ, ဘၣ်ဆၣ်ပတဒိးန့ၢ်ဘၣ်ဒံးတၢ်စံးဆၢန့ၣ် ဘၣ်သ့ၣ်သ့ၣ်မ့ၢ်ပတၢ်နာ်အီၤန့ၣ် တထီၣ်ဘးဒံးအဃိဧါ, တၢ်လၢပကြၢးဆိကမိၣ်က့ၤတခါမ့ၢ်နီၤ, တမ့ၢ်လၢယဲနာ်က့ယဆိကမိၣ် ဒီးယဟ့ၣ်ဂံၢ်ဟ့ၣ်ဘါလီၤယသးအသိးန့ၣ် ပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ပဘၣ်ဆိကမိၣ်လီၤက့ၤပသးမ့ၢ်နီၤ. လၢတၢ်ကိၢ်တၢ်ဂီၤအဖီခိၣ် ပကကလၤ ပကဘဲဘီ ပကသီၣ်ဝံသဲကလၤထဲ ပကအိၣ်ဘီၣ်ဒီးပကထံၣ်လီၤက့ၤပသး ပကဆန်းစစ်လီၤက့ၤပသးလၢ ယတၢ်နာ်လၢကစၢ်ယွၤအဖီခိၣ်အီၤန့ၣ် ထီၣ်ဘးကစီဒီဧါ, ပတၢ်နာ်မ့ၢ်ထီၣ်ဘးမးဒီး ကစၢ်ယွၤနာ်က့ဒီးကမၤတၢ်လၢပဂီၢ်န့ၣ် အဝဲအံၤမ့ၢ်တၢ်တခါလၢပဟ့ၣ်ဂံၢ်ဟ့ၣ်ဘါလိာ်သကိးပသးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤ လၢပဝဲကိးဂၤဒဲးပသ့ၣ်ညါစ့ၢ်ကီးန့ၣ်လီၤ. လၢလံာ်ယိၤဟၣ်အဆၢဒိၣ် 8 အပိာ်မုၣ်လၢအဲၣ်ဘၢဝၤတဂၤအဂ့ၢ်, ဖဲန့ၣ်န့ၣ် တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးဆိကမိၣ်အါထီၣ်တစဲးတခီန့ၣ် ဒ်အံၤ, ပဝဲန့ၣ်တဘျီတဘျီန့ၣ် အါဒၣ်တက့ၢ်ဘၣ်နီၤ, အခဲ လၢညါခီ လၢညါခီတၢ်မၤအသးဒီးယၤဘၣ်, ကဘီယူၤမ့ၢ်ဟဲယူၤဒီးန့ၣ်မး ယသးန့ၣ် ယဆၢတဘျီဃီ ကဘီယူၤတခါကလီၤတဲာ်ဒီး ပှၤကသံဒၣ်ဝဲခဲလၢာ်ခဲဆ့, အ့ၣ်သးဒ်န့ၣ်စ့ၢ်မ့ၢ်န့ၣ် အအိၣ်လၢယပူၤ ဘၣ်ဆၣ် လၢခံဖဲလၢ ယဖးဝဲဒၣ်ကစၢ်ယွၤကလုၢ်ကထါဒီးသရၣ်သမါသ့ၣ်တဖၣ်အတၢ်သိၣ်လိပှၤ တၢ်ဟ့ၣ်ခီဟ့ၣ်နီၤပှၤအဆၢကတီၢ်န့ၣ်, တၢ်လၢဖဲအံၤပထံၣ်ဘၣ်လၢ လံာ်ယိၤဟၣ်အဆၢဒိၣ် 8 အပူၤနာ်က့ မ့ၢ်တၢ်တခါလၢအကတိၤက့ၤတၢ်ဒီးပှၤ, လံာ်ယိၤဟၣ်အဆၢဒိၣ် 8 ဝဲအံၤအတၢ်ဂ့ၢ်ခိၣ်သ့ၣ်အီၤန့ၣ် မ့ၢ်ဝဲဒၣ်ကစၢ်ခရံာ် မၤဃူမၤဖိးက့ၤတၢ်မ့ၢ်နီၤ, ဟဲစိာ်ဝဲဒၣ်တၢ်ဃူတၢ်ဖိးဒီးမၤဃူမၤဖိးက့ၤ ပှၤဂီၢ်မုၢ်ကိးဂၤဒဲး. ဘၣ်ဆၣ်တချုးလၢတၢ်ဃူတၢ်ဖိးအပတီၢ်ဝဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ ပှၤကွဲးလံာ်ပှၤဖၤရံၤၡဲသ့ၣ်တဖၣ်န့ၣ် အဝဲသ့ၣ်ဟဲလၢကစၢ်ခရံာ်အအိၣ် ဒီးပမ့ၢ်တဲတၢ်မ့ၢ်တၢ်တီန့ၣ် ပှၤဖၤရံၤၡဲသ့ၣ်တဖၣ်သံကွၢ်စီၤ ကစၢ်ခရံာ်န့ၣ် မ့ၢ်ဝဲတီဝဲဘၣ်ဝဲ. ပိာ်မုၣ်တဂၤအံၤခီဖျိလၢအဲၣ်ဘၢတၢ်လၢပှၤထံၣ်န့ၢ်အီၤ အအဲၣ်လၢအဘၢတၢ်အဆၢကတီၢ်အဃိသတးန့ၣ်ဒီး ဒ်တၢ်သိၣ်တၢ်သီအသိး ဒ်စီၤမိၤၡ့အတၢ်သိၣ်တၢ်သီအသိးဒုဒီး ကဘၣ်လဲၤခီဖျိတၢ်ဒ်အံၤလီၤ. ပမ့ၢ်ကွၢ်လၢ ဥပဒေ မ့ၢ်နီၤ ဥပဒေ တၢ်အိၣ်တၢ်သး တၢ်အိၣ်သးဒ်အဃိသတးဒုဒီး အဝဲကဘၣ်လဲၤခီဖျိတၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲန့ၣ်ပကထံၣ်ဘၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲမ့ၢ်နီၤ ကစၢ်ခရံာ်အနီၢ်ကစၢ်ဒၣ်ဝဲ ဖဲလၢ သ့ၣ်ညါဝဲလၢပှၤဖၤရံၤၡဲသ့ၣ်တဖၣ်ဟဲလၢအအိၣ်န့ၣ် အတၢ်ကူၣ်အိၣ်လီၤ. အတၢ်သံကွၢ်အဖီခိၣ်စ့ၢ်ကီးန့ၣ် အတၢ်ကူၣ်အိၣ်လီၤ. တဘျီဘျီန့ၣ် တၢ်မၤအသးဒီးပှၤဒ်န့ၣ်စ့ၢ်မ့ၢ်မ့ၢ်နီၤ ခဲအံၤနာ်က့န့ၣ် ပှၤဖၤရံၤၡဲသ့ၣ်တဖၣ်သံကွၢ်ဝဲဒၣ်ကစၢ်ခရံာ်အဆၢကတီၢ်န့ၣ် ကစၢ်ခရံာ်န့ၣ် တတဲတၢ်ဘၣ်. အိၣ်ဘီၣ်ဒံးလီၤ. တကတိၤထီၣ်ဖျဲးဒံးတၢ်ဘၣ်. ဘၣ်ဆၣ်ပှၤဖၤရံၤၡဲသ့ၣ်တဖၣ် တသ့ၣ်ညါလီၤအသးဘၣ်. ဖဲန့ၣ်န့ၣ် တၢ်လၢကစၢ်ယ့ၣ်ၡူးခရံာ်က့ၤတဲတဘျီဃီန့ၣ် ပှၤလၢတမၤကမၣ်ဘူးတၢ်နီတဘျီဒုဒီး ကွံာ်လီၤန့ၣ်. အခဲနမ့ၢ်တဲလၢကွံာ်ဒုဒီး ကစၢ်ခရံာ်မ့ၢ်တဲဘၣ်ဖုးလၢကွံာ်တက့ၢ်ဆိဒီး လၢတၢ်မဲာ်ညါလၢကစၢ်ခရံာ်မၤတ့ၢ်တၢ်သးခုကစီၣ်သ့ၣ်တဖၣ်န့ၣ် ပဘၣ်အဲၣ်ပှၤလၢပခိၣ်ပဃၢၤ ပဘၣ်အဲၣ်ပှၤဒ်ပအဲၣ်လီၤပသးဒၣ်ဝဲအသိး ပဘၣ်မၤစၢၤပှၤဂၤ ပဘၣ်အိၣ်ဒီးအသးဒ်လဲၣ် တၢ်သ့ၣ်တဖၣ်န့ၣ် သိၣ်လိတ့ၢ်ဃာ်ပှၤ. ပမ့ၢ်ကွၢ်က့ၤလၢစီၤမိၤၡ့တၢ်သိၣ်တၢ်သီဒီး ပှၤလၢမၤကမၣ်တၢ်ဒ်ဒီး ကဘၣ်လဲၤခီဖျိတၢ်ဒ်ဒီးအနီၢ်ကီၢ်လီၤ. စီၤကစၢ်ခရံာ်မ့ၢ်တဲလၢကွံာ်အီၤဒီးတသ့သ့ ကွံာ်အီၤဒီး တဘၣ်ကွံာ်တဂ့ၤအီၤဒီးတသ့သ့. အဃိသတးန့ၣ်ဒီး ကစၢ်ခရံာ် အဝဲသူဝဲဒၣ်တၢ်ကတိၤလၢတၢ်ကူၣ်ဘၣ်ကူၣ်သ့အပူၤ, ပှၤလၢအတၢ်ကမၣ်တအိၣ်ဘၣ်, ပှၤလၢတမၤကမၣ်ဘူးတၢ်ဘၣ်န့ၣ်ဒီး ကွံာ်. ဖဲန့ၣ်အဆၢကတီၢ်န့ၣ် နၤယၤပပှၤန့ၣ် ပသ့ၣ်ညါလီၤပသးဒၣ်ပကစၢ်လီၤန့ၣ် ပှၤအဂၤမ့ၢ်တသ့ၣ်ညါ, ပှၤလၢအဘူးကတၢၢ်ဒီးပှၤ ပဟံၣ်ဖိဃီဖိ, ပဖိပဝၤမ့ၢ်တသ့ၣ်ညါဒၣ်လဲာ်န့ၣ် ပနီၢ်ကစၢ်ပသ့ၣ်ညါလီၤပသးလီၤန့ၣ် ပမၤကမၣ်တၢ်ထဲလဲၣ် ပတၢ်ကမၣ်အိၣ်ထဲလဲၣ်. ဖဲန့ၣ်န့ၣ် ပှၤတဂၤမး တကွံာ်ပိာ်မုၣ်တဂၤအံၤလၢလၢၢ်ဘၣ်. အဝဲန့ၣ်တၢ်ဂ့ၢ်တခါအံၤန့ၣ် ပမၤလိတ့ၢ်အါဘျီ ပသ့ၣ်ညါတ့ၢ်အါဘျီ ပမၤအလိၣ်နာ်က့ဘၣ်. ဘၣ်ဆၣ်တၢ်လၢတဂီၤအံၤလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါခီန့ၣ် တဘျီတဘျီန့ၣ် ပဝဲပှၤကညီကဒဲကဒဲန့ၣ် ပအဲၣ်ဒိးဆၢမါလိာ်ပသး, ပအဲၣ်ဒိးစံၣ်ညီၣ်လိာ်သကိးပသး. ဘၣ်ဆၣ်သနာ်က့ဒီး နၤန့ၣ်နထီၣ်ဘး, ယၤနာ်က့ယထီၣ်ဘး, ပမ့ၢ်ကွၢ်လီၤပသးန့ၣ် ပတထီၣ်ဘးနီတဂၤဘၣ်. ပကစံၣ်ညီၣ်လိာ်သကိးပသးအဂီၢ်စ့ၢ်ကီးန့ၣ် တၢ်ခွဲးတၢ်ယာ်လၢပဂီၢ်တအိၣ်ဘၣ်. အဃိသတးန့ၣ် ကစၢ်ခရံာ်သူဝဲဒၣ်တၢ်ကတိၤဂ့ၤဂ့ၤဘၣ်ဘၣ်ဖိလီၤ. နမ့ၢ်တမၤကမၣ်တၢ် နတၢ်ကမၣ်မ့ၢ်တအိၣ်အဃိဒီးကွံာ်တက့ၢ်. စီၤပှၤအါဂၤထံၣ်လီၤက့ၤအသးအဆၢကတီၢ်ဒုဒီး ပှၤတဂၤမးတမၤက့ၤ တကွံာ်က့ၤလၢာ်လၢပိာ်မုၣ်တဂၤအံၤအိၣ်လၢၤဘၣ်န့ၣ် ပသ့ၣ်ညါဘၣ်က့ၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲနာ်က့ဒီး အခဲအံၤ ပမ့ၢ်တဲဒ်ဒီး ပဘၣ်ဖှီၣ်ဘၣ်ယာ် ပဘၣ်ကီဘၣ်ခဲ ပဘၣ်နးဘၣ်ဖှီၣ်လၢ ပထံပကီၢ်အတၢ်အိၣ်သးအဃိ တဘျီဘျီန့ၣ် ပအဲၣ်ဒိးစံၣ်ညီၣ်က့ၤတၢ်ပှၤနီၤ, ပအဲၣ်ဒိးတဲက့ၤလၢ မၤဒ်အံၤ ကသံဒၣ်ဝဲဒ်အံၤ ကလဲၤဒၣ်ဝဲဒ်အံၤ ကဟးဂီၤဒၣ်ဝဲဒ်အံၤ, ဘၣ်ဆၣ် ပကမၤဒ်န့ၣ်အဂီၢ် တၢ်ခွဲးတၢ်ယာ်တအိၣ်ဘၣ်နီၤ. တၢ်ခွဲးတၢ်ယာ်တၢ်ခဲလၢာ်ခဲဆ့န့ၣ် အိၣ်ဒၣ်လၢကစၢ်ယွၤအပူၤလၢလၢပှဲၤပှဲၤန့ၣ်လီၤ. အဃိသတးန့ၣ် တဘျီဘျီန့ၣ် ပဘၣ်ဆိကမိၣ် ပတၢ်ထုကဖၣ်လၢကစၢ်ယွၤအိၣ်တထီၣ်ဘး, ပတၢ်သံကွၢ်လၢကစၢ်ယွၤအိၣ် ကစၢ်ခရံာ်ကစၢ်ယွၤမ့ၢ်တစံးဆၢဒံးပှၤန့ၣ် ပကအိၣ်ဘှီၣ်တက့ၢ်. ပကအိၣ်ဘှီၣ်ဒီးပကဆန်းစစ်လီၤလီၤပသးလီၤ. ပကသံကွၢ်သံဒိးလီၤက့ၤလီၤပသးလီၤ. ယတၢ်နာ်လၢကစၢ်ယွၤအဖီခိၣ်တုၤထီၣ်ဘးကစီဒီဧါ. ယဲအီၤန့ၣ် ယထီၣ်ဘးလၢတၢ်အိၣ်မူသကဲးပဝး တၢ်လဲၤခီဖျိ ယတီယလိၤထဲလဲၣ် ယထီၣ်ဘးထဲလဲၣ်အီၤန့ၣ် အိၣ်ဝဲလၢပတၢ်အိၣ်မူပူၤကစီဒီဧါန့ၣ် အဝဲအံၤန့ၣ် ပဘၣ်သံကွၢ်လီၤက့ၤပသးစ့ၢ်ကီးန့ၣ်လီၤ. အဃိသတးဒီး ဖဲဒ်သိးဖဲမုၢ်ကၢၤပှၤပၢၤလီၢ်ဆ့ၣ်နီၤဖးဝဲဒၣ်လၢလံာ်ဝံယၡါယၤ 53 အဆၢဖိ 7 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ကစၢ်အနီၢ်ကစၢ်ဒၣ်ဝဲ အဝဲတအဲၣ်ထီၣ်အထးခိၣ်ဘၣ်. ပမ့ၢ်ကွၢ်န့ၣ် အဝဲအဲၣ်ထီၣ်အထးခိၣ်အလီၢ်အိၣ်လီၤ. ယကဘၣ်သံလၢပှၤဒီးအဂီၢ် လၢယဂီၢ် လၢပှၤသ့ၣ်တဖၣ်အံၤအဂီၢ်န့ၣ် ကြၢးဝဲဘၣ်ဝဲကစီဒီဧါ. ဘၣ်ဆၣ်သနာ်က့န့ၣ်ဒီး တနွံညါအံၤဒုဒီး ပသ့ၣ်ညါဘၣ်လၢပကစၢ်ခရံာ် အဝဲလၢပဝဲပှၤဟီၣ်ခိၣ်ဖိကိးဂၤဒဲးအဂီၢ်န့ၣ် အဝဲလၢသ့ၣ်ဖျၢၣ်ထူၣ်စုညါအလိၤန့ၣ် ကစိာ်ကွံာ်ဝဲဒၣ်ပတၢ်ဒဲးဘး ပတၢ်တလၢတပှဲၤသ့ၣ်တဖၣ်လၢအအိၣ်ဒီးပှၤ, ဒီးပကဒိးန့ၢ်ဘၣ်က့ၤ တၢ်အိၣ်မူအသီ တၢ်အိၣ်မူလၢအပှဲၤဒီးတၢ်အုၣ်က့ၤခီၣ်က့ၤလၢ ဟဲခီဖျိသးလၢကစၢ်ယွၤအအိၣ်အဂီၢ်န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲ အဝဲဟ့ၣ်လီၤ ကဟ့ၣ်လီၤအသးလီၤ. ဒ်ပသ့ၣ်ညါဒ်သိးမဟါတနွံန့ၣ် အဝဲနုာ်လီၤဝဲဒၣ်လၢဝ့ၢ်ယရူၤၡလ့ၣ်လၢခံကတၢၢ်, ဒီးတနွံညါအံၤ တၢ်လဲၤခီဖျိလၢအခးဒိၣ်မး အနးဒိၣ်မး အကီအခဲဒိၣ်မး လၢကစၢ်အဂီၢ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲလၢပှၤကမၤအီဒၣ်လဲာ်န့ၣ် အဝဲတအဲၣ်ထီၣ်အထးခိၣ်ဘၣ် အိၣ်ဘှီၣ်ဝဲဒၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပတၢ်ဂံၢ်စၢ်ဘါစၢ်အပူၤဒီး ကဘၣ်တူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး ပတၢ်ကိၢ်တၢ်ဂီၤ ပတၢ်သံကွၢ်သ့ၣ်တဖၣ် ပတၢ်ဆိကမိၣ်သ့ၣ်တဖၣ် မ်အသုတအါတဂ့ၤ. ထဲတမံၤန့ၣ် ပကသံကွၢ်လီၤက့ၤပသးဒၣ်လၢ ယတၢ်နာ်လၢကစၢ်ယွၤအဖီခိၣ် အိၣ်ထဲလဲၣ် ဂၢၢ်ကျၢၤထဲလဲၣ်, ဒီးခံမံၤတမံၤန့ၣ် ပဝဲပှၤကညီကဒဲကဒဲန့ၣ် ပစံၣ်ညီၣ်လိာ်ပသးတသ့ဘၣ်. ပှၤလၢကဘၣ်မၤတၢ်န့ၣ် ကဘၣ်မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ်ဒီး ပသ့ၣ်ညါကိးဂၤဒဲးလီၤ. လံာ်စီဆှံနာ်က့သိၣ်လိပှၤလီၤ. ဒ်နဖှံတၢ်အသိးဒုဒီး နကကူးဘၣ်လီၤ. အဝဲန့ၣ်န့ၣ် တမ့ၢ်လၢပဆၢဘၣ်. ကစၢ်ယွၤကကျဲၤဒၣ်တၢ် ကစၢ်ယွၤကမၤဒၣ်အတၢ်လီၤ. ပဝဲဒုဒီးပဘၣ်သူၣ်လီၤပသးဒၣ်လၢကစၢ်ယွၤအပူၤလၢတၢ်နာ် ဒီးသးလၢအမ့ၢ်အတီအပူၤန့ၣ်လီၤ. ပှၤဖၤရံၤၡဲသ့ၣ်တဖၣ်သံကွၢ်ကစၢ်ခရံာ်တၢ်သံကွၢ်ဘၣ်ဆၣ် အတၢ်သံကွၢ်မ့ၢ်ဘၣ်ဒၣ်က့ၤန့ၣ် အတၢ်ပာ်သးန့ၣ် တတီတလိၤဘၣ်အဃိသတးန့ၣ်ဒီး တၢ်သံကွၢ်လၢအဝဲသ့ၣ်သံကွၢ်က့ၤဝဲ ဒီးတၢ်စံးဆၢလၢအဒိးန့ၢ်ဘၣ်က့ၤဝဲန့ၣ် မ့ၢ်ဒၣ်တၢ်လၢအထံၣ်လီၤက့ၤအဝဲသ့ၣ်အတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. အဃိသတးယအဲၣ်ဒိးဟ့ၣ်ဂံၢ်ဘါလၢပဝဲကိးဂၤဒဲး ပတၢ်အိၣ်မူတၢ်လဲၤခီဖျိ တၢ်ကွၢ်ဆၢၣ်မဲာ်အိၣ်လီၤ. ပသုတဒံဝ့ၤဒံဝီၤလၢတၢ်နာ်တဂ့ၤ. ဖဲလၢပဘါထုကဖၣ် ဖဲလၢကစၢ်ယွၤမ့ၢ်တစံးဆၢဘၣ်ဒံးပှၤအဆၢကတီၢ်ဒၣ်လဲာ်န့ၣ် ပကအိၣ်ဘှီၣ်ဒီးသံကွၢ်လီၤက့ၤသကိးပသးတက့ၢ်. ပှၤကညီန့ၣ်ပသးလီၤ. နသးမ့ၢ်အဲၣ်ဒိးမၤတၢ်န့ၣ် ကစၢ်ယွၤကဆီၣ်ထွဲနၤလၢတၢ်လီၢ်ခံလီၤ. လၢတၢ်အံၤဖီခိၣ်ယအဲၣ်ဒိးအုၣ်သးတစဲးဖိဒ်အံၤလီၤ. ယနီၢ်ကစၢ်ဒၣ်ယဲ ပှၤဃ့ယၤတၢ်မၤစၢၤဘၣ်နီၤ, လၢယကမၤစၢၤဖိတဂၤ, ဖိခံဂၤသၢဂၤဘၣ်, အါလၢခဲလၢာ်ခဲဆ့သၢဂၤဘၣ်နီၤ, လၢအဝဲသ့ၣ်ကမၤလိတၢ်အဂီၢ် ဒီးယသံကွၢ်တၢ်လၢာ်ဘူၣ်လၢာ်စ့ၤဘၣ်, တၢ်လၢာ်ဘူၣ်လၢာ်စ့ၤကအိၣ်ထဲလဲၣ်, ဒီးခဲလၢာ်ခဲဆ့ဒီး ကအိၣ် 15 ကလီၢ်ဘၣ်နီၤ, 15 ကလီၢ်. ဒီးဖဲန့ၣ်န့ၣ် ယအၢၣ်လီၤလီၤ, ယတအိၣ်အသိးတအိၣ်ဘၣ်. ဒီးဖဲန့ၣ်န့ၣ် ယဘါထုကဖၣ်, ယဘါထုကဖၣ် ယတတဲမတၤဘၣ်နီၤ, ယဘါထုကဖၣ်ဒၣ်ယကစၢ်လီၤ. ကစၢ်ယွၤဧၢ, ယအၢၣ်လီၤဝံၤလံ, တၢ် 15 ကလီၢ်န့ၣ် နဘၣ်မၤစၢၤယၤလီၤ, နဘၣ်ဟ့ၣ်ယၤလီၤ. တုၤမ့ၢ်တၢ်ဆၢကတီၢ်ဘၣ်ဒုဒီး ယကဘၣ်ဟ့ၣ်လီၤ, ဖိလၢကမၤလိတၢ်အဂီၢ်ဒုဒီး ယကဘၣ်ဟ့ၣ်လီၤလီၤ. အဃိသတးန့ၣ် မၤစၢၤဘၣ်ယၤတက့ၢ်. ယဘါထဲန့ၣ်လီၤ. ဒီးယမ့ၢ်ဘါထုကဖၣ်တဘျီတဘျီစ့ၢ်ကီး ယဘါတၢ်ဂ့ၢ်ဖိန့ၣ် လၢယကမၤစၢၤဘၣ်ပှၤလၢကမၤလိတၢ်အဂီၢ် ဒီးလၢတၢ်တပာ်သူၣ်ပာ်သးအပူၤန့ၣ် လၢလါ January ပှဲၤသီလၢ 20 ဘျဲၣ်ဘျဲၣ်ဖိ, ယဲန့ၣ်ယသူခ့ၣ်ဖ့မး, ယသူခ့ၣ်ဖ့, နာ်က့ယခ့ၣ်ဖ့န့ၣ် အခဲယတအိၣ်ယဲၢ်ပီၢ် အါတပီၢ် 50 လီၤ. ယတိၢ်န့ၣ် ယတသၢနုာ်လၢ KP အပူၤအါအါဘၣ်. ဘၣ်ဆၣ်ယတနၢ်ပၢၢ်တၢ်အိၣ်သးဘၣ်ဘၣ်နီၤ. ပှၤတနီၤစိၤနဘၣ်ဆ့ကၤလၢ ဘဏ် ဘၣ် ဒ်သိးအသုတဟါမၢ်တၢ်မနုၤ ယတၢ်ဒ်န့ၣ်စါလၢတအိၣ်ဘၣ်. အိၣ်လီၤယသူအတခးစါတခးစါပူၤလီၤ. ဒီးဖဲန့ၣ်န့ၣ် လၢတၢ်တပာ်သူၣ်ပာ်သးအပူၤန့ၣ် တိၢ်ဟဲနုာ်လၢယ phone ပူၤ 15 ကလီၢ်တကလး ဘၣ်ယဲယတသ့ၣ်ညါ, ယတသ့ၣ်ညါဒီးလၢခံဘီသရၣ်ဟ့ၣ်သါန့ၣ်တဲ န KP တိၢ်ဧါ, ယတဲ KP တိၢ်တအိၣ်ဘၣ်, ယတိၢ်အိၣ်လီၤတပီၢ်ယဲၢ်ဆံးအခံပှၢ်ထဲန့ၣ်လီၤ. အဘျီအဝဲဖီၣ်လီၤယ phone ဒီးကွၢ်ဝဲ, ကွၢ်ဝဲဘီတဲ နလီယၤတဲဝဲ, ယတဲယဘၣ်လီနၤဘၣ်မနုၤ, တဲနတိၢ် 15 ကလီၢ်ဘျဲၣ်. ယနံၤန့ၣ် လၢယကျိာ်ယကျါ ယနံၤန့ၣ် ယတိၢ်မးတအိၣ်န့ၣ်. အဘီလၢခံဘီအဝဲတဲ နလီယၤ, ယတဲယတလီနၤဘၣ်, ဘီဟဲပျးယၤ phone, မ့ၢ်ဒၣ်ဟီ, ယ KP ပူၤန့ၣ် တိၢ် 15 ကလီၢ်တကလး. အ့ တၢ်ကီလံ, ဒီးတိၢ်တခါဟဲနုာ်ဖဲလဲၣ်မးတသ့ၣ်ညါ, ယကွၢ်က့ၤပှၤတဂၤအမံၤအီၤဒီး ယတသ့ၣ်ညါ. အဘီယဝၤတဲ နပာ်အဲၣ်တီဟီ, ယကဘၣ်ပာ်အဲၣ်တီ ယတဲဝဲ, ယကဘၣ်ပာ်အဲၣ်တီကၠီ, တဲနတအဲၣ်တီအိၣ်ဧါ, ယတအဲၣ်တီကဘၣ်အိၣ်ကၠီ, ဒီးပတ့လီၤပသး ပစးလီၤပသးဘၣ်နီၤ, ပစးလီၤပသးဒီး ယဆိကမိၣ်တၢ်တခါအံၤတမ့ၢ်ဒံးဘၣ်, တိၢ်တခါအိၣ်အိၣ်ဟဲနုာ် ဒီးအါဒၣ်တက့ၢ် ပှၤမ့ၢ်ဆှၢပှၤတၢ်မၤဘူၣ်မၤတီၢ်ဂ့ၤ ကျိၣ်စ့ဂ့ၤစိၤ ပှၤဆဲးပှၤ phone မ့ၢ်နီၤ, ပှၤဆဲးလၢသရၣ်မုၣ်ဧၢ, ဟ့ၣ်လီၤတၢ်မၤဘူၣ်ထဲအံၤလၢန phone ပူၤလၢန KP အပူၤ, ဘျီဒီးပလဲၤထုးထီၣ်ဒီး ပမ့ၢ်ဘၣ်ဟ့ၣ်ကွံာ်ပှၤဂၤဒီးပဟ့ၣ်ကွံာ်, မ့တမ့ၢ်ဘၣ်ဒီး ပှၤမ့ၢ်ဟ့ၣ်ပှၤဒီးပဟံးကွံာ် အ့ၣ်ဒ်န့ၣ်စ့ၢ်. အခဲအံၤ phone လၢတနုာ်လီၤ, တိၢ်တခါဟဲနုာ်လီၤဒ်လဲၣ်လၢတသ့ၣ်ညါ, ဟဲနုာ်လီၤအမံၤတခါနာ်က့ ယတသ့ၣ်ညါအီၤ, ပှၤတဂၤန့ၣ် ယတသ့ၣ်ညါအီၤ. ဘီန့ၣ်တၢ်ကိၢ်တၢ်ဂီၤဘၣ်ယၤလီၤ. ဘီတိၢ် 15 ကလီၢ်တကလးခါ မ့ၢ်ဘၣ်မၤဒ်လဲၣ်တသ့ၣ်ညါ, တၢ်ကီလၢယဘါထုကဖၣ်. ဘီယတံၤသကိးလၢယရ့အီၤဘူးဘူးတံၢ်တံၢ်လဲၣ်န့ၣ် ယတဲပျးအီၤကိးဂၤဒဲး, မၤစၢၤယၤနီၤ, တိၢ်တခါဟဲနုာ်လီၤလၢ phone ပူၤမၤတသ့ဘၣ်နီၤ, ဘၣ်သူဧါမ့ၢ်တဘၣ်သူဧါ. အဘီယဝဲၢ်မုၣ်အီၤတဲ အခဲအံၤန့ၣ် တၢ်လီတၢ်ဝ့ၤဒုးအါထီၣ်ဘၣ်နီၤ, ပှၤတနီၤနီၤန့ၣ် ဟးသီဝဲဒၣ်တိၢ်ဒ်န့ၣ်ဝံၤဒီး နမ့ၢ်က့ၤတဲက့ၤန့ၣ် အဝဲသ့ၣ်က့ၤဃ့နၤခံစးသၢစး အ့ၣ်တၢ်ကီလၢအံၤ ဘီန့ၣ်ယဆိကမိၣ်တၢ်လီၤ. ဘျီန့ၣ် ဖဲန့ၣ်န့ၣ် ယဘါထုကဖၣ်, ကစၢ်ယွၤ တိၢ်တခါအံၤနဟ့ၣ်ယၤမ့ၢ်နတဟ့ၣ်ယၤလဲၣ်, ယဘၣ်သူမ့ၢ်ယတဘၣ်သူလဲၣ်. ဖဲန့ၣ်အဆၢကတီၢ်န့ၣ် ယဘါထုကဖၣ်လၢကစၢ်ယွၤ, ယတဲကစၢ်ယွၤ, ယကဟ့ၣ်နၤဆံးတလါ ဟ့ၣ်ယၤဆံးတလါနီၤ, လါ February ဒီတလါန့ၣ် ပှၤတဂၤအံၤမ့ၢ်တဟဲဃ့က့ၤအတိၢ်န့ၣ် တိၢ်တခါအံၤန့ၣ် ယကထုးထီၣ်ဘီ ယကဟ့ၣ်ကွံာ်လီၤ. ဖဲန့ၣ်န့ၣ် ယဘါ ဒီးယတံၤသကိးလၢယတဲသ့ၣ်တဖၣ်စ့ၢ်ကီး ဘါပိာ်ယခံ ဘါန့ၢ်ယၤ, နာ်က့မတၤတစဲးဖိ တုၤခဲအံၤမတၤတစဲးဖိဒီး ဒီးတိၢ်တခါန့ၣ် နာ်က့ယထုးထီၣ်လံ, ယထုးထီၣ်လံဒီး ယတဟ့ၣ်ဒ်တဟ့ၣ်ဘၣ်ကၠိလဲဒံးဘၣ်, ယပာ်ဃာ်လၢယအိၣ်ဒံးလီၤ, အိၣ်ဒၣ်လၢတၢ်အပူၤခဲလၢာ်ခဲဆ့လီၤ. ဖဲန့ၣ်အဆၢကတီၢ် ယသကိးမုၣ်တဂၤသံကွၢ်ယၤ, နဃ့ဘူးတၢ်လၢကစၢ်ယွၤအအိၣ်တဘျီဘျီဧါ. ဒီးဖဲန့ၣ်ယဆိကမိၣ် အီ ယဃ့ဘူးတဘျီဧါ, ယဃ့ဘူးတဘျီစ့ၢ် ယဃ့ဘူးလၢ တၢ်အိၣ်သးအံၤအဖီခိၣ် ကစၢ်ယွၤနဘၣ်မၤစၢၤယၤ တိၢ် 15 ကလီၢ်ဒီး ယဃ့ဘူးန့ၣ်နီၤ, ယဃ့ဘူးဘၣ်ဆၣ် ယသးပ့ၤနီၣ်ကွံာ်ယသး. ဒီးဖဲန့ၣ်န့ၣ် အဝဲတဲကမ့ၢ်လီၤ, ပှၤတဂၤဂၤမၤနၤ surprise တဲမတၤတမၤယၤ surprise, ဘၣ်ပှၤတနီၤတဲကမ့ၢ်လီၤ နဝၤမၤနၤ ယဝၤကမၤယၤအဂီၢ် အတိၢ်တအိၣ်ဘၣ်, လၢကဟဲမၤယၤ surprise 15 ကလီၢ်ဒ်အံၤမ့ၢ်ဒၣ် ဘၣ်မၤနၤနီၤ, တၢ်ဒ်သိး မ့ၢ်သးဟးထီၣ်တၢ်ချၢမးန့ၣ် ဃ့ကတိၢ်လၢနအိၣ်လီၤန့ၣ် ဒီးဟ့ၣ်နၤတိၢ်ခဲလၢာ်ဒီး ဃ့ယၤတိၢ်လၢနအိၣ်ထီဘိန့ၣ် ကဟဲမၤနၤ surprise ကဘၣ်မ့ၢ်, ဒီးလၢခံဒီး ယဘါထုကဖၣ်လၢကစၢ်ယွၤအအိၣ် တုၤခဲအံၤဒုဒီး ယတဒိးန့ၢ်ဘၣ် ပကတဲလဲၣ် ပှၤတဂၤလၢအဆှၢလီၤညါတိၢ်န့ၣ် တုၤခဲအံၤတဆဲးယၤ phone ဘၣ်, မ့ၢ်အဝဲဟ့ၣ်ယၤ မ့ၢ်ကစၢ်ယွၤဟ့ၣ်ယၤ မ့ၢ်ဒၣ်လဲာ် တဘျီဘျီန့ၣ် ယဆိကမိၣ်က့ၤတၢ်အါဒိၣ်မး, ဘၣ်ဆၣ်ယနာ်လၢ ယနာ်က့ၤတမံၤန့ၣ် ပှၤကညီန့ၣ် နသးလီၤ. နသးလၢနအဲၣ်ဒိးမၤစၢၤတၢ်မ့ၢ်အိၣ်, မ့တမ့ၢ်နသးလၢနအဲၣ်ဒိးမၤတၢ်န့ၣ်မ့ၢ်အိၣ်န့ၣ် ဘါစၢ်ဃီကစၢ်ယွၤမၤတၢ်အတၢ်လီၤ. အဝဲန့ၣ်န့ၣ်မ့ၢ်တၢ်တခါလၢ ကဲထီၣ်က့ၤတၢ် လဲၤခီဖျိဒိၣ်ကတၢၢ်တမံၤဘၣ်နီၤ. အဃိသတးန့ၣ် ယဲအီၤန့ၣ် ယဒိသူၣ်ဒိသးလၢ ပှၤဝဲန့ၣ်မ့ၢ်ဆှၢကမၣ်ဘၣ်ဖုးတိၢ်လၢယအိၣ်န့ၣ် ပှၤလၢကဘၣ်တိၢ်ကဘၣ်တုၤလၢအိၣ်ဝဲန့ၣ် တၢ်ကီတၢ်ခဲလၢအဂီၢ်နီၤ. တိၢ် 15 ကလီၢ် အဝဲကဘၣ်သူဝဲလၢဟံၣ်ဖိဃီဖိအဂီၢ်ဧါ, မ့တမ့ၢ်လၢအတၢ်လိၣ်အဂီၢ်ဧါ, ပှၤလၢကဘၣ်ဒိးန့ၢ်ဘၣ်တိၢ်ဝဲန့ၣ်န့ၣ် ကအိၣ်လၢမဲာ်ထံမဲာ်နိမ့ၢ်နီၤ. ယဒိသူၣ်ဒိသးအဃိန့ၣ် ယသံကွၢ်သံဒိး ဒီးတကးဘၣ်လၢ line ဖီခိၣ်လၢယ Facebook နာ်က့န့ၣ် ယကွဲး မတၤတဂၤ ဟဲဆှၢဘၣ်ဖုးတိၢ်လၢယအိၣ်လဲၣ်နီၤ. ဘၣ်ဆၣ်တၢ်သံကွၢ် တၢ်စံးဆၢ ယတဒိးန့ၢ်ဘၣ်ဘၣ်. အဃိသတးဒီးယနာ်ဒၣ်လၢ အဝဲအံၤန့ၣ်ကမ့ၢ်ကစၢ်ယွၤဟ့ၣ်ယၤလၢယကမၤစၢၤက့ၤ ဖိသ့ၣ်တဖၣ်လၢကမၤလိတၢ်အဂီၢ်လီၤမ့ၢ်နီၤ. ယနာ်ဒ်န့ၣ် ဘၣ်ဆၣ် ယတဲဒ်အံၤဒီး ယပာ်သးဒုဒီး ယပာ်သးလၢလၢပှဲၤပှဲၤလီၤ. ပှၤဝဲန့ၣ်မ့ၢ်ဟဲက့ၤဆဲးဘၣ်ဖုး phone ဒုဒီး မ့ၢ်ဃ့က့ၤယၤဒု ယကဟ့ၣ်က့ၤအီၤမ့ၢ်နီၤ. တမ့ၢ်ယတိၢ်န့ၣ်ယသ့ၣ်ညါ ယကဟ့ၣ်က့ၤအီၤ. ဘၣ်ဆၣ်မ့ၢ်တဃ့က့ၤယၤဒုဒီး ဒ်ယဘါထုကဖၣ်လၢကစၢ်ယွၤအအိၣ်အသိး ဒ်ယအၢၣ်လီၤအသိးဒုဒီး ယကမၤစၢၤက့ၤဒၣ် ဖိသ့ၣ်တဖၣ်လၢကမၤလိက့ၤတၢ်အဂီၢ်လီၤမ့ၢ်နီၤ. အဃိသတးန့ၣ် ယအဲၣ်ဒိးတဲဒ်အံၤလီၤ. ပနီၢ်ကစၢ်န့ၣ် ပသးလီၤ. နသးလၢမ့ၢ်အဲၣ်ဒိး မၤနၢၤတၢ် နသးလၢမ့ၢ်အဲၣ်ဒိး လဲၤခီဖျိတၢ် နသးလၢမ့ၢ်အဲၣ်ဒိးဂံၢ်ဆူၣ်ဘါဆူၣ်န့ၣ် ဃ့တၢ်လၢကစၢ်ယွၤအအိၣ်တက့ၢ်. ကစၢ်ယွၤကမၤစၢၤက့ၤနၤဒီး ကစၢ်ယွၤကအိးထီၣ်က့ၤတၢ်ဆိၣ်ဂ့ၤအကျဲလၢနဂီၢ်လၢလၢပှဲၤပှဲၤန့ၣ် အဝဲအံၤန့ၣ်မ့ၢ်မုၢ်တဂီၤအံၤတၢ်အုၣ်သး ဒီးတၢ်လဲၤခီဖျိ ဒီးတၢ်ဟ့ၣ်ဂံၢ်ဘါ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ထဲတမံၤန့ၣ် အိၣ်ဘှီၣ်ဒီးသံကွၢ်သံဒိးလီၤက့ၤနတၢ်နာ် ဒီးသံကွၢ်သံဒိးလီၤက့ၤနတၢ်အိၣ်မူအတၢ်မ့ၢ်တၢ်လၢနတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢဟ့ၣ်ခီဟ့ၣ်နီၤဒီး အိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီလၢဆၢကတီၢ်နၣ်ရံၣ်ခဲအံၤအဃိလီၤ. ဒီးခဲအံၤန့ၣ် ကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤ ပသးခုဒိၣ်မး ဒီးစံးဘျုးကစၢ်ယွၤ လၢကစၢ်ဆိၣ်ဂ့ၤဆှၢပှၤလီၤ. ဒီးလါ March 27 သီလံ, ဒီးတနံၤညါအံၤ ဒီးတနွံညါအံၤန့ၣ် ပအိၣ်ဒီးတၢ်ဒုးတၢ်အီၣ်တၢ်ထုကဖၣ်, ဒီးတကးဒံးဘၣ် နုာ်လီၤလၢနွံစီဆှံ တၢ်ဘူၣ်တၢ်ဘါအဆၢကတီၢ်, ဒီးတနံၤညါအံၤစ့ၢ်ကီးမ့ၢ်ဝဲဒၣ် နွံဖးဖီ, အဃိဒီးပစံးဘျုးကစၢ်ယွၤ လၢအမ့ၢ်ကစၢ် လၢအစိာ်ဆှၢပှၤ လီၤလိၢ်လီၤလး လၢတနံၤဘၣ်တနံၤတၢ်အိၣ်မူအပူၤအဃိလီၤ. ဒီးတနံၤညါအံၤ ပှၤလၢကဘါထုကဖၣ်ဒုး ကမ့ၢ်ဒၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ဒီးပအိၣ်ဒီးပဒီပုၢ်ဝဲၢ်တံၤသကိး ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးတနံၤညါအံၤ လၢတၢ်နုာ်လီၤလၢတၢ်ဒုးတၢ်အီၣ် တၢ်ထုကဖၣ်အဂီၢ်မ့ၢ်ဂ့ၤ, ဃုာ်ဒီးပခိၣ်ပနၢ် ပှၤလၢကမၤသကိးတၢ်ကိးဒံနီၢ်ဂၤဒဲးအဂီၢ်မ့ၢ်ဂ့ၤ, ဒီးတုၤလီၤလၢဟါခီ နွံဖးဖီ အတၢ်ဘူၣ်တၢ်ဘါ, ဒီးတဘျီဃီလၢ နွံစီဆှံ တၢ်ဘူၣ်တၢ်ဘါလၢဟါခီ 4 နၣ်ရံၣ်အဆၢကတီၢ်, ပှၤလၢကတီၢ်ခိၣ်ရိၣ်မဲ ဒီးဆှၢပှၤလၢတၢ်ဘူၣ်တၢ်ဘါအဂီၢ်မ့ၢ်ဂ့ၤဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ် ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ် ပသရၣ်ဒိၣ်သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးပ ဒ်ကစၢ်သးမုၢ်စီဆှံကတိၤတၢ်ဒီးပသရၣ်ဒိၣ်အသိးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤဒီးလၢတၢ်သးတဖျၢၣ်ဃီ ကလဲၤသကိးလၢတၢ်ထုကဖၣ်လီၤ. အဆိကတၢၢ် ပဝဲကိးဂၤဒဲး ပကရူၢ်သကိး ခံကွဲးနီၣ်တၢ် ဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ, ဝံၤဒီးပကဟ့ၣ်လီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤလၢလၢပှဲၤပှဲၤ လၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါအဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်နီၣ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. တနံၤညါအံၤ မ့ၢ်မုၢ်တနံၤလၢကစၢ်ယွၤတ့လီၤ. ဒီးကစၢ်ယွၤဟ့ၣ်ပှၤတၢ်မူအသါဒီးတၢ်ခွဲးတၢ်ယာ်အံၤစ့ၢ်ကီး, မ့ၢ်ဒၣ်လၢပကအိၣ်မူဒီးမၤလၤကပီၤကစၢ်ယွၤန့ၣ်လီၤ. ဘၣ်ဆၣ် တဂီၤညါအံၤဒ်ကစၢ်လုၢ်တၢ်အသိးပှၤအသိးန့ၣ်, တဘျီဘျီပဝဲပသ့ၣ်တဖၣ်ပအိၣ်မူလၢတၢ်သးဒ့ဒီလၢပကစၢ်ယွၤအဖီခိၣ်, တဘျီဘျီပအိၣ်မူဒီးကဲထီၣ်စ့ၢ်ကီးဝဲဒၣ်တၢ်ကီတၢ်ခဲ လၢပှၤအဂၤအဖီခိၣ်ဒၣ်လဲာ်လီၤ. ကစၢ်ဧၢ, တၢ်ဂ့ၢ်အနီၢ်ကီၢ်န့ၣ်မ့ၢ်ဒၣ်ပဆိကမိၣ်ဒိၣ်လီၤပသးတလၢ, ဒီးပကွၢ်အံၣ်ပကွၢ်ဆံးဘၣ်ပှၤဂၤသ့ၣ်တဖၣ်အဃိန့ၣ်လီၤ. အဃိကစၢ်ဧၢ, တနံၤညါအံၤ တၢ်ဘၣ်ကစၢ်ယွၤအသးလၢပအိၣ်လၢကစၢ်အမဲာ်ညါအံၤန့ၣ်, သုတမ့ၢ်ဒ်ပတၢ်ဆၢထံၣ်နၤအသိးတဂ့ၤ, ကမ့ၢ်ဒ်ကစၢ်ဆၢထံၣ်ပှၤအသိးန့ၣ်, ပအးလီၤပသးလၢကစၢ်အမဲာ်ညါ, ဒီးတနံၤညါအံၤကစၢ်ဧၢ, ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ အါထီၣ်လၢတၢ်နာ်နၤ, ဒီးသန့ၤသးလၢကစၢ်ယွၤအတၢ်ပၢတၢ်ဆှၢအဖီလာ်အံၤ မျးကယၤပှဲၤပှဲၤကသ့အဂီၢ် နကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤအဃိဒီး, ပစံးဘျုးယွၤလၢတနံၤညါအံၤပထံၣ်ဘၣ်ပသရၣ်မိၤၡ့ဧါ, ကစၢ်သးဘိယွၤဧၢ, ဟဲဒီးဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့တကးဒံးဘၣ်, ကစၢ်ဧၢ, တၢ်ဂံၢ်တၢ်ဘါလၢအလိၣ်ဒီးအီၤ နကဆိၣ်ဂ့ၤအီၤ, ဒီးဒုးကတၢၢ်ဆိၣ်ဘၣ်ဖိဆံးဖိ, လၢကစၢ်ယွၤဟ့ၣ်သါအီၤစ့ၢ်ကီးကအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢနၤပှဲၤပှဲၤဘါ, ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပဒ့ခွါသရၣ်ဟ့ၣ်သါစ့ၢ်ကီး ပထံၣ်ဘၣ်က့ၤဝဲဒၣ်အကလုၢ်သဝး ဒီးတဟါမၢ်ဒံးဘၣ်, ဒီးပထံၣ်ဘၣ်က့ၤပှၤအါတက့ၢ်ကီၢ်ယူၢ်ဆါ ခီဖျိတၢ်အိၣ်သးအဃိလီၤ. ဒ်လဲၣ်ဂ့ၤ ကစၢ်သးဘိ ပစံးဘျုးကစၢ်ဒိၣ်မးလၢတဂီၤညါအံၤ ပနၢ်ဟူဒံးကလုၢ်ကထါရှဲရှဲလဲလဲအဃိန့ၣ်လီၤ. ဒီးတကးဒံးဘၣ် ပအိၣ်ဒီးပဒ့မုၢ်ထူထူဖီ ဒ်မ့ၢ်ကျဲးစၢးကရၢခိၣ်တဂၤအသိး, ပထံၣ်ဘၣ်ဝဲဒၣ်လၢတၢ်ဆှၢပှၤလၢကမျၢၢ်တၢ်သးဝံၣ်, ပထံၣ်ဘၣ်စ့ၢ်ကီးပဒ့မုၢ်လၢဖီၣ်န့ၢ်ပှၤစဲးဖီကရၤလီၤကစၢ်ကလုၢ်ကထါ ကစၢ်ဧၢ, မ့ၢ်စ့ၢ်ကီးတၢ်မၤဖးဒိၣ်တခါလီၤ. အဃိကစၢ်သးဘိဒီးပဘၣ်စူးကါဒၣ် line connection သ့ၣ်တဖၣ်လီၤ. ဒီးပထံၣ်ဘၣ်တၢ်ဟ့ၣ်လီၤသး, တၢ်ကျဲးစၢးသ့ၣ်တဖၣ်အဃိ ပသးခုလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဟ့ၣ်လုၢ်ထီၣ်သးလၢကစၢ်ယွၤမျးကယၤပှဲၤပှဲၤအဃိ နကဆိၣ်ဂ့ၤအီၤ, ဒီးဒုးကတၢၢ်တၢ်တိာ်တၢ်ပညိၣ်လၢကစၢ်တၢ်ဖံးတၢ်မၤပူၤ ဆူညါအါထီၣ်ကစၢ်ကသူအီၤဒိၣ်ဒိၣ်မုၢ်မုၢ်, ဒီးတၢ်လၢ်လၢကစၢ်ဟ့ၣ်သါအီၤစ့ၢ်ကီးန့ၣ်တက့ၢ်. ပအိၣ်ဒီးဖိမုၣ်လၢဒိးန့ၢ်ပှၤတၢ်ဂီၤ နကဆိၣ်ဂ့ၤအီၤဘါထုကဖၣ်လီၤ. ကစၢ်သးဘိ ပဆိကမိၣ်လၢဖိသၣ်သးစၢ်အိၣ်ဆူၣ်အိၣ်ချ့လီၤ. ဘၣ်ဆၣ်အဝဲဒၣ်အိၣ်ဒီး အိၣ်စ့ၢ်ကီးဒီး လ့ဘဲနၢ်တၢ်ဆူးတၢ်ဆါတဆံးတက့ၢ် လၢကစၢ်ယွၤကဘၣ်မၤဘျါက့ၤဒီးကမၤလၤကပီၤဒ်ကစၢ်ယွၤအါထီၣ်ဆူညါကွ့ၢ်ကွ့ၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤအံၤယွၤအပှၤမုၣ်သ့ၣ်တဖၣ်လီၤ. ပအိၣ်လၢသရိာ်စိမိၤပူၤဒီးမုာ်မး, ဒီးဒုးဒီးပနၢ်ဟူဘၣ်ကစၢ်အကလုၢ်ကထါဒီးကတိၤတၢ်ဒီးပှၤ, ဒီးပဒီပုၢ်ဝဲၢ်လၢအိၣ်လၢ Zoom meeting ပူၤ Facebook Live Stream YouTube သ့ၣ်တဖၣ်လီၤ. ကစၢ်သးဘိယွၤဧၢ, ပထံၣ်ဘၣ်အါတက့ၢ် မ့မ့ၢ်လၢမ့ၣ်အူဟဲအသီန့ၣ် ပှၤဘါယွၤအဂၤအါတစဲး, မ့ၣ်အူမ့ၢ်တဟဲဒီး ပထံၣ်ဘၣ်လၢပှၤဘါယွၤအဂၤစှၤလီၤတစဲးလီၤ. အဃိကစၢ်သးဘိတနံၤညါအံၤ ပထံၣ်ဘၣ်ဝဲဒၣ်လၢတၢ်အိၣ်သးအဖီခိၣ်အံၤ ကစၢ်ဟ့ၣ်ပှၤသရိာ်စိမိၤ လၢပကဟဲဒီးသုဘူးပသးလီၤ. အဂ့ၢ်ဒ်လဲၣ် ကစၢ်ကတဲာ်ကတီၤန့ၢ်ပှၤတၢ်လၢလၢပှဲၤပှဲၤလၢပကထံၣ်ဘၣ်တၢ်သူဘၣ်ဝဲဒၣ် line connection သ့ၣ်တဖၣ်, နၢ်ဟူဘၣ်ကစၢ်ကလုၢ်ကထါရှဲရှဲလဲလဲအဃိကစၢ်ဧၢ တနံၤညါအံၤ line သ့ၣ်တဖၣ်စ့ၢ်ကီးဟးဂီၤသ့ဝဲဒၣ်လီၤ. ဘၣ်ဆၣ်တနံၤညါအံၤတၢ်ဘၣ်ထွဲဒီးကစၢ်ယွၤသုတဟးဂီၤတဂ့ၤအဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤကမ့ၢ်ဒ်သိးဒ့မိၢ်ပှၢ် လၢပဝဲသ့ၣ်တဖၣ်အမ့ၢ်ခရံာ်အံၤ ပကအိၣ်စဲဘူးပသးဒ်ပမ့ၢ်ဒ့အဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနဆှၢပှၤလၢနွံစီဆှံ ပနုာ်လီၤတုၤလၢမုၢ်သၢနံၤနွံဖးဖီဒၣ်လဲာ်လံ. ကစၢ်ဧၢ, မ့ၢ်ဒၣ်ကစၢ်ယွၤဆှၢပှၤလီၤအဃိ ပတစံးဘျုးကစၢ်ယွၤဒီးတၢ်အဂၤ မနုၤမးတအိၣ်ဒီးပှၤလၢပကဟ့ၣ်ဆၢက့ၤကစၢ်ယွၤအဂၤစ့ၢ်ကီးဟ့ၣ်ခီတန့ၢ်ဘၣ်. အဃိကစၢ်ဧၢ, တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကအိၣ်ဝဲဒၣ်လၢကစၢ်အပူၤ, သုတမ့ၢ်ပအိၣ်လၢဝ့ၢ်ယရူၤၡလ့ၣ်အပူၤလၢပကစၢ်ခရံာ်တၢ်ဟဲနုာ်လၢခံကတၢၢ်အံၤန့ၣ်, သုတမ့ၢ်ပှၤလၢအကိးသတြီထီၣ်လၢဟိၣ်စဲနၤဧၢဒီးကိးသတြီထီၣ်စ့ၢ်ကီးပျၢ်ထီတဂ့ၤ, မ့ၢ်တခီတနံၤညါပကအိၣ်လၢကစၢ်အပူၤ လၢကစၢ်အတၢ်ဟဲ ဒီးတုၤတၢ်လၢပဝဲသ့ၣ်တဖၣ် တၢ်ဟဲလၢခံကတၢၢ်အံၤန့ၣ် ကမ့ၢ်ဝဲဒၣ်လၢပဝဲသ့ၣ်တဖၣ်ပဂီၢ်, ဒီးပကမ့ၢ်ဖိသ့ၣ်တဖၣ်လၢဟံးတၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤန့ၢ်ပှၤခဲလၢာ်ခဲဆ့, ဒီးကစၢ်သးဘိယွၤဧၢ, တၢ်အိၣ်လၢကစၢ်အမဲာ်ညါအံၤန့ၣ် ကမ့ၢ်ဝဲဒၣ်ဒ်ကစၢ်ယွၤမၤတၢ်မျးကယၤပှဲၤပှဲၤသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢနဆိၣ်ဂ့ၤပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပအိၣ်ဘၣ်လၢကစၢ်ယွၤအဂၢၢ်ပူၤ ဒီးကွၢ်ထီၣ်ဘၣ်တၢ်သးကညီၤဆူနၤ အးလီၤဘၣ်ပသးလၢနပူၤ ဒိးပၢဒိးဆှၢပသးလၢနၤအံၤန့ၣ် ပဝဲသ့ၣ်တဖၣ်တမ့ၢ်လၢပဂ့ၤလီၤဆီလၢတၢ်နီတမံၤဘၣ်. ပမ့ၢ်ဒၣ်ဖိဂံၢ်စၢ်ဘါစၢ်လီၤ. ဆၢမၤတၢ်ဂ့ၤန့ၣ်အိၣ်ဒီးပှၤထီဘိလီၤ. ဘၣ်ဆၣ်တၢ်အၢလၢပဆၢမၤန့ၣ် ပမၤကမၣ်ဘၣ်ကစၢ်ယွၤ အါတက့ၢ်အဃိ ကစၢ်ဧၢ, ပဃ့ပလၢ်ကွံာ်ပတၢ်ဂံၢ်စၢ်ဘါစၢ်ခဲလၢာ်ခဲဆ့, တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲလၢအမ့ၢ်ဒၣ်တၢ်ထုးဃၢ တဘျီဘျီလၢတၢ်ဖံးတၢ်မၤအါ, တဘျီဘျီလၢတၢ်သူၣ်တတုၤလီၤသးတတုၤလီၤ, တဘျီဘျီကစၢ်ဧၢ, ပအိၣ်ဒၣ်လၢကစၢ်အမဲာ်ညါလၢအိၣ်နီၢ်ခိလီၤ နီၢ်သးတပာ်ဘၣ်, ဒ်န့ၣ်အသိးတၢ်စၢဃာ်သ့ၣ်တဖၣ်လၢပဒီပုၢ်ဝဲၢ်ကဒဲကဒဲ, ဒ်န့ၣ်အသိးကစၢ်သးဘိယွၤတၢ်တဘၣ်လီၤဘၣ်စးသ့ၣ်တဖၣ် မ့ၢ်အိၣ်ဘၣ်လၢပပူၤအံၤ မ့ၢ်တၢ်တြီတၢ်ဆိၣ်ဂ့ၤအကျဲလၢပကဘၣ်ဆိၣ်ဂ့ၤလီၤ. အဃိတနံၤအံၤကစၢ်ဧၢ, ပကျဲးစၢးလၢပဂံၢ်ပဘါတန့ၢ်ဘၣ်, အဃိပအးလီၤလၢကစၢ်ခဲလၢာ်ခဲဆ့လီၤ. ကစၢ်ဧၢ, တၢ်လၢအတြီကစၢ်တၢ်ဆိၣ်ဂ့ၤကျဲလၢတဘၣ်သးလၢအိၣ်လၢပပူၤသ့ၣ်တဖၣ် တြူာ်ကွံာ်န့ၢ်ပှၤလၢပှၤနစၢ်ဖိယ့ၣ်ၡူးခရံာ်အမံၤ, နီၣ်ထီၣ်ဒီးတကွံာ်ပှၤခဲလၢာ်ခဲဆ့ တၢ်သ့ၣ်တဖၣ်အံၤတမ့ၢ်ပတၢ်ဘၣ်, တမ့ၢ်စ့ၢ်ကီးတၢ်လၢပကဘၣ်ဘုၣ်အီၤဒီးအဂံၢ်ကစဲးဘၣ်. မ့မ့ၢ်တၢ်လၢပဘၣ်ဘုၣ်အီၤန့ၣ် မ့ၢ်ဝဲဒၣ်တၢ်စူၢ်တၢ်နာ်လၢအိၣ်လၢကစၢ်အပူၤလၢတၢ်အိၣ်သးခဲလၢာ်အဖီခိၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်တနံၤအံၤ ပကဃ့တၢ်ဒ်မ့ၢ်လံ ဖျါဒ်သိးပမ့ၢ်ဃ့တၢ်တဘျီဘျီန့ၣ် ဖးဃာ်ပပာ်ဃာ်ပတၢ်လၢကစၢ်ယွၤအါကံဒီး ပဝဲသ့ၣ်တဖၣ်ပက့ၤဃ့က့ၤလီၤ. နီၢ်နီၢ်ကစၢ်ဧၢ, တၢ်မနုၤမးလၢပပာ်ဃာ်လၢကစၢ်ယွၤအိၣ်တအိၣ်နီတခါဘၣ်. ဘၣ်ဆၣ်ပမ့ၢ်ဖိအဃိ ပဃ့တၢ်လၢပၢ်အိၣ်လၢကစၢ်တၢ်ဘျုးတၢ်ဖှိၣ်အဃိလီၤ. အဃိကစၢ်ဧၢ, တနံၤညါအံၤ တၢ်နာ်လၢကစၢ်ယွၤဆၢထံၣ် လၢကစၢ်ယွၤကမၤသကိးတၢ်လီၤလးဒီးပှၤအံၤ ကစၢ်ကထံၣ်ဘၣ်, ဒီးပကထံၣ်ဘၣ်စ့ၢ်ကီးကစၢ်ယွၤမၤတၢ်အဂီၢ် ကစၢ်ဧၢ, တနံၤညါအံၤ တၢ်နာ်မ့ၢ်ဂ့ၤ တၢ်တနာ်မ့ၢ်ဂ့ၤ ပအးလီၤလၢကစၢ်စုခဲလၢာ်ခဲဆ့လၢယူၢ်ထီၣ်ထီၣ်န့ၢ်ပှၤ ဒ်သိးတနံၤညါအံၤ ကစၢ်ယွၤမၤတၢ်ဒီးပှၤသ့ ဒီးပကမၤသကိးတၢ်လီၤလးဒီးကစၢ်သးဘိန့ၣ်လီၤ. ကစၢ်သးဘိယွၤဧၢ, စံးဘျုးနၤဒိၣ်မး, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢ ချုးန့ၢ်နံၤအိၣ်ဖျဲၣ်ဆၢက့ၤအကျါ နီၢ်ဘီၣ်ဖိခွါဖိ တနံၤအံၤချုးန့ၢ်နံၤအိၣ်ဖျဲၣ်ဆၢက့ၤလီၤ. ပဆၢဂ့ၤဆၢဝါအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် နက့ၤထီၣ်ကဒီးပၢဆှၢဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ, စံးဘျုးနၤဒိၣ်မးလၢပအိၣ်ဒီးဒူၣ်ဖိထၢဖိတနီၤလၢစံးဘျုးစံးဖှိၣ်က့ၤကစၢ်ယွၤ, ဒီးတကးဒံးဘၣ် ပသးခုဒိၣ်မးစ့ၢ်ကီးလၢပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤအဃိန့ၣ်လီၤ. ကစၢ်ဧၢ, ပသးခုဒိၣ်မးလၢပဝဲသ့ၣ်တဖၣ်တဘျီဘျီပလီၤဘှါသ့ ဘၣ်ဆၣ်ဖဲပထံၣ်ဘၣ်ဒၣ်ပခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢသူၣ်ဆူၣ်သးဂဲၤဂဲၤကိးနီၢ်နီၢ်ဒီးဖျါသံကစဲးဝဲဒၣ်လၢတၢ်အိၣ်လၢကစၢ်ယွၤအမဲာ်ညါအံၤအဃိန့ၣ်, ပသးဆူၣ်ထီၣ်ဒီးနကလုၢ်ကထါစ့ၢ်ကီးစံးပှၤလီၤ. အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်ဒီးဟ့ၣ်တၢ်လၤကပီၤအဃိန့ၣ်, ကစၢ်ဧၢ, တနံၤအံၤပထံၣ်ဘၣ်ခိၣ်နၢ်မိၢ်ပၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပသးအိၣ်ဆၢဂ့ၤဆၢဝါဝဲသ့ၣ်တဖၣ် လၢမ့ၢ်ပှၤသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဒိၣ်မးလၢပဝဲသ့ၣ်တဖၣ်အဂီၢ်လီၤ. ပထံၣ်ဘၣ်ဝဲဒၣ် ဖံဖံစ့လိာ် ကစၢ်သးဘိယွၤဧၢ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကိးမုၢ်ဂီၤဒဲးအိၣ်လၢကစၢ်ယွၤအမဲာ်ညါ ကစၢ်သးဘိယွၤဧၢ, တမ့ၢ်လၢအဝဲဒၣ်အသးပှၢ်အဃိဘါယွၤဘၣ်, မ့မ့ၢ်တခီမ့ၢ်ပှၤတဂၤလၢအလၢပှဲၤပှဲၤလၢကစၢ်ယွၤအပူၤလီၤ. တၢ်အိၣ်ဆူၣ်အိၣ်ချ့တဂ့ၤဘၣ်, အိၣ်ဒီးသွံၣ်ထီၣ် 10 တက့ၢ်လီၤ. ဘၣ်ဆၣ်ပထံၣ်ဘၣ်လၢအဝဲဒၣ်အိၣ်လၢကစၢ်ယွၤအမဲာ်ညါအံၤ ယွၤဒုးလၢဒုးပှဲၤလီၤ. ဆိၣ်ဖိမုၣ်လၢအံးထွဲကွၢ်ထွဲအီၤ ဒီးတကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီး ဖံဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ် အဖံအဖုခံဂၤလၢ နကဆိၣ်ဂ့ၤအီၤ ဖိမုၣ်ဖိခွါလၢဘၣ်ထွဲဒီးကိးဂၤဒဲးဆိၣ်ဂ့ၤအီၤ, ဒီးတကးဒံးဘၣ်ပထံၣ်ဘၣ်ဖုပီဒီးဖံအံၤစံဒူၣ်ဖိထၢဖိလီၤ. ကစၢ်သးဘိယွၤ ဖုအိၣ်ဒီးကးတၢ်ဆူးတၢ်ဆါဒၣ်လဲာ် ကစၢ်ပထံၣ်ဘၣ်တၢ်အိၣ်လၢကစၢ်မဲာ်ညါတလီၤတလီၤဂာ်ဆိၣ်ဂ့ၤအဖံ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ပထံၣ်ဘၣ်စ့ၢ်ကီး ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်ဒီတဒူၣ်လီၤ. ပဆၢဂ့ၤအီၤလၢတၢ်ထုကဖၣ် ကစၢ်အဖံ အဝဲစ့ၢ်ကီးအိၣ်ဒီး cholesterol တၢ်ဆူးတၢ်ဆါ ကစၢ်မၤဘျါက့ၤအီၤ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ဒီးကထံၣ်အီၤဖိလံၤလဲၤတၢ်တၢ်မ့ၢ်တၢ်တီပညါသ့ၣ်ဖီ ပဆၢဂ့ၤအီၤလၢတၢ်ထုကဖၣ် ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဖံဖံလၢာ်သီလီၤ. အဝဲဒၣ်အးလီၤသးခဲလၢာ်လၢကစၢ်အစုလီၤ ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပအိၣ်ဒီးဖံထူဂ့ၤဘါသကိးတၢ်ဒီးပှၤကိးမုၢ်ဂီၤလီၤ 87 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ခီဖျိသးလၢကစၢ်တကးဒံးဘၣ် ယွၤပကစၢ် ပထံၣ်ဘၣ် Reverend စီၤဘီ အိၣ်လၢပမဲာ်ညါဒီးဘါထုကဖၣ်ဆၢဂ့ၤဆၢဝါဒၣ်လၢပဂီၢ်လီၤ. အဝဲစ့ၢ်ကီး 82 နံၣ်လံ အိၣ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဒ်န့ၣ်အသိးကစၢ်ဧၢ, ပထံၣ်ဘၣ်စ့ၢ်ကီးဖံခရံမ့ၢ် ဖံရ့ကၤသ့ၣ်တဖၣ် ဆၢဂ့ၤအီၤလၢတၢ်ထုကဖၣ်လီၤ. ပဘါထုကဖၣ်လၢအဝဲသ့ၣ်ကထံၣ်ဘၣ်အဖိလံၤသ့ၣ်တဖၣ်လၢလဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖံဖရံ ပထံၣ်ဘၣ်မၤသကိးတၢ်ဒီးပှၤဒ်သိးအဖံဒု လၢအမ့ၢ်ဒၣ်ပညါနီၢ်လုၢ်အမိၢ်သးပှၢ် နကဆိၣ်ဂ့ၤအီၤ ကအိၣ်ဆူၣ်ချ့ ဃုာ်ဒီးညါနီၢ်လုၢ်ဒူၣ်ဖိထၢဖိ ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်နံၤ နကဆိၣ်ဂ့ၤအီၤ ပထံၣ်ဘၣ်စ့ၢ်ကီးဒီပုၢ်ဝဲၢ်အဲၣ်တၢ်မုာ် နကဆိၣ်ဂ့ၤအမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ဘၣ်နိမံၤပှၢ်ပိာ်ခွါ မံၤပှၢ်ပိာ်မုၣ် ဒီးအပၢ်လၢသးပှၢ်ဆၢကတီၢ် ပအိၣ်စ့ၢ်ကီးဒီးဖံဘဲလၢဘါသကိးတၢ်ဒီးပှၤကိးမုၢ်နံၤ နကဆိၣ်ဂ့ၤအီၤ အဝဲမဲာ်ချံတထံၣ်တၢ်ဘၣ် ဟးစ့ၢ်ကီးတသ့ဘၣ် ဘၣ်ဆၣ်ပထံၣ်ဘၣ်လၢအဖိသ့ၣ်တဖၣ်အိၣ်လၢကစၢ်အမဲာ်ညါကိးမုၢ်နံၤ နကဆိၣ်ဂ့ၤအီၤ ပဆၢဂ့ၤဘၣ်စ့ၢ်ကီးမၤထူဖီဒိၣ်အပၢ်လၢအနၢ်ကလံၤထီၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်စ့ၢ်ကီးလၢ ပတံၤဒီးဒူၣ်ဖိထၢဖိသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ အဒိၣ်ကတၢၢ် လၢတၢ်သးခုကစီၣ်တၢ်ဖံးတၢ်မၤလၢအဝဲမၤအီၤသ့မၤအီၤဂ့ၤဒီး နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢအမံၤပှၢ်ပိာ်မုၣ်အီၤလီၤ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးဖံဆၣ်ဘါသကိးတၢ်ဒီးပှၤကိးမုၢ်နံၤလီၤ ဃိးဆံဘျဲၣ်လံ နကဆိၣ်ဂ့ၤအီၤတကးဒံးဘၣ် ဖံမိၢ်ကၠံ နကဆိၣ်ဂ့ၤအီၤ ပအိၣ်စ့ၢ်ကီးဖံဖံဖီဖးကၠံလၢဘါသကိးတၢ်ဒီးပှၤ ဖံ Louis ဒီးဒူၣ်ဖိထၢဖိသ့ၣ်တဖၣ် ထံၣ်ဘၣ်ကိးမုၢ်နံၤလီၤ. ဒ်န့ၣ်အသိးကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီး ပဒီးသရၣ်ကန့လံစ့အမိၢ်လၢပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်နံၤ နကဆိၣ်ဂ့ၤအီၤ ဒီးပအိၣ်စ့ၢ်ကီးဒီးဖံသီထူလၢဘူၣ်သကိးဘါသကိးတၢ်ဒီးပှၤကိးမုၢ်နံၤ နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဖံအ့ဖြ့ၣ်မိၢ်ဒီးဒူၣ်ဖိထၢဖိ ပထံၣ်ဘၣ်ကိးမုၢ်နံၤလၢ Zoom meeting ပူၤလၢတၢ်ဘူၣ်သကိးဘါသကိး ဖံစီၤ 87 လံ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖုသးရ့ၣ်ဘီပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ 90 လံ နကဟံးထွဲဃီၤဒီးပၢဆှၢစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပစံးဘျုးနၤဒိၣ်မးလၢပအိၣ်ဒီးညါတဘိ အဝဲဒၣ်ဒုးကိးမုၢ်နံၤလီၤ တမၤနၢစိၤလီၤဆ့ၣ်နီၤလီၤဟိဘၣ် မ့တမ့ၢ်လၢတၢ်ဆူးတၢ်ဆါတဆံးတက့ၢ်မၤတံာ်တာ်အီၤအဃိန့ၣ် ကစၢ်ဆိၣ်ဂ့ၤအီၤ ဒ်သိးအမိၢ်လၢဒ့န့ၢ်ပှၤတၢ်ဆါသး နကဆိၣ်ဂ့ၤအီၤ နကဟံးထွဲဃီၤဒီးပၢဆှၢဟ့ၣ်အီၤတၢ်ဂံၢ်တၢ်ဘါ ပအိၣ်ဒီးဖုစီၤရ့ၣ် လၢကၠိကရၢၢ်ပူၤ 80 ဘျဲၣ်လံ ကစၢ်သးဘိ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်အခီၣ်ကၢ်တခါအံၤ ကစၢ်ဧၢ မၤဘျါက့ၤဒီး ကဟ့ၣ်အီၤတၢ်ဂံၢ်တၢ်ဘါ ဒီးဖိလံၤလၢဟံးထွဲဃီၤဒီးကိးဂၤဒဲးဆိၣ်ဂ့ၤအီၤ တကးဒံးဘၣ်ပအိၣ်စ့ၢ်ကီးဒီး ပသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ ပဆၢဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢအိၣ်ဒီးစံးက့အံၤတၢ်ဆူးတၢ်ဆါ ဂီၤကလံၤမၤတံာ်တာ်လီၤ ဘၣ်ဆၣ်အဝဲမ့ၢ်ပှၤလၢအအးလီၤသးလၢကစၢ်ဆူမျးကယၤပှဲၤပှဲၤအဃိ ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးဖံဆါ 93 နံၣ် ဟးတၢ်ဒီးမံၤလီၤ ကစၢ်သးဘိယွၤတၢ်တခါအံၤန့ၣ် မ့ၢ်ကစၢ်ယွၤတၢ်ဆိၣ်ဂ့ၤနီၢ်ကီၢ်လီၤအဃိ နကဆိၣ်ဂ့ၤအီၤ ပပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးကစၢ်သးဘိဖံမ့ၢ်ရံၣ်လၢမ့ၢ်ပတံၤသရၣ်စီၤဝါ ဘါပဆၢဂ့ၤလၢတၢ်ထုကဖၣ်လီၤ သးပှၢ်လံ ကစၢ်အိၣ်ဒီးသူၣ်ထီၣ်တၢ်ဆူးတၢ်ဆါ ဘၣ်ဆၣ်မ့ၢ်ပှၤကစုဒု နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ပအိၣ်စ့ၢ်ကီးဖံမူကၠိ ကစၢ်အဘျုးဘိစံးလီၤတၢ်ဆါဟံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါဒီးတၢ်ကလ့ၢ်တၢ်ဘၣ်လီၤဘၣ်စးခဲလၢာ် ကအိၣ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးအန့ၣ်မုၢ်မူ ဘါထုကဖၣ်လၢအဝဲဒၣ်အဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဃုာ်ဒီးအန့ၣ်မ့ၢ်ရံၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤသပှၢ်ပှၢ် နကဟံးထွဲဃီၤဒီးပၢဆှၢ 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ပထံၣ်ဘၣ်မၠါသရၣ်မုၣ်အ့ဆူၣ် ဘါသကိးတၢ်ဒီးပှၤကိးမုၢ်နံၤလီၤ. နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ပစံးဘျုးနၤလၢအိၣ်ဆူၣ်ချ့အဃိန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒီး ဖုသရၣ်မၤကူး ဖံသရၣ်မုၣ်ဖီဘီရှဲသ့ၣ်တဖၣ် လၢအကဒုစ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်န့ၣ်တက့ၢ်. ကစၢ်ဧၢ ပကွၢ်တၢ်သးကညီၤဆူနၤ ပဆၢဂ့ၤဘၣ်ညါဟူမုၢ်မုၢ်ဒီးဒူၣ်ဖိထၢဖိကဘၣ်ဆိၣ်ဂ့ၤလၢနၤ ထံၣ်ဘၣ်ကိးမုၢ်နံၤလၢအိၣ်လၢကစၢ်အမဲာ်ညါ နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲး တကးဒံးဘၣ် ကစၢ်သးဘိ ပဆၢဂ့ၤဘၣ်စ့ၢ်ကီးဒံး ညါအံၤထံကီၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်ချ့ ဘၣ်လဲၤခီဖျိတၢ်ဒ်အါမးလီၤ. ဘၣ်ဆၣ်ပထံၣ်ဘၣ်မ့ၢ်မိၢ်တဂၤလၢဆီလီၤသးလၢကစၢ်အပူၤ ကျၢၤကျၢၤလၢဟိကစၢ်တနံၤအံၤ တၢ်ဖးဖီသ့ၣ်တဖၣ်မ့ၢ်ဟူဝါ ဘၣ်ဆၣ်တၢ်စူၢ်တၢ်နာ်ဒ်ဂၢၢ်ကျၢၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီးလံာ်ဖိသ့ၣ်တဖၣ်လၢဘၣ်ထွဲဒီးကိးဂၤဒဲးဒီးတၢ်ဖံးတၢ်မၤဒီးဖိလၢဘၣ်ထွဲဒီးအီၤလၢတၢ်ဖံးတၢ်မၤပူၤဒီးဒိၣ်ကတၢၢ်တၢ်လၢဖံးမၤခဲလၢာ်ကဆိၣ်ဂ့ၤ နကဆိၣ်ဂ့ၤဘၣ်ထံတဝါလ့ပၢ်စ့ၢ်ကီး ဟ့ၣ်အီၤသးလၢအခီၣ်ရှ့လၢ အိၣ်ဒီးတၢ်ဂံၢ်တၢ်ဘါသုတသံလၢတၢ်တဂ့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤညါသးဒူမိၢ် ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်နံၤလီၤ သွံၣ်ဆၢတၢ်ဆါ အိၣ်ဒီးအီၤဘၣ်ဆၣ်နကမၤဘျါက့ၤန့ၣ်တက့ၢ်. ကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ရ့ဒိၣ်ဖုဖံသ့ၣ်တဖၣ်လီၤ. သးပှၢ်လံ နၢ်ကလံၤထီၣ်တနၢ်ဟူတၢ်ဂ့ၤဘၣ် ဘၣ်ဆၣ်ပဆၢဂ့ၤလၢတၢ်ထုကဖၣ် အိၣ်ဆူၣ်ချ့ ထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီဒီးဒီပုၢ်ဝဲၢ်သ့ၣ်တဖၣ်အိၣ်လီၤထဲ 80 ဘျဲၣ်လီၤ. ကစၢ်သးဘိ နကဆိၣ်ဂ့ၤအီၤကိးဂၤဒဲး ဆိၣ်ဂ့ၤဘၣ်ပတ့တိၢ်အမိၢ်လၢအိၣ်ဒီးအသဲဆး ကစၢ်ဧၢ လၢပှၤနီၢ်စၢ်ဖိယ့ၣ်ၡူးခရံာ် မၤဘျါက့ၤဒီးကသံၣ်ကသီလၢစိၤကါစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးညါဖီပသ့မုၢ်အမိၢ်လီၤ. ကစၢ်သးဘိစ့ၢ်ကီး 90 ဘျဲၣ်လံ အဖံကစၢ်အဘျုးအဖှိၣ်အိၣ်ဆူၣ်ချ့ သးခုဒီးအိၣ်ဒီးဖိဒီးလံၤသ့ၣ်တဖၣ်အဃိ နကဆိၣ်ဂ့ၤဝဲသ့ၣ်ဟံၣ်ဃီဒီးဒိၣ်ကတၢၢ်ဖံ နကဲဒၣ်အံၤတၢ်ဘါစၢၤအကဲဒိၣ်အမူလၢဘၣ်ကွဲးဃာ်မဲာ်ချံ နကမၤဘျါက့ၤတၢ်ဘၣ်လီၤဘၣ်စး ကမၤသးကထံၣ်က့ၤတၢ်ဂ့ၤဘၣ်ဘၣ် ဒ်သိးပအိၣ်စ့ၢ်ကီးဒီးပှၤလၢဘၣ်ကွၢ်ဆၢၣ်မဲာ်ချံတၢ်ဂံၢ်စၢ်ဘါစၢ်လၢသူၣ်က့သးပှၢ်သ့ၣ်တဖၣ် ဆၢကတီၢ်ဘါထုကဖၣ်လီၤ. ကစၢ်သးဘိယွၤဧၢ, နကအံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒံး ပမိၢ်လၢကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီးမဲာ်ချံတၢ်ဂံၢ်စၢ်ဘါစၢ်သ့ၣ်တဖၣ် ဘါထုကဖၣ်လၢအဂီၢ်လီၤလီၤဆီဆီဒီးဘိၣ်ဘံဝဲသ့ၣ်တဖၣ်လၢ ပှၤနစၢ်ဖိယ့ၣ်ၡူးခရံာ်မံၤလၢယွၤကမၤတၢ်လီၤလးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, နဆှၢပှၤ ဒီးပအိၣ်စ့ၢ်ကီးခိၣ်နၢ်သူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး နကဆိၣ်ဂ့ၤအီၤ, နကဟဲတၢ်အံၤတၢ်ဘါပဆၢဘၣ်မၤဖိလံၤအပၢ် လၢအနာ်ကလံၤထီၣ် နကဆိၣ်ဂ့ၤအီၤ, တီကလုၢ်ထူဖံ လၢသးပှၢ်ဆၢကတီၢ်ဆိၣ်ဂ့ၤအီၤတကးဒံးဘၣ် မၤပူပူအဖံသးပှၢ်တဂၤစ့ၢ်ကီး နကဆိၣ်ဂ့ၤအီၤ, နကဟဲတၢ်အံၤတၢ်ဘါ ဆၢဘၣ်စ့ၢ်ကီးဒံး ပတံၤလူၢ်မီၢ်လီၤ. ပနၢ်ဟူလၢအခံဘၣ်လဲၤပျးသးလၢဝ့ၢ်တကူၣ်လီၤ. အဝဲဒီးခိၣ်တၢ်ခံဆါထီဘိ နကဆိၣ်ဂ့ၤအီၤဒီးခီၣ်လုၢ်ကစၢ်တဂၤ ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်အံၤတၢ်ဘါ 82 လံ, နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤ တံၤအၣ်ဒြူပၢ်ညါ အၣ်ဒြူမိၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် တကးဒံးဘၣ် ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးညါဆၢဖိမိၢ် နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤ လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ဒ်နသံခ့ကံပၢ် နကဆိၣ်ဂ့ၤအီၤဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤအီၤဒီးကစၢ်ကဟ့ၣ်အီၤတၢ်အံၤတၢ်ဘါ ပအိၣ်စ့ၢ်ကီးဒီးဖံအဲၣ်မူမိၢ်လၢဘါသကိးတၢ်ဒီးပှၤကိးမုၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤစ့ၢ်ကီးစၢ်အဲၣ်ခုၣ်အမိၢ် တကးဒံးဘၣ် ပဆၢဘၣ်သရၣ်ဆါ အမိၢ်သးပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤဒီးနကဆိၣ်ဂ့ၤဒီးမၤစၢၤစ့ၢ်ကီးဒံး ကၢ်မက့အမိၢ် ကစၢ်သးဖံလၢသးပှၢ်ဆၢကတီၢ် နကဆိၣ်ဂ့ၤအီၤ တကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒံး အိၣ်ဒီးတၢ်ပူၤပှၤပလၢၢ်စ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤဝဲစ့ၢ်ကီး ကစၢ်သးဘိယွၤ အိၣ်ဒီးအသွံၣ်ဃၢသွံၣ်ပံာ်ဘါထုကဖၣ်လၢအိၣ်ခိးဒီးဆှၢလၢကစၢ်ကမၤဘျါက့ၤ ဆိၣ်ဂ့ၤမၤစၢၤ မၤမုၢ်ဆံးမုၢ်ဝါပိာ်မုၣ်စ့ၢ်ကီးဘၣ်လၢခီဖျိတၢ်ကွဲးတၢ်ကါ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤတၢ်ဘါ ညါမိၢ်ဘါသကိးတၢ်ဒီးပှၤကိးမုၢ်လီၤ. ပဆၢဂ့ၤလၢတၢ်ထုကဖၣ်ဘၣ်ဆိၣ်လၢနၤ သွံၣ်ထီၣ်တၢ်ဆါလၢမၤတံာ်တာ်အံၤကစၢ်လၢပှၤနစၢ်ဖိယ့ၣ်ၡူးခရံာ်ကစၢ်ကမၤဘျါက့ၤအီၤ ဒ်န့ၣ်အသိး ပဆၢဂ့ၤဘၣ်န့ၢ်တၢ်ဂ့ၤအဖုလၢအိၣ်ဒီးဆံးစ့ၣ်တၢ်ဆူးတၢ်ဆါအံၤကစၢ်ဧၢ ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤလီၤ. ဆိၣ်ဂ့ၤမၤဘျါက့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်သရၣ်ဘံယၤမ့ၢ်အမိၢ်အဝဲသးန့ၣ်တက့ၢ် အဘျဲၣ်လံ ခဲဒံးက့ၤအိၣ်လၢဝဲကံလံ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးသရၣ်ဒိၣ်ဖိလ့ၣ်ဒီးဒီမါခံဂၤ 80 ဘျဲၣ်လံ နကဟ့ၣ်အီၤတၢ်အံၤတၢ်ဘါ ဒ်သိးမ့ၢ်ဘါထုကဖၣ်ညါဘဲလီၤ. ကစၢ်ပထံၣ်ဘၣ်ဟးခီဒံးဘၣ်ဒံးကိးမုၢ်ဟါလီၤ နကဆိၣ်ဂ့ၤအီၤ ဒီးအဒိၣ်ကတၢၢ်ကဘၣ်ကတီၤသးလၢတၢ်ခဲလၢာ်အဃိ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးသရၣ်မုၣ်ထံမူအမိၢ်သးပှၢ် ပဆၢဂ့ၤလၢတၢ်ထုကဖၣ်လီၤ. နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဃုာ်ဒီးဘါထုကဖၣ်လၢဖံဖဲထူအဂီၢ်လီၤ. ကစၢ်သးဘိယွၤ 83 လံ နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤ ဘၣ်ဆိၣ်လၢနၤ ဒီးစုလၢကစၢ်သးဘိယွၤဧၢ ဆဲးဃာ်လၢစံးဒီးတၢ်သံတခါအံၤ ကစၢ်ကမၤဘျါက့ၤအီၤခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ်အမံၤ တကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးဒီး ပအိၣ်စ့ၢ်ကီးဒီးဖုစီၤရ့ၣ်လၢကစၢ်ညါတဖိဖါတံၢ်စ့ၢ်ကီး အဝဲဒၣ်အိၣ်ဒီးအဆၢပူၤန့ၣ် ကစၢ်သးအိၣ်ထံအိၣ်ဃိ ဘါထုကဖၣ်ဆၢဂ့ၤဆၢဝါအီၤလၢကစၢ်အစိကမီၤအဃိ အဝဲဒၣ်ကဒိးန့ၢ်က့ၤတၢ်ထူၣ်ဖျဲးဒီးအိၣ်ဆူၣ်အိၣ်ချ့ထီၣ်က့ၤ ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၣ် အမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီး မိၢ်ပၢ်သးပှၢ်သ့ၣ်တဖၣ် လီၤဆီဒၣ်တၢ်ပရီသရၣ်စၢ်စံးအပၢ် ကစၢ်သးဘိယွၤဧၢ နဘျုးနဖှိၣ်လီၤ. အဝဲဒၣ်ကစၢ်အဘျုးအဖှိၣ်လီၤ. န့ၢ်သါတၢ်ခွဲးတၢ်ယာ်ဟဲအိၣ်လၢ တၢ်အိၣ်ဖှိၣ်ဒီးကစၢ်သး အဝဲဒၣ်အိၣ်ဒီးတၢ်ကလံၤမၤတံာ်တာ် အိၣ်ဒီးသးတၢ်ဂံၢ်စၢ်ဘါစၢ်တဆံးက့ၤကလံၤ တၢ်ဂံၢ်စၢ်ဘါစၢ်ဘါထုကဖၣ်လၢပဖု ကဘၣ်ဆိၣ်လၢနၤ သရၣ်မုၣ်စံးစံးကၠီအပၢ်အမိၢ် 280 ဘျဲၣ်လၢဖု 95 န့ၣ်ဒၣ်လဲာ် ဘၣ်ထံၣ်ဘၣ်ဟးထီၣ်က့ၤလီၤ အံးစ့စ့လီၤအဃိ ကစၢ်သးနကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤ ပှဲၤပှဲၤဘါအိၣ်ဆူၣ်အိၣ်ချ့ ဒီးတကးဒံးဘၣ်ယွၤပကစၢ်ဆိၣ်ဂ့ၤဒီးမၤစၢၤပအိၣ်ဒီး ဒ်ပုၢ်စဲအမံၤပှၤပိာ်ခွါ 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး နီၢ်ဘီၣ်အမိၢ် လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပသူၣ်က့သးပှၢ်တံၢ်စၣ်ဒံၣ်လၢကလံၤမၤတံာ်တာ်အီၤ ဆိၣ်ဂ့ၤဘၣ် ဖိသၢဂၤလၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဒ်သိးပအိၣ်ဒီးအညါကစၢ်သးဘိယွၤ နကဆိၣ်ဂ့ၤဘၣ်ညါသရၣ်မုၣ်အါၡၢ် နကဆိၣ်ဂ့ၤအီၤ အဝဲတဘျီခါဒ်မ့ၢ်ပှၤလၢအဂဲၤကိၢ်ဒိၣ်မးလီၤ. ဒီးဘၣ်ဆၣ်ကစၢ်ကဟ့ၣ်ဘၣ်ကွၢ်ဆၢၣ်မဲာ်ဒီးကလံၤဘၣ်အီၣ်တၢ်လၢပၢ်အံၤသ့ၣ်တဖၣ်အဃိ ဘါထုကဖၣ်ဝၤလၢအံးထွဲကွၢ်ထွဲ နကဆိၣ်ဂ့ၤအီၤ နကဟ့ၣ်အီၤတၢ်ကူၣ်သ့ ဒီးတကးဒံးဘၣ်ကစၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးပအိၣ်ဒီး ဖံလုၢ်ဖိဒိၣ်အမိၢ် ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤ ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤအလံၤဖိနွံနွံစ့ၢ်ကီး နကဟ့ၣ်အီၤတၢ်အံၤတၢ်ဘါ ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤန့ၣ်တက့ၢ်. ကစၢ်ပဆၢဘၣ်ဖံအမလ့ၣ်ဖံ 91 လံ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤလီၤဆီဆီ လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ်ကစၢ်သးဘါထုကဖၣ် လီၤဆီဒၣ်တၢ်ကစၢ်သးဘိယွၤပအိၣ်စ့ၢ်ကီးဒီး ပသုးက့သးပှၢ်သ့ၣ်တဖၣ် ကစၢ်သးနုာ်ကဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါစံးဘၣ်မိၢ် လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤ ဒ်န့ၣ်အသိး ကစၢ်သးဘိယွၤဘါထုကဖၣ် မၤ Jasmine မိၢ်လၢသးပှၢ်ဆၢနုာ်ကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီစ့ၢ်ကီးလၢ ညါ design ထူဘိကိးမုၢ်န့ၣ် ပထံၣ်ဘၣ်တၢ်လၢကစၢ်မဲာ်ညါန့ၣ် က့ၤအီၤတၢ်အံၤတၢ်ဘါ ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်သးဘိယွၤဧၢ နကတဲာ်ကတီၤန့ၢ်ပှၤတၢ်ဆိၣ်လၢပအိၣ်ဒီးသုးက့သးပှၢ်သ့ၣ် ပဆၢဂ့ၤဆၢဝါဘၣ်လၢတၢ်ထုကဖၣ်လီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူတၢ်ဒီးဃ့သကွံာ်ညၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးသုးက့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တၢ်အဲၣ်ဖိမိၢ်လၢခီၣ်ကးတခါအံၤ ကစၢ်ကမၤဘျါက့ၤတကးဒံးဘၣ် ကစၢ်သးဘါထုကဖၣ်လၢပဒီပုၢ်ဝဲၢ်ဖီထူ အမံၤပှၢ်ပိာ်မုၣ်စ့ၢ်ကီး ကစၢ်သးဘိယွၤဧၢ တၢ်ဘၣ်လီၤပသးခဲလၢာ်ကမၤက့ၤသးအီၤ နကဆိၣ်ဂ့ၤအီၤန့ၣ်တက့ၢ်. ကအိၣ်ဆူၣ်ချ့ဒီးက့ၤဂ့ၤဘၣ်လၢကလံၤတၢ်မၤတံာ်တာ်တဘျီစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ကွၢ်ဒီးသးကညီၤဆူနၤ လီၤဆီဒၣ်တၢ် ကစၢ်သးဘိယွၤပအိၣ်စ့ၢ်ကီးဒီးတံၤသကိးဖးလ့မံၤပှၢ်ပိာ်မုၣ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် 90 ဘျဲၣ်လံ နကဆိၣ်ဂ့ၤမၤစၢၤဘၣ်အီၤ ဒ်တၢ်ကဒု လၢကလံၤမၤတံာ်တာ် ကစၢ်မၤဘျါက့ၤဒီး ကစၢ်ဒီးကအိၣ်ဆူၣ်ချ့ဒီးက့ၤဖံးဖီဂ့ၤ ဘါထုကဖၣ်လီၤ. 80 ဘျဲၣ်မးမၤန့ၢ်ကလံၤတၢ်ဆံးတၢ်ဆါအဃိ ကစၢ်ဘါထုကဖၣ်ဖိလၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤကွၢ်ဒူမိၢ် ဖံသရၣ်မုၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ တကးဒံးဘၣ်ပအိၣ်ဒီးတံၤပုၢ်ကဲၢ်ပၢ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤအီၤကအိၣ်ဆူၣ်ချ့ ဒီးဘၣ်ဘျုးဘၣ်ဆိၣ်လၢမ့ၢ်ပှၤလၢအဲၣ်သးခုကစီၣ်ဒိၣ်မး နကဆိၣ်ဂ့ၤအီၤဒ်န့ၣ်အသိး ယွၤပကစၢ်ဧၢ ပကွၢ်ဒီးသးကညီၤဆူနၤဒီးဘါထုကဖၣ် လီၤဆီဒၣ်တၢ် ကစၢ်သးဘိယွၤပအိၣ်စ့ၢ်ကီးတံၤအဲၣ်လၢၤဝဲလၢကလံၤမၤတံာ်တာ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် တံၤသကိးဖးဝ့ၢ်ဖိလၢဘၣ်ကွၢ်ဆၢကလံၤတၢ်မၤတံာ်တာ်တကး ဒီပုၢ်ဝဲၢ်ကီၢ်ဆၣ်လီၤလးလၢအိၣ်ဒၣ်လၢလီၢ်မံကဒီးခီတခါ မၤဘျါက့ၤတန့ၢ်ဒံးဘၣ် ဆိၣ်ဂ့ၤဒီးပဒီပုၢ်ဝဲၢ်နီၢ်ကျၢၤကျၢၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ကစၢ်သးဘိယွၤ ပတစးထီၣ်က့ၤလီၤယံာ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်ဒီးဒူၣ်တၢ ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ နကဆိၣ်ဂ့ၤအဝဲသ့ၣ်တဖၣ်ဒီးကလံၤမၤတံာ်တာ်အီၤတနီၤ အန့ၣ်ပံပံဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်ဘျါက့ၤအီၤတကးဒံးဘၣ် တခိၣ်လၢအမိၢ်စ့ၢ်ကီး ဟးထီၣ်က့ၤလီၤက့ၤတၢ်ခဲလၢာ်ကဘၣ်လီၤဘၣ်စးက့ၤသး ဒ်န့ၣ်အသိးမၤဘီလ့ၣ်ဘါထုကဖၣ်လၢအဂီၢ်လီၤ. ကစၢ်ဟးထီၣ်က့ၤလီၤက့ၤကန့ၢ်တကးဒံးဘၣ် မၤဖီဒီပုၢ်ဒုလဲလီၤက့ၤမူခိၣ်ဒၣ်လဲာ် ဂဲၤဆၢတန့ၢ်ဒံးဘၣ် အဃိဘါထုကဖၣ်လၢကစၢ် နဆိကမိၣ်ကလီၤဘၣ်လၢအလိၤန့ၣ်တက့ၢ်. ပအိၣ်ဒီးဖိခွါ Bradley ဘါသကိးတၢ်ဒီးပှၤလီၤ. ယွၤဧၢ တၢ်စိတၢ်ကမီၤလၢအိၣ်ဒီးနၤဒ်ပှၤမနုၤအမၢဖိလၢပျၢၤသ့ၣ်တဖၣ် ဘါထုကဖၣ်ဒီးအဟ့ၣ်အီၤလၢယ့ၣ်ၡူးဒီးဝံၢ်ဆၢထၢၣ်က့ၤအီၤအသိးန့ၣ် လၢတၢ်ဆၢကတီၢ်လၢကစၢ်ယွၤကမၤတၢ်အံၤ ပအးလီၤဖိခွါတဂၤအံၤ ဒီးကအိၣ်ဆူၣ်ချ့ဒီးခီၣ်ကံၢ်ကဘၣ် ကဘၣ်လီၤဘၣ်စးက့ၤသး မၤစၢၤစ့ၢ်ကီးဖိခွါ Bradley ဖိခွါ လီၤဆီဒၣ်တၢ်ထံကီၢ်ဖျီၣ်စိမ့ၢ်တကးဒံးဘၣ် ဒါလီၤတံၢ်မ့ၢ်ဂ့ၤ ကစၢ်သးပှၢ်လၢကလံၤမၤတံာ်တာ်သ့ၣ်တဖၣ်ခဲလၢာ်ခဲဆ့ တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်နီၢ်ဒီးထီၣ်က့ၤတၢ်ဆူးတၢ်ဆါသ့ၣ်တဖၣ်ဒီးကအိၣ်ဆူၣ်ချ့ဒီးက့ၤ ပှဲၤဒီးတၢ်စိတၢ်ကမီၤလၢပှဲၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ ဒီးလီၤဆီဒၣ်တၢ်လၢသုးက့သးပှၢ်သ့ၣ်တဖၣ်အဂီၢ် ကစၢ်သးနကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးတကးဒံးဘၣ် ကစၢ်သးဘိယွၤစံးဘျုးနၤဒိၣ်မးလၢတနံၤအံၤ ပအိၣ်စ့ၢ်ကီးဒီးတၢ်အခွဲးလၢပကအိၣ်လၢကစၢ်မဲာ်ညါ သုးဘူးဘၣ်ပသးလၢကစၢ်မဲာ်ညါ ဒီးဒုးကတၢၢ်ဒုးပၢဒုးဆှၢပသးလၢနၤအံၤန့ၣ် ကစၢ်ဧၢ နမ့ၢ်ကစၢ်လၢသ့တၢ်လၢာ်အဃိ ပဝဲသ့ၣ်တဖၣ်ပအးလီၤတၢ်ခဲလၢာ်ဆူနၤ အဘူၣ်အးလီၤသ့အးလီၤန့ၢ်ဒီးကအးလီၤဒံး အဂ့ၢ်ဒ်လဲၣ် မ့တမ့ၢ်လၢကစၢ်ယွၤဆှၢပှၤန့ၣ် ကစၢ်ပလဲၤတသ့ဘၣ် ပှၤကညီကဒဲကဒဲဆှၢအသးတသ့ဘၣ်အဃိန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤဧၢ သုးဘူးအသးလၢကစၢ်ခီၣ်ထံးမဲာ်ညါတနီၤ ကစၢ်ပထံၣ်ဘၣ်လၢဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်အံၤခဲလၢာ် ပှၤနစၢ်ဖိယ့ၣ်ၡူးခရံာ်အမံၤ ကစၢ်သးဘါထုကဖၣ်လၢကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ထူၣ်ဖျဲးတကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ကျါ ပအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်တဖၣ် ဒ်ဘၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါဒီးကစၢ်ပာ်ထီၣ်ထီလၢအဝဲသ့ၣ်တၢ်ဆၢတဲာ်ကမ့ၢ်တၢ်ခီဖျိသးနၤ တၢ်ခွဲးတၢ်ကါတၢ်ဖံးကသံၣ်ဟ့ၣ်ကသီ နကဆိၣ်ဂ့ၤအဝဲသ့ၣ် ဒီးဝဲတနီၤနီၤမ့ၢ်ပှၤလၢမၤပဒိၣ်တၢ်ဖံးတၢ်မၤပဆၢမဲာ်ညါ စ့သးဒီးဒူၣ်ဖိထၢဖိတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်လၢမၤလၢ NGO တၢ်ဖံးတၢ်မၤသ့ၣ်တမ့ၢ်ကစၢ် ကစၢ်သးဘိယွၤနကဆိၣ်ဂ့ၤဘၣ် ပဒီပုၢ်ဝဲၢ်သ့ၣ်တဖၣ်လၢမၤလၢ NGO မ့ၢ်ဂ့ၤ မၤလၢပဒိၣ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဆိၣ်လၢနၤ ပှဲၤပှဲၤဘၣ်အိၣ်ဆူၣ်ချ့ ဒီးတကးဒံးဘၣ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်တနီၤမ့ၢ်ပှၤလၢလဲၤဖံးတၢ်မၤထံဆၢကီၢ်ဆၢဒီးတနီၤမၤန့ၢ်တၢ်မၤအဃိ ပသးခုကစီၣ်ဘၣ်ဆၣ်တနီၤ ကစၢ်သးဘိယွၤတမၤန့ၢ်တၢ် တနီၤခီဒံးတၢ်အဖၢလီၤဒံးကိးမၤသ့ၣ်တဖၣ်ဒ်ထီၣ် သ့ဝဲဒၣ်လၢအဃိ ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်တိာ်သ့ၣ်တဖၣ်အံၤကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤဒီပုၢ်ဝဲၢ်တနီၤမ့ၢ်ပှၤလၢမၤတၢ်လၢစံာ်ပှဲၤပူၤ တနီၤမၤတၢ်လၢတၢ်ဆီကြၢးသ့ၣ်တဖၣ် တနီၤကစၢ်သးဘိယွၤဧၢ ဖံးတၢ်မၤတၢ် ဒီးဆီၣ်တၢ်ကစၢ်သးဘိယွၤဧၢ, အိၣ်စ့ၢ်ကီးဒီးပှၤလၢအမၤသ့ၣ်ဝဲကဆီတၢ်ဖံးတၢ်မၤလီၤ. ဆီလၢကစၢ်သးတၢ်တသိၣ်လိ, ဒီးတကးကစၢ်သးဘိ နကဆိၣ်ဂ့ၤဘၣ်စၢၤဘၣ်ကဆီသ့ၣ်တဖၣ်, လီၤဆီဒ်န့ၣ်တုၤကဆီ လၢကစၢ်သးအိၣ်ဒီးအခီၣ်ဆါအံၤ အစုဆါအံၤ ကစၢ်ကမၤဘျါက့ၤ ဒီးကစၢ်သးဘိယွၤ နကဆိၣ်ဂ့ၤမၤဘျါက့ၤကသံၣ်ကသီလၢအဖုဝဲသ့ၣ်တဖၣ် ကစၢ်အစိကမီၤကလီၤဘၣ် ဒီးကစၢ်ကမၤဘျါက့ၤကဆီသ့ၣ်တဖၣ်အံၤ, ဒီးတကးဒီးပဒီပုၢ်ဝဲၢ်နီၢ်ဘၣ်ဆၢနီၢ်ဆၢလီၤကဆီ နကအံးထွဲကွၢ်ထွဲပၢဆှၢတကးဒံးဘၣ် ပဒီပုၢ်ဝဲၢ်တနီၤ လၢဖံးတၢ်မၤလၢသ့ၣ်တဖၣ်ကဆီတၢ်ဖံးတၢ်မၤ ကစၢ်သးဘိ ပသ့ၣ်ညါလၢခီပနံၣ်အကလုာ်ကလုာ်လၢကစၢ်သးကဘၣ်မၤသကိးတၢ်အဃိ အိၣ်ဒီးတၢ်သုးတီသရၣ်တုၤဆၢကတီၢ်ဘၣ်ဒီး ကမၤဘၣ်တၢ်ဂ့ၤဘၣ်ဘၣ်ဘျီးဘၣ်ဒါ ဘၣ်ဂ့ၢ်ဘၣ်ဝီဘၣ်လီၤဘၣ်စး ကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လီၤဆီဒၣ်တၢ်, ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးမၤတၢ်လၢတၢ်ဆါဟံၣ်ဒီး KBC တၢ်ဆါဟံၣ် ပၠးပှၤခိၣ်နၢ်သ့ၣ်တဖၣ် ဘူၣ်သကိးဘါသကိးတၢ်တရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် နကဆိၣ်ဂ့ၤအီၤကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မးလၢကစၢ်သးဘိယွၤဧၢ ပကမ့ၢ်ဖိသ့ၣ်တဖၣ်လၢမူဒီးမၤလၤကပီၤဒံးကစၢ်ယွၤလၢကစၢ်သးတၢ်ထုကဖၣ်ဘိၣ်ဘံလိာ်ပသးဒိၣ်ဒီး ဒိၣ်ကစှၤလီၤပသးလၢကစၢ်အမဲာ်ညါအဃိန့ၣ်လီၤ. ကစၢ်ဧၢ ဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ်လၢမၤသကိးတၢ်လၢသ့ၣ်တၢ်ဖံးတၢ်မၤ ဘၣ်ထွဲဒီးခီပနံၣ်သ့ၣ်တဖၣ် ကအိၣ်ဒီးတၢ်သုးတီသရၣ်တုၤဆၢကတီၢ်ဘၣ်. ကစၢ်ဧၢ ကမၤဘၣ်တၢ်ဒီးမၤလၤကပီၤဒီးကစၢ်ယွၤဒီးတုၤဆၢကတီၢ်ဘၣ် ကဒိးန့ၢ်က့ၤဘူးလဲသ့ၣ်တဖၣ်လၢကြၢးဒိးန့ၢ်ကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ ဒီးဒူၣ်တၢ် ကစၢ်သးနကဆိၣ်ဂ့ၤအီၤ နကဟဲတၢ်စိတၢ်ကမီၤခီဖျိသးလၢကစၢ်သးဘိမၤစၢၤဘၣ်န့ၣ်တက့ၢ်. ခဲအံၤဒ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲလီၤ. ဒီးကစၢ်ဧၢ ပနၢ်ဟူဘၣ်စ့ၢ်ကီးသုးမုၢ်သံၣ်ဘိသ့ၣ်တဖၣ် လဲၤထီၣ်အါမးလၢလၢၢ်ဒိၣ်တကပၤ, ဒီးတကးဒံးဘၣ် တကပၤဒ်ကစၢ်သးဘိယွၤဧၢ မ့ၢ်စ့ၢ်ကီးဝဲဒၣ် တၢ်ဆၢကတီၢ်လၢလီၤဆ့ၣ်နီၤ လၢတဂၤအဂီၢ်လၢကဂၢၢ်ကျၢၤလီၤ. အဃိကစၢ်ဘါထုကဖၣ်လီၤ. တၢ်သ့ၣ်တဖၣ်အံၤအဃိ ပထံၣ်ဘၣ်က့ၤဖိသၣ်စၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒၣ်ဒီးတၢ်ဘၣ်ယိၣ်တကးဒံးဘၣ် ဖိသၣ်မိၢ်ပၢ်သ့ၣ်တဖၣ်စ့ၢ်ကီးအိၣ်တတုၤလီၤဘၣ်. အဃိတၢ်သ့ၣ်တဖၣ်အံၤ ကစၢ်ဧၢ မ့ၢ်ဝဲဒၣ်ပတၢ်ထုကဖၣ်လီၤ. တမ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါလၢအအိၣ်ဒီးတၢ်လီၤပျံၤဘၣ်. မ့ၢ်ဝဲဒၣ်ပကဘါထုကဖၣ်အါထီၣ်တၢ်အဂီၢ် ဒီးပဝဲသ့ၣ်တဖၣ် ပတၢ်ထုကဖၣ်လၢကစၢ်ယွၤအပူၤန့ၣ် ကမ့ၢ်တၢ်ဂၢၢ်တၢ်ကျၢၤအဂီၢ်လီၤ. အဃိကစၢ်ဧၢ တနံၤညါအံၤထံကီၢ်ကိးဘ့ၣ်ဒဲးဒ်ဘၣ်ကဲဝဲဒၣ်သုလီၤ. ဘၣ်ဆၣ်တဒ်သိးလိာ်သးဘၣ် ပဝဲပတၢ်အိၣ်တၢ်ဆိးဖဲဒ်ကစၢ်သးဘိယွၤဧၢ ခီတၢ်ဒုးတၢ်ယၤဆၢကတီၢ်မး ကစၢ်သးဘိယွၤဧၢ မ့ၢ်တၢ်တခါအံၤအဃိကစၢ်ဧၢ ဘါထုကဖၣ် လၢသးစၢ်သးဘီၣ်တဖၣ်ကထူၣ်ဖျဲးထီၣ်က့ၤ ပဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤလၢကစၢ်ဧၢ ဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ် ဒီးအဒိၣ်ကတၢၢ်ကတဲာ်ကတီၤတၢ်ဆိၣ်ဂ့ၤတမံၤမံၤလၢပှၤကညီထံၣ်တသ့လၢ ကျဲဆၣ်ဖိကီၢ်ဖိအဒူသ့ၣ်တဖၣ်ဒၣ်လဲာ် တယီၢ်ဝံၤဒံးလၢထိၣ်ဒၣ်လဲာ်တထံၣ်လၢအမဲာ်ချံလၢမ့ၢ်ယွၤအကျဲကတဲာ်သူၣ်စၢ်သးဘီၣ်သ့ၣ်တဖၣ် တနီၤလၢတၢ်ဂ့ၢ်ဃိပနၢ်ဟူဘၣ်လၢအိၣ်သံလိာ်သးအိၣ် ဒီးကစၢ်ဧၢ တနီၤလၢဒူၣ်ထိထၢဖိလၢကစၢ်မၤသံလိာ်သး ကစၢ်သးဘိယွၤ ပထံၣ်ဘၣ်ဒီးပနၢ်ဟူဘၣ်တၢ်သ့ၣ်တဖၣ်အံၤ ကဲထီၣ်တၢ်သးတမုာ်လီၤ. အဃိတနံၤအံၤဟီၣ်ခိၣ်ဒ်မ့ၢ်ဒၣ်တၢ်သးတမုာ်အလီၢ်လီၤ. အဃိကစၢ်သိၣ်လိပှၤလၢပသုတအဲၣ်ဟီၣ်ခိၣ်လီၤ. ဘၣ်ဆၣ်တနံၤအံၤကစၢ်သးဘိယွၤဧၢ ပလီၤတူာ်လီၤကာ်လၢပသူၣ်သးအံၣ်ဆံးဒိၣ်မးလၢကစၢ်ကတူၢ်လိာ်ကစၢ်အကလုၢ်ကထါလၢတနံၤအံၤကလဲၤတၢ်ဒီးကစၢ်တၢ်အါတက့ၢ် ပကကွၢ်ဒၣ်တၢ်ချၢ တၢ်ကစီၣ်ဒီးဒုးလီၤဘှါဝံၤဘှါ ဘှါဝံၤဘှါဒီးယံာ်ဘျီကစၢ်သးဘိယွၤဧၢ ပဝဲသ့ၣ်တဖၣ် ပကသန့ၤပသးလၢကစၢ်ယွၤအဂီၢ်ဒၣ်လဲာ် ပဂံၢ်ပဘါစှၤလီၤသ့လီၤ. အဃိဘါထုကဖၣ် လၢကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်သ့ၣ်တဖၣ် ဖိမုၣ်ဖိခွါသ့ၣ်တဖၣ် လၢကစၢ်သးတၢ်မၤသကိး နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဒီးတကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢယွၤပှၤဂီၢ်မုၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး လီၤဆီဒၣ်တၢ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် ပမၤသကိးတၢ်သ့ၣ်တဖၣ် ဒီးဒိၣ်ကတၢၢ်ယွၤပကစၢ်ဧၢ နကအံးထွဲဝဲဒီးပၢဆှၢခရံာ်တၢ်အိၣ်ဖှိၣ်တဖုဘၣ်တဖု တၢ်မၤသကိးတၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးသးကညီၤဆူနၤဒီးဘါထုကဖၣ်လၢကစၢ်သးဘိယွၤ ယွၤပှၤဂီၢ်မုၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်ထီၣ်ဘါထီၣ်လၢသးတဖျၢၣ်ဃီ ဒီးတကးဒံးဘၣ် နကအံးထွဲဝဲဒီးပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤကျါ တနီၤကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လီၤဆီဒၣ်တၢ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ဆံးဆံးတၢ်ဆူးတၢ်ဆါ ပနၢ်ဟူဘၣ်လၢမၤအါဂ့ၤစၢ်ဝါန့ၣ် ဘၣ်သ့ကလံၤသၢဘျီဘျီ ပဆံးစၢ်တဘၣ်လၢၤကီးဘၣ်အဂ့ၢ်ဒ်လဲၣ် တဘျီဒၣ်လဲာ်တနွံန့ၣ် ကစၢ်သးဝဲ မ့ၢ်တၢ်တခါလၢအကီဃံးဖးဒိၣ်ညါ အဃိဘါထုကဖၣ်လၢသၢဘျီဒ်ကစၢ် ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ က ကစၢ်ဧၢ တၢ်စိတၢ်ကမီၤလၢအိၣ်ဒီးနၤအံၤကလီၤဘၣ်လၢအလိၤဒီးတဆံးသ့ၣ်တဖၣ် ကစၢ်သးကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤ ပှဲၤပှဲၤဘၣ်အိၣ်ဆူၣ်အိၣ်ချ့ ဒီးပှဲၤက့ၤဒီးတၢ်ဃံးတၢ်ဘါအသီအသီကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးသးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ကစၢ်ဧၢ, ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်လီၤလီၤဆီဆီ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်အကျါလၢကစၢ်ဘၣ်ကွၢ်ဆၢၣ်မဲာ်ဒီး ဆံးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ပဒီပုၢ်ဝဲၢ်မုၢ်ဆံး, ပဒီပုၢ်ဝဲၢ်ကစၢ်သးဘီၣ် ပုၢ်ဒ့မုၢ်ဆံးစၢ်ဖီ ဘါထုကဖၣ်လၢအဂီၢ်လီၤ. ဘၣ်သ့ကလံၤတနွံတဘျီမ့ၢ်ပှၤသးစၢ်လီၤ. ဒ်သိး dinosaur အဝဲဒၣ်မ့ၢ်ပှၤသးစၢ်လီၤ. ဘၣ်သ့ကလံၤတနွံခံဘျီတကးဒံးဘၣ် ပအိၣ်စ့ၢ်ကီးတံၤသကိးမူဒံး တံၤသကိးဒ်ကိၣ်သ့ၣ်တဖၣ် ဒီးပဒီပုၢ်ဝဲၢ်ထုးလၢဘၣ်လဲကလံၤဒၣ်လဲာ်ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ် နမၤလ့ဒံး အကလံၤခံကပၤလဲၤလၢအိၣ်တကးဒံးဘၣ် ပအိၣ်စ့ၢ်ကီးဒီးညါဘံၣ် ဒီးတကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢအိၣ်ဒီးသဲစ့ၣ်ကၠီတဲာ်သ့ၣ်တဖၣ် ဘါထုကဖၣ်စ့ၢ်ကီးလၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ် အၣ်တ့ၢ်ရီတီအဂီၢ်မ့ၢ်ဂ့ၤ, နကစၢ်ကူမၤဖိအမိၢ်ပၢ်အဂီၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် တံၤစ့ဖးလၢကွဲးဘၣ်ဃးဘၣ်သးဝဲအဂ့ၢ်ဘၣ်အဃိ တၢ်ဘျုးဒိၣ်မးလီၤ. ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် တနံၤအံၤပာ်အါလီၤလၢပှၤနစၢ်ဖိယ့ၣ်ၡူးခရံာ်လၢကစၢ်ကမၤပျီမၤဒၢးကွံာ်ဒီး ဟ့ၣ်က့ၤတၢ်စိတၢ်ကမီၤလၢပှၤခီဖျိသးလၢကစၢ်အအိၣ်န့ၣ်တက့ၢ်. အိၣ်ဒီးဖု Reverend စီၤဘီ ပတံၤသရၣ်ဒိၣ်စိ ပအိၣ်စ့ၢ်ကီးဒီးမၤဝါစၢ် ပအိၣ်စ့ၢ်ကီးဒီး တံၤပီသ့ၣ်တဖၣ်လၢအဝဲသ့ၣ်ဘၣ်အိၣ်ဝဲဒၣ်ကလံၤကသံၣ်ကသီ ကိးမုၢ်လါပာ်ကဒီးတသ့ဒံးဘၣ်အဃိ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤမၤစၢၤဘၣ်ကစၢ်ဖိမုၣ်ခွါလၢ ဘၣ်ကွၢ်ဆၢၣ်မဲာ်ဒီးစံးဆၢစံးဆၢသွံၣ်ထီၣ်သ့ၣ်တဖၣ်အါထီၣ်စ့ၢ်ကီးလီၤ. ကစၢ်သးဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးကစၢ်ဖိမုၣ်ခွါသ့ၣ်တဖၣ်လၢ ကစၢ်သးဘိယွၤဧၢ, အိၣ်လၢကစၢ်အမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤကိးဂၤဒဲး ကစၢ်ဧၢ, နကမၤဘျါက့ၤအီၤဒီးတကးဒံးဘၣ် ကစၢ်နကဟ့ၣ်အီၤတၢ်စိတၢ်ကမီၤဟဲခီဖျိသးလၢကစၢ်သးဘိသပှၢ်ပှၢ်ကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖိသၣ်စၢ်သ့ၣ်တဖၣ်အကျါတနီၤလၢအိၣ်ဒီးဂံၢ်စၢ်ဘါစၢ် လၢကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးတကးဒံးဘၣ် တနီၤကစၢ်သးဘိယွၤကွဲးဘၣ်ဃးဘၣ်သးဝံၤလံ ဘၣ်ဆၣ်လိၣ်တၢ်မၤစၢၤလၢကစၢ်ကမၤဘျါက့ၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ဘါထုကဖၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်စံးဆၢသွံၣ်ဆၢသ့ၣ်တဖၣ်ညါ ဘါထုကဖၣ်လၢတံၤသရၣ်ဒိၣ်ပနါဒိၣ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးဃုာ်ဒီးသရၣ်မုၣ် တကးဒံးဘၣ်သရၣ်ဖီလူၤဒီးကစၢ်သးဖဲစ့သ့ၣ်တဖၣ်ကဘၣ်ပလီၢ်သးလၢတၢ်အီၣ်ကိးမံၤမးလံာ်ပတံၢ်ညါ ကစၢ်ယွၤအဲၣ်ဒ်န့ၣ်အသိး ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးတၢ်ဆူးတၢ်ဆါဆီၣ်သနံးအကျါ ပအိၣ်ဒီးမညါပ့ပ့ၤလီၤ. မညါဖီလၢပသုးမုၢ်ဘါထုကဖၣ်လၢအဂီၢ်လီၤလီၤဆီဆီလီၤ. အဝဲဃ့ဘၣ်တြီဃာ်ပာ် တုၤလၢအထံၣ်ထီၣ်က့ၤပာ်န့ၣ် ကစၢ်ဧၢ, မ်နစိနကမီၤအိၣ်ဖျါထီၣ် ပမ့မ့ၢ်ဖိဂံၢ်စၢ်ဘါစၢ် ဘၣ်ဆၣ်ပနာ်လၢကစၢ်ကမၤတၢ်လီၤ. အကလံၤတခါအံၤကအိၣ်က့ၤဒီးတၢ်ဂံၢ်ဆူၣ်ဘါဆူၣ် သုတမ့ၢ်ဘၣ်လၢကဘၣ်သ့ကွံာ်အဆၢတဂ့ၤ ဘါထုကဖၣ်လီၤ. ကစၢ်သးဘိနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တကးဒံးဘၣ် ယွၤပကစၢ်ဧၢ အိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လီၤဆီဒၣ်တၢ် ကစၢ်ညါကဘျၣ်ဖဲညါ ကစၢ်ယွၤအဲၣ်ဒီးတကးဒံးဘၣ် ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ပအိၣ်ဒီးကစၢ်သးဘိယွၤဧၢ, နအံးထွဲကွၢ်ထွဲဘၣ်စ့ၢ်ကီးဒံး ဖံဖီကစၢ်သးဘိအလံာ် ဘါထုကဖၣ်လၢအဝဲဒၣ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါဒ်အံၤလၢၤဘၣ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ဖိဆံးသ့ၣ်တဖၣ်လၢကစၢ်သးဘိယွၤဧၢ အိၣ်လၢကစၢ်အမဲာ်ညါ လၢတၢ်ကအိၣ်ဆၢကတီၢ်ခဲအံၤစ့ၢ်ကီး ဒီတဒၢလၢတၢ်ဆူးတၢ်ဆါကလုာ်ကလုာ်စ့ၢ်ကီးန့ၣ်တက့ၢ်. ဖိသၣ်ဆၣ်သ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးသးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် နလိသုးယီကၠ့ သရၣ်မုၣ်စၢ်လါမုၣ် ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးအဝဲၢ်ခွါစ့ၢ်ကီးဒီးကလံၤတၢ်မၤတံာ်တာ် သရၣ်မုၣ်ဒါၡ့မိၣ် ဘါသကိးတၢ်ပှၤကိးမုၢ်နလိသုးယီကၠ့ အကၠီညါစ့ၢ်ကီး ဟးသ့ဂ့ၤဂ့ၤဘၣ်ဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်အီၤ ဆိၣ်ဂ့ၤဘၣ်စီၤဖိဒါအမိၢ်မ့ၢ်ဂ့ၤ သရၣ်ဟ့ၣ်သါမံၤပှၤပိာ်မုၣ်မ့ၢ်ဂ့ၤ ဒ်န့ၣ်အသိးယွၤပကစၢ် သရၣ်အဲၣ်ဝါ ဘါထုကဖၣ်လၢအဂီၢ်လီၤ. ကစၢ်သးဆိၣ်ဂ့ၤဘၣ် ဂျ့နဲဆၣ်အပၢ်လၢအိၣ်ဒီးနလိသုးယီကၠ့ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိနကဟ့ၣ်တၢ်ဂံၢ်တၢ်ဘါခီဖျိ လၢကစၢ်သးဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒီးဒိၣ်တုာ် ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဒီပုၢ်ဝဲၢ်သ့ၣ်တဖၣ်လၢ ဘၣ်လဲၤတၢ်က့ၤတၢ်ဒီးဆှၢထီၣ်ဆှၢလီၤဃုာ်ဒီးမၤကၤသ့ၣ်တဖၣ် က့ၤတၢ်ကိၢ်ဖိကစၢ်ဒီတဒၢဝဲသ့ၣ်တဖၣ် နကဟ့ၣ်တၢ်ဂံၢ်တၢ်ဘါဒီးအံးထွဲကွၢ်ထွဲပၢဆှၢပဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ် လၢကစၢ်မၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ ဆိၣ်ဂ့ၤကစၢ်ဖိမုၣ်ခွါကိးဆူၣ်ချ့ ဒီပုၢ်ဝဲၢ်နီၢ်မးလၢဆီၣ်ကရၢၢ်တၢ်ဖံးတၢ်မၤလၢကဆိၣ်ဂ့ၤဆီၣ်ကရၢၢ်သ့ၣ်တဖၣ် ကဟ့ၣ်တၢ်သုတၢ်သးလၢကဒီးမၤထူစံးမၤဝဲသ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ်တၢ် ဖံးတၢ်မၤလၢတၢ်ကိၢ်ဆူၣ်တၢ်အံၤ တၢ်မ့ၢ်ပျ့ၤသွဲကလုာ်ကလုာ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်အထံကတီၢ် လၢဘၣ်တြီသံးတလါတဘျီလၢကီၢ်စဲၣ်ဖိယ့ၣ်ၡူးခရံာ်မံၤ ကစၢ်သးကစၢ်ကမၤဘၣ်လီၤဘၣ်စးက့ၤ ဒ်သိးအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး နစိနကမီၤလၢအိၣ်ဒီးနၤအံၤ ကထိးဘၣ်ဖိခွါတဂၤအံၤလၢကစၢ်ပှၤကိးလၢသွေးကင်ဆာအံၤဒၣ်လဲာ် ကစၢ်မၤဘျါက့ၤအီၤသ့လီၤ. လၢပှၤနစၢ်ဖိယ့ၣ်ၡူးခရံာ်မံၤတၢ်ခဲလၢာ်သ့လီၤ. ဒ်န့ၣ်အသိးကစၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤအိၣ်ပိာ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး လၢကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီးသွံၣ်ဝါအါသ့ၣ်တဖၣ် ဒီပုၢ်ဆိမိၣ် ဆၢန့ၢ်သးမူမ့ၢ်ဂ့ၤ တကးဒံးဘၣ် ယွၤပကစၢ်အိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မၤ ကစၢ်သးညါကစၢ်ယွၤ အဲၣ်မ့ၢ်ကစၢ်သးအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤ နက့ၤထိးဝဲတပၢဆှၢကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်ကိးဒ်နီၢ်ဂၤဒဲးကသ့အီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢထူ ပအိၣ်စ့ၢ်ကီးဒီးပဒီပုၢ်ဝဲၢ်လ့ကပီၤ ဒီးဖိသၣ်စၢ်လၢဘၣ်လီၤဒၣ်လၢဃိာ်ဒီးမ့ၢ်ကစၢ်သးဘိယွၤအိၣ် ဆူၣ်ဖၠူဘါထုကဖၣ်လၢအဝဲသ့ၣ်အဂီၢ် ကစၢ်သးဘိယွၤဧၢ လၢတၢ်တနီၤတသ့ၣ်ညါဝဲဒၣ် တနီၤတသ့ၣ်ညါနီတဘၣ် ဘၣ်လီၤဃိာ်ဒီးဘၣ်ဆၣ်ဒ်လဲၣ်မ့ၢ်ဂ့ၤဒၣ် ကစၢ်သးဘိယွၤဧၢ ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်ဆိၣ်ဂ့ၤအီၤလၢတၢ် ကစၢ်သးဘိယွၤဧၢ နက့ၤထိးဝဲတပၢဆှၢဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပကွၢ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢသန့ၤသးလၢကစၢ်ယွၤဒီးကစၢ်တလဲၤတၢ်လၢယွၤအလၤကပီၤအိၣ်ဖျါကိးခါဒဲးကသ့ ပဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ မၤသကိးတၢ်အဃိန့ၣ် ကစၢ်သးဘိယွၤဧၢ ပထံၣ်ဘၣ်လၢတၢ်ဘူၣ်တၢ်ဘါ ဝံၤဒီးအဝဲသ့ၣ်ဟဲက့ၤဘူၣ်သကိးဘါသကိးတၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီး နကဆိၣ်ဂ့ၤဝဲသ့ၣ် ဒီးတကးဒံးဘၣ်ယွၤပကစၢ်ဧၢ ဘါထုကဖၣ်လီၤဆီလၢပအိၣ်ဒီး တရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢဘါသကိးတၢ်ဒီးပှၤအဃိ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ထံကီၢ်တဘ့ၣ်အံၤ ကစၢ်သးဘိယွၤဧၢ မ့ၢ်ကွၢ် မ့ၢ်တၢ်တခါလၢဆှၢဝဲဒၣ်ဆူတၢ်လီၤတိၢ်တပၤလီၤလၢ တၢ်အကလုာ်ကလုာ်လီၤအဃိ ကစၢ်သးဘိယွၤဧၢ ထံကီၢ်တဘ့ၣ်အံၤ ကစၢ်သးဘိယွၤမ့ၢ်ကစၢ်ယွၤအတၢ်န့ၣ်လီၤ. နကစၢ်ကဒုးသ့ၣ်ညါက့ၤ ဒီးဒုးတၢ် ကစၢ်သးနကရၢက့ၤတၢ်ဆိၣ်ဂ့ၤကျဲ ဒီးကစၢ်သးဘိဆိၣ်ဂ့ၤမၤစၢၤထံကီၢ်တဘ့ၣ် ကမ့ၢ်က့ၤကီၢ်ပယီၤလၢခရံာ်အဂီၢ်ဒီးပဝဲသ့ၣ်တဖၣ် ပကမၤဘၣ်သးခုကစီၣ် လၢပှၤကိးကလုာ်ဒဲး ပှၤအဂၤကျါအီၤမၤစၢၤဘၣ်န့ၣ်တက့ၢ်. ကစၢ်ပအိၣ်စ့ၢ်ကီးဒီးတၢ်မၢလီၤလၢဘၣ်ထွဲဒီးပှၤ လၢအမ့ၢ်ဝဲဒၣ်ကညီတ့အ့ယွၤလ့ ကစၢ်သးဘိသ့ၣ်တဖၣ်ဒ်ဟဲ ကစၢ်သးဘိဘၣ်ဆၣ်တၢ်လီၤတဘၣ်လီၤဘၣ်စးဒံးဘၣ် ဆိၣ်ဂ့ၤမၤစၢၤဘိဒီး ကစၢ်သးဘိနကဆိၣ်ဂ့ၤမၤစၢၤအူယံၤဒီးတၢ်မၢလီၤလၢကစၢ်သးဘိဘၣ်မၤဝံၤက့ၤ ဒီးအဒိၣ်ကတၢၢ်ကစၢ်သးဘၣ်သူၣ်ထီၣ်က့ၤ ဒီးဘျီတီၤအံၤကစၢ်သးဘိယွၤပာ်အးလီၤတၢ်ခဲလၢာ်ဆူနၤ နကဆိၣ်ဂ့ၤမၤစၢၤဘၣ်ပှၤလၢတီခိၣ်မဲကျဲစၢၤဒၣ်န့ၣ်တက့ၢ်. ခရံာ်တၢ်အိၣ်ဖှိၣ်တဖုလီၤ. ကစၢ်သးပသ့ၣ်ညါတမ့ၢ်တၢ်နီတမံၤဘၣ်လၢကစၢ်ယွၤမ့ၢ်တအိၣ်န့ၣ် ကစၢ်ဧၢ ပအိၣ်ဒၣ်လီၤလၢတၢ်အလီၢ်ခံ တၢ်အသနၢၣ်ဖိလီၤ. ဘၣ်ဆၣ်ကစၢ်ဧၢ ပသးခုဒိၣ်မးလၢကစၢ်ကလုၢ်ကထါအိၣ်ဝဲဒၣ်လၢ ယိၤကလုၢ်ကထါဘၣ်ဝးဟီၣ်ခိၣ်အဃိန့ၣ် ခီဖျိကစၢ်ကလုၢ်ကထါတတီၤအံၤအဃိ ကစၢ်ဧၢ ပနာ်လၢကစၢ်ယွၤ ပၢနုာ်ဝဲဒၣ်ကလုၢ်ကထါသ့ၣ်တဖၣ်လၢပဝဲခိၣ်နၢ် သရၣ်သမါပှၤမၤသကိးတၢ်သ့ၣ်တဖၣ်အပူၤအဃိ တနံၤနံၤပကနာ်ကစၢ်ကလုၢ်ကထါ ကစၢ်ကတိၤတၢ်ဒီးပှၤ ဒီးမ့ၢ်တၢ်တခါလၢကစၢ်သးဘိယွၤဧၢ တနံၤယွၤပှၤကဘၣ်နၢ်ဟူဝဲဒၣ်ဒီး နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤသ့ၣ်တဖၣ်လီၤ. အဃိကစၢ်ဧၢ ဆိၣ်ဂ့ၤမၤစၢၤဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိယွၤဧၢ အိၣ်လၢတၢ်လီၢ်ကိးပူၤဒဲးကိးတီၤဒဲး နကဆိၣ်ဂ့ၤကမ့ၢ်ပှၤလၢအမၤန့ၢ်ကစၢ်ကလုၢ်ကထါ နကစိာ်ကဖီဒီးနကလုၢ်ကထါဒီး ကစၢ်စိာ်ဖီကလုၢ်ကထါ ပဝဲပပာ်ဃုာ်လီၤ. တမ့ၢ်လၢပဝဲမၤတၢ်မနုၤမးသ့ဘၣ်. အဃိအံၤပှၤတၢ်ဆီၣ်လီၤသးတၢ်လၢအါမ့ၢ်ဂ့ၤ တၢ်လၢအစှၤမ့ၢ်ဂ့ၤ ကမ့ၢ်ပှၤသ့ၣ်တဖၣ်လၢမၤတၢ်လၢကစၢ်ယွၤတဘီမုၢ်ဂီၢ် တၢ်လၢပမၤသ့ဂ့ၤကတၢၢ် ဒီးကြၢးမၤဒ်လဲၣ်စ့ၢ်ကီး ဒ်နၢ်ပၢၢ်စ့ၢ်ကီး ပဝဲအါထီၣ်အါထီၣ်ဒီး ပကမ့ၢ်ဖိသ့ၣ်တဖၣ်ဒိးန့ၢ်က့ၤသးသမူဂီၢ်မုၢ်သ့ၣ်တဖၣ်လၢအိၣ်လၢကျဲကပၤ လၢမ့ၢ်ဟံးနၤကၣ် လၢမ့ၢ်ပှၤသ့ၣ်တဖၣ်မၤလၢာ်ဂီၤဆၢကတီၢ်သးသမူသ့ၣ်တဖၣ် မ့ၢ်ကစၢ်ယွၤတၢ်လီၤ. ကစၢ်ခီဖျိလၢကစၢ်ကလုၢ်ကထါတဘီခိတၢ်စံၣ်စိၤတထံၣ်အဃိသ့ၣ် တၢ်ဆီတလဲကမၤသးဒီးမုၢ်တနံၤ အဝဲသ့ၣ်ကဲထီၣ်က့ၤပှၤအုၣ်သးကိးဒ်နီၢ်ဂၤဒဲးလၢယွၤမူဝဲဒၣ်အံၤ မၤကတၢၢ်ကွံာ် အဝဲသ့ၣ်တၢ်သူၣ်စဲသးစဲသ့ၣ်တဖၣ်သ့ဝဲလီၤ. အဃိနကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ပအိၣ်စ့ၢ်ကီးတနံၤအံၤ ပဖိသ့ၣ်တဖၣ်လၢကဒိးစူၢ်ဒိးဘျၢသးထံ ဘါထုကဖၣ်ဆၢဂ့ၤဆၢဝါအီၤ ကမ့ၢ်ဖိသ့ၣ်တဖၣ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဒီးမ့ၢ်ပှၤသ့ၣ်တဖၣ်လၢအၢၣ်လီၤတူၢ်လိာ်ပကစၢ်ယ့ၣ်ၡူးခရံာ် လၢကစၢ်သးဘိယွၤဧၢ သူၣ်လၢသးဒီးကစၢ်တၢ်မ့ၢ်တၢ်တီအဃိန့ၣ် ဘါထုကဖၣ်အဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့ဒီးပှဲၤပှဲၤဘါ ဒီးဘၣ်ဘျုးဘၣ်ဆိၣ်လၢနၤသပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤ ဒီးကစၢ်သးဘိယွၤဧၢ နပၢနဆှၢန့ၢ်လီၤဆီဒၣ်တၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ တၢ်ဆီၣ်သနံးသ့ၣ်တဖၣ် လၢအမ့ၢ်ဒၣ်တၢ်ဃ့ၢ်မှံဟးဖျိးကလုာ်ကလုာ်သ့ၣ်တဖၣ် ဘါထုကဖၣ်လၢကီၢ်ပယီၤထးခီမ့ၢ်ဂ့ၤ လီၤဆီဒၣ်တၢ်လၢကယၤကီၢ်မ့ၢ်ဂ့ၤ လၢကီၢ်ဆီထံးမ့ၢ်ဂ့ၤ လၢကျၢၢ်လွံၢ်ထူၣ်မ့ၢ်ဂ့ၤ လၢသးတီသ့ၣ်တဖၣ်မ့ၢ်ဂ့ၤ လၢကစၢ်သးဘိဖးပူၤသ့ၣ်တဖၣ် တၢ်ဒုးတၢ်ယၤသ့ၣ်တဖၣ် အိၣ်ဒံးဒၣ်ကိးမုၢ်နံၤလီၤ. အဃိဘါထုကဖၣ်လီၤ. ကစၢ်သးဘိယွၤ တနံၤညါအံၤ တၢ်သူၣ်က့ၣ်သးကါသ့ၣ်တဖၣ်အဃိန့ၣ် ကစၢ်ပထံၣ်ဘၣ်လၢ ကျိချံသ့ၣ်တဖၣ်ဟးထီၣ်ဒီးတၢ်မူသ့ၣ်တဖၣ်ဒ်တုၤဘၣ်နၤဒီးသံလီၤ. အဃိကစၢ်သးအိၣ်တနံၤညါအံၤ ကစၢ်ဖိမုၣ်ခွါသ့ၣ်တဖၣ်တချုးနၢ်ဟူကစၢ်အကလုၢ်ကထါဒီး ကစၢ်သးထုးက့ၤ ဒ်အဝဲသ့ၣ်တဖၣ်အတၢ်မ့ၢ်တၢ်န့ၣ် မ့ၢ်ကီမ့ၢ်ပှၤလၢထံၣ်သ့ၣ်ညါန့ၣ် မူမၤလၤကပီၤကစၢ်ယွၤအါထီၣ်လၢတၢ်မ့ၢ်တၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနွံညါအံၤ ပအိၣ်ဒီးဂီၤတၢ်ဘူၣ်တၢ်ဘါလၢယဲၢ်နၣ်ရံၣ် သရၣ်ဟဲက့ၤခီအံၤနီၢ်ကစၢ် ယဖုၣ်လၢအုၣ်အသးအနၣ်ရံၣ် 10 ပအိၣ်ဒီးကဒါတၢ်လီၤ ဘါထုကဖၣ်လီၤ. တနံၤအံၤကစၢ်အကလုၢ်ကထါသိၣ်လိပှၤလိာ်သးသးဆူၣ်လီၤ. ဘၣ်ဆၣ်တဘျီဘျီကစၢ်သးဘိယွၤဧၢ ပထံၣ်ဘၣ်ဝဲဒၣ်လၢပကမ့ၢ်ဝဲဒၣ်ပှၤသ့ၣ်တဖၣ်လၢတဲပှၤဂၤလၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤလၢတၢ်သံလံ တဘျီဘျီတၢ်ဝံတၢ်ယိးသ့ၣ်တဖၣ် ယီၢ်ပှၤပနီၢ်ကစၢ်ဒၣ်ဖျါလၢ ပဝဲသ့ၣ်တဖၣ်ပတပျၢၤဘၣ်ခရံာ်တၢ်ဂဲၤဆၢထၢၣ်ဘၣ်အိၣ်ဝဲဒၣ်အဃိ ကစၢ်သးဘိတနံၤအံၤ ယွၤပှၤမုၢ်သးဒုးထူၣ်ဖျဲးအီၤကိးဂၤဒဲး တနံၤအံၤခရံာ်ဂဲၤဆၢထၢၣ်လၢတၢ်သံလံန့ၣ် တနံၤအံၤတၢ်ကီခဲမနုၤမးအိၣ်ဒီးပှၤတသ့ တၢ်ဝံတၢ်ယိးဒီးအိၣ်ဒီးပှၤတသ့ တၢ်ဆူးတၢ်ဆါဒီးအိၣ်ဒီးပှၤတသ့ တၢ်မနုၤအတၢ်ဘၣ်ယိၣ်မးပအိၣ်လိၣ် ပဂီၢ်ဒိၣ်လၢအဂ့ၢ်ဒ်လဲၣ် မၤနၢၤတုၤလၢတၢ်သံလံအဃိ တနံၤအံၤခရံာ်မ့ၢ်သံဒ်သးအုးအီၤ ခရံာ်မ့ၢ်သံဒ်ဘၣ်ယိၣ်အီၤ ခရံာ်တသံအဃိပဝဲဘၣ်ယိၣ်တသ့ဘၣ် အဂ့ၢ်ဒ်လဲၣ်ကစၢ်ဧၢ နမ့ၢ်ပကစၢ်တဂၤလၢပှ့ၤက့ၤပှၤလီၤ ဒုးလၢဒုးပှဲၤပှၤ တမ့ၢ်လၢပဂ့ၤအဃိ အမ့ၢ်လၢနဒုးဂ့ၤပှၤအဃိလီၤ. တနံၤအံၤဘါထုကဖၣ်စ့ၢ်ကီး တမ့ၢ်လၢဘါထုကဖၣ်သ့အဃိ အမ့ၢ်လၢကစၢ်ဟ့ၣ်ပှၤတၢ်ခွဲး လၢပကွၢ်ဒီးတၢ်သးကညီၤဆူနၤလီၤ. ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ တနီၤဘၣ်ကွၢ်ဆၢၣ်မဲာ် cancer တၢ်ဆါဆါလၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤတကးဒံးဘၣ် ကစၢ်ဖျါဆၢပာ်နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤလၢဘၣ်ဆဲးကသွံၣ်ဆဲးကသီ လၢ chemo သ့ၣ်တဖၣ် နကဆိၣ်ဂ့ၤအီၤတကးဒံး ပဒီး Alexander လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးဒံး ဘၣ်ကွၢ်ဆၢၣ် cancer တၢ်ဆါဆါတကးဒံးဘၣ် ယွၤပကစၢ်ပအိၣ်စ့ၢ်ကီးဒီးဖိမုၣ်ဆၢ လၢဆၣ်လီၤအဲၣ်လၢဘၣ်တြီဝဲဒၣ် chemo တကးဒံး ဖိမုၣ်အဲၣ်ဖီလၢဘၣ်တြီဝဲဒၣ် chemo တကး သရၣ်မုၣ်အ့ဘ့းနံစၢ် ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤမၤစၢၤပဒီပုၢ်ခွါစိထဲလၢအိၣ်ဒီးပှံာ်တၢ်ဆူးတၢ်ဆါ လၢအမ့ၢ်ဝဲဒၣ်ကစၢ်သး cancer တၢ်ဆါဆါအံၤဒ်န့ၣ်အသိး ယွၤပကစၢ်ပဒီပုၢ်ဝဲၢ်လူလူလၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ ဘၣ်ဆဲးဝဲဒၣ် chemo တၢ်ဆူးတၢ်ဆါ ဘၣ်ဆဲး chemo တကးဒံးဘၣ် ယွၤပကစၢ်ဆိၣ်ဂ့ၤဒီးမၤစၢၤပအိၣ်ဒီးပသရၣ် ပအိၣ်စ့ၢ်ကီးဒီးပတံၤ Joseph ဝါလၢဘၣ်ဆဲးဝဲဒၣ် chemo တကးဒံးဘၣ် ယွၤပကစၢ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးပဒုးမ့ၢ်အဲၣ်ဝါဖီကစၢ်ဘျုးဖှိၣ်လီၤ. အဝဲစ့ၢ်ကီး cancer stage 2 လီၤ. ဘၣ်ဆၣ်ခဲဒ်ပနၢ်ဟူလၢတၢ်ခဲလၢာ်ခဲဆ့ဒ်လၢပှဲၤလၢကစၢ်ယွၤကဆိၣ်ဂ့ၤစံးဆၢတၢ်ထုကဖၣ်အဃိန့ၣ်လီၤ. ကစၢ်ဧၢ ပအိၣ်စ့ၢ်ကီးဒီးပဒီပုၢ်ဝဲၢ်သရၣ်မုၣ်အါမုၢ် ကစၢ်ဘါထုကဖၣ်လၢအဝဲဒၣ်အဂီၢ်တကးဒံးဘၣ် ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါဆါသ့ၣ်တဖၣ်အံၤ တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ် ကွၢ်ဒီးတၢ်သးကညီၤဆူနၤလၢကစၢ်မၤဘျါက့ၤအီၤဝံၤလံ. တနံၤအံၤတၢ်ဆူးတၢ်ဆါသ့ၣ်တဖၣ်တဘၣ်ဃးဒီးကစၢ်ယွၤအဖိဘၣ်အဃိ ဘါထုကဖၣ်လၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ကွၢ်ဒံးလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤတကးဒံးဘၣ်. ကစၢ်သးဘိယွၤဧၢ ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးသွံလ့ဘဲၣ်နၤသ့ၣ်တဖၣ် သရၣ်အံၣ်စၢဝါ ပဒီပုၢ်ဝဲၢ် Rosie သ့တကးဒံးဘၣ် ကစၢ်ပဒီပုၢ်ဝဲၢ်သးဖီ နကဆိၣ်ဂ့ၤဝဲသ့ၣ်တဖၣ်ဒီးတကးဒံး ပအိၣ်ဒီးပဒီပုၢ်ဝဲၢ်လါဂီၤဆံလၢဘၣ်ကွၢ်ဆၢၣ်လ့ဘဲၣ်နၤတၢ်ဆူးတၢ်ဆါဒီးဖိတနီၤလၢတၢ်ဃ့ကညးကၠိဘၣ်ကွၢ်ဆၢၣ်မဲာ်လ့ဘဲၣ်နၤတၢ်ဆူးတၢ်ဆါအိၣ်ဝဲဒၣ်စ့ၢ်ကီး ဒ်သိးယွၤပကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ် ကံဘျီတၢ်ဆူးတၢ်ဆါခဲလၢာ် ပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤပဒီပုၢ်ဝဲၢ်မၤအဲၣ်မူ ဘါထုကဖၣ်လၢအဂီၢ်လၢတၢ်သးအံၣ်တၢ်ဆူးတၢ်ဆါမၤတံာ်တာ်အီၤ ကစၢ်ကမၤဘျါက့ၤတကးဒံးဘၣ် တံၤအဲၣ်ခုၣ်ပာ်လၢအမဲဆါခးဆါတကး ကစၢ်ကမၤဘျါက့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ဘါထုကဖၣ်ဖိမုၣ်ဆၢနံၣ်သးမူ ကိၣ်ဆူၣ်ချ့လၢနၤဖိမုၣ်တလံနၤဖိတကးဒံးဘၣ် စီၤထံကီၢ်ဖျီစိဒီးတကးဒံး ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်ခွါစၢ်လီၤလး ဒီးဒိၣ်ကတၢၢ်ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖိခွါအဲၣ်ထူတီမံၤဒီးတကးဒံးဘၣ် ပအိၣ်စ့ၢ်ကီးဒီးဖိမုၣ်လါလၢဘၣ်ကွၢ်ဆၢၣ်မဲာ်ဒီးစၢ်အံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ကစၢ်ဧၢ ပအိၣ်ဒီးဖိခွါဒါလီၤတံၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢမိၢ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤ ကွၢ်တၢ်သးကညီၤဆူနၤဒီးဘါထုကဖၣ်လၢဖိဆံးသ့ၣ်တဖၣ်လီၤ. အခဲအံၤကစၢ်သးဘိယွၤဧၢ, အိၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢကၠိပျၢ်ကသံၣ်ကဆၢကတီၢ် တနီၤမၤလိဝဲဒၣ် ukulele တနီၤမၤလိ speaking တနီၤလၢမၤလိဝဲဒၣ် violin နကဆိၣ်ဂ့ၤဘၣ်သးသရၣ်မုၣ်လၢ ဟ့ၣ်လီၤသးကွၢ်ဒီးနကဆိၣ်ဂ့ၤအီၤန့ၣ်တက့ၢ်. လီၤဆီဒၣ်တၢ်ပုၢ်ဒ့ခွါသရၣ်ဟဲဒိၣ်စိ ကစၢ်သးလၢသိၣ်လိဝဲဒၣ်ဖိခွါ ukulele သ့ၣ်တဖၣ် ကစၢ်သးဖိခွါတဂၤအံၤ ကစၢ်အိၣ်ဒီးတၢ်လဲၤတၢ်က့ၤလီၤ. ကစၢ်သးမုၢ်လွံၢ်နံၤပသ့ၣ်ညါဝဲသ့ၣ် ဒံၣ်ဖိထၢဖိသ့ၣ်တဖၣ် ကလဲၤတၢ်က့ၤတၢ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ဆှၢအီၤန့ၣ်တက့ၢ်. ကစၢ်ပသ့ၣ်ညါတမ့ၢ်သိလ့ၣ်ဆှၢပှၤ ပှၤဆှၢပှၤန့ၣ်ကဘၣ်မ့ၢ်ဒၣ်ကစၢ်ယွၤလီၤ. ဒီးကစၢ်ဒီတဒၢအီၤန့ၣ်တက့ၢ်. ပှၤဒီတဒၢဒၣ်အဂ့ၤဒီးမ့ၢ်ယွၤလီၤ. စံးဘၣ်ညါညါအံၤဒီးဒံၣ်ဖိထၢဖိသ့ၣ်တဖၣ်တနီၤစ့ၢ်ကီးဒီးတၢ်လဲၤတၢ်က့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအံးထွဲဘၣ်ဒီးပၢဆှၢပှၤလၢအဆှၢအီၤဒီးတၢ်လဲၤတၢ်က့ၤတၢ်လဲၤဘူးလဲၤဆ့ခဲလၢာ် ကစၢ်နကသုးကျဲၤကတဲာ်ကတီၤတၢ်အဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပထံၣ်ဘၣ်စ့ၢ်ကီးလၢကစၢ်သးဝဲထံကီၢ်တဘ့ၣ်အံၤလိၣ်ဝဲဒၣ် ကစၢ်ခရံာ်ကပၢက့ၤတၢ်ဒီးနီၣ်ထီၣ်ထီၣ်က့ၤသးအစိကမီၤသ့ၣ်တဖၣ်လၢခိၣ်နၢ်သ့ၣ်တဖၣ်အကျါ လၢအတၢ်ဆိကမိၣ်ပူၤတနံၤအံၤတၢ်ခံးမၤဘၢအမဲာ်န့ၣ်လီၤ. အဃိတနံၤအံၤလၢပှၤနစၢ်ဖိယ့ၣ်ၡူးခရံာ်အိးထီၣ်က့ၤဝဲသ့ၣ်တဖၣ်အမဲာ်ဒီးကစၢ်ကထံၣ်ထီၣ်က့ၤတၢ်, ဒီးတနံၤအံၤသးလၢကစၢ်ယွၤပၢန့ၢ်အီၤအံၤ ကစၢ်ကဖိသ့ၣ်တဖၣ်ကပၢက့ၤတၢ်အဂ့ၢ်လၢဟီၣ်ခိၣ်တဘ့ၣ်မ့ၢ်ဒၣ်အိၣ်လၢကစၢ်ဆူညါသးလီၤ. မတၤမၤတအိၣ်ဘၣ် လီၤထူလီၤယိာ်ဘၣ်. အဃိကစၢ်ပအိၣ်ဘၣ်တစိၢ်ဖိအံၤ ပကမၤဂ့ၤတၢ်ကိးဂၤဒဲးလၢပှၤလၢအဘၣ်ထွဲဒီးပှၤကိးဂၤဒဲးအဂီၢ် ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢအိၣ်ဒီး appointment သ့ၣ်တဖၣ် နကဆှၢတၢ်ဒီးဘါသကိးတၢ်ဒီးပှၤမၤစးထီၣ်လဲၤနီၣ်သိလ့ၣ် နကဆှၢဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ကစၢ်သးဘိယွၤတၢ်ဘျုးဒိၣ်မးလီၤ. ပအိၣ်ဒီးပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်လီၤ. နကဆှၢဝဲသ့ၣ်တဖၣ်ကိးဂၤဒဲးကိၣ်ဆိၣ်ချ့ ဒီးတကးကပှဲၤပှဲၤဘၣ် ဒီးပသးခုဒိၣ်မးလၢပဒီးဒီပုၢ်ဝဲၢ်သ့ၣ်တဖၣ်လၢမၤဘူၣ်မၤတီၢ်ဟ့ၣ်လီၤတၢ်မၤစၢၤသ့ၣ်တဖၣ်အဃိ ပထံၣ်ဘၣ်လၢကစၢ်တၢ်ဆိၣ်ဂ့ၤဆိၣ်ဝါ လၢဖိသ့ၣ်တဖၣ်အံၤ ကစၢ်နကတဲာ်ကတီၤန့ၢ်တၢ်အီၣ်ကိၣ်လၢတနံၤအီၣ်တဘၣ် သုတဲလၢပကဒိးအီၣ်ဝဲသ့ၣ်တဘျီဘျီ ပဝဲသ့ၣ်ဘၣ် ပဘၣ်အီၣ်ဆၢဒၣ်အဝဲသ့ၣ် အဃိနကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးလၢတၢ်သ့ၣ်ညါကစၢ်ယွၤအတၢ်ဘျုးတၢ်ဖှိၣ်ဒီး အီၣ်စံးဘျုးစံးဘျုးဒီးအီၤ ဒီးဘၣ်ဘျုးဘၣ်ဆိၣ်လၢဒိၣ်ထီၣ်လၢတၢ်စံးဘျုးကိးဂၤဒဲးကသ့အီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပဒီပုၢ်ဝဲၢ်တနီၤလၢအိၣ်လၢပှၢ်ကျါလီၤ တၢ်ကီတၢ်ခဲလၢကသံၣ်ကသီအိၣ် တၢ်အီၣ်တၢ်အီအိၣ် ဒီးပတနီၤတုၤလၢဒဲကဝီၤသ့ၣ်တဖၣ်ဒီးတၢ်အိၣ်ကဒုလီၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပဆၢဘၣ်ဖိလံၤသ့ၣ်တဖၣ် လဲၤဖံးလဲၤမၤတၢ်လၢထံအါကီၢ်အကျါ ဖိမုၣ်ထူကတြ့ၣ် ကစၢ်သးညါအံၤဘၣ်ကွဲးဘၣ်ကါသးအိၣ်ဝဲဒၣ်လီၤ. ဘါထုကဖၣ်လၢကစၢ်ဧၢ ဘၣ်ဒိဘၣ်ထံးကစၢ် နကဆိၣ်ဂ့ၤတၢ်ခဲလၢာ်ကဘၣ်လီၤဘၣ်စးသးလၢနၤကသ့အီၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဖိဆံးသ့ၣ်တဖၣ်အကျါ နကဆိၣ်ဂ့ၤဘၣ်အဲၣ်ရိၣ်အပုၢ်ဖိ လၢအဝဲဒၣ်အမိၢ်ဆံးစၢ်မၤကနကဟ့ၣ်တၢ်တဘၣ်ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဘၣ်သရၣ်မုၣ်အ့ထူလၢအိၣ်ဒီးဟုးအသး သရၣ်မုၣ်တၢ်နစဲးလၢအိၣ်ဟုးအသး ဒီးတကးဒံးဘၣ်ပသုးအဲၣ်ဖီထူလၢအိၣ်ဟုးအသး နကဆိၣ်ဂ့ၤဝဲသ့ၣ်တဖၣ် တံၤဆၢကတီၢ်ဘၣ်ကဆံးစၢ်အဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ် ဖိလံၤသ့ၣ်တဖၣ်လၢမၤလိတၢ်လၢလံာ်စီဆှံကၠိကိးဂၤဒဲး ကစၢ်ကဖျိထီၣ်ဂ့ၤဘၣ်ဒီးကမၤလၤကပီၤတၢ်ဆူညါအါထီၣ်ကွ့ၢ်ကွ့ၢ်ကသ့အီၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ စံးဘျုးနၤဒိၣ်မးလၢတနံၤအံၤပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ် လၢတုၤလၢ 12 နၣ်ရံၣ်လီၤ. ပသးခုလီၤ ကစၢ်ပမၤတၢ်မၤတသ့ဘၣ် တၢ်လၢပမၤသ့ဒ်အိၣ်ဒၣ်ပအိၣ်လၢကစၢ်ယွၤအမဲာ်ညါလၢတၢ်ကီတၢ်ခဲအဆၢကတီၢ်လီၤ. ကွၢ်ထီၣ်တၢ်သးကညီၤဆူနၤကစၢ်ဧၢ နကစံးဆၢဒီးကတဲာ်ကတီၤသုကျဲတၢ်အဂ့ၤကတၢၢ် အဂ့ၢ်ဒ်လဲၣ် ကစၢ်သးဖိဆံးသ့ၣ်တဖၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ မိၢ်ပၢ်သ့ၣ်တဖၣ်ပျံၤတၢ်ဖုးတၢ်လီၤ. ဒီးထံကီၢ်တဘ့ၣ် တနံၤအံၤပတအိၣ်လၢကစၢ်အမဲာ်ညါတသ့လၢၤဘၣ်. အဃိတနံၤအံၤသရၣ်ဒိၣ်မီလ့လၢတၢ်ဟ့ၣ်ခီဟ့ၣ်နီၤကစၢ်လၢတၢ်မ့ၢ်ဂ့ၤ ဒီးပဒီပုၢ်ဝဲၢ်တဂၤတဂၤဘၣ်တဂၤလၢကမၤသကိးတၢ်ဒီး တနံၤအံၤအိၣ်ဒီးနွံစီဆှံတၢ်ဘူၣ်တၢ်ဘါ ဒီးတကးဒံးဘၣ် တၢ်နုာ်လီၤဘူၣ်သ့ၣ်နီၣ်စီဆှံသ့ၣ်တဖၣ်မ့ၢ်ဂ့ၤ ကစၢ်သးကတဲာ်ကတီၤသးလၢ ကဲနၤတဟးဂီၤမ့ၢ်ဂ့ၤ ကစၢ်ဘါထုကဖၣ်လီၤ. ပဝဲသ့ၣ်တဖၣ်မၤတၢ်မနုၤမးတသ့ဘၣ် ဘၣ်ဆၣ်ပမၤတၢ်မနုၤမးတသ့အဃိ ပသးခုဒိၣ်မးလၢပကမၤဘၣ်တၢ်လၢကစၢ်ယွၤမၢပှၤအဃိန့ၣ်လီၤ. ကစၢ်သးဘိယွၤဧၢ ဃ့သူၣ်ကညီၤထီၣ်တၢ်ဒီးဆၢဂ့ၤဆၢဝါဘၣ်ကစၢ်ဖိမုၣ်ခွါသ့ၣ်တဖၣ်လၢတနံၤအံၤကွၢ်တၢ်သးကညီၤဆူနၤဒီးအိၣ်လၢကစၢ်အမဲာ်ညါသ့ၣ်တဖၣ် ကိးဒီးတၢ်ထုကဖၣ်ဂၤမျိုးဂၤမျိုး တၢ်လိၣ်ဂၤမျိုးဂၤမျိုးလီၤ. ဘၣ်ဆၣ်ကစၢ်ဧၢ တနံၤအံၤတၢ်လၢအတြီကစၢ်ယွၤတၢ်ဆိၣ်ကျဲဒ် မ်ပသုတမၤဘၣ်တဂ့ၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဃ့သူၣ်ကညီၤထီၣ်တၢ်လၢကစၢ်သးဘိဒီးကွၢ်တၢ်သးကညီၤဆူနၤ ဒီးတနံၤအံၤပစံးဘျုးနၤဒိၣ်မးလၢကစၢ်သးဘိယွၤဧၢ ပခိၣ်နူာ်တၢ်ဆိကမိၣ်ပူၤ နပၢနုာ်ပှၤကစၢ်အကလုၢ်ကထါ ပသးတၢ်ဆိကမိၣ်ပူၤ နတိၢ်နုာ်ပှၤကစၢ်အကလုၢ်ကထါ အဃိကစၢ်ဧၢ တနံၤအံၤပခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ် နၤတၢ်နၢ်ဟူ သးတၢ်ဆိကမိၣ် စုတၢ်ဖံးတၢ်မၤ ခီၣ်တၢ်ထွဲခဲလၢာ် ကမ့ၢ်တၢ်ဘၣ်ကစၢ်သးကသ့အီၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သူၣ်ကညီၤထီၣ်တၢ်ဒီးကွၢ်တၢ်သးကညီၤဆူနၤဒီးစံးဘျုးဒီးအးလီၤတၢ်ခဲလၢာ်ဆူနၤလၢကစၢ်ကမၤတၢ်အဂ့ၤကတၢၢ် ဒီးမၤတ့ၢ်လံတၢ်အဂ့ၤကတၢၢ် ဒီးတၢ်လၢအလိၣ်သ့ၣ်တဖၣ် ကစၢ်ကမၤပှဲၤန့ၢ်ပှၤအဃိန့ၣ် ကစၢ်ဧၢ တၢ်ဘျုးဒိၣ်မးလၢနအိၣ်လၢပာ်စုထွဲဒီးဃ့န့ၢ်ပှၤတၢ်အဃိ တနံၤအံၤကစၢ်ဧၢ တမ့ၢ်လၢပတၢ်ဂ့ၤတၢ်ဝါအဃိပဃ့တၢ်ဘၣ် မ့ၢ်အခီကစၢ်ဧၢ ဒီးတၢ်လၢသုမ့ၢ်ဘါထုကဖၣ်လၢယမံၤကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ဒီးစံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ်မံၤလီၤ တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအကျဲစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢမၤဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ဆှၢကွံာ်လၢပှၤလၢတၢ်ရဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢဒုၣ်လၢဒုၣ်ပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤ, ဒီးပဝဲလၢပအိၣ်ဘၣ်လၢကစၢ်အပူၤဒီး ဘိၣ်ဘံလိာ်ပသးလၢတၢ်ထုကဖၣ်ဆၢဂ့ၤဆၢဝါဒိၣ်ပသးလၢခရံာ်အမံၤန့ၣ်, ယွၤအတၢ်လၢတၢ်ပှဲၤကဒုးလၢထီၣ်ပှဲၤဒီးကစၢ်ဖိမုၣ်ဖိခွါသ့ၣ်တဖၣ်, ဒီးကစၢ်ကအိၣ်လၢပပူၤဒီးပၢပှၤလၢကစၢ်အကလုၢ်ကထါ လၢတၢ်ကတိၤတၢ်ဒီးပှၤ, ဒိၣ်ဒီးယွၤအပှၤမုၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဝံယိာ်ဃၢ, ထူၣ်စုညါအဃၢ, တၢ်ကီတၢ်ခဲသ့ၣ်တဖၣ်ခဲလၢာ်လၢပာ်ထီၣ်လၢကစၢ်အလိၤအံၤ, ယွၤဧၢ, တၢ်ဟဲနုာ်ဒီးတၢ်ဟးထီၣ်တၢ်လီၤဆီကမၤအသး, တၢ်အိၣ်မူလၢယွၤပၢက့ၤအီၤဒီး ကယဲၢ်မ့ၢ်တၢ်ဝံတၢ်ယိာ်ခဲလၢာ် ပတလ့ၣ်လၢကစၢ်ယွၤအပူၤ, ဒီးယွၤကဒုးလၢထီၣ်ပှဲၤထီၣ်က့ၤ တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢခရံာ်အပူၤကိးဂၤဒဲး, ကစၢ်ကဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲ ကိးဂၤဒဲး, ဒီးတနံၤညါအံၤ ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤလၢတၢ်ဒုးတၢ်ယၤတၢ်ထုကဖၣ်တုၤလၢ 12 နၣ်ရံၣ်, ဃုာ်ဒီးသရၣ်သမါလၢက့ၤခီဟ့ၣ်နီၤတၢ်, ပအိၣ်လၢချုးန့ၣ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဃုာ်ဒီးယွၤအပှၤမုၣ်လၢအိၣ်လၢသရိာ်စိမိပူၤ, အိၣ်လၢ Zoom meeting ပူၤ, Facebook Live Stream, YouTube ကိးဒံနီၢ်ဒဲး, စးလၢသးပှၢ်တုၤလၢသးစၢ်တုၤလၢဖိသၣ်ကိးဒံနီၢ်ဂၤဒဲးအလိၤ, ဒီးတနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ်အလိၤ တၢ်မူလၢပၢၢ်တထံကလ့ၢ်ဒ်မဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဒဲး ထူးထူးတီၤတီၤန့ၣ်တက့ၢ်. ကစၢ်အက့ၤတၢ်ရဲၣ်တၢ်ကျဲၤအိၣ်တတီၤလၢ morning devotion န့ၣ်လီၤ. ပမၤစၢၤပှၤကိးဂၤဒဲးန့ၣ်လီၤ. တၢ်ဘျုး. ပကစးထီၣ်က့ၤ ပတၢ်နုာ်လီၤသကိးလၢတၢ်လုၢ်တၢ်အီၣ် ဒီးတၢ်ထုကဖၣ်, ဒီးလၢဟီၣ်တၢ်ဘူၣ်တၢ်ဘါ တနံၤညါအံၤ ပကဘူၣ်ထီၣ်ဘါထီၣ်သကိးကစၢ်ယွၤ, ဒီးပကဟံးန့ၢ် တၢ်ဂံၢ်တၢ်ဘါ ခီဖျိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးအဆိကတၢၢ် တချုးလၢပစးထီၣ်ဒံးတၢ်အီၤန့ၣ် ပကစးထီၣ်ဆိလၢကစၢ်ယွၤ, ပကဒိးပၢဒိးဆှၢ ဒီးဒိးအးလီၤ ပဂီၤတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢကစၢ်ယွၤအစုပူၤန့ၣ်လီၤ. ဃ့ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤလီၤ. နဟ့ၣ်ပှၤတၢ်မူအသါ, တကးဒံးဘၣ် နဟ့ၣ်ပှၤကလံၤဆှံ လၢပကသါဘၣ်အီၤအဂီၢ်အဃိလီၤ. ဒီးနအံးထွဲကွၢ်ထွဲပှၤ, နဆိၣ်ဂ့ၤပှၤ, ဒီးနသ့ၣ်ညါ တၢ်လၢအလိၣ်ဒီးပဝဲတဂၤဘၣ်တဂၤစုာ်စုာ်လီၤ. နဒုးလၢထီၣ်ပှဲၤထီၣ်, ဒီးနကတဲာ်ကတီၤ နမၤဘၣ်လီၤဘၣ်စးန့ၢ်ပှၤအဃိဒီး ပစံးဘျုးကစၢ်လီၤ. တနံၤညါအံၤစ့ၢ်ကီးန့ၣ် ပအိၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢလၢပှဲၤပှဲၤလၢကစၢ်ဟ့ၣ်ပှၤလီၤ. မုၢ်နံၤမုၢ်သီ လၢကစၢ်ကတဲာ်ကတီၤန့ၢ်ပှၤ, ဒီးတကတီၢ်နၣ်ရံၣ်ခဲအံၤန့ၣ် ပအိၣ်သကိးဘၣ်လၢကစၢ်အဂၢၢ်ပူၤ, ဒီးပကဘူၣ်ထီၣ်ဘါထီၣ်ကစၢ်ယွၤလၢသးတဖျၢၣ်ဃီ, အဃိဒီးပစံးဘျုးကစၢ်လီၤ. ပၢ်ဧၢ, တူၢ်လိာ်ပတၢ်ဘူၣ်ထီၣ်ဘါထီၣ်နၤ, ဒီးတူၢ်လိာ်ပတၢ်စံးဘျုးနၤ, ဒီးတကးဒံးဘၣ်တူၢ်လိာ်ပသးပနီၢ်ခိ, ဒီးတူၢ်လိာ်စ့ၢ်ကီးတၢ်လၢကသီၣ်ထီၣ်တမံၤလၢ်လၢ်အံၤ, မ်အသုတမ့ၢ်ဒံးတၢ်ဘၣ်ပသးတဂ့ၤ, မ်ကမ့ၢ်တၢ်လၢအဘၣ်ကစၢ်အသး ဆိၣ်ဂ့ၤဘၣ်န့ၣ်တက့ၢ်. ယွၤအပှၤဂီၢ်မုၢ်ကိးဂၤဒဲး တနံၤညါအံၤအိၣ်ကတဲာ်ကတီၤအသး လၢတၢ်နုာ်လီၤလၢတၢ်ဒုၣ်တၢ်အီၣ်တၢ်ထုကဖၣ်, ကစၢ်ကဆိၣ်ဂ့ၤက့ၤတဂၤဒီးကိးဂၤဒဲး, ဒီးတကးဒံးဘၣ်ဒ်တၢ်တိာ် တၢ်ပညိၣ်အသိးန့ၣ်ဒီး ယွၤပကစၢ်ကဆိၣ်ဂ့ၤဒီးဒုးလၢထီၣ်ပှဲၤထီၣ် ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပၢ်ဧၢ, ပအၢၣ်လီၤ ပတၢ်ဂံၢ်စၢ်ဘါစၢ်, ပတၢ်လီၤတူာ်လီၤကာ်, တၢ်တလၢတပှဲၤသ့ၣ်တဖၣ်လီၤ. ယွၤပကစၢ်ကဆိၣ်ဂ့ၤ, ဒီးတြူာ်ကွံာ်ညိကွံာ် ကွၢ်ကပၤ တၢ်ဂံၢ်စၢ်ဘါစၢ် တၢ်တလၢတပှဲၤလၢအိၣ်ဒီးပဝဲတဂၤဒီးကိးဂၤဒဲး, တူၢ်လိာ်ပသးပနီၢ်ခိ, ဒီးအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ, ဒီးအိၣ်ဒီးပှၤလၢပတၢ်ဟ့ၣ်ခီဟ့ၣ်နီၤနကလုၢ်ကထါ, အိၣ်စ့ၢ်ကီးဒီးပှၤလၢပတၢ်ရဲၣ်တၢ်ကျဲၤဒီတကတီၢ်ညါ, ဒ်တၢ်ဘၣ်ကစၢ်အသးအသိးတက့ၢ်. ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဆိၣ်ဂ့ၤက့ၤ ကယဲၢ်မ့ၢ်တၢ်တမံၤလၢ်လၢ်လၢကဘၣ်တၢ်သူစိကါအီၤစ့ၢ်ကီးန့ၣ်တက့ၢ်. ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ကွဲမုာ်ကစၢ်, ဒီးဟ့ၣ်လီၤအးလီၤနီၢ်ခိနီၢ်သး တၢ်အိၣ်မူတၢ်ဆၢကတီၢ်ခဲလၢာ် လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်သကိးထါသးဝံၣ်တယုၢ်လီၤ. ပကစံးထီၣ်ပတြၢၤကစၢ်ယွၤလၢအဆိကတၢၢ် ထါအသီ 373, ထါအသီ 373, ဖဲယလဲၤတပူၤလၢ်လၢ်, ဖဲယလဲၤတပူၤလၢ်လၢ်, Anywhere with Jesus, ဖဲယလဲၤတပူၤလၢ်လၢ် ယ့ၣ်ၡူးမ့ၢ်အိၣ်, ပျံၤတသ့တၢ်နီတမံၤ မုာ်သးဒိၣ်ဒိၣ်, မ့ၢ်တလဲၤယတၢ်သးခုဟါမုၢ်ဟါမၢ်, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်, အိၣ်ဝဲဒၣ်လွံၢ်ဆၢ, ပကသးဝံၣ်အီၤကိးဆၢဒဲးန့ၣ်လီၤ. ဖဲယလဲၤတပူၤလၢ်လၢ် ယ့ၣ်ၡူးမ့ၢ်အိၣ်, ပျံၤတသ့တၢ်နီတမံၤ မုာ်သးဒိၣ်ဒိၣ်, မ့ၢ်တလဲၤယတၢ်သးခုဟါမုၢ်ဟါမၢ်, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်. ဖဲအလီၢ်, ဖဲအလီၢ်, ဖဲအလဲၤဒီးယၤ, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်. ဖဲယလဲၤတပူၤလၢ်လၢ် ယ့ၣ်ၡူးမ့ၢ်အိၣ်, လံာ်ပစီအိၣ်ဘူးဘၣ်ဆၣ်နယဲၢ်ထီဘိ, မ်အဝဲ မၤနၢၤတၢ်လ့ပစီသတး, ယဲယမၤနၢၤ ကစၢ်ယ့ၣ်ၡူးမ့ၢ်လဲၤဒီးယၤ, ဖဲအလီၢ်, ဖဲအလီၢ်, ဖဲအလဲၤဒီးယၤ, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်. ဖဲယလဲၤတပူၤလၢ်လၢ် ယ့ၣ်ၡူးမ့ၢ်အိၣ်, ပှၤဂၤဟးသဒါဘၣ်ဆၣ်အတွၤတအိၣ်, လၢတၢ်ကီတၢ်ခဲအပူၤမ့ၢ်စှၤဘၣ်ဆၣ်, ယ့ၣ်ၡူးမ့ၢ်လဲၤဃုာ်ဒီးယၤတသးအုးဘၣ်. ဖဲအလီၢ်, ဖဲအလီၢ်, ဖဲအလဲၤဒီးယၤ, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်. ဖဲယလဲၤတပူၤလၢ်လၢ်ဘၣ်စံးတဲလီၤ, ယ့ၣ်ၡူးမၢယစိအတၢ်သးခုကစီၣ်, ဆူထံကီၢ်ယံၤမ့ၢ်ဂ့ၤ လၢဟံၣ်လၢဃီ, ယ့ၣ်ၡူးမ့ၢ်လဲၤဃုာ်ဒီးယၤကမ့ၢ်ယလီၢ်. ဖဲအလီၢ်, ဖဲအလီၢ်, ဖဲအလဲၤဒီးယၤ, ယ့ၣ်ၡူးမ့ၢ်လဲၤဃုာ်ဒီးယၤတပျံၤယဲဘၣ်. တဂီၤအံၤ, ပစံးဘျုးကစၢ်ယွၤဒိၣ်မး လၢဆိၣ်ဂ့ၤပာ်မူ ဒီးဟ့ၣ်ပဝဲသ့ၣ်တဖၣ် လၢတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤအဃိန့ၣ်လီၤ. ဒီးအပူၤကွံာ်တနွံအခါန့ၣ် ယအိၣ်ဒီးမၤသး ယနါဒ့ခံတံာ်တၢ, ဒီးယသးထီၣ်သးလီၤသ့ၣ်တမုာ်ကဲၤဆီဘၣ်, ဒီးယလိၤကိၢ်ထီၣ်တဘီတဘီ, ဘၣ်ဆၣ်သနာ်က့ဒီး ယဆိကမိၣ်က့ၤ တနံၤညါအံၤ မ့တမ့ၢ်လၢကစၢ်ယွၤဆိၣ်ဂ့ၤပာ်မူဒံးယၤ, မ့တမ့ၢ်လၢကစၢ်ယွၤဆိၣ်ဂ့ၤပာ်မူဒံးပှၤ, ဒီးမ့တမ့ၢ်လၢကစၢ်ယွၤဆိၣ်ဂ့ၤပာ်မူဒံးပဝဲကိးဒံးနီၢ်ဂၤဒဲးအဃိန့ၣ် ပမူတသ့ဘၣ်န့ၣ်, ယနီၢ်ကစၢ်ဒၣ်ယဲ ယပလၢၢ်ဘၣ်ကစၢ်ယွၤအတၢ်ပာ်မူ, ယနီၢ်ကစၢ်ဒၣ်ယဲန့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ယဖးဘၣ်လံာ်တဘ့ၣ်ဒီးတဲဝဲဒၣ် ကစၢ်ယွၤန့ၣ် အဝဲဒၣ် ကတဲာ်ကတီၤတၢ် ဒီးအတၢ်ဆိၣ်ဂ့ၤသ့ၣ်တဖၣ်န့ၣ် မ့ၢ်တၢ်လၢအလီၤလိၢ်လီၤလးဒိၣ်နီၢ်မးလီၤ. ဟ့ၣ်ပှၤလၢတၢ်ဂံၢ်တၢ်ဘါ, ဒီးဟ့ၣ်ပှၤလၢတၢ်မူအသါ, ပှၤတနီၤနီၤ ကလံၤအိၣ် oxygen အိၣ်ဘၣ်ဆၣ်သနာ်က့ဒီး ပှၤတနီၤနီၤန့ၣ် ကသါဝဲဒၣ် oxygen အဂီၢ်န့ၣ် အဂံၢ်အဘါတအိၣ်ဘၣ်. ကစၢ်ယွၤတဟ့ၣ်အီၤတၢ်မူအသါလၢၤဘၣ်. အဃိဒီး တၢ်အိၣ်မူကတၢၢ်လီၤ. ပှၤတနီၤနီၤ အိၣ်ဒီးတၢ်မူအသါဒံးဘၣ်ဆၣ်သနာ်က့ဒီး oxygen လၢကသါဝဲအဂီၢ်န့ၣ် တဒိးန့ၢ်ဘၣ်ဝဲဘၣ်. ကစၢ်ယွၤတကတဲာ်ကတီၤန့ၢ်အီၤ. အဃိသတးန့ၣ် ကစၢ်ယွၤတဟ့ၣ်ဘၣ်. အဃိဒီး တၢ်အိၣ်မူလၢခံကတၢၢ်န့ၣ် ဘၣ်ဟးဂီၤဝဲဒၣ်န့ၣ်လီၤ. ဒီးတနံၤညါအံၤ ပအိၣ်ဒီးတၢ်မူအသါ, ပအိၣ်ဒီးတၢ်ဂံၢ်တၢ်ဘါ, ပအိၣ်စ့ၢ်ကီးဒီးကလံၤဆှံလၢကစၢ်ကတဲာ်ကတီၤန့ၢ်ပှၤအံၤန့ၣ်ဒီး အတမ့ၢ်တၢ်ဘၣ်ဆၢဘၣ်တီဘၣ်. မ့ၢ်ဒၣ်ကစၢ်ယွၤအိၣ်ဒီးတၢ်တိာ်လၢပကမူဒံး, ဒီးပကမၤသကိးတၢ် အဒိၣ်အအါန့ၣ်ဒီး ပကဟ့ၣ်လီၤပသး လၢကစၢ်ယွၤအတၢ်ဖံးတၢ်မၤ ဒ်ပမၤသ့အသိး, ဒ်ပမၤန့ၢ်အသိး, အမ့ၢ်တၢ်တခါ လၢယနီၢ်ကစၢ်ဒၣ်ယဲယနၢ်ပၢၢ်, ဒီးပဝဲကိးဂၤဒဲးစ့ၢ်ကီး ပကပလၢၢ်ဘၣ်ဒ်န့ၣ် လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးတုၤလၢခဲအံၤဒၣ်လဲာ်န့ၣ် ယနီၢ်ကစၢ်ဒၣ်ယဲ ယတၢ်အိၣ်ဆူၣ်အိၣ်ချ့န့ၣ်မၤသးတဘၣ်လီၢ်ဘၣ်စးကဆီဒံးဘၣ်. ဘၣ်ဆၣ်သနာ်က့ဒီးယနာ် လၢကစၢ်ယွၤ မ့ၢ်ဘၣ်အသး လၢကစၢ်ယွၤ ကမၤဘျါက့ၤယၤဒ်န့ၣ် ယကဘျါက့ၤ, ဘၣ်ဆၣ်မ့ၢ်တဘၣ်အသး မ့ၢ်တဘၣ်ကစၢ်ယွၤအသး လၢကစၢ်ယွၤတမၤဘျါက့ၤယၤလၢၤဘၣ်ဒ်န့ၣ် ယတဘျါက့ၤလၢၤဘၣ်, ယနာ်ဒ်န့ၣ်လီၤ. အဃိဒီး ဘါထုကဖၣ် ဒီးယဃ့တၢ်လၢကစၢ်ယွၤအအိၣ်လီၤ. ဒီးတနံၤညါအံၤန့ၣ် ပမ့ၢ်ကွၢ်န့ၣ် မ့ၢ်ဝဲဒၣ်လါ March 27 သီတသီလံ လၢကစၢ်ယွၤဆိၣ်ဂ့ၤပှၤဒီးဆှၢပှၤ ဒီး ပကဖးဒီးပကရူးသကိး ကစၢ်ယွၤအကလုၢ်ကထါ 27 ဆၢ တချုးလၢပလဲၤဒံးဆူတၢ်ဟ့ၣ်ခီဟ့ၣ်နီၤ ကစၢ်ယွၤအကလုၢ်ကထါ တၢ်ကစီၣ်ဒံးဘၣ်န့ၣ်လီၤ. လံာ်စီဆှံအဆိကတၢၢ်တတီၤ လၢပကဖးသကိးန့ၣ် ဖဲလံာ်ထါစံးထီၣ်ပတြၢၤ 37 အဆၢဖိ 3 တုၤလၢ 5 န့ၣ်လီၤ. ဒီးလံာ်စီဆှံတတီၤဘၣ်တတီၤ တဆၢဘၣ်တဆၢ လၢပဖးအီၤအံၤန့ၣ်ဒီး ပကဖးအီၤကယီကယီဖိ ဒီးပကဟံးန့ၢ်က့ၤ တၢ်ဂံၢ်တၢ်ဘါ ခီဖျိလၢတနံၤညါအံၤ ယွၤအကလုၢ်ကထါ တၢ်မ့ၢ်တၢ်တီ လၢအအၢၣ်လီၤတၢ်ဒီးပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဆၢဘၣ်တဆၢအဖီခိၣ်န့ၣ်တက့ၢ်. လံာ်ထါစံးထီၣ်ပတြၢၤ 37 အဆၢဖိ 3 တုၤလၢ 5 န့ၣ်လီၤ. သတံၤသန့ၤနသးလၢယွၤ, ဒီးမၤဂ့ၤတၢ်တက့ၢ်. အိၣ်နဲဆိးနဲလၢထံဧိၤကီၢ်ဧိၤအပူၤ, ဒီးအံးက့ၤကွၢ်က့ၤတၢ်မ့ၢ်တၢ်တီတက့ၢ်. မုၢ်လၢ်စ့ၢ်ကီးတၢ်လၢယွၤအပူၤတက့ၢ်. ဒီးကဟ့ၣ်လီၤနၤလၢနသးအတၢ်ဃ့တဖၣ်လၢနသးလီၤ. တလ့ၢ်နကျဲနကပူၤလၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်, ဒီးကမၤကဲထီၣ်အီၤလီၤ. 21 ဆၢ, လံာ်ထါစံးထီၣ်ပတြၢၤ 143 အဆၢဖိ 8 န့ၣ်လီၤ. ထါစံးထီၣ်ပတြၢၤ 143 အဆၢဖိ 8 န့ၣ်လီၤ. ပမ့ၢ်ထံၣ်ဒီးပကဖးသကိး. ဒုးနၢ်ဟူယၤလၢနဘျုးနဖှိၣ်လၢဂီၤဂီၤတက့ၢ်. အဂ့ၢ်ဒ်အံၤ, ယသန့ၤယသးလၢနၤလီၤ. ကျဲလၢယဂ့ၤပိာ်တဘိန့ၣ် ဒုးသ့ၣ်ညါယၤတက့ၢ်. အဂ့ၢ်ဒ်အံၤ, ယစိာ်ထီၣ်ယသးဆူနအိၣ်လီၤ. 31 ဆၢ, လံာ်တၢ်ကတိၤဒိအဆၢဒိၣ် 3 အဆၢဖိ 5, ကစၢ်အကလုၢ်ကထါတတီၤအံၤဒုးယနာ်လၢပရူးဘၣ်အီၤအလိၤ ကိးဂၤဒဲးန့ၣ်လီၤ. လၢတၢ်တဖျၢၣ်ဃီ ပကရူးသကိး. ကတိၤဒိအဆၢဒိၣ် 3 အဆၢဖိ 5, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်လဲာ်တဂ့ၤ. လွံၢ်တီၤတတီၤ လွံၢ်ဆၢတဆၢ, လံာ်ထါစံးထီၣ်ပတြၢၤ 118 အဆၢဖိ 8 န့ၣ်လီၤ. ထါစံးထီၣ်ပတြၢၤ 118 အဆၢဖိ 8 န့ၣ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. ကစၢ်အကလုၢ်ကထါယဲၢ်တီၤတတီၤန့ၣ် လံာ်ထါစံးထီၣ်ပတြၢၤ 46 အဆၢဖိ 10, လံာ်ထါစံးထီၣ်ပတြၢၤ 46 အဆၢဖိ 10 န့ၣ်လီၤ. အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ကစၢ်အကလုၢ်ကထါ ဃုဆၢတဆၢ လၢတနံၤညါအံၤ ပကဖး ဒီးပကဒုးသ့ၣ်နီၣ်ထီၣ်က့ၤသကိးလိာ်ပသး လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးဒ်န့ၣ် မ့ၢ်ဝဲဒၣ် လံာ်ထါစံးထီၣ်ပတြၢၤ 28 ဆၢဖိ 7 န့ၣ်လီၤ. လံာ်ထါစံးထီၣ်ပတြၢၤ 28 ဆၢဖိ 7 န့ၣ်လီၤ. အအံၤမ့ၢ်ဝဲဒၣ်ဃုဆၢတဆၢလီၤ. ထါစံးထီၣ်ပတြၢၤ 28 ဆၢဖိ 7, ယွၤမ့ၢ်ယဂံၢ်ယဘါ, ဒီးယကတီၤတဘ့ၣ်လီၤ. ယသန့ၤယသးသန့ၤအသးလၢအီၤ, ဒီးယဒိးတၢ်မၤစၢၤယၤ, မၤသးဒ်န့ၣ်ဒီး ယသူၣ်ဖှံသးညီဒိၣ်မး, ဒီးယကစံးထီၣ်ပတြၢၤအီၤလၢယတၢ်သးဝံၣ်လီၤ. နွံဆၢတဆၢ, နွံဆၢတဆၢ, လံာ်မးသဲ ဆၢဒိၣ် 6 ဆၢဖိ 25, မးသဲ ဆၢဒိၣ် 6 အဆၢဖိ 25, မၤသးဒ်န့ၣ်ဒီး ယစံးဘၣ်သု, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီဘၣ်ဒ်လဲၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူးဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူအံၤဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်ဧါ. ဃိးဆၢတဆၢ, ထါစံးထီၣ်ပတြၢၤအယုၢ် 9 အဆၢဖိ 10, လံာ်ထါစံးထီၣ်ပတြၢၤအယုၢ် 9 အဆၢဖိ 10 န့ၣ်လီၤ. ကစၢ်အကလုၢ်ကထါ ကတိၤတၢ်ဒီးပှၤဒ်လဲၣ်. တဲဝဲဒၣ်, ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤအသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ဘၣ်ပှၤလၢအဃုနၤဘၣ်, ယွၤဧၢ. ခွံဆၢတဆၢ, လံာ်ဧ့ၤဘြံၤအဆၢဒိၣ် 13 အဆၢဖိ 8, လံာ်ဧ့ၤဘြံၤ အဆၢဒိၣ် 13 အဆၢဖိ 8 န့ၣ်လီၤ. လံာ်ဧ့ၤဘြံၤ အဆၢဒိၣ် 13 အဆၢဖိ 8, ကစၢ်အကလုၢ်ကထါတဲဝဲဒၣ်ဒ်န့ၣ်လီၤ. မဟါ, ဒီးမဆါအံၤ, ဒီးအစိၤစိၤအဃၣ်ဃၣ်န့ၣ်, ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. ဒီးခွံဆၢတဆၢန့ၣ်, ခွံဆၢတဆၢန့ၣ်, ရိမ့ၤ အဆၢဒိၣ် 15 အဆၢဖိ 13, လံာ်ရိမ့ၤ အဆၢဒိၣ် 15 အဆၢဖိ 13, ပမ့ၢ်ထံၣ်ဒီး ပကဖးသကိးန့ၣ်လီၤ. ဒီးမ်တၢ်အမုာ်လၢအကစၢ်, တၢ်မုၢ်လၢ်အကစၢ်, မၤပှဲၤသုဒီးကယဲၢ်တၢ်သးခု, ဒီးတၢ်ဃူတၢ်ဖိးလၢတၢ်နာ်အဃိ, ဒ်သိးသုကအါထီၣ်လၢတၢ်မုၢ်လၢ် လၢသးစီဆှံအစိအကမီၤန့ၣ်တက့ၢ်. အဆၢ 10 န့ၣ်, လံာ်ရိမ့ၤအဆၢဒိၣ် 8 အဆၢဖိ 28 လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 28 လီၤ. ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသး လၢတၢ်ဂ့ၤအဂ့ၢ်လၢအဂီၢ်လီၤ. 11, ထါစံးထီၣ်ပတြၢၤ 112 အဆၢဖိ 7, လံာ်ထါစံးထီၣ်ပတြၢၤ 112 အဆၢဖိ 7 န့ၣ်လီၤ. ထါစံးထီၣ်ပတြၢၤ 112 အဆၢဖိ 7 န့ၣ်လီၤ. တဘၣ်ယိၣ်ဘၣ်တၢ်အကစီၣ်အအၢဘၣ်, အသးအိၣ်ဂၢၢ်ဆိးကျၢၤဒီး သန့ၤအသးလၢယွၤလီၤ. 12 ဆၢတဆၢ, လံာ်ယိၤၡူအဆၢဒိၣ် 1 အဆၢဖိ 9, လံာ်ယိၤၡူအဆၢဒိၣ် 1 အဆၢဖိ 9 န့ၣ်လီၤ. ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသး, ဒီးတံးတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ, ဖဲနလဲၤတၢ်တပူၤလၢ်လၢ်လီၤ. အသီတဆၢ, 13 ဆၢတဆၢန့ၣ်, လံာ်မၢ်ကူး အဆၢဒိၣ် 5 အဆၢဖိ 36 န့ၣ်လီၤ. လံာ်မၢ်ကူးအဆၢဒိၣ် 5 အဆၢဖိ 36 န့ၣ်လီၤ. မၢ်ကူး အဆၢဒိၣ် 5 အဆၢဖိ 36 တဲဝဲဒၣ်ဒ်န့ၣ်လီၤ. ဒီးယ့ၣ်ၡူးနၢ်ဟူတကီၢ်ခါ တၢ်ကတိၤလၢပှၤစံးဘၣ်တဲဘၣ်, ဒီးစံးဘၣ်ပှၤဘူၣ်ဘျီၣ်အခိၣ်တဂၤန့ၣ်, ပျံၤတၢ်တဂ့ၤ, ထဲနာ်တၢ်တက့ၢ်. 14 ဆၢတဆၢ, 14 ဆၢတဆၢ, ဝံယၡါယၤအဆၢဒိၣ် 26 အဆၢဖိ 3 န့ၣ်လီၤ. ဝံယၡါယၤအဆၢဒိၣ် 26 အဆၢဖိ 3 န့ၣ်လီၤ. လံာ်ဝံယၡါယၤ အဆၢဒိၣ် 26 အဆၢဖိ 3 န့ၣ်လီၤ. ပှၤအသးလၢအသန့ၤအသးလၢနၤန့ၣ်, နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. 15 ဆၢတဆၢ လၢကစၢ်အကလုၢ်ကထါလၢတနံၤညါပကဖး ဒီးဟံးန့ၢ်တၢ်ဂံၢ်တၢ်ဘါ, လံာ်ထါစံးထီၣ်ပတြၢၤ 115 ဆၢဖိ 3, လံာ်ထါစံးထီၣ်ပတြၢၤအယုၢ် 115 အဆၢဖိ 3 န့ၣ်လီၤ. ပကစၢ်အိၣ်လၢမူခိၣ်န့ၣ်လီၤ. ဒီးဖဲဒၣ်အသးန့ၣ် မၤဒၣ်ဝဲလီၤ. ပနၢ်ပၢၢ်အီၤ ရှဲရှဲဖိလီၤ. ပကစၢ်အိၣ်လၢမူခိၣ်လီၤ. ဒီးဖဲဒၣ်အသးန့ၣ် မၤဒၣ်ဝဲလီၤ. ပကဖးကဒီး 16 ဆၢတဆၢ လၢလံာ်တၤနံးယ့လး အဆၢဒိၣ် 4 အဆၢဖိ 35 န့ၣ်လီၤ. လံာ်တၤနံးယ့လး အဆၢဒိၣ် 4 အဆၢဖိ 35 န့ၣ်လီၤ. တၤနံးယ့လး အဆၢဒိၣ် 4 အဆၢဖိ 35 ဒီးပာ်ကယဲၢ်ပှၤဟီၣ်ခိၣ်ဖိခဲလၢာ်န့ၣ်လၢတၢ်နီတမံၤဘၣ်. ဒီးမၤဝဲဖဲဒၣ်အသးလၢမူခိၣ်အသုးမုၢ်ဂီၢ်မုၢ်အကျါ, ဒီးလၢပှၤဟီၣ်ခိၣ်ဖိအကျါ, ဒီးပှၤတြီအစုမ့ၢ်ဂ့ၤ, ဒီးစံးဘၣ်အီၤ, နမၤဒ်လဲၣ်န့ၣ်မ့ၢ်ဂ့ၤ, တသ့ဘၣ်နီတဂၤဘၣ်လီၤ. 16 ဆၢတဆၢ, အ့းဖ့းစူးအဆၢဒိၣ် 1 အဆၢဖိ 11, လံာ်အ့းဖ့းစူး အဆၢဒိၣ် 1 အဆၢဖိ 11 န့ၣ်လီၤ. ကစၢ်အကလုၢ်ကထါတဲဝဲဒၣ်ဒ်အံၤလီၤ. လၢအဝဲဒၣ်အပူၤန့ၣ် ပဘၣ်တၢ်ပာ်ပာ်ပှၤ ဒ်ပှၤလၢအမၤတၢ်ခဲလၢာ် ဖဲအသးနးဝဲတဂၤတိာ်ပာ်ဝဲအသိး, ဒီးပကဲထီၣ်တၢ်န့ၢ်သါ. 17 ဆၢတဆၢ, 17 ဆၢတဆၢန့ၣ် ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 37 အဆၢဖိ 4 ဒီး 6 န့ၣ်လီၤ. လံာ်ထါစံးထီၣ်ပတြၢၤယုၢ် 37 အဆၢဖိ 4 ဒီး 4 တုၤလၢ 6 န့ၣ်လီၤ. ထါစံးထီၣ်ပတြၢၤယုၢ် 37 အဆၢဖိ 4 တုၤလၢ 6 န့ၣ်လီၤ. ပကဖးသကိး မုၢ်လၢ်စ့ၢ်ကီးတၢ်လၢယွၤအပူၤတက့ၢ်. ဒီးကဟ့ၣ်လီၤနၤလၢနသးအတၢ်ဃ့တဖၣ်လၢနသးလီၤ. တလ့ၤနကျဲနကပုၢ်လၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်. ဒီးကမၤကဲထီၣ်အီၤလီၤ. ဒီးကဒုးဖျါထီၣ်နတၢ်တီတၢ်လိၤ ဒ်တၢ်ကပီၤအသိး, ဒီးနတၢ်စံၣ်ညီၣ်ဒ်မုၢ်ထူၣ်အသိးန့ၣ်လီၤ. 18 ဆၢတဆၢ, လံာ်ရိမ့ၤအဆၢဒိၣ် 12 အဆၢဖိ 19, လံာ်ရိမ့ၤအဆၢဒိၣ် 12 အဆၢဖိ 19 န့ၣ်လီၤ. ရိမ့ၤ အဆၢဒိၣ် 12 အဆၢဖိ 19, ပှၤလၢယအဲၣ်အီၤသ့ၣ်ဧၢ, သုတမၤကၣ်တၢ်လၢသုဂီၢ်ဒၣ်သုဝဲတဂ့ၤ. မ့မ့ၢ်ပျဲတၢ်သးဒိၣ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, တၢ်မၤကၣ်တၢ်န့ၣ် အိၣ်ဒီးယၤလီၤ. ယကဟ့ၣ်ကၣ်တၢ်ယဲလီၤ, ယွၤစံးဝဲဒၣ်. တၢ်မၤကၣ်တၢ် မ့ၢ်ဒၣ် ကစၢ်ယွၤလီၤ. ကစၢ်ယွၤလီၤ. အိၣ်ဒီးကစၢ်ထဲတဂၤလီၤ. ပမၤကၣ်တၢ်တသ့တန့ၢ်ဘၣ်. တၢ်ဆၢကတီၢ်မ့ၢ်ဘၣ်န့ၣ်ဒီး ကစၢ်အဝဲဒၣ်ကဟ့ၣ်ကၣ်တၢ်လီၤ. ကစၢ်ယွၤစံးဝဲဒ်န့ၣ်န့ၣ်လီၤ. ဒီး 19 ဆၢတဆၢ, 19 ဆၢတဆၢ လၢ ကစၢ်အကလုၢ်ကထါ လၢပကဖးဒီးဟံးန့ၢ်တၢ်ဂံၢ်တၢ်ဘါန့ၣ် လံာ်ထါစံးထီၣ်ပတြၢၤယုၢ် 37 အဆၢဖိ 5 လီၤ. လံာ်ထါစံးထီၣ်ပတြၢၤယုၢ် 37 အဆၢဖိ 5 လီၤ. ကစၢ်အကလုၢ်ကထါတဲဝဲဒၣ်ဒ်အံၤန့ၣ်လီၤ. တလ့ၤနကျဲနကပုၢ်လၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်. ဒီးကမၤကဲထီၣ်အီၤလီၤ. ထါစံးထီၣ်ပတြၢၤ 37 ဖးဘၣ်အီၤတဘျီဘၣ်တဘျီ တဘျီဘၣ်တဘျီန့ၣ်လီၤ. ဒီး 20 အဆၢ 20 လံာ်ဧ့ၤဘြံၤ, လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6, လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6, ကစၢ်အကလုၢ်ကထါ ပာ်ဖျါဝဲဒၣ်ဒ်လဲၣ်ဒီး ပကဟံးန့ၢ်သကိး တၢ်ဂံၢ်တၢ်ဘါန့ၣ်တက့ၢ်. ဧ့ၤဘြံၤ အဆၢဒိၣ် 11 အဆၢဖိ 6 န့ၣ်လီၤ. တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ် ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုး လၢပှၤလၢအဃုအီၤတဖၣ်န့ၣ်လီၤ. ပနၢ်ပၢၢ်အီၤရှဲရှဲဖိသ့ဝဲဒၣ်န့ၣ်လီၤ. ဒီး 21 ဆၢ, 21 ဆၢတဆၢန့ၣ် ပကဖးသကိး ဒီးပကဟံးန့ၢ်သကိးတၢ်ဂံၢ်တၢ်ဘါ လၢလံာ်ဝံယံးရမံယၤ အဆၢဒိၣ် 17 အဆၢဖိ 7 န့ၣ်လီၤ. လံာ်ဝံယံးရမံယၤ အဆၢဒိၣ် 17 အဆၢဖိ 7 န့ၣ်လီၤ. ဝံယံးရမံယၤ အဆၢဒိၣ် 17 အဆၢဖိ 7 န့ၣ် ပာ်ဖျါဝဲဒၣ်, ပှၤလၢအသန့ၤအသးလၢယွၤ, လၢတၢ်သန့ၤအလီၢ်မ့ၢ်ယွၤန့ၣ်, ဘၣ်ဆိၣ်ဂ့ၤဝဲလီၤ. 22 ဆၢ 1 ဆၢ, 22 ဆၢ 1 ဆၢန့ၣ်, လံာ်တၢ်ကတိၤဒိအဆၢဒိၣ် 16, အဆၢဖိ 20 န့ၣ်လီၤ. လံာ်တၢ်ကတိၤဒိအဆၢဒိၣ် 16, အဆၢဖိ 20 န့ၣ်လီၤ. ကတိၤဒိ 16, အဆၢဖိ 20, ကစၢ်အကလုၢ်ကထါတဲဝဲဒၣ်ဒ်အံၤန့ၣ်လီၤ. ပှၤလၢအတိၢ်န့ၢ်တၢ်အကလုၢ်အကထါန့ၣ်, ကထံၣ်န့ၢ်တၢ်ဆိၣ်ဂ့ၤလီၤ. ဒီးပှၤလၢအသန့ၤအသးလၢယွၤန့ၣ်, ကဘၣ်ဆိၣ်ဂ့ၤဝဲလီၤ. ပှၤလၢအတိၢ်န့ၢ်ကစၢ်အကလုၢ်ကထါ, ကထံၣ်န့ၢ်တၢ်ဆိၣ်ဂ့ၤ, ပှၤလၢအသန့ၤအသးလၢယွၤန့ၣ်, ဘၣ်ဆိၣ်ဂ့ၤဝဲလီၤ. 23 ဆၢ 1 ဆၢ, 23 ဆၢ 1 ဆၢ, လံာ်ဖံလံးပံး အဆၢဒိၣ် 4, အဆၢဖိ 6, 7 န့ၣ်လီၤ. ဖံလံးပံး အဆၢဒိၣ် 4, အဆၢဖိ 6 ဒီး 7 န့ၣ်လီၤ. ပကဖးသကိး. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်န့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ်, ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. 24 ဆၢ, 24 ဆၢ 1 ဆၢ, 24 ဆၢ 1 ဆၢန့ၣ်, လံာ်ယိၤဟၣ် အဆၢဒိၣ် 10, အဆၢဖိ 10 န့ၣ်လီၤ. လံာ်ယိၤဟၣ် အဆၢဒိၣ် 10, အဆၢဖိ 10 န့ၣ်လီၤ. တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်ဘၣ်ဒ်သိးအကဟုၣ်တၢ်, ဒီးမၤသံတၢ်, ဒီးမၤဟးဂီၤတၢ်ဒီးတဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ, ဒ်သိးအကန့ၢ်ဘၣ်တၢ်မူ, ဒီးန့ၢ်ဘၣ်အါအါကလဲာ်ဒီး, ယဟဲယဲလီၤ. 25 ဆၢ 1 ဆၢန့ၣ်, လံာ်ယိၤဟၣ်အဆၢဒိၣ် 14 အဆၢဖိ 1, လံာ်ယိၤဟၣ် အဆၢဒိၣ် 14 အဆၢဖိ 1, သုဝဲသ့ၣ်အံၤ, သုတသူၣ်ကိၢ်သးဂီၤတဂ့ၤ. စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. 20 ပှဲၤဆၢ 1 ဆၢလဲၣ်, 26 ဆၢ 1 ဆၢ, 26 ဆၢ 1 ဆၢန့ၣ်, ပကဖးသကိး, လံာ်ထါစံးထီၣ်ပတြၢၤအယုၢ် 100 အဆၢဖိ 5 န့ၣ်လီၤ. လံာ်ထါစံးထီၣ်ပတြၢၤ 100 အဆၢဖိ 5, ယနာ်လၢပဝဲကိးဂၤဒဲး ပရူးအီၤအလိၣ်ဘၣ်စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးဘျုးဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. 27 ဆၢ 1 ဆၢဒီးအကတၢၢ် 1 ဆၢလီၤ. 27 ဆၢ 1 ဆၢ ဒီးအကတၢၢ် 1 ဆၢလီၤ. ဖဲလံာ်ထါစံးထီၣ်ပတြၢၤယုၢ် 91 အဆၢဖိ 5, 7, 8 တုၤလၢ 9 န့ၣ်လီၤ. အဆၢဖိ 5 တုၤလၢ 9 ပကဖးဒီးပကမၤကတၢၢ်န့ၣ်လီၤ. နတပျံၤဘၣ်တၢ်လၢတၢ်မၤပျံၤမၤဖုးမုၢ်နၤမ့ၢ်ဂ့ၤ, ပျၢ်လၢအယူၢ်ဝဲလၢမုၢ်ဆါမ့ၢ်ဂ့ၤ, တၢ်သံသတြိာ်လၢအလဲၤတၢ်လၢတၢ်ခံးကျါမ့ၢ်ဂ့ၤ, တၢ်မၤဟးဂီၤတၢ်လၢအမၤသ့ၣ်ယုၢ်တၢ်လၢမုၢ်ထူၣ်မ့ၢ်ဂ့ၤန့ၣ်ဘၣ်. ပှၤ 1000 ကလီၤဃံၤလၢနဃၢၤ, ဒီးပှၤ 10000 လၢနစုထွဲဘၣ်ဆၣ်ဒီး တဟဲဘူးဘၣ်ဒီးနၤဘၣ်. ထဲနကကွၢ်တၢ်လၢနမဲာ်, ဒီးထံၣ်ဘၣ်ပှၤတတီတလိၤဘၣ်တၢ်ဟ့ၣ်ကၣ်အီၤန့ၣ်လီၤ. အဂ့ၢ်ဒ်အံၤ, နဲဒၣ်ယွၤဧၢ, နမ့ၢ်ယတၢ်ပူၤဖျဲးအလီၢ်လီၤ. နပာ်တၢ်ထီကတၢၢ်တဂၤန့ၣ် လၢနအိၣ်အလီၢ်လီၤ. တၢ်ဘျုးဒိၣ်မးလီၤ. တနံၤညါအံၤ 27 ဆၢ, ဒီးမ့ၢ်ဝဲဒၣ်လါမၢ်ၡး 27 သီ, အဃိဒီးကစၢ်ယွၤအကလုၢ်ကထါ 27 ဆၢအံၤန့ၣ်, မ်ကမ့ၢ်ဒၣ်ဝဲ တၢ်ဟ့ၣ်ဂံၢ်ဟ့ၣ်ဘါက့ၤပသး လၢအလီၤဘှံးလီၤတီၤ လၢပဘၣ်လဲၤခီဖျိတၢ်လၢပသးသမူအတၢ်လဲၤ, ဒီးကမ့ၢ်စ့ၢ်ကီး တၢ်စိကမီၤတမံၤ လၢပကမၤနၢၤတၢ်လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်တက့ၢ်. ဒီးယဖးဘၣ်တၢ်ကွဲးဖိတခါ လၢယဖးဒီးယမၤန့ၢ်တၢ်ဂံၢ်တၢ်ဘါဒိၣ်နီၢ်မး လၢကစၢ်အကလုၢ်ကထါ တၢ်မ့ၢ်တၢ်တီ ဒီးအပှၤသ့ၣ်တဖၣ်, ပမ့ၢ်ကွၢ်လၢလံာ်ခံကွဲးနီၣ်တၢ် အဆၢဒိၣ် 20, လံာ်ခံကွဲးနီၣ်တၢ် အဆၢဒိၣ် 20 အပူၤဖဲန့ၣ်န့ၣ် ပကထံၣ်ဘၣ် တၢ်မၤအသးလီၤလိၢ်လီၤလး လၢကစၢ်ယွၤအပှၤသ့ၣ်တဖၣ် လၢကစၢ်ယွၤဆိၣ်ဂ့ၤအီၤလီၤဘီလီၤမုၢ်ဒီးတၢ်သ့ၣ်တဖၣ်အံၤ ပမ့ၢ်ကွၢ်လၢပှၤကညီအမဲာ်န့ၣ် ကဲထီၣ်အသးတသ့ဘၣ်. တၢ်ကမၤအသးဒ်သိးအံၤသ့ၣ်တဖၣ်န့ၣ် လၢပှၤကညီအမဲာ်န့ၣ် တသ့နီတဘျီဘၣ်, တသ့နီတဘျီဘၣ်. ဘၣ်ဆၣ်သနာ်က့ဒီး ဖဲလၢကစၢ်ယွၤမၤအဆၢကတီၢ်န့ၣ် ပထံၣ်ဘၣ်လၢတၢ်သ့ၣ်တဖၣ်အံၤ ကဲထီၣ်အသးညီညီဘှီဘှီသ့ဝဲဒၣ်န့ၣ်လီၤ. ဒီးပထံၣ်ဘၣ်မတၤအဂ့ၢ်လဲၣ်န့ၣ် အမ့ၢ်ဝဲဒၣ် စီၤပၤယဟိၤၡဖး ဒီးအပှၤသ့ၣ်တဖၣ် ဖဲလၢဒုၣ်ဒါဝးတရံးအီၤ, တၢ်ဂ့ၢ်တခါအံၤပနၢ်ဟူဖိအီၤတဘျီလၢ်လၢ်လီၤ. ဖဲလၢဒုၣ်ဒါဝးတရံးအီၤအဆၢကတီၢ်န့ၣ် အဝဲသ့ၣ်ကဘၣ်မၤတၢ်မနုၤလဲၣ်တသ့ၣ်ညါဝဲဘၣ်. ဘၣ်ဆၣ်န့ၣ် တၢ်လၢစီၤယဟိၤၡဖးသ့ၣ်ညါဝဲလီၤတံၢ်လီၤဆဲးတခါဒုန့ၣ် မ့ၢ်ကလၢ လံာ်စီဆှံ လၢပဖးဒီးပဟံးန့ၢ်တၢ်ဂံၢ်တၢ်ဘါအပူၤစ့ၢ်ကီးပာ်ဝဲဒၣ်လံ. ထါစံးထီၣ်ပတြၢၤ 118 အဆၢဖိ 8 န့ၣ်, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤ, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်. ဒီးစီၤယဟိၤၡဖးအဝဲဒၣ်သ့ၣ်ညါဝဲဒၣ် တၢ်ခူသူၣ်တခါအံၤ လၢအတၢ်အိၣ်မူအပူၤန့ၣ်လီၤ. အဃိဒီး ဖဲန့ၣ်န့ၣ် အဝဲဒၣ် ဒီးအပှၤသ့ၣ်တဖၣ် ပာ်ဖှိၣ်ထီၣ်အသး, ဒီးပမ့ၢ်ဘၣ်တဲလၢအပူၤန့ၣ် အိၣ်ဒီးတၢ်ထုကဖၣ်, အိၣ်ဒီးတၢ်သန့ၤအသးလၢကစၢ်ယွၤ, ကိးထီၣ်ကစၢ်ယွၤ လၢတၢ်ကိးထီၣ်နီၢ်နီၢ်အပူၤလီၤ. တနံၤညါအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ပဒုၣ်တၢ်အီၣ် တၢ်ထုကဖၣ်, ဒီးပဟဲလၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ် မ့ၢ်ဝဲဒၣ်တၢ်တမံၤ လၢပဟဲကွၢ်ထီၣ်ကစၢ်ယွၤအမဲာ် လၢတၢ်မ့ၢ်တၢ်တီအပူၤလီၤ. တမ့ၢ်ပဟဲဒီးပာ်မၤပသးနီတဂၤဘၣ်. ပအိၣ်ဒီးသးတဖျၢၣ် လၢပအဲၣ်ဒိး ပဆၢကတိၤတၢ်ဒီးကစၢ်ယွၤ, ပဆၢထံၣ်ဘၣ်ကစၢ်ယွၤ အတၢ်မၤတၢ်လီၤလိၢ်လီၤလးအဃိဒီး တနံၤညါအံၤပဟဲဆူတၢ်လီၢ်အံၤ, ဒီးပသူၣ်ဘူၣ်ပသးဆူကစၢ်ယွၤအအိၣ်လၢ သူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်အပူၤ, ဒီးလၢတၢ်ဒုၣ်တၢ်အီၣ်တဘျီအံၤအဃိဒီး တနံၤညါအံၤန့ၣ် ပကကွၢ်က့ၤ ပှၤစီၤယဟိၤၡဖး ဒီးအပှၤသ့ၣ်တဖၣ် အဝဲသ့ၣ် အတၢ်ကတိၤတထံၣ် တဲဝဲဒၣ်, ယွၤပပၢ်အကစၢ်ဧၢ, နမ့ၢ်ကစၢ်လၢမူခိၣ်တမ့ၢ်ဘၣ်ဧါ. ဒီးနပၢပှၤကလုာ်တဖၣ်အဘီအမုၢ်ခဲလၢာ်တမ့ၢ်ဘၣ်ဧါ. ဒီးတၢ်အစိကမီၤ, ဒီးတၢ်အဂံၢ်အဘါအိၣ်ဝဲလၢနစုပူၤ, ဒီးပှၤပာ်ဆၢထၢၣ်အသးထီဒါနၤတအိၣ်ဘၣ်တမ့ၢ်ဘၣ်ဧါ. တနံၤညါလၢကစၢ်ယွၤအမဲာ်ညါ မတၤမးပာ်မၤအသးတန့ၢ်ဘၣ်. မတၤမးတအိၣ်ဒီးအစိကမီၤဘၣ်. လၢကစၢ်ယွၤအမဲာ်ညါန့ၣ် မတၤမးထီဒါအီၤတန့ၢ်ဘၣ်. တၢ်တခါအံၤန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီလၢစီၤယဟိၤၡဖး အဝဲဒၣ်ပာ်ဖျါဝဲဒၣ်န့ၣ်လီၤ. ဒီး အဝဲဒၣ် တၢ်အသီတခါလၢပမၤလိန့ၢ်ဘၣ် တၢ်မၤလိလၢ စီၤယဟိၤၡဖး ဒီးပှၤယူဒၤဖိသ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဒုၣ်တၢ်အီၣ်လၢတၢ်ထုကဖၣ် လၢတၢ်အးလီၤအတၢ်အိၣ်မူလၢကစၢ်ယွၤအစုပူၤန့ၣ် တၢ်တၢတခါလၢပထံၣ်ဘၣ်န့ၣ်မ့ၢ်ဝဲဒၣ် အဝဲသ့ၣ်န့ၣ် တဲဝဲဒၣ် ဟဲက့ၤဆူကစၢ်ယွၤအအိၣ်, အဝဲသ့ၣ်ဟဲက့ၤဆူကစၢ်ယွၤအအိၣ်, အဝဲသ့ၣ် turn to God. အသီခါန့ၣ် ဘၣ်သ့ၣ်သ့ၣ်မ့ၢ်အိၣ်မူဒၣ်လၢအသးအတၢ်ဆိကမိၣ်ဒၣ်ဝဲ, မ့ၢ်အိၣ်မူဒၣ်ဒ်အတၢ်အိၣ်မူအကျဲဒၣ်ဝဲဘၣ်ဆၣ်သနာ်က့, ဖဲလၢအခိၣ်အနၢ် စီၤယိၤၡဖး ကိးဝဲဒၣ်တၢ်ဒုၣ်တၢ်အီၣ် ဒီးလၢတၢ်ထုကဖၣ်အဆၢကတီၢ်န့ၣ် အဝဲသ့ၣ်န့ၣ် turn to God, ဖဲလၢအိၣ်တၢ်အလီၢ်န့ၣ်တအိၣ်လၢၤဘၣ်. ဟဲက့ၤဆူကစၢ်ယွၤအအိၣ် လၢ သူၣ်လၢသးနီၢ်နီၢ်, ဟဲက့ၤဆူကစၢ်ယွၤအအိၣ် လၢသူၣ်လၢသးနီၢ်နီၢ်လီၤ. ဒီးခံဂၤတခါ လၢတၢ်လၢပမၤလိန့ၢ်ဘၣ်န့ၣ် အဝဲသ့ၣ်န့ၣ် အိၣ်ဒီးတၢ်ထုကဖၣ် ဒီး သ့ၣ်ညါဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤတၢ်ဒီးအဝဲသ့ၣ်တဖၣ်, အဝဲသ့ၣ်န့ၣ် ဘါထုကဖၣ် ဒီးသ့ၣ်ညါစ့ၢ်ကီးဝဲဒၣ် တၢ်လၢကစၢ်ယွၤအၢၣ်လီၤအီလီၤတၢ်ဒီးအသ့ၣ်တဖၣ်. တနံၤညါအံၤ ကစၢ်ယွၤအၢၣ်လီၤအီလီၤတၢ်ဒီးပဝဲသ့ၣ်တဖၣ်, ကစၢ်ယွၤအိၣ်ဒီးပှၤထီဘိတဘိယူၢ်ဃီလီၤ. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤန့ၣ် တဘျီဘျီန့ၣ် ပဝဲသ့ၣ်တဖၣ် ပသးပ့ၤနီၣ်ပသး, ပတသ့ၣ်ညါထွဲဘၣ်, ဒီးပတဆိကမိၣ်အဂ့ၢ်စ့ၢ်ကီးဘၣ်. တနံၤညါအံၤ ပှၤယူဒၤဖိဒီးပှၤ စီၤပၤယဟိၤၡဖး အဝဲသ့ၣ်န့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲး, ဒီးအဝဲသ့ၣ်ဘါထုကဖၣ်တၢ်လီၤ. သၢခါတခါန့ၣ် အဝဲသ့ၣ် တၢ်ထုကဖၣ်တဘျီအံၤန့ၣ် ဒုၣ်တၢ်အီၣ်, အဝဲသ့ၣ်ဒုၣ်တၢ်အီၣ်, ဒီးဘါထုကဖၣ်တၢ်န့ၣ်လီၤ. လွံၢ်ခါတခါ, လွံၢ်ခါတခါ, အဝဲသ့ၣ် ဘူၣ်ထီၣ်ဘါထီၣ်ကစၢ်ယွၤ, အဝဲသ့ၣ်ဟ့ၣ်လီၤအသး လၢကစၢ်ယွၤအစုပူၤ လၢလၢပှဲၤပှဲၤလီၤ. အဝဲသ့ၣ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးဟ့ၣ်လီၤအသးလၢကစၢ်ယွၤအစုပူၤ လၢလၢပှဲၤပှဲၤန့ၣ်လီၤ. ဒီးယဲၢ်ခါတခါ ဒီးအကတၢၢ်တခါန့ၣ်ဒီး အဝဲသ့ၣ်နာ်ဝဲဒၣ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤမ့ၢ်ဝံၤန့ၣ် ကစၢ်ယွၤကကတဲာ်ကတီၤအဝဲသ့ၣ်လၢတၢ်မၤနၢၤလီၤ. အဝဲသ့ၣ်နာ်ဝဲလီၤ. တၢ်ဘူၣ်ထီၣ်ဘါထီၣ်ကစၢ်ယွၤဝံၤအလီၢ်ခံန့ၣ် ကပိာ်ထွဲထီၣ်အခံလၢတၢ်မၤနၢၤအစိကမီၤ လၢကစၢ်ယွၤကတဲာ်ကတီၤန့ၢ်အဝဲသ့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပဟဲ ဘူၣ်ထီၣ်ဘါထီၣ်ကစၢ်ယွၤ, ပတအိၣ်လၢပဟံၣ်ဘၣ်, turn to God, ပဟဲ ပဃၣ်ကဒါက့ၤပသးဆူကစၢ်ယွၤအအိၣ်လီၤ. ဒီးပဘူၣ်ထီၣ်ဘါထီၣ်ကစၢ်ယွၤ, ပသ့ၣ်ညါကစၢ်ယွၤအတၢ်အၢၣ်လီၤအီလီၤ, ဒီးပနာ်လီၤ. ဒီးဒ်န့ၣ်အသိး ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်, ဒီးတကးဒံးဘၣ် တနံၤညါအံၤန့ၣ် တၢ်မနုၤမးမၤတံာ်တာ်ပှၤတန့ၢ်ဘၣ်. မ့ၢ်အဂ့ၢ်ဒ်လဲၣ်, ပအိၣ်လၢကစၢ်အဂၢၢ်ပူၤ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးလၢတၢ်မ့ၢ်တၢ်တီ, ပဟ့ၣ်လီၤပသး လၢလၢပှဲၤပှဲၤလၢာ်လၢာ်ဆ့ဆ့လၢကစၢ်ယွၤအစုပူၤလီၤ. ဒီးယဲၢ်ဘီတဘီ, ဒ်ပှၤ စီၤယဟိၤၡဖး ဒီး ပှၤယူဒၤဖိသ့ၣ်တဖၣ် အဝဲသ့ၣ်နာ်ဝဲ လၢတၢ်မၤအသး လၢအဝဲသ့ၣ်အိၣ်လၢကစၢ်ယွၤအဂၢၢ်ပူၤ ဒ်သိးအံၤဝံၤအလီၢ်ခံန့ၣ် တၢ်လၢကပိာ်ထွဲထီၣ်အခံန့ၣ်မ့ၢ်ဒၣ်တၢ်မၤနၢၤလီၤ. အဃိသတးတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပဝဲသ့ၣ်တဖၣ်စ့ၢ်ကီးန့ၣ် ပအိၣ်လၢကစၢ်ယွၤအဂၢၢ်ပူၤ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢတၢ်နုာ်လီၤလၢတၢ်ဒုၣ်တၢ်အီၣ်တၢ်ထုကဖၣ်တဘျီအံၤဝံၤအလီၢ်ခံန့ၣ် တနံၤညါအံၤ တၢ်လၢကပိာ်ထွဲထီၣ်အခံန့ၣ် ပကဘၣ်နာ်လၢအမ့ၢ်ဝဲဒၣ်တၢ်မၤနၢၤလီၤ. ပကဘၣ်နာ်လၢအမ့ၢ်ဝဲဒၣ်တၢ်မၤနၢၤန့ၣ်လီၤ. ကစၢ်ယွၤကလုၢ်ကထါစံးဝဲဒၣ် အဂ့ၢ်ဒ်အံၤ, တၢ်ဒုးသုန့ၣ် တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. တၢ်ဒုးသု တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်ယွၤအတၢ်လီၤ. မ့မ့ၢ်ပတၢ်စ့ၢ်ကီးန့ၣ် ပမၤတၢ်မနုၤမးတဘၣ်စ့ၢ်ကီးဘၣ်. တနံၤညါအံၤ မ့ၢ်ဒၣ်ကစၢ်ယွၤအတၢ်အဃိဒီး အလီၢ်အိၣ်စ့ၢ်ကီးလၢ တနံၤညါပဘၣ်တီၢ်လီၤသကိးလၢ ကစၢ်အခီၣ်ထံးမဲာ်ညါ ဒ်စီၤယဟိၤၡဖး ဒီးပှၤယူဒၤဖိသ့ၣ်တဖၣ် အဝဲသ့ၣ်ပာ်ဖှိၣ်ထီၣ်အသးဒီးတီၢ်လီၤ လၢကစၢ်အခီၣ်ထံးမဲာ်ညါအသိး, တနံၤညါပဝဲသ့ၣ်တဖၣ်စ့ၢ်ကီး ပတီၢ်လီၤလံ, ပမၤ ဒီးပမူလံ တၢ်လၢခံကတၢၢ် ဒ်အဝဲသ့ၣ်နာ်ဝဲအသိးန့ၣ် တနံၤညါမ်ပကနာ်ထွဲ တၢ်လၢကပိာ်ထွဲထီၣ်အခံန့ၣ် မ်ကမ့ၢ်ဒၣ်ဝဲတၢ်မၤနၢၤ လၢကစၢ်ယွၤကတဲာ်ကတီၤန့ၢ်ပှၤန့ၣ်တက့ၢ်. အမ့ၢ်ဝဲဒၣ်တနံၤညါအံၤ ပမၤလိန့ၢ်ဘၣ် တၢ်လၢ စီၤပၤစီၤယဟိၤၡဖး ဒီးလၢပှၤယူဒၤဖိသ့ၣ်တဖၣ် လၢအဝဲသ့ၣ် ပာ်ဖှိၣ်ထီၣ်က့ၤအသး လၢဒုၣ်ဒါသ့ၣ်တဖၣ်ဝးတရံးအီၤအဆၢကတီၢ်, ပမ့ၢ်ဖးကွၢ်လၢအလီၢ်ခံဒုးအိၣ်အါမးဒံး, ဘၣ်ဆၣ်လၢတဖျၢၣ်ဖိ လၢအဝဲသ့ၣ် အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် လၢအဝဲသ့ၣ် ဘါထုကဖၣ်တၢ်, အဝဲသ့ၣ်အတၢ်သုးဘူးသးဆူကစၢ်ယွၤ, အဝဲသ့ၣ်အတၢ်နာ်ကစၢ်ယွၤ, ဒီးအဝဲသ့ၣ်အတၢ်ရ့လိာ်အသးဒီးကစၢ်ယွၤအဖီခိၣ်အံၤန့ၣ် ပမၤလိန့ၢ်ဘၣ်တၢ်, ဒီးလၢခံကတၢၢ် ဒ်အဝဲသ့ၣ်နာ်ဝဲအသိးအဆၢဖျါဝဲဒၣ်, ဒီးတၢ်ဖိတၢ်လံၤတၢ်ပီးတၢ်လီ, ဒီးလၢတၢ်လၢကစၢ်ယွၤကတဲာ်ကတီၤန့ၢ်အီၤန့ၣ် တုၤဒၣ်လဲာ် အဝဲသ့ၣ်ကဘၣ်လဲၤပာ်ဖှိၣ် ဒီးကဘၣ်လဲၤဟံးန့ၢ်ဝဲဒၣ် လၢသၢသီအတီၢ်ပူၤညါန့ၣ်လီၤ. သၢသီအတီၢ်ပူၤညါန့ၣ်လီၤ. အဃိဒီး လၢတၢ်လီၢ်လၢအဝဲသ့ၣ်မၤနၢၤတၢ်အလီၢ်န့ၣ် ထံၣ်ဘၣ်လၢ ယုၢ်ဝဲဒၣ်အမံၤလၢ ပရၤကၤ, ပရၤကၤ, ပရၤကၤန့ၣ် မ့မ့ၢ်လၢကလီၤဝါကျိာ်အခီပညီန့ၣ်မ့ၢ်ဝဲဒၣ် the valley of blessing, the valley of blessing, ကျေးဇူးတော်ချိုင့်ဝှမ်း, တၢ်တခါန့ၣ်န့ၣ် မ့ၢ်ဝဲဒၣ် တၢ်တြီ, တၢ်လုၢ်တၢ်တြီတခါ လၢအပှဲၤဒီးယွၤအတၢ်ဆိၣ်ဂ့ၤန့ၣ်လီၤ. တနံၤညါအံၤ ဝဲပအိၣ်ဆိးတၢ် ပထံပကီၢ်, ပထံပကီၢ် လၢကစၢ်ယွၤဒုးအိၣ်ဒုးဆိးပှၤ တစိၢ်တလီၢ်အံၤဖိစ့ၢ်ကီးန့ၣ်, တနံၤညါအံၤ ဖဲလၢပဒုၣ်တၢ်အီၣ်တၢ်ထုကဖၣ်ဝံၤအလီၢ်ခံန့ၣ် ကဘၣ်မ့ၢ်ဝဲဒၣ် the country of blessing ဧါ, မ့တမ့ၢ် the state of blessing ဧါ, ကဘၣ်မ့ၢ်ဝဲဒၣ်တၢ်ဆိၣ်ဂ့ၤ အထံအကီၢ်, မ့တမ့ၢ်ဘၣ်ဒီး တၢ်ဆိၣ်ဂ့ၤအလီၢ်ကဝီၤ မ့ၢ်ဂ့ၢ်ဒ်လဲၣ်, တနံၤညါကစၢ်ယွၤ ကကတဲာ်ကတီၤန့ၢ်ပှၤတၢ်လီၤတံၢ်လီၤဆဲးလီၤန့ၣ်, တနံၤညါပနာ်အဃိသတးန့ၣ် တၢ်ဒုၣ်တၢ်အီၣ်တၢ်ထုကဖၣ်မ့ၢ်ဝံၤဒုန့ၣ် တနံၤညါအံၤ ပတၢ်နာ်သ့ၣ်တဖၣ် ကလၢထီၣ်ပှဲၤထီၣ်ဝဲဒၣ် သပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်. အဃိသတးန့ၣ်ဒီးမ့ၢ်ဒၣ် တနံၤညါအံၤတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဒုးသ့ၣ်နီၣ်ထီၣ်က့ၤသကိးလိာ်ပသး လၢစီၤယိၤၡဖး ဒီးပှၤယူဒၤဖိသ့ၣ်တဖၣ် လၢအဝဲသ့ၣ်အတၢ်မၤနၢၤတၢ် တၢ်အိၣ်မူအဂ့ၢ်, တနံၤညါအံၤစ့ၢ်ကီး ပဆၢဂ့ၤဆၢဝါလိာ်သကိးပသး လၢပကမၤနၢၤတၢ် လၢတၢ်အိၣ်မူ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပကလဲၤလၢတၢ်ထုကဖၣ်, ဒီးပဃ့ဘါထုကဖၣ်တၢ်, ဒီးပကသးဝံၣ် မၤကတၢၢ်က့ၤလၢ ဒိကနၣ်စၢ်အီၤန့ၣ်လီၤ. ပဃ့ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးနၤလၢပသးဒီတဖျၢၣ်ညါလီၤ. တၢ်မၤနၢၤမ့ၢ်ဒၣ်ကစၢ်လီၤ. ပဝဲသ့ၣ်တဖၣ် ပမၤနၢၤတၢ်သ့ ခီဖျိလၢပဂံၢ်ပဘါအဃိဒုတမ့ၢ်ဘၣ်. မ့ၢ်ဒၣ်လၢပှၤလၢအဒုးဆူၣ်ထီၣ်ပဂံၢ်ပဘါ လၢအမ့ၢ်ဝဲဒၣ်ကစၢ်အတၢ်ဟ့ၣ်ပှၤတၢ်မၤနၢၤအဃိလီၤ. ယွၤပကစၢ်သးဘိဧၢ, တနံၤညါအံၤ ကစၢ်အကလုၢ်ကထါတၢ်မ့ၢ်တၢ်တီ 27 ဆၢ လၢပဖးတ့ၢ်လံအီၤ, ပရူးတ့ၢ်လံအီၤဒီးပဟံးန့ၢ်တၢ်ဂံၢ်တၢ်ဘါ, ဒီးတနံၤညါအံၤ စီၤယိၤၡဖး ဒီးပှၤယူဒၤဖိသ့ၣ်တဖၣ်လၢ တၢ်ကွၢ်ဆၢၣ်မဲာ်တၢ်လဲၤခီဖျိ ကထူၣ်ဖျဲးအဂီၢ်ကျဲတအိၣ်ဘၣ်, ကမၤနၢၤတၢ်အဂီၢ်ကျဲတအိၣ်ဘၣ်, ကဲထီၣ်အသးတသ့စ့ၢ်ကီးဘၣ်. ကီခဲ ကစၢ်သးဘိယွၤ တုၤဒၣ်လဲာ် ဘၣ်တၢ်ကဝီၤဃာ်အီၤလံ, အိၣ်ဒၣ်လၢဒုၣ်ဒါအစုပူၤလီၤ. ယွၤပကစၢ်ဧၢ, အဝဲသ့ၣ်တဖၣ် အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် တီၤလီၤလၢကစၢ်အခီၣ်ထံးမဲာ်ညါလီၤ. တပာ်ထီၣ်ထီအသးနီတဂၤဘၣ်, ဆီၣ်လီၤအသး, ဒီးယွၤပကစၢ်ဧၢ, အဝဲသ့ၣ်ဘူၣ်ထီၣ်ဘါထီၣ်နၤ, အဝဲသ့ၣ်ဃ့တၢ်လၢနၤ, နဒိကနၣ်တၢ်ထုကဖၣ်, နဆိၣ်ဂ့ၤဒီး နဒုးလၢထီၣ်ပှဲၤထီၣ်အဝဲသ့ၣ်တဖၣ်လီၤ. တၢ်အဆၢလၢအမၤန့ၢ်ဝဲဒၣ်န့ၣ်မ့ၢ်ဒၣ်တၢ်မၤနၢၤဒုၣ်ဒါသ့ၣ်တဖၣ်, မၤန့ၢ်သးသမူတကးဒံးဘၣ် မၤန့ၢ်တၢ်ပီးလီတၢ်ဖိတၢ်လံၤသ့ၣ်တဖၣ်တုၤဒၣ်လဲာ် ဘၣ်ထၢပာ်ဖှိၣ်ဝဲဒၣ်သၢသီညါန့ၣ်လီၤ. ယွၤပကစၢ်သးဘိ, တနံၤညါအံၤ ပတၢ်အိၣ်မူ ပဘၣ်လဲၤခီဖျိကွၢ်ဆၢၣ်မဲာ်တၢ် တဘျီဘျီကလီၤဂာ်ဒ်သိးဒီး စီၤယိၤၡဖးဒီးပှၤယူဒၤဖိသ့ၣ်တဖၣ်လီၤ. ပအိၣ်လၢ ပှၤကညီအစုညါသးအလိၤ, ဒ်အဝဲသ့ၣ်သုးကျဲၤမၤဝဲအသိးန့ၣ်ဒီး ပဘၣ်မူထွဲလီၤ. ဘၣ်ဆၣ်ကစၢ်ဧၢ, ပတနာ်အဝဲသ့ၣ်ဘၣ်. ပနာ်ဒၣ်ကစၢ်ယွၤအစိကမီၤလီၤ. ယွၤအစိကမီၤ မၤတၢ်လီၤလိၢ်လီၤလး, ကစၢ်ယွၤအစုထွဲန့ၣ် ထီၣ်ထီဝဲ, ယွၤအစုထွဲမၤတၢ်ဒီးအစိကမီၤလီၤ. ပကဒံကဒါအချောင်းတအိၣ်ဘၣ်. မ့ၢ်အဂ့ၢ်ဒ်လဲၣ်ကစၢ်ဧၢ, နမ့ၢ်ကစၢ်လၢအသံတၢ်လၢာ်လီၤ. လၢနၤအမဲာ်ညါန့ၣ် မတၤမးတအိၣ်ဘၣ်. နမ့ၢ်ကစၢ်ခဲလၢာ်အကစၢ်စီၤပၤခဲလၢာ်အစီၤပၤ, နမ့ၢ်ကစၢ်လၢအမၤနၢၤတၢ်သံလီၤ. အဃိဒီးယွၤပကစၢ်သးဘိဧၢ, တနံၤညါအံၤ ပတဲလီၤကျဲလီၤ ပတၢ်သရူးတၢ်ကမၣ်, ပတၢ်ဂံၢ်စၢ်ဘါစၢ်, ပတၢ်တလၢတပှဲၤ, ပတၢ်တံာ်သူမီၤကျၢ်သ့ၣ်တဖၣ်လၢကစၢ်အမဲာ်ညါလီၤ. ယွၤပကစၢ်ဧၢ, တြူာ်ကွံာ်ညိကွံာ်န့ၢ်ပှၤ, ဒီးတကတီၢ်နၣ်ရံၣ်ခဲအံၤ ပတၢ်ကတိၤတၢ်ဒီးကစၢ်, ပတၢ်ဃ့သကွံာ်ညါကိးတၢ်သးညါဆူကစၢ်အအိၣ်အံၤန့ၣ် ဃ့ကညးဘၣ်လၢကစၢ်ကတူၢ်လိာ်ဒိကနၣ်, ဒီးပတၢ်ကိးထီၣ်သ့ၣ်တဖၣ်ခဲလၢာ်စ့ၢ်ကီး သုတမ့ၢ်ဒ်တၢ်ဘၣ်ပသးလၢပဃ့ဒ်ပတၢ်ဆိကမိၣ်တဂ့ၤ, မ်ကမ့ၢ်ဒၣ်ဝဲဒ်ကစၢ်အတၢ်ကတိၤတၢ်ဒီးပှၤ, ပတၢ်ဃ့သ့ၣ်တဖၣ်ခဲလၢာ် ကမ့ၢ်တၢ်လၢအဘၣ်ကစၢ်အသးဆိၣ်ဂ့ၤဘၣ်န့ၣ်တက့ၢ်. ယွၤပကစၢ်ဧၢ, တၢ်အိၣ်သး ပမ့ၢ်ကွၢ်လၢပှၤကညီအမဲာ်, တၢ်အိၣ်သးသ့ၣ်တဖၣ်မ့ၢ်တၢ်လၢအကီအခဲလီၤ. ဘၣ်ဆၣ်သနာ်က့ဒီးကစၢ်ဧၢ, နကလုၢ်ကထါသိၣ်လိပှၤ လၢကစၢ်အဂီၢ် တၢ်ကီတၢ်ခဲတအိၣ်နီတမံၤဘၣ်. ယွၤဧၢ, ဟ့ၣ်လီၤအးလီၤထံပကီၢ် လၢကစၢ်ဒုးအိၣ်ဆိးပှၤလၢကစၢ်အစုပူၤလီၤ. ကစၢ်ကဆိၣ်ဂ့ၤက့ၤပထံပကီၢ်, ဒီးဆိၣ်ဂ့ၤပှၤလၢပၢထံအီၣ်ကီၢ်ဆၢထၢၣ် မၤသကိးတၢ်လၢတၢ်မ့ၢ်တၢ်တီအပူၤ, ယွၤပကစၢ်ကဆိၣ်ဂ့ၤဘၣ်န့ၣ်တက့ၢ်. မ့ၢ်အဂ့ၢ်ဒ်လဲၣ်ကစၢ်ဧၢ, ယွၤသ့ၣ်ညါပှၤအတီအလိၤအကျဲလီၤ. မ့မ့ၢ်ပှၤတတီတလိၤဘၣ်အကျဲန့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. ယွၤပကစၢ်ဧၢ, တၢ်ဟးဂူာ်ဟးဂီၤ လၢကစၢ်ယွၤကမၤဒ်န့ၣ် ပဆိကမိၣ်ဘၣ်လီၤ. အဃိဒီးကစၢ်ဧၢ, တချုးလၢအဝဲသ့ၣ်ဟးဂူာ်ဟးဂီၤဒံးဘၣ်န့ၣ်ဒီး, ကစၢ်ကကတဲာ်ကတီၤ, ဒီးကစၢ်ကဆိၣ်ဂ့ၤက့ၤ တၢ်အိၣ်မူ, ဒီးကမ့ၢ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်လၢ ပီၢ်ယၢ်လီၤက့ၤအသးဆိချ့ မူဒီး ဟ့ၣ်လီၤအးလီၤဘၣ်ဒံးအသး, ကစၢ်ဧၢ, ပဘါထုကဖၣ် ဆၢဂ့ၤဆၢဝါလီၤ. အးလီၤစ့ၢ်ကီးလၢကစၢ်အစုပူၤလီၤ. ဒ်န့ၣ်အသိး တၢ်အိၣ်သးသ့ၣ်တဖၣ်အဃိဒီးထံၣ်ဘၣ် လၢတၢ်ကဲထီၣ်အသးအိၣ်အကလုာ်ကလုာ်မျိုးမျိုးန့ၣ်လီၤ. ဘၣ်တနီၤနီၤ တၢ်မၤသံမၤဝီလိာ်အသး, ပှၤတနီၤနီၤကစၢ်ဧၢ, မၤသံလီၤအနီၢ်ကစၢ်ဒၣ်ဝဲ, ခီဖျိလၢ နၢ်ဟူဘၣ်တၢ်ကစီၣ် လၢတအိၣ်တအဲၣ်ဒိးအိၣ်မူအဃိ, ပှၤတနီၤနီၤစ့ၢ်ကီးကစၢ်ဧၢ, ဘၣ်အိၣ်ပဒံၣ်ပဒၢ, ဒီးတနီၤနီၤကစၢ်သးဘိယွၤဧၢ, ဘၣ်ကွၢ်အိၣ်ကွၢ်အီၣ်စ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤခဲလၢာ်ဒ်န့ၣ် ပနၢ်တပၢၢ်ဘၣ်. အဃိဒီးယွၤပကစၢ်ဧၢ, နကဆိၣ်ဂ့ၤက့ၤနဖိမုၣ်ဖိခွါ လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ် ကလုာ်ကလုာ်မုၢ်မုၢ်သ့ၣ်တဖၣ်, နကစိာ်ဆှၢဝဲသ့ၣ်တဖၣ်, ဒီးနကတဲာ်ကတီၤန့ၢ်တၢ်ဘျုးတၢ်ဖှိၣ် လဲၤခီဖျိနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်, ဆၢကတီၢ်ခဲအံၤ တၢ်ကစီၣ်ဟူထီၣ်သါလီၤ လၢအဝဲသ့ၣ်တဖၣ် 18 နံၣ် တုၤလၢ 30 ဘျဲၣ် ကဘၣ်နုာ်လီၤဆူ သုးအပူၤ, ယွၤပကစၢ်သးဘိ, တၢ်အိၣ်သးမ့ၢ်ဒၣ်ကိၢ်ကိၢ်လၢၤလၢၤလီၤ. ဘါထုကဖၣ်လီၤ. ပၢ်ဧၢ, တၢ်ဆီတလဲလၢပှၤဆီတလဲသ့န့ၣ်မ့ၢ်ဒၣ်ကစၢ်တဂၤလီၤ. အဃိဒီးပဘါထုကဖၣ်, ဒီးပလုၢ်ထီၣ်အးလီၤကစၢ်ဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်အတၢ်အိၣ်မူလၢကစၢ်ယွၤအစုပူၤလီၤ. တၢ်အိၣ်သး, တၢ်ကစီၣ်, တၢ်သိၣ်တၢ်သီ မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, ဒ်တနံၤညါအံၤ ပမၤလိန့ၢ်တၢ်ဂံၢ်တၢ်ဘါ လၢစီၤယဟိၤၡဖး ဒီးပှၤယူဒၤဖိသ့ၣ်တဖၣ်အတၢ်အိၣ်မူအသိးလီၤ. ကစၢ်သးဘိယွၤဧၢ, ပမ့ၢ်အိၣ်လၢနစုပူၤ, ပမ့ၢ်အိၣ်လၢနပူၤ, တၢ်ခဲလၢာ်ဆီတလဲအသးသ့လီၤ. အဃိဒီးကစၢ်ကဆိၣ်ဂ့ၤက့ၤကစၢ်ဖိမုၣ်ဖိခွါသူၣ်ဘီၣ်သးစၢ်ကိးဂၤဒဲး, ဒီးတဒၢန့ၣ် အဝဲသ့ၣ်လၢကယဲၢ်မ့ၢ်တၢ်အၢတၢ်သီအက့ၢ်အဂီၤကလုာ်ကလုာ်မျိုးမျိုးန့ၣ်တက့ၢ်. ပပာ်ထီၣ်အဝဲသ့ၣ်ခဲလၢာ် လၢကစၢ်ယွၤအလိၤလီၤ. ဆိၣ်ဂ့ၤဘၣ်န့ၣ်တက့ၢ်. ယွၤပကစၢ်သးဘိ, ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါ လၢအိၣ်ဖျါလၢကစၢ်ခီၣ်ထံးမဲာ်ညါ, လၢထံဂၤကီၢ်ဂၤမ့ၢ်ဂ့ၤ, လၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, လၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ, ဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်န့ၣ်ဒီး အိၣ်ဒီးတၢ်အိၣ်မူတၢ်လဲၤခီဖျိလီၤ. အိၣ်ဒီးတၢ်အလွဲၢ်သ့ၣ်တဖၣ်လၢတဒ်သိးလိာ်အသးလီၤ. ကစၢ်သးဘိယွၤဧၢ, တၢ်လဲၤခီဖျိတခါဘၣ်တခါ လၢအတဘၣ်လီၢ်ဘၣ်စး လၢအလိၣ်ကစၢ်အတၢ်မၤစၢၤအံၤန့ၣ် ကစၢ်မၤစၢၤသ့လီၤ. အဃိဒီးကစၢ်သးညီဒီးဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ် တဒူၣ်ဘၣ်တဒူၣ် လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ် ကစၢ်ကဆိၣ်ဂ့ၤ ဒီးကစၢ်ကကတဲာ်ကတီၤန့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤဧၢ, ပဃ့ကညးကစၢ် လၢကစၢ်ကဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်တံၤသကိး လၢကစၢ်ဆှၢလီၤန့ၢ်ပှၤမ့ၢ်ဂ့ၤ, လၢအိၣ်လၢတၢ်ဒုးတၢ်ယၤအလီၢ်အကျဲမ့ၢ်ဂ့ၤ, လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်သူၣ်လီၢ်သူၣ်ကျဲသ့ၣ်တဖၣ်မ့ၢ်ဂ့ၤ, ဒီပုၢ်ဒီဝဲၢ်ကိးဂၤဒဲး, ယွၤပကစၢ်သးဘိဧၢ, ပစံးဘျုးနၤလီၤ. နဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်လီၤ. ဒ်နဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်အသိး မုၢ်နံၤမုၢ်သီတၢ်အိၣ်မူဆူညါ နကဆိၣ်ဂ့ၤကဒီး, ဒီးဆိၣ်ဂ့ၤစ့ၢ်ကီးဒံး အဝဲသ့ၣ်တဖၣ် တၢ်အိၣ်မူ လၢတၢ်လဲၤခီဖျိသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါအါအါဂီၢ်ဂီၢ်, ဒီးတကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးပှၤလၢ အဲၣ်ဘၣ်အဝဲသ့ၣ်တဖၣ်, ဒီးယူာ်ဃီၤအစုအတၢ်ဟ့ၣ် လၢတၢ်မၤဘူၣ်မၤတီၢ် တၢ်အီၣ်တၢ်အီ တၢ်ကူတၢ်သိး တၢ်ဟ့ၣ်အကလုာ်ကလုာ်မ့ၢ်ဝဲသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါအစှၤတဖၣ်အစှၤလၢ ဟဲခီဖျိအသးလၢကစၢ်စ့ၢ်ကီးန့ၣ် ဆိၣ်ဂ့ၤဆိၣ်ဝါဘါထုကဖၣ်လီၤ. ပၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဒီးတၢ်ဖံးတၢ်မၤ လၢတၢ်ဘၣ်လဲၤထီၣ်က့ၤလီၤ လၢတဒ်သိးလိာ်အသးသ့ၣ်တဖၣ်, တနီၤနီၤ အိၣ်ဒၣ်လၢဟံၣ်လၢဃီလၢတၢ်ဖံးတၢ်မၤ, တနီၤနီၤကစၢ်ဧၢ, ဘၣ်လဲၤတၢ်လၢကလံၤကျါ, တနီၤနီၤကဘၣ်လဲၤတၢ်လၢထံကျါနိကျါ, တနီၤနီၤစ့ၢ်ကီးကစၢ်သးဘိယွၤဧၢ, ကဘၣ်လဲၤတၢ်လၢခိကျဲလၢကဘၣ်ဆိးကါဝဲဒၣ်သိလ့ၣ်, ကဘၣ်ဆိးကါဝဲဒၣ်စဲးဖီကဟၣ် လၢကလဲၤတၢ်တတီၤတတီၤအဂီၢ်, အဃိဒီးကစၢ်ဧၢ, တနံၤညါအံၤကစၢ်ဖိမုၣ်ဖိခွါကိးဂၤဒဲး လၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်, တနံၤညါကစၢ်ဖိမုၣ်ဖိခွါကိးဂၤဒဲး လၢအိၣ်ဒီးတၢ်ဖံးတၢ်မၤသ့ၣ်တဖၣ်, ပဆိၣ်ဂ့ၤဆိၣ်ဝါ ဘါထုကဖၣ်, ဒီးဟ့ၣ်လီၤအးလီၤလၢကစၢ်အစုပူၤလီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်အတၢ်အိၣ်မူ, ဒုးပူၤဒုးဖျဲးအဝဲသ့ၣ်လၢကယဲၢ်မ့ၢ်တၢ်ဘၣ်ဒိဘၣ်ထံး လၢကျဲစုကပိာ်လိၤ, စးထီၣ်လၢအတၢ်ဟးထီၣ် တုၤလၢအတၢ်ဟဲက့ၤ, တုၤအံၤဆူညါ ကစၢ်ယွၤကဟံးက့ၤကွၢ်က့ၤအဝဲသ့ၣ်တဖၣ်, ဒီးဒုးပူၤဒုးဖျဲးစ့ၢ်ကီးလၢတၢ်ဟးဂူာ်ဟးဂီၤတၢ်ဘၣ်ဒိဘၣ်ထံးကလုာ်ကလုာ်မံၤမံၤ လၢခီဖျိသးလၢကစၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပစံးဘျုးကစၢ်ဒိၣ်နီၢ်မးလီၤ. တၢ်အိၣ်မူလၢကစၢ်ဒိးမူပှၤအံၤဒီး ပအၢၣ်လီၤလီၤ. မ့ၢ်ဒၣ်ကစၢ်အတၢ်ဆိၣ်ဂ့ၤတခီတၢၢ်အဃိလီၤ. မ့တမ့ၢ်လၢကစၢ် ပအိၣ်ဒီးကလံၤဆှံလၢပကသါအီၤအဂီၢ်ဘၣ်ဆၣ်သနာ်က့ဒီး, မ့တမ့ၢ်လၢကစၢ်ဟ့ၣ်ပှၤတၢ်မူအသါ ပသါအီၤတန့ၢ်စ့ၢ်ကီးဘၣ်. အဃိဒီးယွၤပကစၢ်သးဘိ တၢ်ဘျုးလီၤ. မုၢ်နံၤမုၢ်သီတၢ်အိၣ်မူတၢ်လဲၤခီဖျိဆူညါ လၢအိၣ်လီၤတဲာ်, ဃုာ်ဒီးပဝဲတဂၤဒီးကိးဂၤဒဲး, ဒီးယွၤအပှၤဂီၢ်မုၢ်ဟံၣ်ဖိဃီဖိတဒူၣ်ဒီးကိးဒူၣ်ဒဲး, လၢတနံၤညါအံၤသူၣ်ဘိသးဆူကစၢ်အခီၣ်ထံးမဲာ်ညါ, ဒီးတၢ်လိၣ်သးတၢ်ထုကဖၣ်, ဒီးသးတၢ်ဆၢဂ့ၤဆၢဝါ, ဟံၣ်ဖိဃီဖိဒူၣ်ဖိထၢဖိ ဒီပုၢ်ဝဲၢ်တံၤသကိးသ့ၣ်တဖၣ်ခဲလၢာ်စ့ၢ်ကီး ယွၤဧၢ, နကဒုးလၢထီၣ်ပှဲၤထီၣ်, နကဆိၣ်ဂ့ၤဆိၣ်ဝါ ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒီးတၢ်ဆၢကတီၢ် လၢအိၣ်လီၤတဲာ်ခဲလၢာ်, လၢတနံၤညါကဘၣ်တၢ်မၤအီၤသ့ၣ်တဖၣ်, ဒီးဒိၣ်အါယွၤကလုၢ်ကထါလၢကကတိၤတၢ်ဒီးပှၤစ့ၢ်ကီး, ပဟ့ၣ်လီၤအးလီၤဆိလၢကစၢ်အစုပူၤလီၤ. ကစၢ်ကကတိၤတၢ်ဒီးပဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ကဒုးနၢ်ပၢၢ်ဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ ရှဲရှဲလဲလဲတထံၣ်ဒီးကိးထံၣ်ဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, လၢတၢ်ခဲလၢာ်အပူၤပစံးဘျုးစံးဖှိၣ် စံးထီၣ်ပတြၢၤကစၢ်လီၤ. ဒီးတၢ်ခဲလၢာ် တၢ်ရဲၣ်တၢ်ကျဲၤခဲလၢာ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး, ပဟ့ၣ်လီၤအးလီၤက့ၤလၢကစၢ်အစုပူၤလီၤ. တၢ်လၢအလိၣ်ဒီးပဝဲတဂၤဘၣ်တဂၤစ့ၢ်ကီး, ကစၢ်ကတဲာ်ကတီၤ ဆိၣ်ဂ့ၤဆိၣ်ဝါမၤစၢၤမၤလၢပဝဲဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပၢ်ဧၢ, ပတၢ်ဂ့ၤတအိၣ်နီတမံၤဘၣ်. ပှၤလၢအဂ့ၤ, ဒီးပှၤလၢအလၢအပှဲၤ မ့ၢ်ထဲဒၣ်ကစၢ်တဂၤလီၤ. သးကညီၤဒီးပျၢ် ပတၢ်ဂံၢ်စၢ်ဘါစၢ် တၢ်တလၢတပှဲၤလၢအိၣ်ဒီးပှၤ, တူၢ်လိာ်ဒိကနၣ်ပတၢ်ထုကဖၣ်သကွံာ်ညါ, ဒီးပတၢ်စံးဘျုးက့ၤနၤ, ထဲလၢခရံာ်မံၤအဃိဃ့ဒီးစံးဘျုးနၤ, ဟ့ၣ်လီၤအးလီၤက့ၤကဒီးနီၢ်ခိနီၢ်သး, တၢ်အိၣ်မူတၢ်ဆၢကတီၢ်ခဲလၢာ်, လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပကသးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်ဖိတယုၢ်ခံယုၢ် ဒီးသူၣ်ဘီၣ်သးစၢ်သ့ၣ်တဖၣ် ကတီခိၣ်ရိၣ်မဲန့ၢ်ပှၤန့ၣ်လီၤ. ကွဲမုာ်ဘၣ်သးစၢ်သ့ၣ်တဖၣ် ကိးဂၤဒဲး ပကဟဲထီၣ် ဒီးတီခိၣ်ရိၣ်မဲလၢတၢ်စံးထီၣ်ပတြၢၤကစၢ်ယွၤ, ပသးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဝံၤန့ၣ်ဒီး ပကလဲၤလၢတၢ်ထုကဖၣ်, ဒီးမုၢ်တဂီၤအံၤ ပဃ့သကွံာ်ကညးဆိပာ်လၢပဝဲၢ်သရၣ်စၣ်စံၣ် ကဘါထုကဖၣ် လၢတၢ်ထုကဖၣ်အဆိကတၢၢ်တယုၢ် လၢတၢ်ဒုၣ်တၢ်အီၣ်တၢ်ထုကဖၣ်အကတီၢ်အံၤ, ဒီးပကဟ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်သရၣ်စၣ်စံၣ်အစုပူၤန့ၣ်လီၤ. ယတၢ်မ့ၢ်ဒၣ်ပှၤသးစၢ်ဖိယခီတဘျီ, တနွံညါအံၤ, ဒီးလၢတၢ်ဒုးတၢ်အီၣ်တၢ်ထုကဖၣ်တဘျီအံၤန့ၣ်, ပနၢ်ဟူဘၣ်လၢပသရၣ်ဒိၣ်အဝဲဒၣ်တဲတ့ၢ်ဝဲအသိးလီၤ. လီၤဆီဒၣ်တၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. တနံၤညါအံၤ သးစၢ်လၢပထံၣ်ဖျါ လၢပမဲာ်ညါသ့ၣ်တဖၣ် အိၣ်ဒၣ်တနီၤဒံးလီၤ. ဒီးအဝဲသ့ၣ်တဖၣ် တနံၤညါအံၤ လၢတၢ်မၤသကိးတၢ်အပူၤန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး ပမၤန့ၢ်တၢ်ဂံၢ်တၢ်ဘါဒိၣ်နီၢ်မး, ခီဖျိလၢသူၣ်ဘီၣ်သးစၢ်သ့ၣ်တဖၣ်အိၣ်အဃိသတးန့ၣ် တနံၤညါအံၤ ပဝဲစ့ၢ်ကီးပသးလၢာ် ဒီးပသးခု, တကယ်လို့များ နီၢ်ဘၣ်သ့ၣ်သ့ၣ် သးစၢ်သ့ၣ်တဖၣ် မ့ၢ်တအိၣ်အဃိန့ၣ် ပှၤလၢကဟဲထီၣ် ပှၤလၢကထီၣ်ဟံးန့ၢ် ပကတဲလၢ တၢ်လီၢ်အသီတဖုဒုန့ၣ် တအိၣ်လၢၤဘၣ်. အဃိသတးဒီး တနံၤညါအံၤပဘၣ်စံးဘျုးကစၢ်ယွၤလၢကစၢ်ကတဲာ်ကတီၤန့ၢ်ပှၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ဒီးတနံၤညါအံၤအဝဲသ့ၣ်ပစံးဘျုးဘၣ်အီၤဒိၣ်မးလၢ ဟဲဒီးတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်စံးထီၣ်ပတြၢၤကစၢ်ယွၤ ခံယုၢ်အဃိန့ၣ်လီၤ. ဒီးအခဲအံၤတချုးလၢအဝဲသ့ၣ်က့ၤစံးလီၤဒံးဘၣ်န့ၣ်ဒီး ယအဲၣ်ဒိးမၢအဝဲသ့ၣ် ရူးကီးလံာ်စီဆှံတဂၤတဆၢဝံၤမး, ပှၤလၢအရူးလံာ်စီဆှံဝံၤမး ပကက့ၤစံးလီၤနီၤ, ပကရူးအီၤတဂၤတဆၢဖိတဆၢဖိ, ဒ်ပမ့ၢ်သးစၢ်သ့ၣ်တဖၣ်အသိး, ဒီးတနွံ တၢ်ဒုးတၢ်အီၣ်တၢ်ထုကဖၣ်တဘျီအံၤစ့ၢ်ကီးမ့ၢ်ဒၣ်လၢ ပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤလီၤဆီဆီလီၤ. အဃိဒီး ပပုၢ်ဒ့ခွါဆိကမိၣ်စ့ၢ်ကီး ပကဟဲထီၣ် ပကရူးသကိး လံာ်စီဆှံတဂၤတဆၢတဆၢတဆၢဖိ, ပှၤလၢအရူးဝံၤ က့ၤစံးလီၤသ့နီၤ. ဆရာအောင်စ့ၢ်ကီးဟဲထီၣ် ဆရာအောင်, ဝဲသးစၢ်မတၤအိၣ်ဒ်လဲၣ်လၢတၢ်ဖဲလဲၣ် သးစၢ်သ့ၣ်တဖၣ်မ့ၢ်အိၣ်ဒီး ပကဟဲထီၣ် ပကရူးသကိးလံာ်စီဆှံ, ဒီးပကမၤလၤကပီၤကစၢ်ယွၤ ခီဖျိလၢတၢ်ရူးအကလုၢ်ကထါန့ၣ်လီၤ. တၢ်စံးထီၣ်ပတြၢၤ 119 အဆၢဖိ 11, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ကတိၤဒိအဆၢဒိၣ် 22 အဆၢဖိ 4, တၢ်သူၣ်စူၤသးစူၤဒီးတၢ်ပျံၤယၤန့ၣ် အကတၢၢ်မ့ၢ်တၢ်ထူးတၢ်တီၤဒီးတၢ်လၤကပီၤဒီးတၢ်မူလီၤ. ပှၤလၢအအိၣ်ဝဲဆိးဝဲလၢတၢ်ထီၣ်ကတၢၢ်တဂၤလီၢ်သဒၢန့ၣ် အိၣ်ဝဲလၢတၢ်တ့တၢ်လၢာ်ကဒုပူၤလီၤ. တၢ်စံးထီၣ်ပတြၢၤ 91 အဆၢဖိ 1. ကတိၤဒိအဆၢဒိၣ် 16 အဆၢဖိ 7, တုၤပှၤကညီအကျဲဘၣ်ယွၤအသးဒီးဒူဃူဒူဖိးအဒုၣ်အဒါဒၣ်လဲာ်ဒီးအီၤလီၤ. ယိၤဟၣ်အဆၢဒိၣ် 14 အဆၢဖိ 15, သုမ့ၢ်ယၤဒီးဒိးန့ၢ်တၢ်မၤလိာ်ဖးတက့ၢ်. မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ်ဒီးတၢ်ကိးထီၣ်န့ၢ်သုအီၤလီၤ. လူၤကၣ်အခိၣ် 2 အဆၢဖိ 52, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးလီၤ. တၢ်စံးထီၣ်ပတြၢၤ 121 အဆၢဖိ 1, 2, ယကကျဲးထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ်ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. ပှၤလၢအကူၣ်တၢ်သ့န့ၣ် ကန့ၢ်သါတၢ်လၤကပီၤ မ့ၢ်ပှၤဟီၣ်ဖိန့ၣ် တၢ်မုာ်ဆါကူၣ်ထီၣ်ကွံာ်လၢ ကတိၤဒိအဆၢဒိၣ် 3 အဆၢဖိ 35. ကတိၤဒိအဆၢဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. တၢ်ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး ဒုးတၢ်အဆိကတၢၢ်လီၤ. မးသဲအဆၢဒိၣ် 28 အဆၢဖိ 20. ထါစံးထီၣ်ပတြၢၤ ယုၢ် 1 အဆၢဖိ 1, ပှၤလၢတလဲၤဘၣ်ဝဲလၢပှၤတီတီတလိၤကုၢ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုးဒီးတၢ်လီၤဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. 1 တံၤမသ့း အဆၢဒိၣ် 4 အဆၢဖိ 12, နဲဒၣ်အံၤ မ်နသုတဒုးမၤတရီတပါနၤလၢနသးစၢ်အဃိ, လၢပှၤနီတဂၤတဂ့ၤ, မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ကတိၤဒိအဆၢဒိၣ် 3 အဆၢဖိ 26, အဂ့ၢ်ဒ်အံၤ, ယွၤကကဲထီၣ်နတၢ်မုၢ်လၢ် ဒီးကပၢၤနခီၣ်ဒ်သိးအသုတဘၣ်ပျံၤသကိးတဂ့ၤလီၤ. 1 မိၤၡ့အဆၢဒိၣ် 4 အဆၢဖိ 7, နမၤမ့ၢ်ဂ့ၤဒီး တၢ်ပာ်ထီၣ်ထီနၤတအိၣ်ဘၣ်ဧါ. နမၤမ့ၢ်တဂ့ၤဘၣ်ဒီး တၢ်ဒဲးဘးကူၣ်လီၤလၢထွဲအဃၢၤလီၤ. ဒီးအဝဲဒၣ်ကသန့ၤအသးလၢနၤ ဒီးနကပၢအီၤလီၤ. ထါစံးထီၣ်ပတြၢၤ 21 အဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲအိၣ်လီၤ. စံၣ်တဲၤတဲလီၤတၢ်အဆၢဒိၣ် 7 အဆၢဖိ 8, တၢ်ကတၢၢ်န့ၣ် ဂ့ၤန့ၢ်တၢ်ခီၣ်ထံးတက့ၢ်လီၤ. တၢ်ဝံသးစူၤန့ၣ် ဂ့ၤန့ၢ်တၢ်ပာ်ထီၣ်ထီအသးတက့ၢ်လီၤ. လၢထံလၢသီန့ၣ် တၢ်ကလုၢ်ကထါအိၣ်ဝဲ, ဒီးတၢ်ကလုၢ်ကထါန့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်ကထါန့ၣ်မ့ၢ်ယွၤလီၤ. ယိၤဟၣ်အဆၢဒိၣ် 1 အဆၢဖိ 1. လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. 1 မိၤၡ့အဆၢဒိၣ် 1 အဆၢဖိ 1. စံးဘျုးဘၣ်သူၣ်ဘီၣ်သးစၢ်သ့ၣ်တဖၣ်, တဘျီဘျီ ယပှၤသးစၢ်သ့ၣ်တဖၣ် ယဘၣ်ကိးအီၤလၢသးစၢ်န့ၣ် ယယီၢ်ဘၣ်အဝဲသ့ၣ်တဖၣ်, ယဘၣ်ကိးအီၤလၢသးစၢ်န့ၣ်, တဘျီမၤသး ယကိးအီၤလၢသးစၢ်န့ၣ်မၤသး ဒ်သိးယတပာ်ကဲအဝဲသ့ၣ်တဖၣ်, ယကိးအဝဲသ့ၣ်လၢ ယခိၣ်ယနၢ်သ့ၣ်တဖၣ်, ယတပာ်လီၤယသးဒ်အမ့ၢ်ပှၤသရၣ်တဂၤအသိးဘၣ်. မ့မ့ၢ်တခီ ယပာ်လီၤယသးဒ်အမ့ၢ်ဒၣ် ပှၤလၢအကွၢ်ထွဲသူၣ်ဘီၣ်သးစၢ်သ့ၣ်တဖၣ် လၢအမ့ၢ်ဝဲဒၣ် ပှၤဘၣ်ဒုးဒိၣ်ထီၣ်ခါဆူညါခိၣ်နၢ်သ့ၣ်တဖၣ်. အဃိသတးန့ၣ်ဒီး တဘျီဘျီ ယကိးအဝဲသ့ၣ်လၢပှၤသးစၢ်မၤသး ယယီၢ်ဘၣ်အဝဲသ့ၣ်တဖၣ် မ့ၢ်ဂ့ၢ်ဒ်လဲၣ် ပှၤတစိၤလဲၤဝံၤအလီၢ်ခံန့ၣ် ပှၤလၢကပိာ်ထွဲထီၣ်အခံအသီတစိၤန့ၣ်မ့ၢ်ဒၣ် မ့ၢ်ကလၢပဖိမုၣ်ဖိခွါ ပဒီပုၢ်ဝဲၢ်သ့ၣ်တဖၣ် လၢအရူးကစၢ်ယွၤအကလုၢ်ကထါ ဒီးမၤလၤကပီၤကစၢ်ယွၤသ့ၣ်တဖၣ်အဃိန့ၣ်လီၤ. အဃိဒီးပစံးဘျုးဘၣ်အဝဲသ့ၣ်ဒိၣ်မး, ဒီးပမ့ၢ်ပာ်သူၣ်ပာ်သးအဝဲသ့ၣ်အရူးကစၢ်အကလုၢ်ကထါသ့ၣ်တဖၣ်န့ၣ် တဒီကထြၢလီၤအသးဘၣ်နီၤ, ဒီကထြၢ တဒီကထြၢဘၣ်နီၤ, တဒီကထြၢဘၣ်. ပစံးဘျုးဘၣ်အဝဲသ့ၣ်ဒိၣ်မး လၢမၤလၤကပီၤကစၢ်ယွၤလၢသးစၢ်မုၢ်နံၤ လၢသးစၢ်ဒံးအဆၢကတီၢ်အဃိန့ၣ်လီၤ. ဒီးခဲအံၤဒုးပကလဲၤလၢ တၢ်ထုကဖၣ် အဆိကတၢၢ်တယုၢ် လၢပဝဲသရၣ်စၣ်စံနီၤ, ဒီးပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်စၣ်စံအစုပူၤလၢလၢပှဲၤပှဲၤန့ၣ်လီၤ. တၢ်ထုကဖၣ်အဂ့ၤဒုန့ၣ် ပမ့ၢ်တတဲဖျါဒၣ်လဲာ် ပသရၣ်လၢကဘၣ်ထုကဖၣ်ဒီးသ့ၣ်ညါလၢလၢပှဲၤပှဲၤလီၤ. အဃိဒီး ဒ်တၢ်ဂ့ၤတနီၤလၢပသရၣ်သ့ၣ်ညါဝဲအသိးမ့ၢ်ဂ့ၤ, တၢ်ဂ့ၤတနီၤဒ်ကစၢ်သးမုၣ်စီဆှံ ကဒုးနဲၣ်အီၤဒီးကကတိၤတၢ်ဒီးအသိးမ့ၢ်ဂ့ၤ, ပလဲၤလၢတၢ်ထုကဖၣ်န့ၣ်လီၤ. ဒီးပကဟ့ၣ်လီၤက့ၤတၢ်ဆၢကတီၢ်လၢပဝဲသရၣ်စၣ်စံအစုပူၤန့ၣ်လီၤ. ပကသးဝံၣ်တၢ်ဘျုးတၢ်ဖှိၣ်အလီၢ်ပစိာ်ထဲတဆၢမ့ၢ်ဒီး ပကလဲၤလၢတၢ်ထုကဖၣ်. တၢ်ဘျုးတၢ်ဖှိၣ်အလီၢ် ပစိာ်ပတီၢ်လီၤ ဃုခဲအံၤ, ယ့ၣ်ၡူး ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ပစံးဘျုးနၤလၢပသးဒီတဖျၢၣ်ညါလီၤ. ပဟဲအိၣ်မူဘၣ်လၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်န့ၣ်ဒီး, တမ့ၢ်လၢပဃိဘၣ်, မ့ၢ်ဒၣ်လၢကစၢ်အဃိန့ၣ်လီၤ. ကစၢ်အိၣ်ဒီးတၢ်တိာ်လၢပကဟဲအိၣ်မူဘၣ်, အဂ့ၢ်ဒ်လဲၣ်လၢပမ့ၢ်တၢ်တလိၣ်လံၤလံၤ ကစၢ်သ့ၣ်ညါပှၤ, ကစၢ်အိၣ်ဒီးအတၢ်တိာ်လၢပဂီၢ်, ဒီးဒ်န့ၣ်အသိး ပတမ့ၢ်ပှၤလၢအဟဲလီၤစၢၤလီၤသွဲၣ်လၢဆၣ်ဖိကီၢ်ဖိစ့ၢ်ကီးဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒိၣ်န့ၢ်အါန့ၢ်ပစံးဘျုးကစၢ်, လၢပဒိၣ်ထီၣ်ဘၣ်လၢပှၤလၢအသ့ၣ်ညါထူသ့ၣ်ညါယွၤအမ့ၢ်အတီ, ဒီးဒိၣ်န့ၢ်အါန့ၢ်ပစံးဘျုးကစၢ်, လၢပန့ၢ်ဘၣ်တၢ်ခွဲးတၢ်ယာ်သဘျ့လၢလၢပှဲၤပှဲၤလၢပကရ့လိာ်သးဒီးကစၢ်, အဒိၣ်ကတၢၢ် ပန့ၢ်ဘၣ်က့ၤဖိအလီၢ်ခီဖျိကစၢ်အတၢ်သုးတၢ်ကျဲၤ, ခီဖျိဖိခွါယ့ၣ်ၡူးခရံာ်ဟဲဒီးတူၢ်တၢ်လၢပဂီၢ်, စိာ်ကွံာ်ပတၢ်ဆူးတၢ်ဆါ, ဒီးဟ့ၣ်က့ၤပှၤတၢ်မူအထူအယိာ်, အဃိပၢ်ဧၢတၢ်ဘျုးဒိၣ်မးန့ၣ်လီၤ. နတၢ်အဲၣ်မ့ၢ်တၢ်အဲၣ်လၢအဒိၣ်ထီဒီးလီၤလိၢ်လီၤလးဒိၣ်မးလၢပဂီၢ်လီၤ. ပတၢ်အဲၣ်ဆၢက့ၤနၤဒုးတဒ်န့ၣ်ဘၣ်. ပဆိကမိၣ်ဒီးလီၤမဲာ်ဆှးဒိၣ်မးန့ၣ်လီၤ. အဃိပၢ်ဧၢ, ဝံသးစူၤပျၢ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်, ပတၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်, ဒီးသးကညီၤဒီးတူၢ်လိာ်ဒိကနၣ်ဘၣ် ပတၢ်ထုကဖၣ်အသီ လၢကတီၢ်နၣ်ရံၣ်ခဲအံၤဖဲအံၤစ့ၢ်ကီးန့ၣ်တက့ၢ်. ပၢ်ဧၢ, ပစံးဘျုးကစၢ်ဒိၣ်မးလီၤ. လၢပအိၣ်မူဘၣ် လၢထံတဘ့ၣ်ကီၢ်တဘ့ၣ်အံၤအပူၤစ့ၢ်ကီးန့ၣ်လီၤ. စးလၢ 1813 နံၣ်န့ၣ်ဒီး ပထံတဘ့ၣ်ကီၢ်တဘ့ၣ်အံၤန့ၢ်ဘၣ်တၢ်သးခုကစီၣ်, ခီဖျိပသရၣ်ယူဒၤသၣ် ဟဲဒီးဟ့ၣ်လီၤအသး တူၢ်တၢ်နးတၢ်ဖှီၣ်လၢထံကီၢ်တဘ့ၣ်အံၤအပူၤ, ဘၣ်လဲၤခီဖျိတၢ်အကလွဲၢ်သ့ၣ်တဖၣ်အိၣ်ဝဲအကလုာ်ကလုာ်လီၤ. လၢတၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲဒၣ်ပာ်တ့ၢ်န့ၢ်ပှၤယွၤအကလုၢ်ကထါ, ဒီးခီဖျိလၢအဝဲအတၢ်ပာ်တ့ၢ်န့ၢ်ပှၤအဃိန့ၣ်ဒီး ပသ့ၣ်ညါဘၣ်လၢပထံပကီၢ်တဘ့ၣ်အံၤ ကစၢ်အကလုၢ်ကထါမူထီၣ်, ကစၢ်အကလုၢ်ကထါပိာ်ဖးထီၣ်, ဒီးပသ့ၣ်ညါလၢယွၤအဘီအမုၢ်ဒိၣ်ထီၣ်လဲၤထီၣ်အဃိ တၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်တမ့ၢ်ဒ်တၢ်လၢတၢ်ပှဲၤဘၣ်. တုၤဃီၤလၢပစိၤဆၢကတီၢ်ခဲအံၤ ကစၢ်နာ်န့ၢ်ပှၤဒီး ကစၢ်ပာ်လီၤပှၤ လၢပကမူဒီးမၤကစၢ်အတၢ်မၤအဃိ တၢ်ဘျုးဒိၣ်မးန့ၣ်လီၤ. တမ့ၢ်လၢပဂံၢ်ပဘါ ဒီးပတၢ်သ့ၣ်ညါအဃိဘၣ်. မ့မ့ၢ်တခီမ့ၢ်ထဲဒၣ်ကစၢ်အတၢ်ပၢတၢ်ဆှၢဒီးကစၢ်အတၢ်နဲၣ်ပှၤအဃိဒီး ပလဲၤသကိး တုၤလၢမုၢ်မဆါတနံၤအံၤအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ကွၢ်က့ၤပထံပကီၢ်တဘ့ၣ်အံၤန့ၣ်တက့ၢ်. အဂ့ၢ်ဒ်လဲၣ်, တၢ်ခံးအစိကမီၤဒိၣ်ဘၢဒံးပထံပကီၢ်တဘ့ၣ်အံၤ အိၣ်ဝဲအါမးန့ၣ်လီၤ. သးသမူလၢတထံၣ်က့ၤဒံးတၢ်ကပီၤအကျဲ, သးသမူလၢတသ့ၣ်ညါဒံးတၢ်မူထူယိာ်ကျဲသ့ၣ်တဖၣ်အိၣ်ဒံးဝဲအါမး. အဃိဒီးပၢ်ဧၢ, ပဃ့ကညးလၢကစၢ်ကတဲာ်ကတီၤက့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ ကမ့ၢ်က့ၤကစၢ်အတၢ် ဒ်န့ၣ်အသိးပၢ်ဧၢ, ပဝဲပှၤလၢအစူၢ်က့ၤနာ်က့ၤကစၢ်သ့ၣ်တဖၣ်စ့ၢ်ကီးဒၣ်လဲာ်န့ၣ်ဒီး, သုတမ့ၢ်တၢ်အၢၣ်လီၤလၢထံနံၤ လၢအၢၣ်လီၤဝံၤဒီးဝံၤတဂ့ၤ. မ့မ့ၢ်ခီတၢ်လၢပကဘၣ်မူထွဲ မၤထွဲအီၤန့ၣ်ဒီး, ကစၢ်ဧၢ, ပျဲနသးစီဆှံနဲၣ်လိပှၤ, ဒ်သိးပကအိၣ်မူဒီးလီၣ်ဖျါထီၣ်ဘၣ် ကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပထံပကီၢ်တဘ့ၣ်အံၤ စးထီၣ်လၢအန့ၢ်က့ၤတၢ်သဘျ့န့ၣ်ဒီး, ထံၣ်ဘၣ်လၢမီၤစိရိၤ သုးပဒိၣ်တဖုန့ၣ်ဒီး ဂုာ်န့ၢ်တၢ်စိတၢ်ကမီၤ, ကူၣ်ကျဲၤမၤဟးဂီၤက့ၤဝဲဒၣ် ပထံပကီၢ်တဘ့ၣ်အံၤ အဒိၣ်ကတၢၢ်, အဲၣ်ဒိးဒုးအိၣ်ထီၣ်က့ၤဝဲဒၣ်လၢတၢ်ဂီၤတၢ်ဖီၣ်အထံအကီၢ်ဒၣ်လဲာ်လီၤ. လၢအဝဲသ့ၣ်တဖၣ်အတၢ်တိာ်, ဒီးအဝဲသ့ၣ်တဖၣ်အတၢ်သ့ၣ်ညါန့ၣ်ဒီးမၤဝဲလီၤ. သနာ်က့ဒ်မၤလ့ၤလ့ၤ ခရံာ်ဘီမုၢ်ဒိၣ်ထီၣ်လ့ၤလ့ၤန့ၣ်ဒီး ပထံၣ်ဘၣ်န့ၣ်လီၤ. မၤဝဲတန့ၢ်န့ၣ်သ့ၣ်ညါဝဲ, ဘၣ်ဆၣ်သနာ်က့ဒီးတုၤမုၢ်မဆါတနံၤဒီး တၢ်ခံးအစိကမီၤသ့ၣ်တဖၣ် ဒိၣ်ဘၢဝဲဒၣ်လၢအဝဲသ့ၣ်တဖၣ်အသးကံၢ်ပူၤအဃိန့ၣ်ဒီး ထံၣ်ဘၣ်လၢထံကီၢ်ဘၣ်ကီဘၣ်ခဲ, ဘၣ်နးဘၣ်ဖှီၣ် ဘၣ်ဖှီၣ်ဘၣ်ယာ်န့ၣ်လီၤ. အဃိပၢ်ဧၢ, သးကညီၤဒီးနီၤထီၣ်ဟီထီၣ်ကွံာ်ဘၣ် တၢ်ခံးအစိကမီၤလၢအအိၣ်လၢပထံပကီၢ်တဘ့ၣ်အံၤအပူၤ, လၢပှၤနစၤရ့းဖိယ့ၣ်ၡူးအမံၤန့ၣ်တက့ၢ်. ဒိၣ်န့ၢ်အါန့ၢ် သးခံးအစိကမီၤ, တၢ်ခံးအစိကမီၤ, တၢ်နာ်လၢမူဖးဖီအစိကမီၤ, လၢအအိၣ်လၢထံကီၢ်ခိၣ်နၢ်, ပှၤလၢအဂုာ်စိဂုာ်ကမီၤသ့ၣ်တဖၣ်အစုပူၤ, ဒီးလၢအအိၣ်လၢအသးကံၢ်ပူၤသ့ၣ်တဖၣ်အံၤန့ၣ်ဒီး ပၢ်ဧၢ, လၢနဖိခွါယ့ၣ်ၡူးခရံာ်အမံၤ နီၣ်ထီၣ်ထီၣ်ကွံာ်န့ၢ်ဘၣ်အီၤ. အဂ့ၢ်ဒ်လဲၣ်, အဝဲသ့ၣ်တဖၣ်စၢဃာ်အသးဒီးတၢ်ခံးအစိကမီၤသ့ၣ်တဖၣ်, စၢဃာ်အသးဒီးတၢ်နာ်လၢမူဖးဖီအစိကမီၤသ့ၣ်တဖၣ်, ဘၣ်ယိၣ်ဘၣ်ဘှီဝဲဒၣ်လၢပှၤကဂုာ်န့ၢ်အစိကမီၤ, ဘၣ်ယိၣ်ဘၣ်ဘှီဝဲဒၣ်လၢပှၤကဂုာ်န့ၢ်အလီၢ်လၤအဃိ တၢ်လၢဘၣ်မၤဝဲန့ၣ်ဒီး တပျံၤတၢ်ဒဲးဘးဘၣ်. မၤဝဲပူၤပူၤလီၤ. ထံဖိကီၢ်ဖိဘၣ်ကီဘၣ်ခဲ, ဘၣ်သံဘၣ်ပှၢ်, ဘၣ်ဟးဂူာ်ဟးဂီၤ, တဆိကမိၣ်ဝဲဘၣ်. ထံၣ်ဒၣ်လၢအတၢ်ဘျုးတၢ်ဖှိၣ်, ထံၣ်ဒၣ်လၢအတၢ်မုာ်တၢ်ခုၣ်လီၤ. မ့မ့ၢ်ထံဖိကီၢ်ဖိအတၢ်ကီတၢ်ခဲ, ထံဖိကီၢ်ဖိအသးသမူန့ၣ်ဒီး တပာ်လုၢ်ပာ်ပှ့ၤနီၢ်စါဝဲထဲသိးဆၣ်ဖိကီၢ်ဖိ အသးသမူဘၣ်အဃိဒီးပၢ်ဧၢ, သိၣ်လိက့ၤ ပခိၣ်ပနၢ်, သိၣ်လိက့ၤ မီၤစိရိၤတဖုအခိၣ်နၢ်လၢအဂုာ်ဟံးန့ၢ်တၢ်စိတၢ်ကမီၤဒ်သိးအံၤသ့ၣ်တဖၣ်, ဒ်သိးကထံၣ်က့ၤကစၢ်အတၢ်အဲၣ်, ဒီးဒ်သိးကနၢ်ပၢၢ်က့ၤကစၢ်အတၢ်အဲၣ်, ဒီးကမ့ၢ်က့ၤပှၤသ့ၣ်တဖၣ်လၢအိၣ်ဒီးတၢ်ပီၢ်ယၢ်လီၤက့ၤသး, ဆီၣ်လီၤက့ၤသး လၢကစၢ်ခီၣ်ထံးမဲာ်ညါအဂီၢ် ပလိၣ်ကစၢ်တၢ်မၤစၢၤလီၤ. ကစၢ်တၢ်မၤလိာ်အိၣ်လၢလၢပှဲၤပှဲၤလီၤ. တ့တၢ်ဂီၤတၢ်ဖီၣ်လၢနဂီၢ်ဒီးဘါအီၤတဂ့ၤ. အဝဲသ့ၣ်တဖၣ်တ့ဝဲတကးဘၣ် ပှ့ၤဝဲလၢထံဂၤကီၢ်ဂၤ, လၢာ်ဘူၣ်လၢာ်စ့ၤလၢအကလီၢ်လၢအကကွဲၢ်သ့ၣ်တဖၣ်, သူၣ်ထီၣ်ဘှီထီၣ်ဝဲအတၢ်ဂီၤတၢ်ဖီၣ်သ့ၣ်တဖၣ်အလီၢ်ကျဲ, ဒ်သိးကဒိးန့ၢ်တၢ်မုာ်တၢ်ခုၣ်တစိၤတလီၢ်လၢဟီၣ်ခိၣ်အဂီၢ်လီၤ. အဃိဒီးပၢ်ဧၢ, ပျဲနသးစီဆှံနဲၣ်လိက့ၤအီၤ, ဒ်သိးတၢ်လၢဟီၣ်ခိၣ်အံၤန့ၣ်မ့ၢ်တၢ်တစိၤတလီၢ်န့ၣ် ကသ့ၣ်ညါဝဲဒၣ်, ဒီးတၢ်ဘါထီၣ်တၢ်ဂီၤတၢ်ဖီၣ်န့ၣ်မုၢ်တနံၤ, ကတုၤဆူတၢ်ဟးဂူာ်ဟးဂီၤလီၤန့ၣ်ဒီး ကသ့ၣ်ညါက့ၤဝဲဒီးကပီၢ်ယၢ်လီၤက့ၤအသးအဂီၢ်န့ၣ်ဒီး, လိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပှၤလၢအပူၤအခံဒီးမၤတၢ်သ့ၣ်တဖၣ်အိၣ်အါမးလီၤ. ပှၤဒ်သိးအံၤသ့ၣ်တဖၣ်စ့ၢ်ကီး ကစၢ်ဧၢ, သိၣ်လိက့ၤအီၤဒီး နဲၣ်လိက့ၤအီၤလၢနတၢ်ဘၣ်သးစ့ၢ်ကီးန့ၣ်တက့ၢ်. ဒီးအခဲအံၤဒၣ်လဲာ် အဝဲသ့ၣ်တဖၣ်အိၣ်ဒီးအတၢ်သုးတၢ်ကျဲၤ, ဒီးပှၤလၢအမၤတဖၣ် လၢထံလီၢ်ကီၢ်ပူၤ ထံဂုၤကီၢ်ဂၤလၢအစၢဃာ်လိာ်အသးလၢအတၢ်ကရၢကရိတဖုအံၤ, ဒုးအိၣ်ထီၣ်ဝဲတၢ်သိၣ်တၢ်သီလၢထံဖိကီၢ်ဖိ 18 နံၣ်, ဒီးတုၤလၢ 35 နံၣ်န့ၣ်ဒီး ကဘၣ်မၤသုးအတၢ်မၤန့ၣ်လီၤ. ဒီးတၢ်လၢတၢ်မၤသုးအတၢ်မၤဝဲန့ၣ်ဒီး တမ့ၢ်လၢထံကီၢ်တဘ့ၣ်ဘၣ်, လၢထံဂၤကီၢ်ဂၤမၤဝဲကစီဒီ, သနာ်က့ဒီးထံဂၤကီၢ်ဂၤမၤဝဲန့ၣ်ဒီး အိၣ်ဒီးအရူၢ်အသဲး အိၣ်ဒီးအခီပညီ, ဖိသၣ်ဆံးတဂၤလၢအအိၣ်ဖျဲၣ်လီၤန့ၣ်ဒီး အဝဲသ့ၣ်တဖၣ်အံးထွဲကွၢ်ထွဲဝဲ, ကဟုကယာ်ဝဲ, တုၤလၢပှဲၤထီၣ် 18 နံၣ်န့ၣ်ဒီး ဘၣ်မၤသုးအတၢ်မၤန့ၣ်ဒီး တမ့ၢ်လၢဘၣ်မၤဘၣ်, အိၣ်ဒၣ်ဘၣ်မၤလိတၢ်, ဒီးမုၢ်တနံၤလၢထံကီၢ်မ့ၢ်လိၣ်ဘၣ်အီၤန့ၣ်ဒီး ဘၣ်ဟံးထီၣ်ဖီၣ်ထီၣ် တၢ်စုကဝဲၤဘၣ်တြီဆၢဒုၣ်ဒါလၢထံကီၢ်တၢ်ဘံၣ်တၢ်ဘၢအဂီၢ်လီၤ. မ့မ့ၢ်အဝဲသ့ၣ်အတၢ်သုးတၢ်ကျဲၤန့ၣ်ဒီး မ့ၢ်ဒၣ်လၢထံဖိကီၢ်ဖိသ့ၣ်တဖၣ် ကဘၣ်မၤသံလီၤက့ၤအသး, ပှၤလၢအဖီၣ်န့ၢ်ဝဲဆဲးဝဲကသံၣ်, ဒီးဒုးထီၣ်ဝဲလၢတၢ်မဲာ်ညါ, တသ့ၣ်ညါတၢ်နီတမံၤလဲၤတၢ်သံလီၤ. အဃိဒီးပၢ်ဧၢ, တၢ်သ့ၣ်တဖၣ်အံၤမ့ၢ်ဒၣ် တၢ်အၢတၢ်သီအစိအကမီၤသ့ၣ်တဖၣ်လီၤ. အဃိဒီးပၢ်ဧၢ, တၢ်အၢတၢ်သီအစိကမီၤန့ၣ်ဒီး မၤနၢၤနၤတန့ၢ်ဘၣ်. အဃိဒီးပပာ်ထီၣ်က့ၤအဝဲသ့ၣ်တဖၣ်အတၢ်သုးတၢ်ကျဲၤသ့ၣ်တဖၣ်အံၤ လၢကစၢ်ယ့ၣ်ၡူးအမံၤအပူၤအဃိဒီး ကဟးဂူာ်ဟးဂီၤကွံာ်ဝဲ, ဒီးအဝဲသ့ၣ်တဖၣ် အတၢ်ကူၣ်ကျဲၤသ့ၣ်တဖၣ်အံၤန့ၣ်ဒီး ပၢ်ဧၢ, လၢပှၤနစၤရ့းဖိယ့ၣ်ၡူးအမံၤန့ၣ်ဒီး ယီၢ်တံၢ်ကွံာ်အီၤဒီး မၤဟးဂီၤကွံာ်အီၤန့ၣ်တက့ၢ်. မ့မ့ၢ်လၢပမံၤဒီးပတၢ်သ့ၣ်ညါဒ်တသ့ဘၣ်ကစၢ်ဧၢ, အဃိပပာ်ထီၣ်က့ၤ တၢ်ကူၣ်အၢက့ၤပပှၤကလုာ်, တၢ်ကူၣ်အၢက့ၤပထံဖိကီၢ်ဖိသ့ၣ်တဖၣ်အံၤလၢနမဲာ်ညါလီၤပၢ်ဧၢ. သးကညီၤဃာ်က့ၤနသးလၢပအိၣ်, ဒီးကတဲာ်ကတီၤက့ၤ ပထံပကီၢ်တဘ့ၣ်အံၤ လၢကအိၣ်က့ၤဒီးတၢ်ဃူတၢ်ဖိးအဂီၢ်န့ၣ်တက့ၢ်. ယွၤပကစၢ်ဧၢ, ပလိၣ်ဘၣ်နၤနီၢ်နီၢ်လီၤ. မ့တမ့ၢ်လၢကစၢ်အတၢ်မၤစၢၤပှၤဒုးလ့ၤတက့ၤတန့ၢ်ဘၣ်. အဃိဒီးပၢ်ဧၢ, တနွံအံၤ လၢယဲၢ်သီကတီၢ်ပူၤ လၢတၢ်သဂၢၢ် ပကစၢ်သးဘိယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအနွံဒ်သိးအံၤန့ၣ်ဒီး, ပအိၣ်ဒီးတၢ်ပာ်စီဆှံထီၣ်က့ၤသး, အိၣ်ဒီးတၢ်ဒုၣ်တၢ်အီၣ်ထုကဖၣ်အံၤန့ၣ်ဒီး, မ့ၢ်တတုၤထီၣ်ထီၣ်ဘးဘၣ်ဒီးကစၢ်အနီၣ်ထိၣ်ဒီးကစၢ်ဧၢ ဝံသးစူၤထုးထီၣ်န့ၢ်ပှၤ, ဒ်သိးပတၢ်ပာ်စီဆှံသးဒုၣ်တၢ်အီၣ်အံၤ ကတုၤထီၣ်ထီၣ်ဘးဒီးကစၢ်အနီၣ်ထိၣ်, ဒီးကစၢ်ကယီၢ်တံၢ်ကွံာ်မုၣ်ကီၤလံၢ်, ဒီးတၢ်ခံးအစိကမီၤ, ဒီးထံကီၢ်တဘ့ၣ်အံၤ ပှၤလၢအပၢဆူၣ်ပၢစိးတၢ်သ့ၣ်တဖၣ် အတၢ်ကူၣ်အၢသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးအမံၤန့ၣ်ဒီး, ကစၢ်ဧၢ, ယီၢ်တံၢ်ကွံာ်အီၤဒီး မၤဟါမၢ်ကွံာ်အီၤန့ၣ်တက့ၢ်. ခီဖျိလၢအဝဲသ့ၣ်တဖၣ်အိၣ်ဒီးအတၢ်သုးတၢ်ကျဲၤဒ်သိးအံၤအဃိန့ၣ်ဒီး, မ့ၢ်တၢ်ဘၣ်ယိၣ်ဒိၣ်မးလၢပဝဲ ခိၣ်နၢ်မိၢ်ပၢ်သ့ၣ်တဖၣ်အဂီၢ်န့ၣ်လီၤ. အဂ့ၢ်ဒ်လဲၣ်, ပဖိပလံၤသူၣ်စၢ်သးဘီၣ်သ့ၣ်တဖၣ် လီၤအဲၣ်လီၤကွံဒိၣ်မး, ဒီးဒိၣ်ပှ့ၤဒိၣ်လၢပဂီၢ်လီၤကစၢ်ဧၢ, နလိၣ်ဘၣ်အီၤလၢနဂီၢ်, လၢနတၢ်သးခုကစီၣ်အတၢ်မၤအဂီၢ်လီၤကစၢ်ဧၢ. ဘၣ်ဆၣ် မုၣ်ကီၤလံၢ်လိၣ်ဘၣ်အီၤ, မုၣ်ကီၤလံၢ်တမံခ့ဘၣ်, ဘၣ် ပဘါဒုတန့ၢ်ဘၣ်ပၢ်ဧၢ, ယီၢ်တံၢ်ကွံာ် မုၣ်ကီၤလံၢ်အတၢ်သုးတၢ်ကျဲၤသ့ၣ်တဖၣ်, ဒီးဂၢၤဃာ်ကၢၤဃာ်ပၢၤဃာ်က့ၤဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ်တက့ၢ်. အဂ့ၢ်ဒ်လဲၣ်, ခီဖျိလၢတၢ်ကစီၣ်ဝဲအံၤအဃိန့ၣ်ဒီး ပဒီပုၢ်ဒီဝဲၢ် ပဖိပလံၤသူၣ်စၢ်သးဘီၣ်သ့ၣ်တဖၣ် ဘၣ်အိၣ်ကပၤအသး, ဘၣ်သုးအသး, ဒီးမ့ၢ်တၢ်ကီတၢ်ခဲဒိၣ်မးလီၤ. လၢတၢ်လဲၤထီၣ်က့ၤလီၤအပူၤစ့ၢ်ကီး, တၢ်တြီမၤတံာ်တာ်သ့ၣ်တဖၣ်အိၣ်ဝဲ ခီဖျိလၢအဝဲသ့ၣ်တဖၣ်သ့ၣ်ညါဝဲ လၢတၢ်ရဲၣ်တၢ်ကျဲၤအံၤအဃိန့ၣ်ဒီး ပှၤသးစၢ်သ့ၣ်တဖၣ်ကဟးထီၣ်လီၤန့ၣ်ဒီး အဝဲသ့ၣ်တဖၣ်သ့ၣ်ညါဆိဝဲအဃိသတး အိၣ်ဒီးအတၢ်ကူၣ်ကျဲၤသ့ၣ်တဖၣ်စ့ၢ်ကီးလီၤ. အဃိဒီးပၢ်ဧၢ, အတၢ်ကူၣ်ကျဲၤသ့ၣ်တဖၣ်အံၤန့ၣ်ဒီး ကစၢ်ဧၢ, မၤဟါမၢ်ကွံာ်အီၤ, ယီၢ်တံၢ်ကွံာ်အီၤလၢပှၤနစၤရ့းဖိယ့ၣ်ၡူးအမံၤန့ၣ်တက့ၢ်. ပၢ်ဧၢ, ပလိၣ်ဘၣ်နီၢ်နီၢ်လၢနကဂၢၤဃာ်ကၢၤဃာ်က့ၤ ပသူၣ်စၢ်သးဘီၣ်သ့ၣ်တဖၣ်, မ့ၢ်တၢ်အိၣ်ဖှိၣ်အဂံၢ်အဘါလီၤ. သးစၢ်မ့ၢ်တအိၣ်ဘၣ်န့ၣ်ဒီး တၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်မ့ၢ်တၢ်ကီဒိၣ်မးလီၤ. အဂ့ၢ်ဒ်လဲၣ်, ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်မ့ၢ် ခါဆူညါခိၣ်နၢ်သ့ၣ်တဖၣ် လၢဖီၣ်ထီၣ် တၢ်အိၣ်ဖှိၣ်အတၢ်ဖံးတၢ်မၤ, ကဘၣ်ဟံးထီၣ်ဖီၣ်ထီၣ်ယွၤဘီမုၢ်တၢ်သးခုကစီၣ်အတၢ်ဖံးတၢ်မၤ, ကဘၣ်ထီၣ် စိၤလၢလီၢ်ခံတစိၤအဂီၢ် အတၢ်ဖံးတၢ်မၤသ့ၣ်တဖၣ်, အဝဲသ့ၣ်တဖၣ်မ့ၢ်ပှၤလၢကဘၣ်စိာ်ခီဝဲဒၣ် တၢ်စံၣ်စိၤတဲစိၤလၢအဂ့ၤ, ကဘၣ်စိာ်ခီယွၤအတၢ်သးခုကစီၣ်အတၢ်ဖံးတၢ်မၤအဃိပၢ်ဧၢ, ဖိပလံၤသူၣ်စၢ်သးဘီၣ်သ့ၣ်တဖၣ် မ့ၢ်တအိၣ်လၢပသိးပကျါန့ၣ်ဒီး ပဂံၢ်ပဘါတအိၣ်ဘၣ်. အဃိဒီးကစၢ်ဧၢ, ပအးလီၤက့ၤ ဖိပလံၤသူၣ်စၢ်သးဘီၣ်သ့ၣ်တဖၣ်လၢကစၢ်စုပူၤလီၤ. ဂၢၤဃာ်ပၢၤဃာ်က့ၤအီၤ, ကထူၣ်ဖျဲးထီၣ်ကွံာ်လၢတၢ်ကူၣ်အၢတမံၤအံၤ, ပလိၣ်ကစၢ်တၢ်မၤစၢၤလီၤ. ပနၢ်ဟူဘၣ်လၢအဝဲသ့ၣ်တဖၣ်မၤတၢ်ဖးလီၤ. သနာ်က့တၢ်ဖးမ့ၢ်ဘၣ်က့ၤအဒူၣ်ဖိထၢဖိအဖိအလံၤန့ၣ်ဒီး အဝဲသ့ၣ်တဖၣ်ပာ်ကွံာ်ဝဲလၢတၢ်ကပၤ, ဒီးပှၤဘၣ်မၤကဒီးတၢ်ဖးလီၤ. အိၣ်ထဲအဝဲသ့ၣ်အတၢ်ဘၣ်လီၤ. အဃိဒီးပၢ်ဧၢ, ကတဲာ်ကတီၤက့ၤတၢ်လၢပဝဲထံဖိကီၢ်ဖိသ့ၣ်တဖၣ်အဂီၢ်, ဒ်သိးပကထူၣ်ဖျဲးထီၣ်ကွံာ်လၢတၢ်ကူၣ်အၢတမံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်ဒ်သိးဆၢကတီၢ်တၢ်လဲၤထီၣ်လဲၤထီအသိး, တနီၤလၢတၢ်ဃူတၢ်ကူၣ်ဘၣ်ကူၣ်သ့, တနီၤလၢတၢ်မၤလိမၤဒိးလၢအကျိၤအကျဲဒၣ်ဝဲ, တနီၤဒၣ်လဲာ်လၢတၢ်ဟ့ၣ်ခီဟ့ၣ်နီၤအကတီၢ်လံ. အဃိဒီးအဝဲသ့ၣ်တဖၣ်ခဲအံၤန့ၣ်ဒီးပၢ်ဧၢ, မ့တမ့ၢ်လၢနတၢ်ဂၢၤဃာ်ပၢၤဃာ်က့ၤဖိပလံၤသူၣ်စၢ်သးဘီၣ်သ့ၣ်တဖၣ်အံၤန့ၣ်ဒီး လၢပဂံၢ်ပဘါပမၤမနုၤမးတသ့ဘၣ်. အဃိဒီးပၢ်ဧၢ, ဂၢၤဃာ်ပၢၤဃာ်က့ၤဖိပလံၤသူၣ်စၢ်သးဘီၣ်သ့ၣ်တဖၣ်အံၤ လၢနကဒုးအဖီလာ်စ့ၢ်ကီးန့ၣ်တက့ၢ်. ဒီးယွၤပကစၢ်ဧၢ, မုၢ်တနံၤပကဒိးန့ၢ်ဘၣ်က့ၤတၢ်သဘျ့လၢပထံပကီၢ်တဘ့ၣ်အံၤ, ကစၢ်ကတဲာ်ကတီၤက့ၤတၢ်အဂီၢ်န့ၣ်ဒီးပလိၣ်ကစၢ်တၢ်မၤစၢၤလီၤ. မ့မ့ၢ်လၢပပှၤဂီၢ်မုၢ် ထံဖိကီၢ်ဖိပှၤလၢဖီၣ်ထီၣ်တၢ်စုကဝဲၤသ့ၣ်တဖၣ်အတၢ်ပၢၢ်ဆၢန့ၣ်ဒီး ပၢ်ဧၢ, တသ့ဘၣ်. အဂ့ၢ်ဒ်လဲၣ်န့ၣ်ဒီး အဝဲသ့ၣ်တဖၣ်ဒုးပၢၢ်ဆၢတၢ်လၢထံကီၢ်အဂီၢ်လီၤ. သနာ်က့ဒီးအဝဲသ့ၣ်တဖၣ်အတၢ်ပၢၢ်ဆၢန့ၣ်ဒီး ပ ထံၣ်ဘၣ်လၢမ့ၢ်စ့ၢ်ကီးတၢ်ကီတၢ်ခဲလၢထံဖိကီၢ်ဖိအဂီၢ်လီၤ. တၢ်လဲၤထီၣ်က့ၤလီၤအဂီၢ်ဒီးကီခဲ, တၢ်အီၣ်တၢ်အီအဂီၢ်ဒီးကီခဲ, တနီၤဒၣ်လဲာ်လၢတၢ်ဂ့ၢ်ဒ်သိးအံၤန့ၣ် အဝဲသ့ၣ်တဖၣ်မၤအီၣ်က့ၤမုၢ်ကျိၤဝဲၤကွာ်, ဟံးလိာ်က့ၤအစုဒီးမီၤစိရိၤတဖု, အဃိမ့ၢ်ထဲဒၣ်တၢ်ကီတၢ်ခဲလီၤ. အဃိဒီးပၢ်ဧၢ, ပခိၣ်ပနၢ်လၢအဆၢထၢၣ်သဃဲၤဒီးမီၤစိရိၤတဖုသ့ၣ်တဖၣ်စ့ၢ်ကီး ယီၤတံၢ်ကွံာ်အီၤလၢပှၤနစၤရ့းဖိယ့ၣ်ၡူးအမံၤအပူၤစ့ၢ်ကီးန့ၣ်တက့ၢ်. ပမ့ၢ်တဲအီၤန့ၣ်ဒီး အဝဲသ့ၣ်တဖၣ်တဲတ့သးတၢ်ဘၣ်လီၤ. ပတဟံးထီၣ်တၢ်စုကဝဲၤဘၣ်, ပတတြီဆၢတၢ်ဘၣ်. အဝဲသ့ၣ်တဖၣ်အတၢ်တြီဆၢတခီန့ၣ်ဒီး အခီပညီအိၣ်ဝဲန့ၣ်ဒီး ကစၢ်ဧၢ, သိၣ်လိက့ၤစ့ၢ်ကီးအီၤ, ဒ်သိးကမ့ၢ်က့ၤပှၤသ့ၣ်တဖၣ်လၢသ့ၣ်ညါလီၤက့ၤအသး လၢတၢ်အံၤန့ၣ်ဒီး ကမ့ၢ်လၢတၢ်မ့ၢ်တၢ်တီအကျဲအဂီၢ်န့ၣ်ဒီး ပၢ်ဧၢ, ပလိၣ်ကစၢ်အတၢ်မၤစၢၤဒိၣ်မးန့ၣ်လီၤ. အဝဲသ့ၣ်တဖၣ်အတၢ်တြီဆၢက့ၤတၢ်မ့မ့ၢ်ဒၣ်လၢ တၢ်တဘၣ်ကစၢ်အသးကျဲန့ၣ်ဒီး ကစၢ်ဧၢ, ယီၤတံၢ်ကွံာ်စ့ၢ်ကီးအီၤန့ၣ်တက့ၢ်. အဂ့ၢ်ဒ်လဲၣ်, ပလိၣ်က့ၤပထံပကီၢ်တဘ့ၣ်အံၤ လၢကမ့ၢ်က့ၤထံကီၢ်လၢအသ့ၣ်ညါကစၢ်ခရံာ်လီၤ. တုၤမ့ၢ်ထံကီၢ်မ့ၢ်သ့ၣ်ညါက့ၤကစၢ်ခရံာ်ဒီး ထံဖိကီၢ်ဖိသ့ၣ်တဖၣ် ကအိၣ်မူက့ၤလၢတၢ်အဲၣ်တၢ်ကွံသပှၢ်ကတၢၢ်န့ၣ်လီၤ. ကစၢ်ကလုၢ်ကထါလၢပဝဲကစၢ်ခရံာ်ဒၣ်လဲာ်စံးတ့ၢ်ဝဲလီၤ, ပှၤလၢအဟံးထီၣ်နးန့ၣ် ကသံလၢနးလီၤ. အဃိဒီးပၢ်ဧၢ, ပှၤလၢအဟံးထီၣ်တၢ်စုကဝဲၤန့ၣ် ကဘၣ်သံဒၣ်လၢတၢ်စုကဝဲၤကိးဂၤဒဲးလီၤ. အဃိဒီးပဝဲလၢပဟံးထီၣ်ယွၤအကလုၢ်ကထါသ့ၣ်တဖၣ်န့ၣ်ဒီး ကစၢ်ကလုၢ်ကထါကသိၣ်လိပှၤ ဒီးတုၤမ့ၢ်ပအ့ၣ်ခီဟ့ၣ်နီၤက့ၤဒီး ကစၢ်ကလုၢ်ကထါကအီၣ်ဂီၤကွံာ် သးခံအစိကမီၤလၢအအိၣ်လၢပှၤလၢတသ့ၣ်ညါဒံးခရံာ်သ့ၣ်တဖၣ်အစိအသးကံၢ်ပူၤ အဒိၣ်ကတၢၢ် ကစၢ်ကလုၢ်ကထါတၢ်မ့ၢ်တၢ်တီကမူထီၣ်ဂဲၤထီၣ်ဒီးအီၣ်ဂီၤကွံာ်တၢ်ခံအစိကမီၤ လၢအအိၣ်လၢပခိၣ်ပနၢ်သ့ၣ်တဖၣ်အပူၤအဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ယွၤပကစၢ်ဧၢ, ကွၢ်က့ၤပထံပကီၢ်တဘ့ၣ်အံၤ, ကတဲာ်ကတီၤက့ၤပထံပကီၢ်တဘ့ၣ်အံၤ, ဒ်သိးကမ့ၢ်က့ၤနထံနကီၢ်, ဒ်သိးကမ့ၢ်က့ၤ ထံကီၢ်လၢအသ့ၣ်ညါက့ၤကစၢ်ခရံာ်, ကယူာ်ထီၣ်ထီထီၣ်ဘၣ်က့ၤ ခရံာ်အနီၣ်တယၢ်လၢထံကီၢ်တဘ့ၣ်အံၤအဂီၢ် ပလိၣ်ကစၢ်တၢ်မၤစၢၤလီၤ. ပှၤတနီၤစံးဝဲလၢပမ့ၢ်ပှၤကညီကလုာ်, ပှၤကညီကလုာ်ကဘၣ်ဒိၣ်စိလီၤ. တမ့ၢ်ကဘၣ်ဒိၣ်စိလၢဟီၣ်ခိၣ်အဃိဘၣ်. မ့မ့ၢ်တခီကဘၣ်ဒိၣ်စိလၢယွၤဒိၣ်အဃိ. အဃိဒီးကစၢ်ဧၢ, ဆိၣ်ဂ့ၤက့ၤပပှၤကလုာ်, ဆိၣ်ဂ့ၤက့ၤထံကီၢ်တဘ့ၣ်အံၤ ကလုာ်ကိးကလုာ်ဒဲး, ဒ်သိးကဒိၣ်စိက့ၤလၢယွၤဒိၣ်အဃိအဂီၢ်န့ၣ်ဒီး လိၣ်ကစၢ်တၢ်မၤစၢၤလီၤ. အဂ့ၢ်ဒ်လဲၣ်, လၢခရံာ်အပူၤ ဟ့လ့ၣ်တအိၣ် ယူဒၤတအိၣ်ဘၣ်အသိးန့ၣ်ဒီး လၢထံကီၢ်တဘ့ၣ်အံၤအပူၤန့ၣ်ဒီး ပှၤကလုာ်ခဲလၢာ်န့ၣ်ဒီး တမ့ၢ်တၢ်အရ့ဒိၣ်ဘၣ်. တၢ်အရ့ဒိၣ်ကတၢၢ် ပှၤကလုာ်ခဲလၢာ် ကသ့ၣ်ညါက့ၤခရံာ်အဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. အဃိဒီးပၢ်ဧၢ, လၢထံကီၢ်တဘ့ၣ်အံၤ ကသ့ၣ်ညါက့ၤခရံာ်အဂီၢ်န့ၣ်ဒီး ပဝဲကိးဂၤဒဲး ပကမ့ၢ်သကိးကစၢ်အတၢ်ပီးတၢ်လီ လၢကဲထီၣ်တၢ်ကပီၤ ကဲထီၣ်က့ၤတၢ်လၤကပီၤလၢကစၢ်အဂီၢ်န့ၣ်ဒီး ကစၢ်ဧၢ, သူဘၣ်စ့ၢ်ကီးပှၤန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီတဂ့ၤ, ဒီးနမ့ၢ်ထံၣ်တၢ်အၢတၢ်သီအက့ၢ်အဂီၤလၢကဟဲဆီၣ်သနံးပှၤစ့ၢ်ကီး ခိးတြီမၤပူၤဖျဲးန့ၢ်ဘၣ်က့ၤပှၤန့ၣ်တက့ၢ်. ဒ်မၤထူရၤလၢညါသ့ၣ်တဖၣ် လၢခရံာ်အဂီၢ်ဟ့ၣ်လီၤအသးအသိးန့ၣ်ဒီး လၢပစိၤဆၢကတီၢ် ပကမ့ၢ်စ့ၢ်ကီးကစၢ်ခရံာ်အမၤထူရၤသ့ၣ်တဖၣ် လၢကဲထီၣ်က့ၤ တၢ်စံၣ်စိၤတဲစိၤအဂ့ၤကတၢၢ် လၢပှၤလၢအဟဲလၢလီၢ်ခံတစိၤ ကမ့ၢ်က့ၤ ပှၤလၢအသ့ၣ်ညါက့ၤခရံာ်နီၢ်နီၢ်, ဒီးထံကီၢ်တဘ့ၣ်အံၤ အတၢ်ဂီၤတၢ်ဖှီၣ်သ့ၣ်တဖၣ်မ့ၢ်ဂ့ၤ, အတၢ်ကူၣ်အၢတၢ်ခံးအစိကမီၤသ့ၣ်တဖၣ် ကလီၤပှီၢ်ကွံာ်လၢကစၢ်မံၤပူၤအဂီၢ် လိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤက့ၤစ့ၢ်ကီးဒံး ပခရံာ်တၢ်အိၣ်ဖှိၣ်တဖုစ့ၢ်ကီးန့ၣ်တက့ၢ်. ပအိၣ်ဒီးပခိၣ်ပနၢ်, ပဝဲသရၣ်ဒိၣ် အိၣ်ဒီးတၢ်သုးတၢ်ကျဲၤဂ့ၤဒိၣ်မး, မ့မ့ၢ်ဒ်ပှၤသး ဆၣ်သနာ်က့ဒီး အတၢ်ထံၣ်မ့ၢ်တၢ်လၢအဂ့ၤဒိၣ်မး, ဒီးမ့ၢ်တ့ၢ်လံပှၤတဂၤလၢပာ်စီဆှံသးလၢကစၢ်အဂီၢ်အသိး, ကစၢ်ဆိၣ်ဂ့ၤအီၤ, ဒီးကစၢ်သူအီၤန့ၣ်ဒိၣ်န့ၢ်ဒံးအလီၢ်, ဃုာ်ဒီးပှၤလၢမၤသကိးတၢ်ဒီးအီၤ လၢဟံၣ်ပူၤဃီပူၤ ဝဲၢ်မုၣ်သရၣ်မုၣ်မ့ၢ်ဂ့ၤ, ဒီးပဖံဖုသ့ၣ်တဖၣ်မ့ၢ်ဂ့ၤ, ကစၢ်ဆိၣ်ဂ့ၤအီၤ ဃုာ်ဒီးဖိဆံးဖိခံဂၤ, သ့ၣ်ညါဘၣ်လၢဖိမုၣ်ဖိခွါခံဂၤန့ၣ်ဒီး အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်, လၢမုၢ်နၤခီန့ၣ်ဒီးတၢ်ကိၢ်ထီၣ်အီၤ တၢ်ကူထီၣ်အီၤအဃိဒီး, လၢပှၤနစၤရ့းဖိယ့ၣ်ၡူးအမံၤ, ကစၢ်ကမၤဘျါက့ၤ ဖိဆံးဖိခံဂၤအံၤ တၢ်ဆူးတၢ်ဆါ, ဒီးအဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့ ကဒိၣ်ထီၣ်လၢနီၢ်ခိ, ကဒိၣ်ထီၣ်လၢသူၣ်လၢသးလၢတၢ်ဘၣ်ယွၤအသးဒီးပှၤကညီသးန့ၣ် ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ပအိၣ်ဒီးပသးစၢ် တၢ်အိၣ်ဖှိၣ်သရၣ်ပုၢ်သရၣ်ဟ့ၣ်သါစ့ၢ်ကီး လၢတၢ်တီခိၣ်ရိၣ်မဲသးစၢ်သ့ၣ်တဖၣ်န့ၣ်ဒီး မ့ၢ်ပှၤတဂၤလၢဆီၣ်လီၤအသး အဂ့ၢ်ဒ်လဲၣ်, နဘၣ်ထွဲဒီးပှၤသးစၢ်ကိးဒိၣ်မး, မိၢ်အါဒံပၢ်အါဂၤအဖိ, တကဲပှၤတဒ်သိးလိာ်သးဘၣ်, အလုၢ်အလၢ်တဒ်သိးလိာ်သးဘၣ်, ဘၣ်ဆၣ်သနာ်က့ဒီးလၢခရံာ်တၢ်အိၣ်ဖှိၣ်အပူၤ ဘၣ်ထွဲလိာ်သကိးသးအဃိန့ၣ်ဒီး အဝဲဘၣ်တီခိၣ်ရိၣ်မဲပၢၤသူၣ်စၢ်သးဘီၣ်သ့ၣ်တဖၣ် တဘျီတခီၣ်ကိၣ်လၢတၢ်သူၣ်လီၤဘှံးသးလီၤတီၤလီၤ. ကစၢ်ကဆိၣ်ဂ့ၤအီၤ ဟ့ၣ်ဂံၢ်ဟ့ၣ်ဘါအီၤ ကတိၤသွံတၢ်ဒီး ခဲအံၤဒၣ်လဲာ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤ လၢမ့ၢ်တၢ်ဘၣ်တမုာ် တၢ်ကူစဲသ့ၣ်တဖၣ် ဃုာ်ဒီးကီၢ်ယူၢ်ဆါသ့ၣ်တဖၣ် ကစၢ်ကမၤဘျါအီၤ ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤစ့ၢ်ကီးန့ၣ်တက့ၢ်. ပှၤလၢဘၣ်ထွဲဒီးအီၤ ဒီပုၢ်ဝဲၢ်မုၣ် ပဒ့မုၣ် သရၣ်မုၣ်စ့ၢ်ကီး အိၣ်ဒီးဖိဆံး ဃုာ်ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးဖိမုၣ်ဖိခွါဖိခံဂၤလၢအကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဃုာ်ဒီးမိၢ်ပၢ်ခံခီယၢ်ဘး အကအိၣ်ဆူၣ်အိၣ်ချ့အိၣ်ဂံၢ်ဘါလၢယွၤအတၢ်ဖံးတၢ်မၤအပူၤ, ကလဲၤသကိးဘၣ်ဒံး ထွဲဘၣ်ထွဲဘၣ်တုၤလၢတၢ်လၢတၢ်ပှဲၤ ဘါထုကဖၣ်ဆၢဆိဝါက့ၤလီၤ. ဆိၣ်ဂ့ၤက့ၤ စ့ၢ်ကီးပတၢ်အိၣ်ဖှိၣ်ဖိစၢၤ, ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တဂၤဘၣ်တဂၤလၢအလီၢ်ကျဲ, တနီၤလၢတၢ်ဖံးတၢ်မၤအိၣ်လၢသ့ၣ်ခိၣ်ပှၢ်လၢ်ကျါလီၤ. ကစၢ်ဆိၣ်ဂ့ၤအီၤထူထူတီတီန့ၣ်တက့ၢ်. ဒ်န့ၣ်အသိး ကစၢ်ကဆိၣ်ဂ့ၤက့ၤ ပှၤမၤသကိးတၢ် ပခရံာ်တၢ်အိၣ်ဖှိၣ်တဖုအံၤအပူၤ လၢပိာ်မုၣ်ကရၢဝဲၤကျိၤ ပညါဟဲဆၢနီၢ်ကစၢ်ဒၣ်ဝဲ, အဝဲစ့ၢ်ကီးအပူၤကွံာ်အိၣ်ဒီးတၢ်ကွဲးတၢ်ကါ လၢကီၢ်အချံလီၤ. ကစၢ်ဘျုးဖှိၣ်အဃိဒီး တၢ်ခဲလၢာ်ဘၣ်လီၢ်ဘၣ်စးလံ. သနာ်က့ဒီးကသံၣ်လၢကဘၣ်အီအဝဲကအိၣ်ဒံး ကစၢ်ကတအဲၣ်ဒိးတၢ်လၢအဂီၢ် မၤဘျါက့ၤအီၤ ဒ်န့ၣ်အသိး ပညါတိလၢတၢ်အံးထွဲကွၢ်ထွဲပှၤဆူးပှၤဆါ ဆၢထီၣ်ဆၢလီၤအိၣ်ဘှံးအိၣ်သါတချုးဘၣ် ဒ်မ့ၢ်ပှၤတဂၤလၢပာ်စီဆှံတ့ၢ်သး ဟ့ၣ်လီၤသးလၢကစၢ်အဂီၢ်အသိး ကစၢ်ကဆိၣ်ဂ့ၤအီၤ, ကစၢ်ကလဲၤဃုာ်တၢ်ဒီးအီၤတက့ၢ်. ဒီးတၢ်ဆူးတၢ်ဆါမၤတံာ်တာ်အိၣ်ဝဲလၢဖံးလၢ်ညၣ်လၢ်သ့ၣ်တဖၣ် ကစၢ်ကမၤဘျါအီၤ, ဒုးအိၣ်ဆူၣ်အိၣ်ချ့အီၤန့ၣ်တက့ၢ်. ဒီးဒ်န့ၣ်အသိး ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်နဲၣ်ရွဲၣ်ပူၤသရၣ်လၤဒိၣ် လၢပခရံာ်တၢ်အိၣ်ဖှိၣ်အပူၤ ဒ်မ့ၢ်ပှၤနဲၣ်တၢ်တဂၤအသိး ကစၢ်ဆိၣ်ဂ့ၤအီၤမ့ၢ်ပှၤသးစၢ်လီၤ. အဝဲဒၣ်စ့ၢ်ကီးန့ၣ်ဒီး ကစၢ်ကဆိၣ်ဂ့ၤအိၣ်ဒီးတၢ်မၤလိမၤဒိးကတီၢ် ကစၢ်ဒုးပူၤဒုးဖျဲးဒီးတၢ်ကူၣ်အၢကူၣ်သီ, တၢ်လ့တၢ်ပစီအက့ၢ်အဂီၤကလုာ်မျိုး, ဒီးဒ်န့ၣ်အသိးလံာ်လဲၢ်လၢဘၣ်မၤဝဲစ့ၢ်ကီး ကစၢ်ကအိၣ်ဒီးအီၤကမၤဝံၤဘၣ်ဝဲဂ့ၤဂ့ၤဘၣ်ဘၣ်, လိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးပအိၣ်ဒီးပခးတၢ်ခိၣ်ပနၢ်သ့ၣ်တဖၣ်လီၤ. သရၣ်မုၣ်သရၣ်တဂၤဒီးကိးဂၤဒဲး ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်လၢခးတၢ်အတၢ်ဖံးတၢ်မၤအပူၤ, တၢ်ဟ့ၣ်ခီဟ့ၣ်နီၤကစၢ်ဖှူအီၤလၢကစၢ်သးစီဆှံစိကမီၤ, ဒီးတၢ်ပၢဆှၢဖိဆံးသ့ၣ်တဖၣ်အပူၤဒၣ်လဲာ် ကစၢ်ကဆိၣ်ဂ့ၤအီၤထူးတီၤန့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပလူၤပသီဖီဒ့တၢ်မၤလီၢ် ပမိၢ်ပခိၣ်ပနၢ်သ့ၣ်တဖၣ်လၢတၢ်ဖီအီၣ်တ့ၤအီၣ်လီၤဘှံးလီၤတီၤဒိၣ်မးလီၤ. ကစၢ်ဆိၣ်ဂ့ၤက့ၤ ပဖံအဲၣ်ထူနီၢ်ကစၢ်ဒၣ်လၢတၢ်သုးတၢ်ကျဲၤ ဃုာ်ဒီးပှၤမၤသကိးတၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ နီၢ်ခိဂံၢ်ဘါကပၢၤကဝါလၢလၢၢ်သ့ၣ်တဖၣ် ကစၢ်ကမၤပှဲၤက့ၤအီၤဒီးကစၢ်တၢ်ဆိၣ်ဂ့ၤဆိၣ်ဝါ, ကစၢ်ကမၤပှဲၤက့ၤအီၤဒီးတၢ်အိၣ်ဆူၣ်အိၣ်ချ့လၢဟဲခီဖျိသးလၢကစၢ်, လိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးကစၢ်ဧၢ, ပအိၣ်ဒီးပခရံာ်တၢ်မၤလီၢ် တၢ်အိၣ်ဖှိၣ်တဖုအံၤအတၢ်မၤလီၢ်သ့ၣ်တဖၣ်, ပကညီတ့တၢ်မၤလီၢ်မ့ၢ်ဂ့ၤ, ဒီးဒ်န့ၣ်အသိး ပအ့ယွၤလၢတၢ်မၤလီၢ်မ့ၢ်ဂ့ၤ, ပခရံာ်ဖိလံၤပျဲၢ်ဘီၣ်တဂၤဒီးကိးဂၤဒဲး ဃုာ်ဒီးပသရၣ်မုၣ်သရၣ်လၢဟ့ၣ်လီၤအသး ပူၤသရၣ်ကျိာ် မိၢ်သရၣ်မုၣ် လါပှဲၤသ့ၣ်တဖၣ် ကစၢ်ဆိၣ်ဂ့ၤအီၤဖှူအီၤလၢကစၢ်သးစီဆှံစိကမီၤ, ခီဖျိထံကီၢ်တၢ်ဟူးတၢ်ဂဲၤအဃိဒီး ခဲအံၤပသ့ၣ်ညါဘၣ်လၢ ပဘၣ်အိၣ်ယံၤလိာ်ပသးလီၤ. ဘၣ်ဆၣ်မုၢ်တနံၤ ကတုၤလိာ်ဘၣ်ပသး ခီဖျိကစၢ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိ, လိၣ်ကစၢ်တၢ်မၤစၢၤဒိၣ်မးလီၤ. ခဲအံၤပအိၣ်ဒီးပတၢ်တိာ် လၢတၢ်ဒုးအိၣ်ထီၣ် ခရံာ်တၢ်မၤလီၢ်လၢအူယ့ၣ်ဒီးလီၤ. ကစၢ်ဘျုးဖှိၣ်အဃိဒီး သ့ၣ်ညါလၢပတၢ်ဖံးတၢ်မၤသ့ၣ်တဖၣ်ဒီး အက့ၢ်အဂီၤဖိအိၣ်ဖျါထီၣ်လံ. သနာ်က့ဒီးလၢပဂံၢ်ပဘါဒ်တသ့ဘၣ် ကစၢ်ဧၢ, လဲၤဆိတၢ်လၢပမဲာ်ညါ, သုကျဲကတဲာ်ကတီၤန့ၢ်ပှၤ ဒ်သိးပကသူၣ်ထီၣ်ဘၣ်စ့ၢ်ကီးခရံာ်တၢ်မၤလီၢ်အဒိၣ်ကတၢၢ်, မုၢ်တနံၤတၢ်လီၢ်တတီၤ ယကဲထီၣ်က့ၤခရံာ်တၢ်အိၣ်ဖှိၣ်လၢ ကလုာ်ဂၤသ့ၣ်တဖၣ်အသိးအကျါအဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ကစၢ်ဧၢ, အိၣ်ဒီးပတံၤတၢ် လၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤ, ခဲအံၤန့ၣ်ဒီးအဝဲဒၣ်လၢတၢ်လီၢ်အယံၤ လၢတၢ်လဲၤဒီးဟ့ၣ်ခီဟ့ၣ်နီၤကစၢ်အကလုၢ်ကထါ လၢပှၤမၤသကိးတၢ် လၢမ့ၢ်ဝဲဒၣ်တၢ်မၤသ့ၣ်မၤဝးအပူၤလီၤ. ကျဲကီကျဲခဲအိၣ်ဝဲ, အဝဲဒၣ်ဃုာ်ဒီးအမါသးဘိလၢတၢ်လဲၤ, ဃုာ်ဒီးပှၤလၢလဲၤသကိးတၢ် ခိၣ်ပနၢ်သ့ၣ်တဖၣ် တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ကစၢ်ဖှူအီၤလၢကစၢ်သးစီဆှံစိကမီၤလၢလၢပှဲၤပှဲၤ, ဒ်မ့ၢ်ပှၤတဂၤလၢအဲၣ်ယွၤအတၢ်သးခုကစီၣ်တၢ်ဖံးတၢ်မၤဒီးဟ့ၣ်လီၤတ့ၢ်အသးအသိး, ကစၢ်ဆိၣ်ဂ့ၤအီၤဃုာ်ဒီးဟံၣ်ဖိဃီဖိကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပအိၣ်ဒီး ပပုၢ်သရၣ်မုၣ်လၢဘၣ်ရၤလီၤကစၢ်ကလုၢ်ကထါ ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပှၤသးစၢ်လီၤ. ဒုးပူၤဖျဲးဒီးတၢ်လ့ပစီ, တၢ်အၢတၢ်သီအက့ၢ်အဂီၤကလုာ်မျိုး, ဒီးတၢ်သ့တၢ်လၢ်လၢကစၢ်ဟ့ၣ်အီၤ, ပာ်စီဆှံဝဲ, ကဒိးသူဝဲအါန့ၢ်ဒိၣ်န့ၢ်ဒံးအလီၢ်ဃုာ်ဒီးပှၤမၤသကိးတၢ်ကိးဂၤဒဲးလၢအဒိတၢ်ဂီၤမ့ၢ်ဂ့ၤ, တဂၤဒီးကိးဂၤဒဲးကစၢ်ဆိၣ်ဂ့ၤအီၤ, မ့ၢ်ပှၤသးစၢ်သ့ၣ်တဖၣ်လီၤ. ကစၢ်ကဂၢၤဃာ်ပၢၤဃာ်အီၤ, တုၤဒုးဒုးလဲၤန့ၢ်အီၤဆူတၢ်လ့ပစီပူၤတဂ့ၤ, မ့ၢ်ထံၣ်အီၤကွံာ်လၢတၢ်အၢတၢ်သီပူၤန့ၣ်တက့ၢ်. ဒ်န့ၣ်အသိးပအိၣ်ဒီးပခိၣ်ပနၢ် လၢအဆှၢပှၤလၢတၢ်ဒ့သ့ၣ်တဖၣ်န့ၣ်လီၤ. ကစၢ်ဆိၣ်ဂ့ၤက့ၤစးထီၣ်လၢဖံဖံ, ဃုာ်ဒီးပှၤမၤသကိးတၢ်, သရၣ်မုၣ်ဘူၣ်ဂ့ၤထူမ့ၢ်ဂ့ၤ, ဒုးဒ့မုၣ်သရၣ်မုၣ်ထူထူဖီမ့ၢ်ဂ့ၤ, ပှၤတဂၤဘၣ်တဂၤလၢဟ့ၣ်လီၤအသး လၢပခရံာ်တၢ်အိၣ်ဖှိၣ်တဖုအံၤ လၢတၢ်ဒ့တၢ်အူဆှၢယွၤအပှၤဂီၢ်မုၢ်သ့ၣ်တဖၣ်, လၢတၢ်ဒ့တၢ်အူစ့ၢ်ကီး ကစၢ်ကဆိၣ်ဂ့ၤအီၤကိးဂၤထူးထူးတီၤတီၤန့ၣ်တက့ၢ်. ဒီးဒ်န့ၣ်အသိးတနီၤလၢတၢ်ဟ့ၣ်ခီဟ့ၣ်နီၤတၢ်ဒ့တၢ်အူ, မုၢ်သးမၤကလီလီၤ. သရၣ်မုၣ်ဂ့ၤတီနံမ့ၢ်ဂ့ၤ, သရၣ်မုၣ်ဘူၣ်ဂ့ၤထူမ့ၢ်ဂ့ၤ, ဒီပုၢ်ဝဲၢ်သရၣ်ဖိနိမ့ၢ်ဂ့ၤ, ကစၢ်ဆိၣ်ဂ့ၤအီၤကိးဂၤဒဲး, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, လိာ်ကစၢ်တၢ်မၤစၢၤလီၤ. ပပုၢ်သရၣ်မုၣ် ဘူၣ်ဂ့ၤထူနီၢ်ကစၢ်ဒၣ်ဝဲခဲအိၣ်ဒီးဟုးဒီးသး, အဃိဒီးကစၢ်ကဆိၣ်ဂ့ၤအီၤ, ဆၢကတီၢ်မ့ၢ်ဘၣ်ကဆံးစၢ်ဘၣ်ဝဲဂ့ၤဂ့ၤဘၣ်ဘၣ်, ကထံၣ်ဘၣ်ဖိအမဲာ်, ကထံၣ်ဘၣ်ဖိအက့ၢ်အဂီၤလၢလၢပှဲၤပှဲၤ, ပှဲၤဒီးတၢ်သးခုအဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ဒီးဒ်န့ၣ်အသိးပၢ်ဧၢ, ဆိၣ်ဂ့ၤက့ၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. ပဘါထုကဖၣ်တ့ၢ်လၢအဂီၢ်သပှၢ်ပှၢ်လီၤ. သနာ်က့ဒီးပၢ်ဧၢ, အဝဲသ့ၣ်တဖၣ်စ့ၢ်ကီးန့ၣ်ဒီး လၢပတၢ်ဘါထုကဖၣ်ဒ်သိးအံၤအဃိဒၣ်လဲာ်န့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢနာ်န့ၢ်လီၤအသးတဂ့ၤ, ဒီးသုတမ့ၢ်ပှၤသ့ၣ်တဖၣ်လၢအိၣ်မူဖဲအသးတဂ့ၤ, မ့မ့ၢ်တခီကမ့ၢ်ပှၤသ့ၣ်တဖၣ်လၢသတံၢ်သန့ၤအသးလၢကစၢ်, အးလီၤသးလၢကစၢ်စုပူၤလၢလၢပှဲၤပှဲၤဒီး ကမ့ၢ်ပှၤသ့ၣ်တဖၣ်လၢတိဖျိမၤနၢၤကွံာ် ခ့ခါအတၢ်တၤသ့ၣ်တဖၣ်, ခ့ခါအတၢ်လ့တၢ်ပစီသ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်အိၣ်ကျၢၤလၢကစၢ်အပူၤ, ဒီးကမ့ၢ်က့ၤပှၤသ့ၣ်တဖၣ်လၢဒုးသးခုဘၣ်က့ၤ မိၢ်လၢအထီၣ် အဆံးစၢ်အီၤပၢ်လၢအထီၣ်ဖိအဒိၣ်ကတၢၢ်, ကမ့ၢ်က့ၤတၢ်လၤကပီၤလၢကစၢ်လၢအတ့လီၤဒံးအက့ၢ်အဂီၤအဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဖိဆံးသ့ၣ်တဖၣ်လီၤ. ခဲခီဖျိတၢ်ကူၣ်ထီၣ်လံအဃိဒီး သ့ၣ်ညါလၢဖိဆံးသ့ၣ်တဖၣ် ဘၣ်လဲၤခီဖျိဒီးတၢ်ဘ့ၣ်ကူၣ်ညၣ်အူတၢ်ကူၣ်ဆၢအံၤနီၣ်အိၣ်စ့ၢ်ကီးလီၤ. ကစၢ်ဆိၣ်ဂ့ၤက့ၤဖိဆံးသ့ၣ်တဖၣ်ကိးဒ်နီၢ်ဂၤဒဲး, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါခဲလၢတၢ်မၤလိမၤဒိး တၢ်ဒ့တၢ်အူအကတီၢ်စ့ၢ်ကီး ကကျဲးစၢးတၢ်လၢအကတီၢ်ဒီးအကတီၢ်အဂီၢ်, ဘါထုကဖၣ်ဆၢဂ့ၤဆၢဝါက့ၤဖိဆံးသ့ၣ်တဖၣ်န့ၣ်လီၤ. ဒ်န့ၣ်အသိးပၢ်ဧၢ, ပစံးဘျုးကစၢ်ဒိၣ်မး လၢပခရံာ်တၢ်အိၣ်ဖှိၣ်တဖုအံၤ ကစၢ်ဆိၣ်ဂ့ၤအီၤ, ဒီးကစၢ်သူကစၢ်ပာ်ထီၣ်ထီအီၤ လၢကစၢ်မံၤပူၤအဃိတၢ်ဘျုးဒိၣ်မးန့ၣ်လီၤ. တနံၤဘၣ်တနံၤလၢတနွံအံၤပအိၣ်ဒီး ကစၢ်ပှၤဒိးဖှူသး ပၢ်သရၣ်ဒိၣ်သ့ၣ်တဖၣ်လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ကစၢ်ဆိၣ်ဂ့ၤအီၤတ့ၢ်, ကစၢ်ဆိၣ်ဂ့ၤအီၤ ဒီးကစၢ်ဆိၣ်ဂ့ၤတ့ၢ်လံအီၤ ဒီးကစၢ်ကဆိၣ်ဂ့ၤဒံးအီၤန့ၣ်တက့ၢ်. ဒီးဒ်န့ၣ်အသိးတနံၤဒၣ်လဲာ်ပအိၣ်စ့ၢ်ကီးဒီးပပၢ်သရၣ်ဒိၣ် လၢကဟဲဒီးဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ကစၢ်ဆိၣ်ဂ့ၤအီၤထူးထူးတီၤတီၤစ့ၢ်ကီးန့ၣ်တက့ၢ်. ကစၢ်ဖှူအီၤလၢကစၢ်သးစီဆှံစိကမီၤလၢလၢပှဲၤပှဲၤအဂီၢ် ပလိၣ်ကစၢ်တၢ်မၤစၢၤ, ပဝဲလၢပဟဲသုးဘူးဃီၤပသး လၢကစၢ်ခီၣ်ထံးမဲာ်ညါကိးဂၤဒဲးစ့ၢ်ကီး, ပကပူၤဖျဲးဒီးတၢ်မံဆူၣ်မံခ့ တၢ်ကၢၣ်တၢ်ကျူ တၢ်ဃၢတၢ်စူၢ်အက့ၢ်အဂီၤကလုာ်မံၤမံၤ, ပသးကစၢၢ်ဆၢဒီးယွၤအကလုၢ်ကထါ, ပသးကစၢၢ်ဆၢဒီးကစၢ်ယွၤ တုၤလၢပက့ၤလီၤလၢတနံၤအံၤန့ၣ်ဒီး ပကပှဲၤဒီးယွၤအသးစီဆှံစိကမီၤလၢလၢပှဲၤပှဲၤကိးဂၤဒဲး, လိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. စံးဘျုးကစၢ်ဒိၣ်မး လၢပအိၣ်ဒီးပခိၣ်ပနၢ် မိၢ်ပၢ်ဒီပုၢ်ဒီဝဲၢ် လၢ ဘူၣ်သကိးဘါသကိးယွၤဃုာ်ဒီးပဝဲဒၣ်သ့ၣ်တဖၣ် နုာ်လီၤသကိးလၢတၢ်ပာ်စီဆှံသး တၢ်ဒုးတၢ်အီၣ် လၢတမုၢ်ထူၣ်တမုၢ်ထူၣ် ကိးနံၤဒဲးတၢ်ရဲၣ်တၢ်ကျဲၤ ပအိၣ်ဒီးပခိၣ်ပနၢ်သ့ၣ်တဖၣ် တနီၤတချုးတဒါဘၣ် သနာ်က့ဒီး ဟ့ၣ်တၢ်ဆၢကတီၢ်လၢကစၢ် အဃိဒီးကစၢ်ဆိၣ်ဂ့ၤအီၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ကလုၢ်ကထါလၢနၢ်ဟူဘၣ်အဝဲသ့ၣ်တဖၣ်စ့ၢ်ကီး ကမ့ၢ်ခီတဃာ်အဂ့ၤကတၢၢ် လၢကစိာ်အီၤလၢသးသမူတၢ်လဲၤ ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ဒ်န့ၣ်အသိးပၢ်ဧၢ, တၢ်ဘါထုကဖၣ်ဆၢဂ့ၤဆၢဝါက့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပမ့ၢ်တယၢၤထီၣ်ကိးထီၣ်အမံၤဘၣ်ဆၣ် ကစၢ်ထံၣ်သ့ၣ်ညါန့ၣ်လီၤ. ကစၢ်ဆိၣ်ဂ့ၤက့ၤပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် တဂၤဒီးကိးဂၤဒဲး ကစၢ်ကမၤဘျါက့ၤအီၤ, ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ ဒီးအဝဲသ့ၣ်တဖၣ်ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပှဲၤက့ၤဒီးတၢ်စံးထီၣ်ပတြၢၤကစၢ်အဘျုးအဖှိၣ်အဂီၢ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤအံၤ ကစၢ်ဆိၣ်ဂ့ၤအီၤကိးဒ်နီၢ်ဂၤဒဲး ကသးခုဘၣ် လၢကစၢ်ဟ့ၣ်အီၤနံၤအိၣ်ဖျဲၣ် အတၢ်သးခု ဒီးဒ်န့ၣ်အသိးပှၤလၢချုးန့ၢ်တၢ်တ့တၢ်ဖျီ နံၣ်သးခုသ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤအီၤ ကသးခုဘၣ် ဒ်လၢကစၢ်အပူၤအဂီၢ် လိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. စံးဘျုးကစၢ်ဒိၣ်မး လၢပအိၣ်ဒီးပမိၢ်ပၢ် ခ ခိၣ်နၢ် ဒီပုၢ်ဒီဝဲၢ် တဂၤဘၣ်တဂၤလၢသူၣ်အိၣ်သးအိၣ် ပခရံာ်တၢ်အိၣ်ဖှိၣ်တဖုအံၤ ဃုာ်ဒီးပဝဲလၢပဟဲအိၣ်ကဒုသ့ၣ်တဖၣ် ဒီးပှၤလၢအမၤယွၤအတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပှၤလၢသူၣ်အိၣ်သးအိၣ် ပှၤတဂၤဒီးကိးဂၤဒဲး အတၢ်ယူာ်ဃီၤအစုတၢ်မၤဘူၣ်မၤတီၢ် တနီၤကမ့ၢ်လၢ လါလဲအဆိ, တနီၤကမ့ၢ်လၢတၢ်ဆံဆဲၣ်ပူ, တနီၤကမ့ၢ်လၢစ့ဘၣ်ဘျုး, တနီၤလၢတၢ်သူၣ်အိၣ်သးအိၣ်လိၤလိၤန့ၣ်လီၤ. ပသ့ၣ်ညါဘၣ်လၢအဝဲသ့ၣ်တဖၣ်ဖဲအိၣ်အလီၢ်စ့ၢ်ကီးန့ၣ်ဒီး ဘၣ်ဖံးဘၣ်မၤတၢ်လီၤ. ဃုာ်ဒီးကစၢ်ဧၢ, ဆိၣ်ဂ့ၤက့ၤ ပှၤလၢသူၣ်အိၣ်သးအိၣ် ပဝဲတဂၤဒီးကိးဂၤဒဲး ဃုာ်ဒီးပခရံာ်တၢ်အိၣ်ဖှိၣ်တဖုဒီးပဝဲလၢပဟဲအိၣ်ကဒုသ့ၣ်တဖၣ် စုအတၢ်ယူာ်ဃီၤကိးခီဒဲး သးလၢအသ့မၤဂ့ၤတၢ်, သးလၢအအဲၣ်ပှၤလၢအလိၣ်တၢ်မၤစၢၤ, သးလၢအအဲၣ်မၤဘူၣ်မၤတီၢ်တၢ်အိၣ်လၢအပူၤအသိး, ကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ လၢကစၢ် လၢအမ့ၢ်ဝဲဒၣ်တၢ်အိၣ်ဆူၣ်အိၣ်ချ့အတၢ်ဆိၣ်ဂ့ၤ, တၢ်အီၣ်ကုၢ်အီပှဲၤအတၢ်ဆိၣ်ဂ့ၤ, တၢ်အိၣ်ဂံၢ်အိၣ်ဘါအတၢ်ဆိၣ်ဂ့ၤ, ဒီးတၢ်ဆိၣ်ဂ့ၤလၢပှၤကညီဟ့ၣ်တန့ၢ်ဟ့ၣ်တသ့သ့ၣ်တဖၣ်, ကစၢ်ကလူလီၤမၤပှဲၤန့ၢ်ဘၣ်က့ၤအီၤ စး 30, 60, 100, ဒီးအဝဲသ့ၣ်တဖၣ်ကသးခုဘၣ် လၢမၤဂ့ၤဘၣ်တၢ်, မၤဘူၣ်မၤတီၢ်တၢ်အဃိအဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ပှၤလၢမၤဘူၣ်မၤတီၢ်တၢ်တဂၤဒီးကိးဂၤဒဲး, ပမ့ၢ်တယၢၤထီၣ်ကိးထီၣ်အမံၤ, ပမ့ၢ်တသ့ၣ်ညါဘၣ်ဆၣ်, ကစၢ်ဧၢ နသ့ၣ်ညါ, ဒီးနကွဲးနီၣ်ဃာ်တ့ၢ်လံအီၤလၢနစုညါသးအပူၤလံအဃိန့ၣ်ဒီး, မၤပှဲၤက့ၤတၢ်လၢအလိၣ်ဒီးအဝဲသ့ၣ်တဖၣ်, လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ဒီးလၢတၢ်လိၣ်တမံၤဘၣ်တမံၤန့ၣ်ဒီး, ကစၢ်ကမၤလၢမၤပှဲၤန့ၢ်ဘၣ်အီၤန့ၣ်တက့ၢ်. စံးဘျုးကစၢ်ဒိၣ်မး လၢပတၢ်ပာ်ဖှိၣ်ထီၣ်သကိးသးတကတီၢ်ဘၣ်တကတီၢ် ကစၢ်အိၣ်တ့ၢ်လံဒီးပှၤအသိး, ကတီၢ်နၣ်ရံၣ်အံၤတၢ်လၢ ပဘိးဘၣ်သ့ၣ်ညါကစၢ်, ပဘါထုကဖၣ်ဆၢဂ့ၤဆၢဝါက့ၤ ပဖိပလံၤသူၣ်စၢ်သးဘီၣ်မ့ၢ်ဂ့ၤ, ပဘါထုကဖၣ်လၢပထံပကီၢ်အတၢ်မုာ်တၢ်ခုၣ်အဂီၢ်မ့ၢ်ဂ့ၤ, ကစၢ်ဧၢ, နထံၣ်နသ့ၣ်ညါခဲလၢာ်လီၤ. သးကညီၤဒီးမၤလၢမၤပှဲၤန့ၢ်ဘၣ်ပှၤ, အဒိၣ်ကတၢၢ်တၢ်ခံးအစိကမီၤ လၢအလုၢ်ဘၢပထံပကီၢ်တဘ့ၣ်အံၤ, ဒီးပခိၣ်ပနၢ်, ဒီးမီၤစိရိၤအခိၣ်နၢ်သ့ၣ်တဖၣ် အသူၣ်အသးန့ၣ်ဒီး လၢပှၤနစၤရ့းဖိယ့ၣ်ၡူးအမံၤ နီၣ်ထီၣ်ဟီ ဒီးယီၢ်တံၢ်ကွံာ်အီၤ, ဒ်သိးအတၢ်ဖံးတၢ်မၤသ့ၣ်တဖၣ်အံၤ ကလီၤပှီၢ်ကွံာ်ဝဲကသ့အဂီၢ်န့ၣ်, မၤစၢၤက့ၤပှၤန့ၣ်တက့ၢ်. ပတၢ်အဂ့ၤတအိၣ်ဘၣ်, ပဃ့ကစၢ်, ပစံးဘျုးကစၢ်န့ၣ်ဒီး တမ့ၢ်စ့ၢ်ကီးလၢပမံၤ, ဒီးပတၢ်ဂ့ၤတၢ်ဝါတၢ်စီတၢ်ဆှံ တၢ်တီတၢ်လိၤအဃိဘၣ်. မ့မ့ၢ်လၢပဝဲန့ၣ်ဒီး ပကိးထီၣ်ကစၢ်အမံၤဒၣ်လဲာ်တကြၢးဘၣ်. ဘၣ်ဆၣ်ခီဖျိဖိခွါယ့ၣ်ၡူးခရံာ်တူၢ်တၢ်လၢပဂီၢ်အဃိ, ပန့ၢ်က့ၤတၢ်ခွဲးတၢ်ယာ်လၢပကကိးထီၣ်ကစၢ်န့ၣ်လီၤ. ပကိးထီၣ်ကစၢ်မ့ၢ်ဂ့ၤ, ပစံးဘျုးကစၢ် ပဘိးဘၣ်သ့ၣ်ညါကစၢ်သ့ၣ်တဖၣ်အံၤစ့ၢ်ကီး တမ့ၢ်လၢပတၢ်ဂ့ၤတၢ်ဝါနီတမံၤဘၣ်. ခဲလၢာ်န့ၣ် ပဒိးသန့ၤဒၣ်သးလၢပှၤနစၤရ့းဖိယ့ၣ်ၡူး လၢဟ့ၣ်ပှၤတၢ်မူဒီးတၢ်အုၣ်က့ၤခီၣ်က့ၤတဂၤအမံၤအပူၤလီၤ. ယွၤပကစၢ်အိၣ်လၢဝ့ၢ်မူခိၣ်, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. စံးဘျုးဘၣ်ပဝဲၢ်သရၣ် ဒိၣ်နီၢ်မးလၢတနံၤညါအံၤ လၢတၢ်ထုကဖၣ်လၢလၢပှဲၤပှဲၤအဃိလီၤ. ဒီးအခဲအံၤန့ၣ် ပကနၢ်ဟူဘၣ် ခွါထဲတၢ်သးဝံၣ် တယုၢ်န့ၣ်လီၤ. ခွါထဲတၢ်သးဝံၣ်န့ၣ် ကဘၣ်တၢ်သးဝံၣ်န့ၢ်ပှၤလၢ ပ ဖုဒ့မုၣ်သရၣ်မုၣ်ဖီကပိာ်ဝါ, ပဝဲၢ်မုၣ်သရၣ်မုၣ်ဆၣ်လါမုၣ်, ဒီးပပုၢ်သရၣ်ကျိာ်ဝါ, ဒီးပဝဲၢ်သရၣ်စၣ်စံသ့ၣ်တဖၣ်န့ၣ်လီၤ. ထါအသီန့ၣ် 317, ထါအသီ 317, လီၢ်ပူၤဖျဲး, လီၢ်ပူၤဖျဲး, ယွၤမ့ၢ်ပလၢ်ပတၢ်တဒၢ, ကလံၤမုၢ်တြီမ့ၢ်လီၢ်ပူၤဖျဲး, တၢ်အိၣ်သဒၢ မုၢ်နၤမုၢ်ဆါ, ကလံၤမုၢ်တြီမ့ၢ်လီၢ်ပူၤဖျဲး, အိ, ယ့ၣ်ၡူးမ့ၢ်လၢာ်ကျၢၤ, သးလီၤဘှံးအဂီၢ်, အိၣ်ဘှံးအလီၢ်, အိၣ်ဘှံးအလီၢ်, အိ, ယ့ၣ်ၡူးမ့ၢ်လၢာ်ကျၢၤ သးလီၤဘှံးအဂီၢ်, ကလံၤမုၢ်တြီမ့ၢ်လီၢ်ပူၤဖျဲး, အိၣ်ဝဲဒၣ်လွံၢ်ဆၢလီၤ. ပသရၣ်သရၣ်မုၣ်လွံၢ်ဂၤ အဝဲသ့ၣ်ကတီခိၣ်ရိၣ်မဲန့ၢ်ပှၤလၢ ခွါထဲးတၢ်သးဝံၣ်န့ၣ်လီၤ. 317. တၢ်ဘျုးလီၤ. ပစံးဘျုးဘၣ် ပသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးလီၤ. လၢအဝဲသ့ၣ် စံးထီၣ်ပတြၢၤကစၢ်ယွၤ လၢခွါထဲးတၢ်သးဝံၣ်အမူ မ့ၢ်ကပနၢ်ဟူဘၣ်သးစၢ်အတၢ်သးဝံၣ်ဝံၤလံ, အခဲအံၤ ခွါထဲးဝံၤလံ, ခဲကကပိာ်ထွဲဒီးအခံလၢဃံးဃီး, ဃံးဃီးတၢ်သးဝံၣ်သ့ၣ်တဖၣ်န့ၣ်လီၤ. ဒီးအခဲအံၤန့ၣ် တချုးလၢပလဲၤဒ်လၢတၢ်မၤလိကစၢ်အကလုၢ်ကထါဒံးဘၣ်န့ၣ်ဒီး ပကဟံးန့ၢ်ကီးတၢ်အိၣ်ဘှံးတစိၢ်ဖိ 9 နၣ်ရံၣ်အဆၢကတီၢ် ပကက့ၤစးထီၣ်က့ၤ လၢတၢ်စးထီၣ်က့ၤလၢပဖုသရၣ်ဒိၣ်မီလ့ အဝဲဒၣ် က့ၤခီဟ့ၣ်နီၤပှၤ ဘၣ်ဃးဒီးကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ပကအိၣ်ဘှံးအိၣ်သါ ပကဟံးန့ၢ်တၢ်အိၣ်ဘှံးတစိၢ်ဖိ လၢတၢ်အိၣ်ဆူၣ်အိၣ်ချ့အဂီၢ် မ့ၢ်ဝံၤဒီး 9 နၣ်ရံၣ်ဆၢကတီၢ် ပကဟဲက့ၤပာ်ဖှိၣ်က့ၤပသး ဒီးပကစးထီၣ်က့ၤလၢတၢ်မၤလိသကိးကစၢ်အကလုၢ်ကထါ ခီဖျိလၢပဖုသရၣ်ဒိၣ်မီလ့န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. ခဲအံၤန့ၣ် တၢ်ဆၢကတီၢ် 9 နၣ်ရံၣ်ဘၣ်လံ, အဃိဒီးပကက့ၤစးထီၣ်က့ၤ, ဒီးဒ်ပဘိးဘၣ်သ့ၣ်ညါဆိတ့ၢ်အသိးလီၤ. ပကစးထီၣ်က့ၤလၢတၢ်မၤလိကစၢ်အကလုၢ်ကထါ, ဒီးတနံၤညါအံၤန့ၣ် ပှၤလၢ ကတီခိၣ်ရိၣ်မဲန့ၢ်ပှၤလၢတၢ်ဟ့ၣ်ခီဟ့ၣ်နီၤလၢဘၣ်ဃးဒီးကစၢ်အကလုၢ်ကထါဒ်န့ၣ်မ့ၢ်ဝဲဒၣ်ပဖုသရၣ်ဒိၣ်မီလ့န့ၣ်လီၤ. အဃိဒီး ပတတဲအါလၢၤဘၣ်, ပကဟ့ၣ်လီၤက့ၤတၢ်ဆၢကတီၢ်လၢပဖုသရၣ်ဒိၣ်အစုပူၤ လၢအဝဲဒၣ်ကတီခိၣ်ရိၣ်မဲလၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါန့ၣ်လီၤ. 9 နၣ်ရံၣ်တုၤလၢ 11 နၣ်ရံၣ်နီၤ, 9 နၣ်ရံၣ်တုၤလၢ 11 နၣ်ရံၣ်အဘၢၣ်ကဝီၤဖဲန့ၣ်န့ၣ်ဒီး ဖုအဝဲဒၣ်ကသိၣ်လိပှၤလၢကစၢ်အကလုၢ်ကထါသ့ၣ်တဖၣ်, ဒီးပမ့ၢ်အဲၣ်ဒိးသံကွၢ် တၢ်လၢပအဲၣ်ဒိးသံကွၢ်သ့ၣ်တဖၣ် စ့ၢ်ကီးန့ၣ် ပကအိၣ်ကတဲာ်ကတီၤဆိပသး လၢပကသံကွၢ်တၢ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးလီၤ. ဟ့ၣ်လီၤက့ၤတၢ်ဆၢကတီၢ်လၢဖုသရၣ်ဒိၣ်မီလ့အစုပူၤ. အဆိပထံၣ်ကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံကစၢ်ယွၤဧၢ, ပစံးဘျုးနၤဒိၣ်ဒိၣ်အါအါ လၢနပၢနဆှၢပှၤ လၢနဖိခွါ ပသရၣ်ယူဒၤသးအဃိဒီး ပထံၣ်ဘၣ် ပနၢ်ဟူဘၣ် ယွၤအကလုၢ်ကထါ ပဖးဘၣ် ဒ်တၢ်သ့အိၣ်ဒီးပှၤ တုၤလၢပဂီၢ်ပယီၤ လံာ်စီဆှံကီၤလၤ ပယီၤပှၤကညီ တုၤလၢကျိာ်တဖၣ်အါမးလီၤ. ပသးခုစံးဘျုးယွၤဒိၣ်မးလၢပဒိးန့ၢ်ဘၣ် လံာ်ထူလံာ်စ့ ခီဖျိပပုၢ်ဒ့ဝါအတၢ်ဆၢပှၤအဃိလီၤ. ဂီၤကတီၢ်နၣ်ရံၣ် ပမၤလိသကိး ကစၢ်ယွၤကလုၢ်ကထါမ့ၢ်တၢ်အလီၢ်လံၤလီၤ. ပှၤကနၢ်ဟူဘၣ်ခဲအံၤခဲအံၤ, ဘၣ်ဆၣ်သနာ်က့ဒီးမ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်သကိးလီၤကဒီးတဘျီ, အဃိဒီးကစၢ်ကအိၣ်ဒီးပတၢ်ရဲၣ်တၢ်ကျဲၤ စးထီၣ်လၢခီၣ်ထံးတုၤလၢကတၢၢ်န့ၣ်တက့ၢ်. ဆိၣ်ဂ့ၤဖိပလံၤ သရၣ်သမါ တၢ်အိၣ်ဖှိၣ်ဖိ တမှံၤတပျီၤလၢမၤလိသကိးတၢ်လၢတနံၤညါအံၤ ကမ့ၢ်တၢ်ဟ့ၣ်ခီဟ့ၣ်နီၤလီၤလီၤ. တၢ်စံးကတိၤသကိးလီၤ. တမ့ၢ်တၢ်ဖးဒိၣ်သနာ်က့ဒီး ကမ့ၢ်ဒၣ်ဝဲ ထံခုၣ်တလီခီလၢပကအိၣ်သကိးလၢတဂီၤညါအံၤ, ကစၢ်ကဆိၣ်ဂ့ၤတၢ်ကစီၣ်, ကစၢ်ကဆိၣ်ဂ့ၤပှၤလၢမၤသကိးတၢ်လၢတနံၤညါအံၤ ဖိလံၤကိးဂၤဒဲး, ပကမ့ၢ်သးတဖျၢၣ်ဃီလၢယွၤအတၢ်မၤပူၤ အဒိၣ်ကတၢၢ်ဒ်တၢ်ရဲၣ်တၢ်ကျဲၤလီၤဆီလၢတၢ်အိၣ်ဖှိၣ်တဖုအံၤ အတၢ်ရဲၣ်တၢ်ကျဲၤလၢတနံၤညါအံၤ ယွၤကဆိၣ်ဂ့ၤစးထီၣ်လၢခီၣ်ထံးတုၤလၢကတၢၢ် ကကလဲၤသးလၢအဂ့ၢ်အဝီဘၣ်လိာ်ဘၣ်စး, ဒီးကမ့ၢ်တၢ်သူၣ်ခုသးခု အသီတဘျီလၢတဂီၤညါအံၤန့ၣ် ဆိၣ်ဂ့ၤပှၤအိၣ်ဒီးပှၤန့ၣ်တက့ၢ်. မ်ယွၤကဆိၣ်ဂ့ၤ ပှၤမၤလိတၢ်ဖိ ပှၤဒိကနၣ်တၢ် ပှၤဟ့ၣ်ခီဟ့ၣ်နီၤတၢ်ကိးဂၤဒဲး ဒုးပူၤဖျဲးတၢ်မံခ့မံသပ့ၤ, ဒုးပူၤဖျဲးတၢ်ကိၢ်တၢ်ဂီၤလၢအကဘၣ်ပှၤတဖၣ်ခဲလၢာ်တက့ၢ်. မၤပှဲၤက့ၤပတၢ်လိၣ်တဂၤဘၣ်တဂၤ, ဃ့ဒီးစံးဘျုးနၤ ပအးလီၤပတၢ်စံးတၢ်ကတိၤတဘျီညါလၢယွၤအစုပူၤလၢဖိခွါယ့ၣ်ၡူးခရံာ်မံၤအဃိလီၤ. ပလၢမူခိၣ်ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. ဂီၤလၢအဂ့ၤကိးဂၤဒဲး, ဆိပစံးဘျုးကစၢ်ယွၤလီၤ. တၢ်ပသရၣ်ဒိၣ်ဟ့ၣ်တၢ်ခွဲးတၢ်ယာ်, ဒီးတၢ်လၢယၤဖုတဂၤအံၤ လၢတၢ်ဟ့ၣ်ခီဟ့ၣ်နီၤဒိၣ်ဒိၣ်ထီထီယမၤတဘၣ်, အိၣ်ဒၣ်မဲာ်သကိးမဲာ်လီၤ. ဒ်လဲၣ်ဒ်လဲၣ်န့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်သကိးလၢတၢ်ဒ်ပထုကဖၣ်အသိးလီၤ. တၢ်လၢအမၤတ့ၢ်သး, တမ့ၢ်တၢ်လၢအကဘၣ်မၤသးကအိၣ်ဝဲ, တၢ်လၢကမၤတ့ၢ်လံသးအဃိဒီး မ့ၢ်ဒၣ်တၢ်ကတိၤသကိး, ပကဒုးဆိကမိၣ်သကိးတၢ်လၢတဂီၤညါအံၤ, တၢ်ဂ့ၢ်ခံမံၤ, တၢ်လီၢ်ခံတီၤ, ဒီးတၢ်ဖးဒိၣ်ခံတီၤ ပတဲသ့လီၤ. အဃိဒီး ပသ့ၣ်ညါလၢ လံာ်စီဆှံန့ၣ် ပှၤဖးအီၤထီဘိ, ယဲယဖးဖျိအဘျီတဖၣ်ဘျီသနာ်က့ဒီး ယတိၢ်န့ၢ်အီၤခဲလၢာ်တသ့ဘၣ်. ဖဲအသ့ဒီးယကွဲးနီၣ်, ယတဟံးန့ၢ်ပှၤအလံာ်ဒိဘၣ်, ယကွဲးတၢ်လၢတဂီၤညါအံၤ အဃိဒီး ဟ့ၣ်ခီဟ့ၣ်နီၤလၢတဂီၤညါအံၤန့ၣ်မ့ၢ်ဒၣ် တၢ်ကတိၤသကိး တၢ်ဟ့ၣ်ခီဟ့ၣ်နီၤ မ့ၢ်စံးဆၢမ့ၢ်တဘၣ်ဒီး ပကစံးဆၢသကိး, စံးဆၢမ့ၢ်ဘၣ်ဒီး ပကစံးဆၢသကိး, မ့ၢ်ဒၣ်တၢ်ကတိၤလၢတဂီၤညါလၢဆိန့ၣ်လီၤ. အဃိဒီး ဆိပကသးဝံၣ်သကိး ထါသးဝံၣ် အသီ 40 အသီ 24, ပဒ့တၢ်မ့ၢ်တအိၣ်ဒီး ပဒ့ဒီးပတၢ်နီၤ, ပသးဝံၣ်ဒီးပတၢ်, အသီ 24 ဘါထုကဖၣ်အကတီၢ် ဂဲၤဆၢထၢၣ်သးကိးဆၢဒဲး. ဃ့ဘါထုကဖၣ်လၢဂီၤဂီၤ, ပကဒီးဘုထူအခီၣ်, မ့ၢ်ယွၤထံၣ်န့ၢ်လၢမုၢ်ဟါလီၤ, သ့ၣ်နီၣ်က့ၤယွၤလၢမုၢ်နၤ နစီဆှံနသူနသးဒီး, နကတီၢ်ကတၢၢ်တဝ့ၢ်, နတဒၢဆူလီၤနခီဒီး, ဃ့ဘါထုကဖၣ်တက့ၢ်. သ့ၣ်နီၣ်ထီၣ်နဘူးနတံၢ်ဒီး, မ်အဲၣ်နၤခဲလၢာ်ခဲဆ့, သ့ၣ်နီၣ်ထီၣ်နဘူးနတံၢ်ဒီး, ဒုးတၢ်လၢအဂီၤတက့ၢ်. လၢပှၤဂီၤညါဘၣ်တၢ်ဝံၤဒီး, ဃ့ကီလၢနဂီၢ်တက့ၢ်. ဃ့ဘါယ့ၣ်ၡူးမံၤသတးဒီး, ဃ့တၢ်လၢတၢ်နာ်တက့ၢ်. တၢ်တဒၢန့ၣ်မ့ၢ်တချုးဘၣ်, မ့ၢ်အိၣ်လၢပှၤဂၤအသိး, ပာ်နသးလၢယွၤသပှၢ်ပၢ်, ဒုးတၢ်လၢနသးထီဘိ လၢတၢ်ဘျုးအဂၤအဖီခိၣ်, ဒိၣ်ကတၢၢ်မ့ၢ်ယချံ, လၢအဒုးဃ့ပှၤသဘျ့ဘီၣ်, ဒုးတၢ်လီၤပာ်လၢအထံ မုၢ်နံၤဒိၣ် ဂီၤခီ အိၣ်ဒီးတၢ်အုၣ်သး အိၣ်လၢလံာ်စီဆှံကၠိ ပမၤန့ၢ် ပသရၣ်ဒိၣ်အါဂၤ သရၣ်သမါ တၢ်ဒိၣ်သမါထီ ပဖိ Doctor ဆံမီၤ မ့ၢ်ပှၤဖျိ န့ၣ် degree ဒိၣ်ကတၢၢ်လၢစိၤဖဲန့ၣ်အခါလၢပှၤကညီကျါ Doctor ဆံမီၤ အဝဲန့ၣ် ဘၣ်ဃးဒီးပီၢ်ရီ အဝဲန့ၣ်န့ၣ် မ့ၢ်ပှၤသ့ပှၢ်ဘၣ်သ့စံၣ်သ့ကတိၤကွဲးတၢ် ဒီးမၤလိတၢ်န့ၣ် ပတီၢ်မုၢ်ပထီၣ်တဘၣ် အ theory ဖးထီလီၤ. မ့မ့ၢ် Father Muller န့ၣ် သိၣ်လိပှၤ အဝဲန့ၣ် mission တၢ်သးခုကစီၣ် ဒီးပနာ်ညီ ပဖုသရၣ်ဒိၣ်သ့ၣ်တဖၣ် သိၣ်လိတၢ်အါမး, လံာ်တဘ့ၣ်လၢတဘ့ၣ်အလီၢ်န့ၣ် ပအိၣ်လၢဟံၣ်လၢဃီ တချုးပမၤလိတၢ်ဒီး ပဆိကမိၣ်ပဖးလံာ်စီဆှံလၢပှဲၤလံ, တုၤပတုၤလၢကၠိ တၢ်လၢတပှဲၤနီတဘျီ, ပမၤလိဘၣ်တၢ်လၢခွံဆၢ ယတၢ်ဘၣ်ထွဲဒီးခွံဆၢန့ၣ် အိၣ်လၢအနံၣ် 40 ဘျဲၣ်လံမး, ဒီးတၢ်မၤလိအိၣ်တဘျုးဘီဘျီ, နမၤလိတၢ်တဘျီန့ၣ် ကဲလီၤအသီတဘျီလီၤ. တၢ်သ့ၣ်တဖၣ်အံၤမ့ၢ်ဒၣ် တၢ်ဒုးသ့ၣ်နီၣ်ထီၣ် တၢ်လၢအအိၣ်လၢလံာ်စီဆှံပူၤ, အဃိဒီးတဂီၤညါအံၤဒ်ယတဲလီၤ, တမ့ၢ်တၢ်အသီဘၣ်, မ့ၢ်တၢ်လီၢ်လံၤလီၤ. ဘၣ်ဆၣ်ပကထိၣ် ပတၢ်အိၣ်မူဒီးတၢ်ကတိၤလၢတဂီၤညါအံၤ လီၤပလိာ်ဆံးအါလဲၣ်, လိၣ်ဒံးဆံးအါလဲၣ်, ပမၤပှဲၤလံဆံးအါလဲၣ်, မ့ၢ်ဒွးလၢမျးကယၤလီၤ. အဝဲန့ၣ်ဒ်ပနၢ်ဟူဘူးလံ, ပမၤလံ, မ့ၢ်လၢပှဲၤဒီးလၢပှဲၤလံန့ၣ်, မ့ၢ်တလၢပှဲၤအီၤ တၢ်ဝဲန့ၣ် လံာ်စီဆှံတတီၤအံၤ လိၣ်ဒံးဝဲလၢယဂီၢ်မးလဲၣ်, အိၣ်ဒၣ်ဝဲန့ၣ်လီၤ. အဃိဒီးတဂီၤညါန့ၣ် ပကမၤလိသကိး ပကဟံးစုကွၢ်မဲာ်လိာ်ပသးလၢတၢ်ကတိၤလၢတဂီၤညါအံၤတက့ၢ်မး. လၢလံာ်စီဆှံအလီၢ်လံၤ ခဲပမၤလိလံာ်စီဆှံအလီၢ်လံၤတကတြူၢ် တၢ်ဂ့ၢ်ဖးဒိၣ်ခံဘျီ, တၢ်ဂ့ၢ်ဖးဒိၣ်ခံဘျီန့ၣ် ပထံၣ်ဘၣ်လၢတၢ်ဒုၣ်တၢ်အီၣ်ဘါထုကဖၣ်တၢ်ဖးဒိၣ် လၢလံာ်စီဆှံလီၢ်လံၤပူၤန့ၣ် အိၣ်ဒၣ်ခံဘျီ, အဝဲန့ၣ် ကအိၣ်အါဘျီလီၤ. လၢယတၢ်မၤလိတဂီၤညါန့ၣ် ခံဘျီ, တဘျီလၢ တခါလၢပကနၢ်ဟူ ဒီးပကမၤလိသကိးမ့ၢ်ဒၣ် ဝဲဒၣ်လံာ်အ့စတၢ်န့ၣ်လီၤ. ပမ့ၢ်ကွၢ်ဖးလံာ်အ့စတၢ်ဒီဘ့ၣ်ညါန့ၣ် တၢ်လီၤဆီဖးဒိၣ်အိၣ်ဝဲဒၣ် လၢတၢ်ဒုၣ်တၢ်အီၣ်တၢ်အီဘါထုကဖၣ် လၢတၢ်န့ၣ်အဃိဒီး ပထံၣ်ဘၣ် တၢ်ဆီတလဲသးလၢစှၤနၣ်ရံၣ်လၢစှၤသီအတီၢ်ပူၤ, တၢ်ဝဲတမ့ၢ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤပစံးသ့လီၤ. မ့ၢ်ဒၣ်ပှၤတကလုာ်ဒီးတကလုာ်, ဒီးပှၤတဂၤတဂၤအတၢ်ထံၣ်, မ့ၢ်ဒၣ်စီၤဟၤမၣ်ဒီးစီၤမၤဒကဲၤ, စီၤမၤဒကဲၤန့ၣ် မ့ၢ်ဒၣ်နီၢ်အ့စတၢ်အဖါတံၢ်လီၤ. စီၤဟၤမၣ်မ့ၢ်ပှၤလၢအကူၣ်အၢကူၣ်သီတၢ်လီၤ. ကဲပထူသတြီၤလၢပဆၢကတီၢ်ခဲခါအံၤ, ပပှၤကညီတကလုာ် ပအိၣ်ဒၣ်လၢတၢ်ဖီလာ်ထီဘိလီၤ. ပတအိၣ်လၢတၢ်ဖီခိၣ်ဘၣ်, လၢတၢ်ပၢတၢ်ပြးမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့ဒ်မ့ၢ်ထီထဲလဲၣ်ထဲလဲၣ်နာ်က့ဒီး, တၢ်ဆီၣ်သနံးပှၤလၢ တၢ်ဂ့ၢ်အါမံၤအဃိလီၤ. အဃိဒီးပကွၢ်က့ၤ လံာ်စီဆှံနီၢ်အ့စတၢ်, ပမ့ၢ်အိးထီၣ်ဒီးပမ့ၢ်ပကဖးသကိးတဘျီတဘျီမး, တၢ်ဝဲအံၤန့ၣ်မ့ၢ်ဒၣ် တၢ်လၢပကြၢးသ့ၣ်ညါ တၢ်လၢပကြၢးမၤလိ လၢတဂီၤညါအံၤန့ၣ်လီၤ. ခီၣ်ထံးတခါလၢ ပတမၤလၢမၤပှဲၤခဲလၢာ်ဘၣ်, ပမၤဒၣ် နီၢ်အ့စတၢ် အဆၢဒိၣ် 4 အဆၢဖိ 1 မး, အဆၢဒိၣ် 4 အဆၢဖိ 1 န့ၣ်မး ပကဖးသကိးတုၤလၢ 3 အကတၢၢ်မး, လံာ်စီဆှံမ့ၢ်ပာ် ပကဖးသကိး. တၢ်ဘျုး ဆိကတၢၢ် စီၤမၤဒကဲၤတဂၤလီၤ. ကွၢ်လီၤတံၢ် လံာ်စီဆှံတတီၤဝဲန့ၣ် ပှၤတဂၤဘၣ်ကူဘၣ်ဂာ် ပှၤဒီဖုဒီဂီၢ်ဘၣ်ကူဘၣ်ဂာ်တုၤလၢ ပှၤလီၤဆီဒၣ်ပှၤယူဒၤဖိသ့ၣ်တဖၣ် ပထံၣ်လီၤမး. အဝဲဒၣ်တဲဝဲဒၣ် ဒီးကိးသူထီၣ်လၢအကလုၢ်ဖးဒိၣ်နးမးလီၤ. နကဲပှၤတမှံၤပစဲးသ့လီၤ. တမ့ၢ်စီၤပၤအဘူးအတံၢ်ဘၣ်, မ့ၢ်လၢအဖိဒိၣ်မုၣ် ပှၤဃုထၢလၢ နီၢ်ပၤမုၣ်ဘီဒီး အဝဲန့ၣ် လၢကျဲတဘိဒီး ယတပျံၤတၢ်ဘၣ်, ယဖိဒိၣ်မုၣ်ကလၢဖဲန့ၣ်တဂၤ ကတဲဝဲလီၤ. လၢပသးကံၢ်ပူၤ လၢလံာ်စီဆှံတပာ်ဖျါဘၣ်, ဘၣ်ဆၣ် ကိးပသူထီၣ်လၢအကလုၢ်ဖးဒိၣ်, နဆိကမိၣ်ကွၢ်ခဲအံၤ တနံၤညါအံၤ မတၤလဲၤအိၣ်လၢ မၤဒၣ်ကွံလဲၤ ကတိၤတၢ်ဘူၣ်တဂၤလဲၣ်, လဲၤကိးကွၢ် တၢ်မၤလဲၣ်တမူ ပတဲလၢတၢ်ဂ့ၢ်မ့ၢ်တၢ်အၢမ့ၢ် ကဲ တနံၤညါအံၤ ပအိၣ်ဒီးတၢ်ဒုၣ်တၢ်အီၣ်တၢ်အီလၢဆီထံးသီလီၤ. ဝံသးစူၤဟဲမၤလိသကိး မတၤဘူၣ်ဘၣ်သ့ၣ်ညါဘူၣ်တဂၤလဲၣ်. ပမ့ၢ်ကိးဂၤဒ်န့ၣ် ပှၤကဆိကမိၣ် ပ ပှၤအဝဲအံၤမ့ၢ်တၢ်မုာ်တၢ်နီၢ်ဧါ, မ့ၢ်အသးထံကွၢ်ဧါ. ယဟဲလၢကျဲမုၢ်ကၢၤ, တၢ်ပိာ်မုၣ်တဂၤ ယထံၣ်ကိးဂီၤဒဲး ယမ့ၢ်ဟးဖျိးအီၤလီၤကျဲတဘိန့ၣ် အဝဲဟးကတုၤဒုး, ဟး, မ့ၢ်နံၤလၢဆဲးပူၤ ပှၤခွဲးလီၤန့ၢ်တၢ်အီၣ်ဒီးဟး တကတိၤတၢ် တဝီညါအံၤထံၣ်မတၤမတၤ အဝဲကိးပသူ နကနၣ် ဃုဝဲပှၤမတၤမတၤထံၣ်လၢကျဲန့ၣ် လီၤဆီဒၣ် မ့ၢ်ထံၣ်ပိာ်ခွါတဖၣ်န့ၣ် ယကနၣ်အီၤတၢ်ဆါ ကဘၣ်ဒိသူၣ်ဒိသးအီၤအဃိဒီး အဝဲဒၣ် ကိးဃါလီၤ. ခဲအံၤ စီၤမၤတကဲတဂၤအံၤ ဘၣ်မနုၤ ဘၣ်ကိးပသူထီၣ် လၢအကလုၢ်ဖးဒိၣ် စံးဝဲဒၣ် ပမ့ၢ်ကွၢ် မ့ၢ်လၢမနုၤအဃိလဲၣ်, အဆၢဒိၣ် 3 မ့ၢ်ဒၣ် တၢ်သူၣ်အုးသးအုးဖးဒိၣ်, တၢ်ကမၤဟးဂီၤအပှၤကလုာ်, တၢ်ကမၤသံအီၤလၢန့ၣ် ပှၤကလီလီၤသ့းဖးဒိၣ်တထူၣ်န့ၣ် ပျၢ်ယဲၢ်ဆံ တမ့ၢ်တၢ်အစှၤဘၣ်. မ့ၢ်အိၣ်ကွၢ်လၢပှၤတဖုအံၤ ပှၤဒီဖိဒိၣ်ဖါတံၢ်ခံဂၤအံၤ အလီၢ်န့ၣ်မ့ၢ် လီၤပျံၤ လီၤဘၣ်ယိၣ်ဝဲလီၤ. အဃိဒီး အဝဲလၢဆိလီၤ, ယဖိဒိၣ်မုၣ်န့ၣ်လၢခံလီၤ. သၢန့ၣ်ပာ်ဖျါဒီး ဒီးကယဲၢ် ယတသ့ထံၣ်တၢ် ဒီးကယဲၢ် စီၤပၤကလုၢ် ဒီးတၢ်မၤလိာ် တလါလၢ်န့ၣ် ဘၣ်သးအုးဖးဒိၣ်, ဒီးတၢ်ဒုၣ်တၢ်အီၣ်ဒီးမဲာ်ထံမဲာ်နိ, ဒီးတၢ်လီၢ်လၢအအိၣ်ဝဲလၢပှၤယူဒၤဖိ တၢ်လီၢ်, တၢ်ဝဲန့ၣ်နကွၢ် တၢတခါန့ၣ် တၢ်သူၣ်အုးသးအုးဖးဒိၣ်, တၢ်ဒုၣ်တၢ်အီၣ် ဒီးမဲာ်ထံမဲာ်နိ, တဘျီပဒုၣ်တၢ်အီၣ်ပတဲလီၤ. ယဒီပုၢ်ဝဲၢ် ပမၤတၢ်သးခုကစီၣ်ဒ်သိးလီၤ. ဟဲဂီၤကယဲၢ်နၣ်ရံၣ် ပကဘၣ်ဒုၣ်တၢ်အီၣ်တၢ်အီ, ပဘါထုကဖၣ် သးဘိ ဂီၤနၣ်ရံၣ် ဖီဆိန့ၢ်အမံၤလီၤ. ယဲၢ်နၣ်ရံၣ် ယကအီၣ်ပာ်စၢၤလၢလၢပှဲၤဒ်သိး ယဒုၣ်တၢ်အီၣ်ဒီးအီဒီနံၤ တၢ်ဝဲန့ၣ်န့ၣ် တမ့ၢ်လီၤမး, တမ့ၢ်ပပာ်ဒ်ပကမၣ်ဘၣ်. ဒီးဆၢကတီၢ်ခဲအံၤ တၢ်ဒုၣ်တၢ်အီၣ် ယနၢ်ပၢၢ်လၢမ့ၢ်ဒၣ်တၢ်အီၣ်လီၤ. တၢ်အီၣ်ဒ်သ့မး, ပကတိၤတၢ်အါဒီးပဘၣ်အိၣ်တစဲးတစဲး အဃိဒီးတဘျီန့ၣ် ပအီၣ်ဆိတၢ်ဝံၤမး, ခဲအံၤတမ့ၢ်တၢ်မၤအဝဲမၤဆိ, မၤတဘျီဃီ, စီၤမၤတကဲ သူၣ်ဘၣ်ဒိသးဘၣ်ဒိ, ဒုၣ်တၢ် တၢ်ဝဲအံၤမ့ၢ်ဒၣ်တၢ်တမံၤလၢ ပလူၤအီၤသ့တသ့, ပမၤအီၤသ့တသ့န့ၣ် အိၣ်ဒၣ်လၢပှၤတဂၤဒီး သူၣ်အုးသးအုး, ဒီးဒုၣ်တၢ်အီၣ်, မဲာ်ထံမဲာ်နိ, တၢ်ဝဲ ဒုၣ်တၢ်အီၣ်တခါအိၣ်ဒီးမဲာ်ထံမဲာ်နိ လၢအပူၤကွံာ် 1947, 48, 49 အဝဲန့ၣ် ပကသ့ၣ်ညါလီၤ ပှၤလၢအသးပှၢ်တဖၣ် မ့ၢ်ဒၣ် ပပှၤကလုာ် ဘၣ်စးထီၣ်တၢ်ကရၢကရိ, ဒီးဖဲန့ၣ်န့ၣ် ပဝဲဒၣ်ဘျၢထံလၢပူၤလၢကယၤမိၢ်ပှၢ် ပဘၣ်တၢ်ဆီၣ်သနံးပှၤလၢကဒဲကဒဲလီၤ. တၢ်ဖှီၣ်ဝဲဒၣ်ပခိၣ်ပနၢ်သ့ၣ်တဖၣ် စီၤလီၤဆူတၢ်လီၢ်တယံၤတဘူၣ်ဘၣ် ကအိၣ်ဒၣ်ယဲၢ်မံၤလၢ် ဃုမံၤလၢ် စးခံတဘၣ်ဟးလၢခီၣ်လၢမုၢ်နၤပၤဖိဟဲကီၢ် အတဖုတဲဝဲဒ်လဲၣ် ပကမၤသံလီၤ. အတဖုတဲ အအိၣ်ဒၣ်ကလိၤ တၢ်လၢ တၢ်အိၣ်ဖှိၣ်ဒီဖုန့ၣ် ထီၣ်ဆူသရိာ်, သရိာ်တဖျၢၣ်န့ၣ် တမ့ၢ်ဒ်သိးခဲအံၤဘၣ်. သရိာ်တဖျၢၣ်န့ၣ် မ့ၢ်ဒၣ်ခံပတီၢ်, အဖီလာ်တပတီၢ်န့ၣ် ပှၤမၤလိဖိသၣ်မၤလိတၢ်, မ့ၢ်ဒၣ်သ့ၣ်လီၤ. လၢဖီခိၣ်တပတီၢ် သးပှၢ်ဖိသၣ် တဲထီၣ်ဒိလီၤမိၢ်ဒိလီၤဃီဒီး ပှၤထီၣ်ခဲလၢာ်ခဲဆ့ အိၣ်တ့ၢ်နီတဂၤတဂ့ၤ, တဘၣ်ဖီမ့ၤတဂ့ၤ, တဘၣ်လဲၤတၢ်တဂ့ၤ. လၢသရိာ်ပူၤန့ၣ် ပကဘါထုကဖၣ်တၢ်လီၤ. ခဲပစ့ၢ်ကီးဖးဒိၣ် တၢ်ဟဲကိးလၢမနၤကလံၤ မ့မ့ၢ်ပှၤလံကသံလံဧါ တသံလံဧါ သံသယပယီၤတဲ တၢ်ဆိကမိၣ်ထီၣ်ဝဲကျ့ကျ့လီၤ. ဒ်လဲၣ်ဒ်လဲၣ်ပကဘါ ဘါ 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 ဒီးတမုာ်ထူၣ်ဝံၤဒီး ကဲ တမုာ်ထူၣ်ဘၣ်လံ အိၣ်လၢကစၢ်စုပူၤလီၤ. သူၣ်မံသးမံသကိး ဟးဝဲန့ၣ်တုၤပှၤလဲၤကိးဒီး တုၤလၢတၢ်လီၢ်လၢပှၤကစံၣ်ညီၣ်အလီၢ်န့ၣ် ဟံၣ်တဒူၣ်သဝီခိၣ်နၢ်တဂၤန့ၣ် ဟဲကိးက့ၤဃုသူၣ်အီၤ, ဟဲက့ၤပာ်လၢဟံၣ်တဖျၢၣ် လၢအဟံၣ်န့ၣ်, သုတဘၣ်မၤဘၣ်, ပှၤဝဲန့ၣ်န့ၣ် အတၢ်ကမၣ်တအိၣ်ဘၣ်. ဒီးပမ့ၢ်တဲလၢဖုၣ်လီၤ. ပှၤဘါထုကဖၣ်တုၤလၢအမုၢ်ဃ့ၢ်လီၤန့ၣ် အဝဲပျဲက့ၤဃုသူၣ်ဝဲဒၣ် သဝီခိၣ်နၢ်တဂၤန့ၣ် အဝဲက့ၤတုၤ ပှၤသူၣ်ခုသးခု လၢတၢ်ထုကဖၣ် ဒုးတၢ်အီၤတတဲဘၣ်, ပဟဲလၢသရိာ်လီၤ. ပှၤတနီၤကအီၣ်ဆိမ့ၢ်လၢဂီၤတသၢတဲတဘၣ်, ဘၣ်ဆၣ်နာ်က့ဒီး တမုာ်ထူၣ်အတၢ်ထုကဖၣ်ဒုးတၢ်အီၤ, ဖျါတဘျီဃီလၢအခိၣ်နၢ်တဂၤဟဲက့ၤလီၤ. အဝဲအံၤမ့ၢ်ဒၣ်တၢ်လၢအမၤသးနီၢ်ကီၢ်, အဃိဒီးအလီၢ်အိၣ်လၢပဝဲဒၣ်တဖၣ်, ပကဘၣ်မၤလိသကိး, ပကဘၣ်ကျဲးစၢးသကိးလၢတၢ်ဂ့ၢ်အံၤအဃိန့ၣ်လီၤ. ခံခါတခါလၢပကမၤလိ နီၢ်အ့စတၢ် 4 အဆၢဖိ 35, ပကဖးသကိးထဲ ဆၢဒိၣ် 4 အဆၢဖိ 35. ဆၢဒိၣ် 15, မ့ၢ်ဧါ, 4 အဆၢဖိ 15. ကွၢ် နီၢ်တၢ်တဘၣ်ဃး, မ့ၢ်ဘၣ်ကွၢ်လၢကျဲဒ် နီၢ်အ့စတၢ်တဲလီၤဝဲဒၣ်ဒ်လဲၣ်, ယၤဒီးပှၤမၤသကိးတၢ်ပှၤဖိသၣ်မုၣ်တဖၣ် တမ့ၢ်အပှၤကလုာ်ခဲလၢာ်ဘၣ် မ့ၢ်ဘၣ်တဲ, ဘၣ်ဆၣ် အဝဲပၢၢ်ဝဲပှၤတၢ်ဖိသၣ်မုၣ်ဒ်န့ၣ် ပကဒုးတၢ်အီၣ်သကိးဒ်သိး တၢ်ဝဲအံၤတဘျီပအိၣ်လၢ ထံတဘ့ၣ်ကီၢ်တဘ့ၣ်, ပအိၣ်လၢဟံၣ်တဖျၢၣ်ဒၣ်လဲာ်န့ၣ် ဒီမါဝၤ ကဒ်သိးလိာ်သး ကလဲၤတကျိၤဃီန့ၣ် တဘျီကဲလီၤ ကဲထီၣ်တၢ်ကီတၢ်ခဲ တဂီၤညါအံၤ ပပၢၤလၢသရၣ်မုၣ်တဲယၤ, ပၢ်နီၤ, တဘၣ်ကတူၢ်က့ၤတၢ်လီၢ်လံၤတရ့ဒံးနီၤ, ညီန့ၣ် နဟီတရါတၢ် နဟီတရါတၢ်လီၢ်လံၤတဘၣ်အထံလီၤ. ယတဲအီၤ, စံၣ်ညီၣ်ကွီၢ်အိၣ်ဒၣ်လၢပဟံၣ်ပူၤမးလံ, နမ့ၢ်လဲၤအီၤန့ၣ် ကွၢ်နအီကံမ့ၢ်ကွၢ်, နကွၢ်နထဲကူဘၣ်ကီၢ်ဧါ, နစီၣ်တၢ်မနုၤမနုၤ လၢကျဲတဘိဒ်မ့ၢ်မးဧိၤ, ဒီးယတဲအီၤ ပဘၣ်ကတူၢ်တၢ် ပဘါထုကဖၣ်လံဒီး နကဲလီၤတယၤဒုးက့ၤဧါ. ဘၣ်ဆၣ်သနာ်က့ဒီး အဝဲန့ၣ်ဟံၣ်တဖျၢၣ်လီၤနီၤ. နကွၢ်ခဲအံၤပှၤဒီကလုာ်, ပမ့ၢ်တဲလၢအပူၤန့ၣ် ယတၢ်ဆိကမိၣ်နီၤ လံာ်စီဆှံပူၤတပၤ, နီၢ်အ့စတၢ်န့ၣ်ဒိၣ်တၢ်ဂ့ၤ, ကတိၤတၢ်မုာ်, အဃိဒီးအပှၤရ့န့ၣ်နာ်အီၤသ့န့ၣ် ပိာ်ထွဲခံန့ၣ် မ့တမ့ၢ်ဒီး အပိာ်မုၣ်လၢမ့ၢ်ထီဒါ နမၤဒီးနတၢ်မ့ၢ်တဲန့ၣ် တၢ်သ့ၣ်ဖးလီၤ. ဘၣ်ဆၣ် အဝဲဟံးန့ၢ်ဝဲဒၣ် တၢ်ကတိၤ ဟံးန့ၢ်ဝဲဒၣ်တၢ်လၢလၢပှဲၤပှဲၤ လၢ ဒုးတၢ်အီၣ် တၢ်အီလၢယဂီၢ်တက့ၢ်. အဝဲတဲလီၤတၢ်ဝဲန့ၣ်န့ၣ် ဒ်ပတဲမုၢ်ကလီၤ, ကဘၣ်ကတိၤတၢ်ဒီးစီၤပၤန့ၣ် တမ့ၢ်တၢ်ညီဘၣ်. တၢ်နကဲလီၤနီၢ်ပၤမုၣ်သီသီဒံးဒီး နမ့ၢ်လဲၤဒ်မ့ၢ်ဆိကမိၣ်ကွၢ်လၢခံခါန့ၣ်, ဟ့ၣ် ယလဲၤကသ့ဧါနၤ, တၢ်ဝဲအံၤ ယမ့ၢ်ဒၣ်ပှၤအသီလီၤ, နီၢ်ပၤမုၣ်အိၣ်ဒံးအသီဖိဒံးလီၤ. ယမ့ၢ်လဲၤဒ်ဒီးမ့ၢ်စီၤပၤကဆိကမိၣ် ကမၤယၤတၢ်ဆိကမိၣ်တၢ်ဒ်ဝံၤဒ်ဝီ အိၣ်သ့လီၤ. မ်ဘၣ်ဆၣ်ဒီး လၢပှၤကလုာ်အဂီၢ် လၢအဟံၣ်ဖိဃီဖိဒၢးဖိထၢဖိ တပျံၤဘၣ်. 1989, 88, 89, ပကသ့ၣ်ညါလီၤ ကီၢ်ပယီၤဒီဘ့ၣ် ကဲထီၣ်တၢ်သဘုၣ်ဖးဒိၣ်, ပတၢ်အိၣ်ဖှိၣ်ဖိအါဖု ဘၣ်သုးအလီၢ်ကျဲလီၤ. လၢတခ့သီအတီၢ်ပူၤန့ၣ် တၢ်သိၣ်လီၤ ဖဲန့ၣ်အခါ ယကဲကီၢ်နဲၣ်ရွဲၣ်, ယဘၣ်ချုးသိလ့ၣ်အခိၣ် 30, 40, ပကဘၣ်လဲၤတီၢ်ပှၤ မ့ၢ်လၢ 20, သဝီလွံၢ်ဖျၢၣ်ယဲၢ်ဖျၢၣ်နကနၣ်, နဘၣ်စိာ်ဃုသၣ် ဘၣ်စိာ်တၢ်မုၢ်ဘိ တဒူၣ်ခံဒူၣ်န့ၣ် တခိၣ်တဒူၣ်ခံဒူၣ်တခိၣ် ပဘၣ်ချုးဝဲဒၣ်သိသ့ၣ်တဖၣ်, ပဘၣ်ချုးဝဲဒၣ် ပှၤအိၣ်ဒီးသိလ့ၣ်တဖၣ် သူၣ်ကိၢ်သးဂီၤ, တနံၤနကနၣ် ဟဲအိၣ်လၢ တၢ်အိၣ်လၢခိဟဲအိၣ်လၢဝ့ၢ်ပူၤဒ်ခဲလီၤ. အီၣ်တသ့အိၣ်တသ့အိၣ်တဘၣ်, ပှၤလၢဒဲပူၤနကနၣ် အိၣ်တဆူၣ်တချ့လီၤဘှံးလီၤတီၤ, ယကဲခိၣ်နဲၣ်ရွဲၣ်လီၤ. ယကဘၣ်မၤဒ်လဲၣ်. ယဟးတဂၤလီၤ. ယလဲၤဆူခိ, ဆူပပှၤကလုာ်ပၢၢ်ဆၢတၢ်တဖု, လဲၤတုၤမ့ၢ်ဒၣ်ပဒီပုၢ်ဝဲၢ်, အိၣ်အဝဲၢ်ခွါ, နဟဲတဂၤလီၤဧါ. ယဟဲတဂၤ, နဟဲဘူးကဒါဃီ, ဒီးတဘူးသ့ဧါ. ခဲပထံဖိကီၢ်ဖိဘၣ်ကီဘၣ်ခဲနးမးလီၤ. ပကသုးကျဲၤသကိးတၢ်ဂ့ၢ်တမံၤကသ့လၢ ပကတဲလၢဖုၣ်လီၤ. ယလဲၤထဲတဂၤလၢတ့ၢ်ကျါဝးကျါ ကျဲတအိၣ်ဃိတအိၣ်, နမ့ၢ်ထီၣ်အဟံၣ်န့ၣ် အိၣ်တၢ်လီၢ်န့ၣ် နဘၣ်ဆှဲထီၣ်ဝဲပျံၤအပျံၤတမံၤ ဂံၢ်ဖိတန့ၣ် နဘၣ်တွဲထီၣ် ကျဲတအိၣ်ဘၣ်. အသနာ်က့ပတဲလၢဖုၣ်လီၤ. 94 န့ၣ် ဒီဖုညါဟဲက့ၤမးတၢ်ဃူတၢ်ဖိး ဒီထံဒီကီၢ်နကဒါသူၣ်ခုသးခု, ပှၤဝ့ၢ်ဖိဒီဝ့ၢ်ညါန့ၣ် ဖီလီၤဖီကီၢ်တဖၣ် တူၢ်လိာ်ဝဲဒၣ် ပပှၤကလုာ်တဖၣ် လၢတၢ်ဟဲက့ၤမၤဃူမၤဖိးလီၤ. ပထံၣ်တၢ်ဝဲန့ၣ်န့ၣ်မ့ၢ်ဒၣ်တၢ်အဒိလၢ နီၢ်အ့စတၢ်မ့ၢ်ဖဲန့ၣ်အခါမး တၢ်ဝံတၢ်ကဲကတီၢ်ဒ်အပှၤကလုာ်လၢကဟဲ ဖျိးန့ၢ်ဖီကီၢ်တသ့, ဘၣ်ဆၣ်သနာ်က့ဒီး အဝဲတဒ်သိးန့ၣ်ဘၣ်. မ့မ့ၢ်တခီ တၢ်သူၣ်အိၣ်သးအိၣ်နီၢ်နီၢ်, အဝဲမၤဆိဝဲနီၤ, အဝဲမၤဆိဝဲ, တဲဝဲ ဘါထုကဖၣ်လၢယဂီၢ်, ဒီးယပှၤရ့ယပကမၤ ဒီပုၢ်ဝဲၢ် ခဲအံၤပတဲလိာ်ပသး, အဝဲန့ၣ် မုၢ်နံၤပသီဝဲန့ၣ် ပကမၤလီၤ, ပကဒုးတၢ်ဘါထုကဖၣ်လီၤ, ပမၤလၢဆိလီၤ. ပဖိပလံၤလၢန့ၣ် ပကွဲအီၤသ့, ပှၤလၢပဘၣ်ထွဲဒီးပှၤ ပကွဲအီၤသ့, ဘၣ်ဆၣ်ဒီးပတၢ်ကွဲမ့ၢ်မုာ်ဒီး ပတၢ်ကွဲမ့ၢ်ဘၣ်ဒီး ပှၤဟဲလၢပှၤမၤန့ၣ်, တၢ်ကွဲမ့ၢ်တဘၣ်ဒီး အလဲၤဒၣ်န့ၣ်တၢ်န့ၣ် ပတဲမုၢ်ကလီၤ ထဲဟံၣ်ဖိဃီဖိဒၣ်လဲာ်န့ၣ် တၢ်ဘၣ်လိာ်ဘၣ်စးတအိၣ်, မ့မ့ၢ်နီၢ်အ့စတၢ်အနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲဒၣ်တၢ်ဖးဒိၣ်လၢ ပှၤဘၣ်ဘါထုကဖၣ်တၢ်လၢအဂီၢ်န့ၣ်လီၤ. ပကွၢ်ကဒီးလၢ 4 အဆၢဖိ 35, အ့စတၢ်ဆၢဒိၣ် 4 အဆၢဖိ, ဝံၤလံ, အဆၢဒိၣ်, အ့စတၢ်ဆၢဒိၣ် 8 အဆၢဖိ 6, နီၢ်အ့စတၢ်, မၢပှၤစံးဘၣ်စီၤမၤတကဲၤ, တၢ်ဝဲအံၤ မ့ၢ်ဒၣ်တၢ်ဖးဒိၣ်လၢ ပကတဲလၢတၢ်အချၢတစဲးန့ၣ် ဒီဖိဒိၣ်ဖါတံၢ်ခံဂၤန့ၣ် တၢ်နၢ်ပၢၢ်လိာ်သးအိၣ်လီၤ. တၢ်နၢ်ပၢၢ်, အဖိဒိၣ်မ့ၢ်တဲန့ၣ် အဖါတံၢ်မၤထွဲ, ဖါတံၢ်မ့ၢ်တဲန့ၣ် ဖိဒိၣ်မၤထွဲ, တမ့ၢ်ဖိမုၣ်အယ့ဘၣ်. ဘၣ်ဆၣ်က့ဒီးဖါတံၢ်တဲအသိးန့ၣ်မၤ, ဒ်အဝဲတဲအသိးဖါတံၢ်မၤထွဲ, ဒီပုၢ်ဝဲၢ် လံာ်စီဆှံတတီၤအံၤန့ၣ် မ့ၢ်ဒၣ်တၢ်ကဲဘျုးဖးဒိၣ်လၢယဂီၢ်ထီဘိလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, လံာ်စီဆှံအသီမ့ၢ်ဂ့ၤ, ခဲပဒုၣ်ပဒါန့ၣ်မ့ၢ်မတၤလဲၣ်, ဖံဃိ, ကဲသရၣ်သးစၢ်ရၢနီၤ, ဒီးဘျီ ဃးလၢဟါခီမ့ၢ် နၣ်ရံၣ်ဝဲနဟဲက့ၤနီၤ, နမ့ၢ်တဟဲက့ၤန့ၣ် နကသ့ၣ်ညါဘၣ် တၢ်ဝဲန့ၣ်ဘၣ်တူၢ်တူၢ်သးသးလီၤ. မ့ၢ်စဲးခံတစဲးဖိ နဟၢဖၢဘၣ်ဝံၤလီၤ. ယဖိအိၣ်ဒံးဒၣ်တဂၤလီၤ. ဖဲန့ၣ်အခါ 1973 န့ၣ် ယသရၣ်မုၣ် ယဲယဟးဆူၣ်မးဟါခီ, ယဟး ယလဲၤအိၣ်သကိး ယမိၢ်ယပၢ်ဒီးပျီနၤလီၤ. ပကတိၤလၢသးကမဲာ်ဆံးစိ ဒီးတၢ်သံတၢ်ပှၢ်အိၣ်ဒီး ယသရၣ်မုၣ်တဲ အပၢ်, တဘၣ်ဟးက့ၤဆိတဂ့ၤ, ယမံလၢဟံၣ်တဂၤတဘူၣ်ဘၣ်. မံလၢဟံၣ်တဂၤတဘူၣ်ဘၣ်, ယပျံၤတၢ်. နုာ်လီၤဖဲဒံးဟးထီၣ်ဖဲအံၤ, နုာ်လီၤခီ ဒံးဟးထီၣ်လံခီ, ဘၣ်တဟါ အဝဲကိးဟါဒ်န့ၣ် အဝဲပံးတြဲၤ, ပံးတြဲၤဖးဒိၣ်ဒီး ယမ့ၢ်ဟဲက့ၤဃိန့ၣ်ထီတစဲး, ယမ့ၢ်ဟံးန့ၣ် ပဟံၣ်တဖျၢၣ်ခီၣ်ထီဝဲဃုဂၤ, ယမ့ၢ်ဟဲက့ၤလံအဝဲ နၤတဂၤန့ၣ် နၤတဂၤန့ၣ်တဲဒ်တဘီဒီး လဲၤထီၣ်အီတြဲၤဘၣ်က့ၤန့ၣ်, အိၣ်သၢသီလွံၢ်သီတဘီဒီး ယလဲၤကဒီးလီၤ. လဲၤတဂ့ၤန့ၣ် လဲၤန့ၣ်, တၢ်ပိာ်ခွါအနၢ်အိၣ်တခီန့ၣ်, လဲၤတဟါဘီ ယဟဲက့ၤ ယကမဲာ်ဆံးစိ လါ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 , ဟဲက့ၤသူၣ်ဝံၣ်သးဆၢသူၣ်ဖှံသးညီ, ယယီၤလီၤဟံၣ် ယထီၣ်ဃီ ဟံၣ်ဒီဖျၢၣ်ဃုဘၣ်, ယဆီၣ်လီၤပဲတြီတပံး, အလၢတဟါညါ အမိၢ်တဂၤ နၤလိၣ်နၤလဲၣ်, တပံးပဲတြီတပျံၤတၢ်မးန့ၣ်, ယဟဲက့ၤတုၤလၢတမှံၤဒီး ကျဲခၢၣ်သးလိၤလိၤန့ၣ်, ဟဲက့ၤတဘီဒီး ယထွဲလီၤယခီၣ်အါယၤဘါယၤ, ဒီးတဂၤလၢ ဘ့ၣ်စပွဲခိၣ်ဖးဒိၣ်တဖျၢၣ် ယတသ့ၣ်ညါ, ယက့ၤသးဘၣ်လိၤလိၤယခိၣ်, ယသးဘီ ယကၠိဆိဘၣ်လၢအဂီၢ်ပၤဒ့ အဝဲလၢလီၤမံကကံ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 န့ၣ်, အလၤလၤလၤဆါန့ၣ် တဲတဘၣ်လၢညီဖဲန့ၣ် နကနၣ်နခိၣ်သးဂ့ၤလဲၤဘျၢဝဲလၢ ဂီၢ်ပၤတခါန့ၣ်, အဝဲတဲ သ့ၣ်ညါဘၣ်လံဧါ, တဘျီတဘျီဒီး ပိာ်ခွါမ့ၢ်ပိာ်မုၣ်မ့ၢ်မၤလိာ်သးန့ၣ်နီၤ, ပသ့ၣ်နီၣ်သ့လီၤ. ဘၣ်မနုၤလဲၣ်, ပတၢ်နၢ်ပၢၢ်လိာ်သးမ့ၢ်တအိၣ်န့ၣ် ကဲထီၣ်တၢ်ကီတၢ်ခဲဒ်သိး ယခီၣ်ဘၣ်ဘျၢလၢ အီၣ်မ့ၢ်စပွဲတဖျၢၣ်အဃိဒီး ညီဘၣ်ဖုကသံၣ်ဖီၣ်, တဘျီတဘျီ ဟံၣ်ဖိဃီဖိတဘၣ်လီၢ်ဘၣ်စးဝဲ, ဖိဒီးလံၤတဘၣ်လီၢ်ဘၣ်စးတအိၣ်ဝဲ, ဒီမါဝၤခံဂၤ လၢတၢ်သးကံၢ်အဃိဒီး တကတိၤလိာ်သး, တၢ်လၢနတကတိၤလိာ်သးန့ၣ် တၢ်ကီကတၢၢ်လီၤ. နကလဲၤဖဲလဲၣ်, နကအိၣ်ဖဲလဲၣ် ကတဲတဘၣ်. ကဘၣ်လဲၤထူစံာ်န့ၣ် အစံာ်လီၤအီၣ်ခံတီၤ, အဒိန့ၣ် တတီၤန့ၣ်အိၣ်ဒၣ်လၢ မ့ၣ်အူသံး, တၢ်လီၢ်တတီၤန့ၣ်အိၣ်လၢ ကဘီ, ဖးယံာ်ယံာ် ဘၣ်ခီထံကျိဝဲန့ၣ်, အဝၤတဂၤန့ၣ် တကတိၤတၢ်ဘၣ်, အမါဘၣ်ပဆၢမ့ၢ်မး, အဝၤစိာ်လီၤ အထူၣ်, တုၤလီၤအပနၢ်တုၤလဲၣ် တကတိၤလိာ်သးန့ၣ် တၢ်ကီဖးဒိၣ်, တနၢ်ပၢၢ်လိာ်သးန့ၣ် တၢ်ကီဖးဒိၣ်. လဲၤအီၤလဲၤလၢ ထးခီတခီလၢ ထံကျိထံတီၢ်ပၢၢ်တခီ, ထူစံာ် မုၢ်ထူၣ်လံ ဆ့ၣ်နီၤကွၢ်, မ့ၢ်တကတိၤလိာ်သး အမါကဘၣ်ဟဲဆှၢမ့ၢ် အမါဒွးတဘၣ်, ယကဘၣ်လဲၤလၢမုၢ်ထီၣ် ဘၣ်လဲၤလၢကလံၤစိး, လၢထံခံဂၤထံ, ဒွးတဘၣ်. မါလဲၤလီၤလၢ တၢ်ဖီလာ်လၢကဘီတခီန့ၣ်, နကနၣ်ကအိၣ်ဝဲလွံၢ်မံၤလၢ်ကျဲန့ၣ်, နထီၣ်ထံကျိခီထံကျိ, လဲၤတုၤလၢစံာ်ပျီတထံၣ်အဝၤ, အဝဲခီနၤ, လၢသူၣ်လၢအကျါန့ၣ် ဝံအမ့ၢ်ထံ ကကိၢ်ဂီၤ 2 နၣ်ရံၣ်မးတုၤလၢအဝၤအိၣ်, ပာ်လီၤအကုလဲၤ, အဝၤလီၤဘှံးလီၤတီၤ, တသ့အီၣ်မ့ၤ, လၢတၢ်တဖိးတဟူးတဝးအဃိဒီး, အီၣ်ဘၣ်မုၢ်ဆါခီသးလၢ 2 နၣ်ရံၣ်, လၢတကတိၤလိာ်သးအဃိဒီး အတဂၤဘၣ်ခီနီၢ်ဂီၢ်ထံကျိထံခွါတၢ်ဆူးကတီၢ် လၢသူၣ်အကျါန့ၣ် 4 နၣ်ရံၣ်ကျဲ ဒီပုၢ်ဝဲၢ်, အဝဲန့ၣ်မ့ၢ်ဒၣ် ဟံၣ်ဖိဃီဖိတဒူၣ်လီၤ. အစးထီၣ်ပကွၢ်ကဒါက့ၤ လၢတၢ်တဘၣ်လိာ်ဖိးဒ်တကနၣ်ဃုာ်လိာ်သးအဃိဒီး ကဲထီၣ်တၢ်ကီတၢ်ခဲလီၤ. ပကလဲၤဆူညါတစဲး, ဒီးအ့စတၢ်အဆၢဒိၣ် 8 အဆၢဖိ 16, 15, 16, 17, ပကွၢ်ဖဲန့ၣ် ဖးသကိးဖဲန့ၣ်. အဝဲန့ၣ်လၢခံ ကတၢၢ်တၢ်ကွၢ်ဆၢၣ်မဲာ်, တၢ်အကါဒိၣ်အိၣ်ဖဲအဘၢၣ်စၢၤတခါ လၢပကြၢးမၤန့ၢ် ပကြၢးတိၢ်န့ၢ်, မ့ၢ်န့ၣ်နီၢ်အ့စတၢ်အဆၢဒိၣ် 8 အဆၢဖိ 6, အဝဲန့ၣ်န့ၣ် ဒီနံၤညါပတၢ်မၤလိလၢနီၢ်အ့စတၢ်မ့ၢ်တၢ်ကတိၤလၢအလုၢ်ဒိၣ်ပှ့ၤဒိၣ်, 8 အဆၢဖိ 6 ပကဖးသကိး. လၢအပှၤကလုာ်အဃိ ခိးအသးလီၤ. ပမ့ၢ်လဲၤတုၤ မျီမးမျးယံၤတဝံတကးန့ၣ် ဖုစီဘူၣ် ပှၤမၤန့ၢ်လၢၢ်ထူၣ် တနံၤဘျီ တနံၤဘျီ ပှၤမၤတၢ်သ့ၣ်နီၣ် ခိးအသး, ခဲအံၤ နီၢ်အ့စတၢ် မ့ၢ်နီၢ်ပၤမုၣ်သီသံၣ်ဘှဲ အဲၣ်အပှၤကလုာ် ဒီလီၤအသး ဒီးညါပမ့ၢ်ဘၣ်တဲလီၤ. တဲတၢ်ကတိၤန့ၣ် တမ့ၢ်တၢ်အဆံးဘၣ်. ခဲပအိၣ်မူလၢထံတဘ့ၣ်ကီၢ်တဘ့ၣ် ပမၤဘူးလဲၣ်, ပမၤတဘူးဘၣ်. ဘၣ်ဆၣ်ဒ်ကစၢ်ဟ့ၣ်အီၤတၢ်ခွဲးတၢ်ယာ် ပကတဲလၢကစၢ်ယွၤလီၤ. အဝဲကဲဘၣ်နီၢ်ပၤမုၣ်ဒီး ဆၢထၢၣ်ဒူဒူ, ဒီးအဝဲ အဂ့ၢ်ဒ်အံၤ, တၢ်အၢတမံၤလၢအကဘၣ်ယပှၤကလုာ်န့ၣ် ယထံၣ်ကကဲဒ်လဲၣ်. တၢ်ကမၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ်. အပှၤကလုာ် အဘူးအတံၢ် တမ့ၢ်တကိၢ်ကီစၢ်ဘၣ်. ဘၣ်လံ, ထဲယပှၤယဖိဃီဖိဘၣ်လံ, ဘၣ်ဂၤဒ်တၢ်တူၢ်ဘၣ်. ဒီပုၢ်ဝဲၢ်ဧၢ, တၢ်မၤလိဖးဒိၣ်, နီၢ်အ့စတၢ်မ့ၢ်ပှၤပိာ်မုၣ်တဂၤလီၤ. ပှၤဒိၣ်တၢ်ဂ့ၢ်ဒိၣ်မးလီၤ. ကနၣ်အဖါတံၢ်ကလုာ်လီၤ. မူဝဲ တမ့ၢ်ထဲလၢအဂီၢ်ဘၣ်, လၢအဂီၢ်လၢပှၤကလုာ်အဂီၢ်. ကဲ, ဒီပုၢ်ဝဲၢ်ဧၢ, ဆၢကတီၢ်ခဲခါအံၤ တၢ်မ့ၢ်ကွၢ်လၢ တၢ်ဂီၤပူၤန့ၣ် တၢ်ဟဲထီၣ်အကလုာ်ကလုာ်လီၤ. တၢ်ဟဲထီၣ်အကလုာ်ကလုာ် အဃိဘၣ်မနုၤယဲ ပဟ့ၣ်ခီဟ့ၣ်နီၤသကိး ပကတိၤသကိးတၢ်လၢတဂီၤညါအံၤန့ၣ်မ့ၢ်ဒၣ် တၢ်ဘၣ်ပှၤဒ်အကတီၢ် ဒ်သိးသိး ဘၣ်ဒိဘၣ်ထံးတနါဘၣ်. ပမ့ၢ်တထံၣ်န့ၣ် ပတပလၢၢ်ဘၣ်. ထဲပနၢ်ဟူန့ၣ်တလီၤတံၢ်, တုၤနထံၣ်တဘျီန့ၣ် အလၢလၢ, ယတဲလၢမၤကတဘျီ, ယစးထီၣ်ဒိးသိလ့ၣ် ထီၣ်ဖဲလီၤ. လၢယသိး အမဲာ်ညါတစဲး နန့ၢ်လီၤတသ့လၢၤဘၣ်. ဘၣ်လဲၤဆူပှၢ်လၢ်ကျါအါ ဒ့ကူဒ့က့ၤအါ, နကဒါနဒိးသိလ့ၣ်, နယီၤဒ့ဆါဖဲန့ၣ် လီၤဒိဖဲန့ၣ်, နက့ၤတုၤအီၤ ကါဘ့ၣ်ထူၣ်ဖျိကဒီးလၢကျဲန့ၣ် ဘၣ်လဲၤ တုၤလၢ ကဘၣ်တမုာ်ထူၣ်ကဘၣ်တုၤန့ၣ် ဘၣ်လဲၤဒီနံၤညါဟါခီမးတုၤ, ယဆိကမိၣ် တၢ်အံၤ တၢ်ကိးနၤလဲၣ်, ဒီးပထံၣ်လၢ line ပူၤဒီး ပှၤတဲဝဲဒၣ်ဒ်လဲၣ်, ပှၤလၢအကကတိၤ တၢ်လၢပတၢ်ဂ့ၢ်တၢ်ကျိၤအံၤလၢတၢ်မၤဟူပဂီၢ်တအိၣ်လဲၣ်. မတၤလဲၤဘူးတဂၤလဲၣ်, တၢ်အံၤလၢညါယလဲၤဘူးမး ခဲယလဲၤတဘူးဘၣ် မ့ၢ်တဲလိၤလိၤ, စးနီၢ်အ့စတၢ်နီၢ်ကစၢ်ဒၣ်ဝဲ အကစၢ် အပှၤကလုာ်အဂီၢ် ဆၢထၢၣ်ဒူဒူ, ယထံၣ်ကကဲဒ်လဲၣ်. ပဒိးလီၤသိလ့ၣ်, ပူၤလီၤဒံၣ်မီဆိၣ်တဘျီဃီန့ၣ် နကွၢ်ကျဲကပၤစုစ့ၣ်စုထွဲ နပျံၤတၢ်တခီ သ့ၣ်လၢခံနံၣ်တီၢ်ပူၤန့ၣ် ထီၣ်ထီၣ်ထီၣ်ထဲသိး မ့ၢ်တဆဲးဖီခိၣ်န့ၣ် နလဲၤလၢသ့ၣ်ကျဲအဂ့ၢ်သနာ်က့ ကဒံယၤကပၤန့ၣ် အိၣ်ဒၣ်ထဲတပှီၢ်လီၤ. နကွၢ် နလဲၤကျဲစုစ့ၣ်စုထွဲ ဟံၣ်ဖးဒိၣ်လၢအဂ့ၤ, ဟံၣ်ဖးဒိၣ်လၢ ဟံၣ်ဆံးဖိလၢအတဂ့ၤ လီၤပှီၢ်ခဲလၢာ် တအိၣ်တ့ၢ်နီတဖျၢၣ်လီၤ. အါ, ယဆိကမိၣ် တၢ်အံၤ ယတမ့ၢ်အကစၢ်သနာ်က့ဒီး ဒိသူၣ်ဒိသးလီၤ. နမၤစၢၤအီၤကသ့မနုၤလဲၣ်, မၤတဘၣ်ဘၣ်. နာ်က့ ပှၤတနီၤ ဟဲက့ၤဝဲ မၤခဲခွါဝဲ မၤကပျဲကပျီဝဲ အဟံၣ်ပှၤပူၤတၢ်ပူၤ ယကနၣ်အမဲာ်ထံမဲာ်နိကလီၤဖဲန့ၣ်လီၤ. ကမၤတခီခီ ကဟီၣ်တခီခီလီၤ. အဃိဒီး ဒီပုၢ်ဝဲၢ်သ့ၣ် တၢ်အံၤတဖၣ် လၢပကွၢ်ဆၢၣ်မဲာ်က့ၤ နက့ၤတုၤလၢနဟံၣ်နဃီ ဟံၣ်ဒီဖျၢၣ်အီလီၤသး, တၢ်ဘျီဝံၤလံ, ယဘံၣ်ဒိၣ်ယဲၢ်ဖျၢၣ်န့ၣ် ပျီစီပျီ အိၣ်တ့ၢ်တၢ်ခိၣ်တခၢၣ်လွံၢ်ဖျၢၣ်ယဲၢ်ဖျၢၣ်, တၢ်ဂၤယၤလုၢ်တအိၣ်တ့ၢ်နီတဘ့ၣ်, ယကူတကးလၢအဂ့ၤဒ်န့ၣ်စီၤ, သရၣ်မုၣ်အကူတကးလၢအဂ့ၤဒ်ပှၤစီၤခဲလၢာ်, ပကတဲလၢဖုၣ်လီၤ. ပလဲၤလၢသရိာ်အိၣ်အိၣ် ကစၢ်ယွၤဧၢ, တၢ်အံၤမ့ၢ်ဒၣ်မုၣ်ကီၤလံၢ်အတၢ်မၤလီၤ. ဘါထုကဖၣ်တဂၤ နသီၣ်တအိၣ်တၢ်တအိၣ် ယဘၣ်ထီၣ်လၢ အိၣ်တဒၣ်ယဟဲကနံၤလီၤ. ယဒိတၢ်အိၣ်တခါတခါ ယယီၤတၢ်န့ၣ် နကနၣ်အိၣ်ထဲ မၢ်က့မၢ်ခီဒ်န့ၣ်, အန့ၣ်ဒီးဘၣ်ဆဲးယခီၣ်တဘိ, ယကွၢ်ဆိကမိၣ် ယဘါထုကဖၣ်ကစၢ်ဧၢ, တၢ်အံၤ ပမ့ၢ်တတူၢ်ဘၣ်န့ၣ် ပတသ့ၣ်ညါ, ပတပလၢၢ်ဘၣ်, တုၤပတူၢ်ဘၣ် ပပလၢၢ်ဘၣ်အီၤလီၤ. အိ တၢ်အံၤတၢ်အံၤ, ကစၢ်ဧၢ, မ်သုတပာ်ဒ့ၣ်ကမၢ်လၢအလိၤတဂ့ၤ, ပျၢ်တၢ်ကမၣ်တဂ့ၤ, မ့ၢ်တသ့ၣ်ညါဘၣ်အဃိဒီးမၤဘၣ်ဝဲလီၤ. တနံၤညါအံၤ ပမ့ၢ်ဘၣ်ကွၢ်လၢ calendar န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ် ဘၣ်တၢ်စဲးအီၤလၢကျဲကိးကပၤဒဲး, ပှၤဆှၢထီၣ်ဆှၢလီၤအီၤ, တယံာ်ဘၣ်ဒီးတၢ်ကပျၢ်ထီလၢထူၣ်စုညါလီၤ. ခဲ 15 နံၣ်န့ၣ် တၢ်ကပျၢ်ထီလၢထူၣ်စုညါလီၤ. ပထိးတတီၤကွၢ်လၢ နီၢ်အ့စတၢ်ဒီးကစၢ်ခရံာ်အတၢ်အိၣ်မူတစဲး, နီၢ်အ့စတၢ်န့ၣ်မ့ၢ်ဒၣ်ထဲအပှၤတကလုာ်အဂီၢ်လီၤ. ဘၣ်ဆၣ်ဒီးမၤဝဲအဂ့ၤကတၢၢ်, ခိးအသးသ့, ခိးအသးဘူး, တပာ်လီၤတဲာ်အဒီပုၢ်ဒီဝဲၢ်, တပာ်လီၤစဲးအပှၤကလုာ်ဘၣ်, မၤဝဲအဂ့ၤကတၢၢ် ကျဲးစၢးဝံၤကတၢၢ်. မ့မ့ၢ်ပကစၢ်ယ့ၣ်ၡူးခရံာ်န့ၣ် တယံာ်ဘၣ်ဒီးကတိၤတၢ်လၢခံလီၤ. မ့ၢ်လၢတသ့ၣ်ညါဘၣ်ဝဲဒီးမၤဘၣ်ဝဲလီၤ လၢထူၣ်စုညါအလိၤ. ဒီပုၢ်ဝဲၢ်ဧၢ, ဆၢကတီၢ်ခ့ခါခဲအံၤ ပကဘၣ်အိၣ်လၢတၢ်ကီတၢ်ခဲကဆူးကတ့ၢ်သနာ်က့ဒီး နီၢ်ဃၤနၤ လိၣ်ဘၣ်ဖိ ဘါထုကဖၣ်နီၢ်ကီၢ်တုၤအန့ၣ်ဘၣ်, နီၢ်အ့စတၢ် ကွၢ်လၢလံာ်စီဆှံပူၤ ဘါထုကဖၣ် ဒုးတၢ်အီၣ် ဃုာ်ဒီးအပှၤကလုာ်, ဃုာ်ဒီးအပှၤမၤတၢ်ဖိဒံးဘၣ်, ဒီးမၤနၢၤတၢ်, ပကတဲလၢမၤနၢၤတၢ်လီၤ. အဃိဒီး တနံၤညါအံၤ ခီၣ်ထံးတခါမ့ၢ်ဒၣ် နီၢ်ဃၤနၤ, နီၢ်အ့စတၢ်လၢအတၢ်မၤအဂ့ၤကတၢၢ်, ပမ့ၢ်ကွၢ်ဒီးကဲထီၣ်တၢ်မၤလိလၢ မ့ၢ်ပိာ်မုၣ်တဂၤလၢ အဃံလၤ, မ့ၢ်ပိာ်မုၣ်တဂၤလၢအထိၣ်ကစၢ်လီၤသ့, သုးကျဲၤတၢ်သ့, ဒ်သိးကကတိၤဘၣ်ဝဲစီၤပၤဒီး အဝဲဘၣ်ကျဲၤတၢ်အီၣ်တၢ်အီ, နကနၣ်တဆီတဆီတဆီ တဘျီတဘျီ ပကဲမိၢ် ပကဲပၢ်, ဘၣ်ဆၣ်သနာ်က့ဒီး တၢ်မ့ၢ်ကဲထီၣ်သးဒ်န့ၣ်န့ၣ် ပတအဲၣ်ဒိးကတိၤဘၣ်. နဖိတဂၤန့ၣ် သိၣ်အီၤမ့ၢ်တကဲန့ၣ် ဘၣ်လံ, လဲၤဒၣ်ဝဲ မၤဒၣ်ဝဲ, မ့ၢ်သ့ၣ်ညါဒၣ် ဟဲက့ၤဒၣ်ဝဲ, ပှၤလၢအဲၣ်ဖိအဲၣ်လုၢ်န့ၣ် တမ့ၢ်ဒ်န့ၣ်ဘၣ်. ဖိဧၢ, ကမၤလံ, ဟဲက့ၤ, ဃဲပှဲၤဒၣ်ကိးဂၤဒဲးန့ၣ် ပဘၣ်ကွၢ်ဆၢၣ်မဲာ်, ပမ့ၢ်အိၣ်ဒီးပဖိ, ပမ့ၢ်အိၣ်ဒီးပလံၤ, ပဘၣ်ကွၢ်ဆၢၣ်မဲာ် ပဟံၣ်ဖိဃီဖိအတၢ်ဂ့ၢ်, မ် မ့မ့ၢ်နီၢ်အ့စတၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးအထံဖိကီၢ်ဖိလၢကဘၣ်တၢ်မၤဟးဂီၤန့ၣ် အိၣ်တသ့ဘၣ်. ပဟံၣ်ဖိဃီဖိတဘျီတဘျီ, ပမ့ၢ်ကွၢ်, ပမ့ၢ်ဆိကမိၣ်, ယဖိမုၣ်အိၣ်လွံၢ်ဂၤ, ယဖိခွါလွံၢ်ဂၤ, ဖျီသးဂ့ၤဂ့ၤအိၣ်, ဖျီသးဂ့ၤဂ့ၤတအိၣ်. အဃိဒီးတၢ်တဲပှၤခဲအံၤခဲအံၤလီၤ. ပကဲခိၣ်ကဲနၢ် ပကဲသရၣ်သမါလၢဆိလီၤ. အဃိဒီးသရၣ်စၢ်ဂ့ၤဒိၣ်ထံသးဝံၣ်တၢ်, ပှၤတဂၤတဲဝဲဒ်အံၤ, တၢ်အိၣ်ဖှိၣ်သရၣ်အဖိမ့ၢ်အိၣ်, မုၣ်ကီၤလံၢ်ဒၣ်လဲာ် ကွဲးနီၣ်တချုးဘၣ်, မုၣ်ကီၤလံၢ်ဒၣ်လဲာ် ကွဲးနီၣ်တချုးဘၣ်, လၢသးမ့ၢ်တၢ်အိၣ်ဖှိၣ်သရၣ်အဖိအဃိ ဒီးမ့ၢ်လီၤ တဘျီတဘျီ ပမဲာ်ထံပာ်လီၤလီၤ. ဘၣ်ဆၣ်ဒီး ပမၤဃူမၤဖိးက့ၤ မိၢ်ဒီးဖိ ပကဲပၢ် ပမၤဃူမၤဖိးက့ၤမိၢ်ဒီးဖိအိၣ်လီၤ. လၢထံကီၢ်ပှၤကလုာ်ဂၤဒ်တဲတလီၤ, တၢ်အိၣ်ဖှိၣ်ထီဒုၣ်ထီဒါလိာ်သး, တၢ်အိၣ်ဖှိၣ်လီၤမုၢ်လီၤပှီၢ်, ယကဲကီၢ်နဲၣ်ရွဲၣ်တဘၣ်လဲၤလီၤ, တဘၣ်ကတိၤဒီနၢ်တုၤလၢဖးဖီမုၢ်ဘျဲၣ်, တုၤတၢ်ဘၣ်လိာ်ဘၣ်စးအိၣ် အဝဲအံၤ မ့ၢ်ဒၣ်တၢ်မူဒါတခါလၢ ပကဘၣ်မၤဃူမၤဖိး ပဘၣ်ကျဲးစၢးတၢ်ဒ်နီၢ်အ့စတၢ် မ့ၢ်ဒၣ်ပိာ်မုၣ်ဖိတဂၤနာ်က့ဒီး မၤတၢ်အဂ့ၤကတၢၢ်န့ၣ်လီၤ. ခဲအံၤ ပကဟ့ၣ်တၢ်ဆၢကတီၢ် 10 မံးနံး လၢတၢ်ကတိၤသကိး ဒီးပကလဲၤဆူညါတတီၤန့ၣ်လီၤ. ဆူညါတတီၤန့ၣ် ခဲကနံၣ်လၢ 11 နၣ်ရံၣ်ဘျဲၣ်ဒီး ကမ့ၢ်ဒၣ်လံာ်ယိၤနါလီၤ. ယတဲဝံၤလံ, တၢ်ဒုးတၢ်အီၣ်တၢ်အီဖးဒိၣ် လၢလံာ်စီဆှံအလီၢ်လံၤပူၤ ယပလၢၢ်ဘၣ်တၢ်ခံခါအဃိဒီး မၤန့ၢ်တၢ်မၤလိအါမး, ဒီးယဆိကမိၣ်လၢ သုကမၤန့ၢ်စ့ၢ်ကီးတၢ်မၤလိလီၤ. တၢ်သံကွၢ်မ့ၢ်အိၣ်ဒီးတဲသကိး, မ့ၢ်တအိၣ်ဒီးဟ့ၣ်ကူၣ်ဟ့ၣ်ဖးအါထီၣ် ကဲ, သရၣ်သးစၢ်, မၤန့ၢ်ကီး နီၢ်အ့စတၢ် ကဲဘျုးကဲဖှိၣ်စ့ၢ်, ကဲသုသးစၢ်ခံဂၤန့ၣ် သရၣ်သးစၢ်, ခဲအံၤန့ၣ် ပတဲတၢ်န့ၣ် လၢနီၢ်ဃၤနၤ, နီၢ်အ့စတၢ်န့ၣ် မ့ၢ်ပှၤမုၣ်ကနီၤဒိၣ်တၢ်ဂ့ၤ ကဲနီၢ်ပှၤမုၣ်ကနီၤမး မၤဝဲထဲန့ၣ်, ပဝဲဒၣ်ပဟံၣ်ဖိဃီဖိတဘၣ်တဲတၢ်ဖိန့ၣ်လီၤ. ထဲပဟံၣ်ဖိဃီဖိ ပကမၤဃူမၤဖိး လီၤလီၤပဘၣ်ဒံၣ်တၢ်အီၣ်တၢ်အီကလီၤ. ပဖိလၢမ့ၢ်လဲၤကမၣ်ကျဲန့ၣ် Saint Augustine အီၣ်လၢာ်ခဲလၢာ်မ့ၢ်တဲန့ၣ် အမိၢ်ဘၣ်ဘါထံကဖၣ် ဒုၣ်တၢ်အီၣ်တၢ်အီ အိၣ်လၢကရၢၢ်ပူၤဖးလံာ်စီဆှံ အဘျီဒ်ယဖိခွါတဟဲဘၣ်လဲၣ်. အဖိခွါကဟဲလၢကဟံးကဃ့ကိာ်ပှ့ၤ, အဝဲဟဲစိာ်လီၤကယီကယီ ကနၣ်ဝဲအမိၢ်တၢ်ထုကဖၣ်, စၢ်ဧၢ, ယဖိခွါ Augustine ဒီး ယမၤတနၢၤလၢၤဘၣ်, လၢယွၤစုပူၤလီၤ. ဖဲန့ၣ် အဝဲခွဲးလီၤအမိၢ်, အမိၢ် အံၤနၤတဂၤ ဟဲကးဒံဧါ, နသးလီတၢ်မနုၤလဲၣ်. အမိၢ်, နတၢ်ထုကဖၣ်ယနၢ်ဟူ, တနံၤဒီးဆူညါ ယတမၤလၢၤဘၣ်. တၢ်လၢယမၤတ့ ယတမၤလၢၤဘၣ်, တၢ်လၢယမၤတ့ ယတမၤလၢၤဘၣ်, တၢ်လၢယမၤတ့ ယတမၤလၢၤဘၣ်, ခဲအံၤယသးဆီၣ်လဲယလံ. ဒ် Augustine န့ၣ် ကဝဲသ့ၣ်သ့ၣ်လီၤ, ပဖိပလံၤဆၢကတီၢ်ခဲအံၤ, ဘၣ်ဆၣ်စံးဘျုးကစၢ်လီၤ. ယဖိလံၤ ယဖိခွါလွံၢ်ဂၤ, ယဖိမုၣ်လွံၢ်ဂၤ, ယဖိခွါတလီၤကနုာ်ကပၤနီတဂၤဒံးဘၣ်. ဟဲအိၣ်ဒီးဟံၣ်ဒီးဃီခဲလၢာ်, အဝဲအံၤ ဒ်သိးကအိၣ်တၢ်ဒ်အံၤကသ့အဂီၢ် ကလဲၤတၢ်ဒ်အံၤသ့အဂီၢ်န့ၣ် မိၢ်ဒီးပၢ်မ့ၢ်တၢ်ကါဒိၣ်လၢ ထီဘိ တနံၤတဘျီစှၤကတၢၢ် ပဘၣ်ဒုးတၢ်အီၣ်တၢ်အီ ကိးဟါဒဲးဂီၤတဘျီဟါတဘျီန့ၣ် ပကဘၣ်ဂၢ်လီၤတၢ်ထုကဖၣ်လီၤ. ကဲပှၤလၢအဲၣ်ဒိးတဲတၢ်အိၣ်ဒံးဧါ. ပတဲတၢ်အဒိ တဘျီဘျီဒီး ဘၣ်ဒိသူၣ်ဒိသးပှၢ်ကအိၣ်, ဘၣ်ဆၣ်ဒီးပတဲဒၣ်လၢပကစၢ်အဂ့ၤဒိၣ်တစဲး, ပတၢ်လဲၤခီဖျိလၢအဂ့ၤဒိၣ်တစဲး, ဒ်ယတဲမုၢ်ဃၢၤအသိးလီၤ. ပတဲဖဲဝံၤဖဲလီၤ. တဘၣ်ဟးတဲပှၤတဂ့ၤ. ယလဲၤမၤတၢ်ဃူတၢ်ဖိး, ဟဲက့ၤဒီပုၢ်ဒီဝဲၢ်သူၣ်ခုသးခု တုၤလၢဆၢကတီၢ်ဘၣ် ယဆိကတီၢ်လၢကီၢ်တၢ်မၤ, ယမၤတၢ်ဃူတၢ်ဖိး ယထံၣ်ဒီပုၢ်ဒီဝဲၢ်လၢ ယလဲၤကတိၤမၤဃူမၤဖိး, ပှၤတနီၤတဲဝဲဒၣ်ဒ်လဲၣ်, ဖုသရၣ်ဒိၣ်မီလံ မၤထံကီၢ်အတၢ်မၤ, မၤထံကီၢ်အတၢ်မၤအဃိဒီး တကြၢးလၢပကပာ်လၢတၢ်သးခုကစီၣ်အတၢ်မၤဘၣ်. ယတဲလၢဖုလီၤ, ပှၤပာ်ကတီၢ်ယၤအနံၣ် 10 လၢကီၢ်ပူၤန့ၣ်, ပတဲဖဲနီၤ, နံၣ် 10 န့ၣ် လၢတၢ်သူၣ်လီၤဘှံးသးလီၤတီၤအပူၤ, ဘၣ်ဆၣ်သးကစၢ်ယွၤဟ့ၣ်က့ၤယၤတၢ်ဆိၣ်ဂ့ၤဆိၣ်ဝါအသီလီၤ. လၢနံၣ် 10 တီၢ်ပူၤန့ၣ် ယထံၣ်ဘၣ်ဖုၣ်ခီၣ်, ယလဲၤအိၣ်ဘၣ်လၢဖုၣ်ခီၣ်သးအမါရူလၢဝ့ၢ်တကူၣ်, နလိၣ်ဘၣ်တၢ်မနုၤလဲၣ်. ပထံလီၢ်ကီၢ်ပူၤ ကၠိတအိၣ်, တၢ်ဟးလိာ်တၢ်, တၢ်ဆါဟံၣ်တအိၣ်, တၢ်ဆါဒၢးတအိၣ်, ယကဘၣ်ဆၢ, တဲလၢဖုလီၤ, ယဘှီဘၣ်ကၠိ 10 ကဲၢ်ဖျၢၣ်, တီၤကၠိ ဘှီဘၣ်တၢ်ဆါဒၢးတဖၣ်, ယဘှီဘၣ်ဖိၣ်ဃဲအကၠိဖးဒိၣ် လၢကယၤဖူတခီတဖျၢၣ်, ကၠိ 10 ကဲၢ်ဖျၢၣ်, န့ၢ်ဘၣ်ဝဲတိၢ်လၢဖုၣ်ခီၣ်တၢ်မၤစၢၤန့ၣ် အကကွဲၢ် 960, နကနၣ်, မ့မ့ၢ်ပှၤတနီၤဒ် မ့ၢ်ထၢန့ၢ်ထၢၣ်ပူၤဒ်ကန့ၢ်အါဒံလီၤ. ယဘၣ်ဒိအကလီၢ် 70, မ့ၢ်လၢ engineer ကမၣ်အဃိ, engineer ဒွးကမၣ်တၢ်အဃိ ယဘၣ်ဒိ, ယတန့ၢ်ဘၣ်တိၢ်အကလီၢ် 70 ဘၣ်. အဃိဒီးယစံးဘျုးကစၢ်ယွၤ လၢပှၤသူၣ်က့ၣ်သးကါယၤအဃိဒီး ပှၤမ့ၢ်ပာ်ကတီၢ်ယၤသနာ်က့ဒီး ကစၢ်စိာ်ကဖီထီၣ်က့ၤယၤလၢကျဲတဘိ, ယမၤဘၣ်ဖိၣ်ဃဲအကၠိသ့ၣ်တဖၣ်, ယဘှီဘၣ်ကၠိလၢပှၤမၤတကဲအီၣ်တကဲတဖၣ်, အဃိဒီးယစံးဘျုးကစၢ်ယွၤ, ဒီပုၢ်ဝဲၢ်ဧၢ, တၢ်မၤသကိးတၢ်လၢ တၢ်အိၣ်ဖှိၣ်လၢကီၢ်န့ၣ် တဘၣ်ဆိကမိၣ်ညီတဂ့ၤ, ပှၤမ့ၢ်ဆိကမိၣ်ကမၣ်နၤဒ်, ဘၣ်ဆၣ်ဒီးတၢ်ဝဲန့ၣ် ထံပှၤမ့ၢ်မၤနၤဒ် သးအုးတဂ့ၤ, အဝဲနဘၣ်ဆိကမိၣ် တၢ်မၤယၤဒ်န့ၣ် တၢ်ဆိၣ်ဂ့ၤအသီခဲလီၤ ဒွးပာ်စၢၤ, ခဲအံၤတဘၣ်ဒံးဘၣ်ကမၣ်ပှၤနီၢ် တၢ်ဆိၣ်ဂ့ၤအသီန့ၣ်တဘၣ်တဲတဂ့ၤ, ယဖိသၣ်ခါယတဲလံ, ယသရၣ်မုၣ်တဲယၤထီဘိ တဘၣ်တဲက့ၤတၢ်လီၢ်လံ, ဒီးဘၣ်တဲတဂ့ၤ, တဘျီဘျီနတဲဒိးတဲ နဘၣ်တဲနဘၣ်တဲ, ဒီးခီၣ်ဖံးတဘၣ်နၤ ခဲန့ၣ်ဒီးပှၤသိလ့ၣ်အကယၤ 500 တၢ် နဆိကမိၣ် တၢ်ဆိၣ်ဂ့ၤန့ၣ်ဖးဒိၣ်, နီၢ်အ့စတၢ်နီၢ်ကစၢ်ဒၣ်ဝဲ ကသးခုထဲလဲၣ်, အပှၤကလုာ်ထူၣ်ဖျဲး နကနၣ်လၢခံသီသၢသီ နကနၣ် ကသ့ၣ်ရီဖဲန့ၣ် ပှၤကညီဖဲန့ၣ် ရၤလီၤလံဒ်သိး ဒီးထံၣ်ဒီး နကနၣ် ပှၤယူဒၤဖိတဖၣ် သူၣ်ခုသးခုမၤမူမၤပှဲၤဖးဒိၣ်လီၤ. ကဲ, 10 နၣ်ရံၣ် ပကဝံၤအသး 10 မံးနံး, ခဲက 10 မံးနံးဒီး ပကစးထီၣ်ကဒါက့ၤ မ့ၢ်နီၤ, သ့စရီဘၣ်, မ့ၢ်သ့ဒီး မၤဟးဖှံ တၢ်သံကွၢ်မ့ၢ်ဒီးသံကွၢ်နီၤ တဘၣ်အါန့ၣ်, ယတမ့ၢ်ပှၤဒိၣ်ပှၤထီ, ယတမ့ၢ်ပှၤကူၣ်ဘၣ်ကူၣ်သ့အဒိၣ်ထီ ဒ်သိးပှၤဖျိ doctorate လၢ ဒ်ဘ့ၣ်ဒ်ဘ့ၣ်ထါဘၣ်. ကဲ ပကဆဲးခဲဂၤန့ၣ် ပကဆဲးကဒီးဆူလံာ်ယိၤနါလီၤ. တၢ်ဝဲစ့ၢ်ကီးန့ၣ်မ့ၢ်တၢ်ဒုၣ်တၢ်အီၣ်တၢ်အီဖးဒိၣ် ကဲ တၢ်ဆၢကတီၢ်ဘၣ်လံဒီး ပကလဲၤဆူခံတီၢ်တပတီၢ်မး. ပကသးဝံၣ် ယ့ၣ်ၡူးဧၢ, ဆူညါမ်ပလဲၤဒီးနၤ, ပကျဲတမုာ်သနာ်က့ ပကပိာ်နခံသးခုစ့ၢ်, ဆှၢပှၤလၢနစုဆူပကိာ်မုၢ်. ယ့ၣ်ၡူးဧၢ, ဆူညါ မ်ပလဲၤဒီးနၤ, ဒီးပကျဲတမုာ်သနာ်က့ ပကပိာ်နခံ သးခုစဲးဆှၢပှၤလၢနစု ဆူပကိာ်အမုၢ်. တၢ်ဘျုးဒိၣ်မး ဆ့ၣ်နီၤ. ခဲန့ၣ် ပကမၤလိလံာ်ယိၤဘၣ်, လံာ်ယိၤနါ, ယမၤတၢ်ပာ်စၢၤတၢ်ဘၣ်လိသၢခါ, တခါဒ်စီၤယိၤသးဒ်ဖးထီ, ဘၣ်ဆၣ်သနာ်က့ဒီး မ့ၢ်ဘၣ်လၢခံဒီး ကမၤလိသကိးတဘျီမး. လံာ်ယိၤနါ အကဝၤကဒါက့ၤ ပဟး campaign ပှၤသမူလၢညီနုၢ်သးဝံၣ်တၢ်, အိုဖါဖယၤ, ဘယ်သူအားဖါမိန့်တော်ကြား, အရှင်ယောနာ ဖယၤမိန့်ကြား, အဝဲမၤ ရှင်ယောနာ, ရှင်ယောနာက ရှောင်ရင်းထွက်သွားသည်, ပင်လယ်ထဲမှ သင်္ဘောကြီး ယောနာသယ်စီးသည်. တုၤလၢညၣ်ဖးဒိၣ်ယိာ်ဒီး ရှင်ယောနာက ငါးကြီးမျိုလိုက်ပြီး ဆွံ အဝဲမၤလီၤ, ငါးကြီးမျိုလိုက်ပြီး ဆွံ ပှၤမၤဒိးတဘၣ်, အဝဲမၤန့ၣ်လီၤ ဘဲဒိၣ်တစဲး လီၤဆၢဒိၣ်တစဲး. အဃိဒီးလံာ်ယိၤနါဘၣ်မနုၤယဃုထၢလဲၣ်န့ၣ်မ့ၢ် တၢ်စ့ၢ်ကီး တၢ်ခံမံၤတမံၤ လၢတဂီၤညါန့ၣ်မ့ၢ်ဒၣ် ပှၤဒီဖုဒီဂီၤ ဒီခူဒီဝ့ၢ်, နီၢ်အ့စတၢ်န့ၣ် ပှၤဒီကလုာ် ပှၤဒုးတၢ်အီၣ်တၢ်အီ ပှၤထုကဖၣ် ကဲထီၣ်လူၤထီၣ်, စီၤယိၤနါန့ၣ် မ့ၢ်ပှၤတဂၤ လၢကစၢ်မၢလီၤ. အဃိဒီးခဲအံၤန့ၣ် ယတဲမုၢ်ကလီၤ ယလဲၤတုၤလၢကီၢ်ဆၢ 84, 85, ပဟးလၢကီၢ် ဟးလၢဒံၣ်မီစိၣ် ဟးဝံပတၢ်ဝံတၢ်ယိး ပဝံလီၤပဟုသး ဝံလီၤဟးကီ ပဝံလီၤပထၢၣ်လီၤမံလီၤဒါ တဂၤတၢ်ဝံတၢ်ဂၤ ထီၣ်ကစၢၢ် သၢသီကျဲ လဲၤမံလဲၤကျဲခံနၤ ထီၣ်ကစၢၢ်လီၤကလုၢ်ခီထံကျိထံခွး ကိးနၤလဲၣ်, တဘျီပှၤဆိကမိၣ်ပှၤဒ်ပတဲလီၤ. သရၣ်ဒိၣ်တဂၤမၤထံကီၢ်အတၢ်ဂ့ၢ်, နီၢ်ခိအတၢ်ဂ့ၢ်, တုၤပှၤနၢ်ပၢၢ်သ့ဒီး တၢ်ဆိၣ်ဂ့ၤဟဲလၢခံလီၤ. တၢ်ခဲမုၢ်ဆ့ၣ်အခီန့ၣ် ယကဘၣ်ထုးလီၤထါ အကျိၤ 150 ဘီ, ကျိၤ 150 ယထုးလံ ခဲမုၢ်ဆ့ၣ်အခီ ယဘၣ်ပြၢလီၤ. အဃိဒီး တဲဝဲဒၣ် ကညီဘျၢထံခိၣ်ဝ့ၡၢၣ် တၢ်တူၢ်အသီအဝဲသ့ၣ်, လံာ်လဲၢ်ဒီးတၢ်ဆဲးတၢ်လၤ, တၢ်ကွဲမုာ်ဆူပှၤကိးဂၤ, တၢ်ကွဲသတြီၤအသီ မ့ၢ်ထါဟူထါပိာ်တခီ, အဝဲ ခဲမုၢ်ဆ့ၣ်အခီန့ၣ် ဘၣ်ပြၢတၢ်ဝဲ, ခဲအံၤတၢ်ဟူတၢ်ဖိးတအိၣ်အဃိဒီး တၢ်ဒုးကွဲးပှၤလံ, ပှၤကညီဘျၢထံခိၣ်ဝ့ၡၢၣ်နီၢ်ကစၢ် လိၣ်ဘၣ်တၢ်ဃူတၢ်ဖိးလီၤ. ဟံၣ်ဃီတဃူတဖိးလၢၤဘၣ်. ယဟးလၢကျဲ, ယဒိးသိလ့ၣ်, ယလဲၤလၢဖၠါပူၤ, ယကွၢ်မ့ၢ်ဒီပုၢ်ဝဲၢ်ဒုး တၢ်ခဲအံၤန့ၣ် လၢထံတမုာ်ကီၢ်တမုာ်အဃိဒီး ခိၣ်နံၣ်ဘၣ်ဒိနၤဝဲ တနံၣ်ဃၣ်ဃၣ် ယဖိခွါဟဲတဲယၤ, အပၢ်, ပှၤဟဲစိာ်ဖိသၣ်တဂၤ, ဝံၤဒီးအသီဖဲန့ၣ်လီၤ, အမိၢ်ဒိၣ်အပၢ်, အမိၢ်အိၣ်အပၢ်အိၣ်, ပကတဲလၢပှၤလီၤ, ပှၤလုၢ်ဖိလီၤ, ဒီး ဒီပုၢ်ဝဲၢ်လၢဝ့ၢ်တကိး ယံၤန့ၣ်မ့ၢ်လၢ gracious တၢ်ဆိၣ်ဂ့ၤသီ ဖိဒၣ်လဲာ်န့ၣ် ပာ်တ့ၢ်ဝဲ, ဒီးပထံၣ်ဘၣ်လၢ line ပူၤစ့ၢ်ကီးလီၤ. ဆါဝဲဖိအိၣ်ဝဲလီၤ. ခဲအံၤပနာ်တစဲး ပထံၣ်ဘၣ်လီၤဒီပုၢ်ဝဲၢ်ဒုး ပအိၣ်ဘၣ်ဖဲအံၤ ပအိၣ်ဘၣ် တၢ်သယုၢ်သညိဘၣ်ပှၤတဘျီဘျီလီၤ. ပမ့ၢ်လၢယဆိကမိၣ်ယတီလၢၤစ့ ယသရၣ်မုၣ်တဂၤန့ၣ် ဒ်သုသ့ၣ်ညါအသိး အဝဲကတိၤခွဲးတူၢ်ခွဲးထွဲ တခွဲးတၢ်အဒံလီၤ. တဘျီဒီးယသးအံၤန့ၣ် ယတဲယဃါကဒါတဘျီ နၤတဂၤနဃါယၤ ယဒိးန့ၢ်ဒၣ် 12 နံၣ်ဝဲယဘၣ်ဃါမး ဒီပုၢ်ဝဲၢ် ဒီမါဝၤတဖၣ်န့ၣ် ခဲအံၤန့ၣ် တဘျီဘျီပဘၣ်တဲအါလိာ်ပသး သးကတၢၢ်ခံဒီးဘၣ်မနုၤလဲၣ်. ယမုၢ်နံၤ ပှဲၤဒီးတၢ်သဂၢၢ် အိၣ်ပှဲၤဒီးတၢ်မဲာ်ထံ ယသးဝံၣ်ဖှံထီၣ်ပှဲၤထူၣ်စုညါ ထူၣ်စုညါ ထူၣ်စုညါ ယတၢ်ဝံၣ်ဖှံထီၣ်ပှဲၤထူၣ်စုညါ ယ့ၣ်ၡူးအိၣ်ဘူးဒီးယၤ လုၢ်တၢ်လွံၢ်သီလီၤ ယဲၢ်သီလီၤ Easter ပတၢ်ကွၢ်စိဃီၤမ့ၢ်တအိၣ်န့ၣ် ဒီပုၢ်ဝဲၢ်သ့ၣ်ခဲအံၤန့ၣ် လွဲၢ်လီၤ. ဖုမီၤလံ 77 နံၣ် သးဖှံသ့ သးခုသ့လၢမနုၤအဃိန့ၣ် ပတၢ်မုၢ်လၢ်အိၣ်ဘၣ်ဆၣ် မ့တမ့ၢ်လၢခရံာ်ဂဲၤဆၢထၢၣ်သမူထီၣ်က့ၤဘၣ်ဒီး လံာ်စီဆှံပာ်ဖျါဒီး ပတၢ်ဘူၣ်တၢ်ဘါ ပတၢ်စူၢ်တၢ်နာ်မ့ၢ်ဒၣ်တၢ်ကလီကလီ, ခဲအံၤဘၣ်မနုၤတၢ်အိၣ်ဖှိၣ်သရၣ်ဒိၣ် တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိတဖၣ်ဘၣ်မၤ တၢ်ဒုးတၢ်အီၣ်တၢ်အီ ဘၣ်ထုကဖၣ်တၢ်လဲၣ်. တၢ ပကစၢ်ဂီၤ, ခံ တၢ်အိၣ်ဖှိၣ်ဂီၤ, သၢ ပှၤတဂၤဒီးတဂၤအတၢ်လိၣ်အဂီၢ်, ပကွၢ်မး သရၣ်မုၣ်ကွၢ်လိကိးဘျီ သရၣ်ဘါထုကဖၣ်န့ၣ် အလလါ အဝဲတဘါယွၤဖဲန့ၣ် ကနၣ်လၢ line ပူၤ သရၣ်တဂၤအံၤမ့ၢ်ဘါထုကဖၣ်ဖးထီကွံာ်ကဲနၤလံ. ယတဲအီၤ နမၤမ့ၢ်တကဲအိၣ်ဃုာ်ဒိၣ်, ပှၤမၤကဲဒီးပှၤမၤလၢ တဘျီမး ပအဲၣ်န့ၢ်လၢပသးယၤဃီဒီး မၤက ယဟးမၤတၢ်ကလုာ်ကလုာ်လီၤ ဒီပုၢ်ဝဲၢ်သ့ၣ်. ဘၣ်မနုၤပတဲတၢ်ဝဲလဲၣ်, ယိၤနါန့ၣ်မ့ၢ်ဒၣ်ပှၤတဂၤလီၤ, ကစၢ်မၢလီၤ, ဘၣ်ဆၣ်ပှၤနံၤနဝ့ဒီဝ့ၢ်ညါအဂီၢ်လီၤ. တဘျီပမၤတၢ် ပတဆိကမိၣ်ဘၣ်, ဘၣ်ဆၣ် အဖီသးဟဲက့ၤလၢလၢခံလီၤ. တၢ်အစၢဟဲက့ၤလၢခံလီၤ. ပှဲၤလီၤနံၣ် 70 ပှၤတဲ ဃ့စ့ၢ်ဘၣ်ထူပြၢဘီ နဲကယၤမိၢ်ပှၢ်န့ၣ်ဘၣ်ဟံးမူဒါလဲၤသု, တၢ်ပှၤဂၤအိၣ်ဒၣ် 50 ဆူဖီခိၣ်ဒီး မၤန့ၣ် ပန့ၢ်နီၣ်ဂံၢ်တၢ, ပန့ၢ်ဘၣ်ခိၣ်ဖးယဲၢ်ကလီၢ်, ဒီးကိးဂၤဒဲးတဲဝဲဒၣ် ပမ့ၢ်သ့ၣ်ညါပလဲၤပြၢမး, တၢ်ဝဲ ပမ့ၢ်သ့ၣ်ညါန့ၣ်စဲးခံန့ၣ်လီၤ. ခဲအံၤ ပဟဲဘူၣ်တၢ်ဘါတၢ်, ပဟဲဒုးတၢ်အီၣ်တၢ်အီ, ဒုးတၢ်အီၣ် တၢ်အီဒ်တဘၣ် ပအိၣ်တစဲးတစဲးမး, အဃိဒီး ကဲထီၣ်တၢ်လံၣ်တၢ်ပှ့ၤထဲလဲၣ် တုၤအကတၢၢ်ခဲန့ၣ် တကပလၢၢ်ဘၣ်. ပှၤအါဂၤအတၢ်ခီနီၣ်လံၤန့ၣ် တဘီဖိဒ်ကန့ၢ်ဝဲကအိၣ်လီၤ. နထူပူၤစဲးန့ၣ် နဆိကမိၣ်ညီ နအိၣ် 70 ဒီး ပှၤအိၣ်ဝဲဒၣ် 50, 60 ဒီး ယတဲ free မ့ၢ်တီၢ်လီၤတဘီန့ၣ် တဲထိလီၤန့ၢ်ယၤဘီ ယဲၢ်ပံၤလၢ်နီၤ free ပှၤအိၣ်ဘီ အဝဲတဲလီၤယၤ ဆူအယၤဘၣ်ယၤ ကိးသမါဒီးအိၣ်ဆၢထၢၣ်ဒ်တဘၣ်တူၢ်ဘၣ်တၢ်ဘီနံၤလီၤလၢ အခီၣ်ခံစိကိၣ် ဆဲးစဲးကၢ်ပှၤထူဘီကိးအိၣ်ဒၣ်ဝဲတဂၤလီၤ. ဒီးဝဲ 70 ထူဘီနံၤလီၤလၢကိးပူၤ အါလၢ်လၢ်ပှၤဖုၣ်သံပျီၤသံ တၢ်ဝဲန့ၣ်မး တဘျီဘျီနမၤတၢ်န့ၣ်မး လၢတၢ်တဆိကမိၣ်ပူၤန့ၣ် တၢ်မ့ၢ်ကဲထီၣ်လိၣ်ထီၣ်န့ၣ် သးခုဒိၣ်မး, တၢ်မ့ၢ်လီၤပှီၢ်န့ၣ်မးန့ၣ် ကဟီၣ်ဂီၤမဲာ်ထံတအိၣ်လၢ ကနံၤဂီၤဂံၢ်ဘါတအိၣ်လၢၤဘၣ်, လီၤဆီဒၣ်တၢ် နကဲခိၣ်ကဲနၢ် နကဲမိၢ်ကဲပၢ် နကဲသရၣ်သမါ တုၤတၢ်ကိၢ်တၢ်ဂီၤတၢ်ကီတၢ်ခဲဘၣ်နၤန့ၣ် ဘၣ်ဒုးတၢ်အီၣ်တၢ်အီလီၤ. ဘါထုကဖၣ်လီၤ. ကစၢ်ယွၤဧၢ, ကစၢ်ယွၤဧၢလီၤ. တုၤဘၣ်ဘီၣ်မးညီလၢကစၢ်ယွၤတုၤဖဲလဲၣ်တသ့ၣ်ညါဘၣ်. သးပ့ၤနီၣ်ကစၢ်ယွၤ ခဲလၢပဂီၢ်န့ၣ် ပဟးအိၣ်ခံနံၣ်ဘံ, ပဝဲဒၣ်ပဘၣ်ဟဲအိၣ်လၢမ့ၢ်ကံညိၣ်, ဘၣ်ဆၣ်သနာ်က့ဒီး ပသးဟးဂီၤတဟးဂီၤဘၣ်. ပတံၤသကိးကစၢ်ဃုထၢနကွၢ် သရၣ်ဒိၣ်လၢကွဲမုာ်ပှၤ ပဟဲအိၣ်ဖဲပျီၣ်, သုမ့ၢ်တပျီၣ်ဆိယဲယပျီၣ်, ဘၣ်လၢယဟဲဘါယွၤကိးဘျီတချုးဘၣ်, အဲၣ်ဒိးဟဲဘါယွၤကိးဘျီ, ဘၣ်မနုၤလဲၣ် ပှၤလၢအအဲၣ်ဖိအဲၣ်လံၤန့ၣ် တၢ်အီၣ်လၢအဝံၤန့ၣ် အဲၣ်ဒိးဟ့ၣ်ဝဲဒၣ်ဖိလံၤလီၤ. သရၣ်လၢအဂ့ၤန့ၣ် အဲၣ်ဒိးအဖိအလံၤအပျဲၢ်အဘီၣ်အီၣ်လၢဆိလီၤ. ဘၣ်မနုၤအီၣ်ဝံၤဘၣ်အီၣ် တၢ်ဝဲအီၣ်ပလဲၤလံဧါ ဘၣ်ဟ့ၣ်နီၤလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲဆိကမိၣ်ကွၢ်လီၤ. တမ့ၢ်နမျိုး တမ့ၢ်ယမျိုးဘၣ် မ့ၢ်ဘၣ်တဲန့ၣ်, ဘၣ်ဆၣ်လၢထူၣ်စုညါအလိၤန့ၣ်, ဘၣ်ဆၣ်ဒီး ပကတဲလီၤနံၤတစဲးနီၤ, တၢ်တအိၣ်လၢလံာ်စီဆှံပူၤဘၣ်. ပှၤအဲၣ်ဒိးမံတစဲးစဲး ယကွၢ်လၢလီၢ်ခံန့ၣ်, ပှၤဟဲပျးဝဲဒၣ်ခရံာ်သးသမူ လၢပထံပကီၢ်လၢပှၤပဒၣ်ဖိတဖၣ်အကျါ ပှၤပျးဝဲခရံာ်သးသမူတုၤလၢ ဒ်တနွံယါတီၢ်န့ၣ် ပှၤတၢ်ပျးတၢ်ဒိတၢ်စဲးဘီဒီး ပှၤတိာ်တဲ ချ့ဝဲကစၢ်ယ့ၣ်ၡူးခရံာ်အခိၣ် တုၤလၢတၢ်ဖျါထီလၢတၢ်ဆဲးန့ၣ်အဘီ အံၣ်တလံအသီခါဖးဒိၣ် တထံၣ်ဧါ, ထံဖိကီၢ်ဖိန့ၣ် မၤနးပှၤပျၢ်ထီၣ်ကစၢ်ယ့ၣ်ၡူးခရံာ်လၢထူၣ်စုညါအလိၤ, ထံၣ်ဧါ, ဆဲးပှၤတွံၢ်လီၤထွံလီၤသံလၢထူၣ်စုညါအလိၤ, အဝဲန့ၣ်လၢပတၢ်ဒဲးဘးအဃိ လၢပှၤဟီၣ်ခိၣ်ဖိ ပှၤပဒၣ်ဖိကွၢ်, Bishop, အဝဲပပဒၣ်ဖိတပာ်နီတဂၤ, အဝဲဒၣ်မ့ၢ်လၢသုအံၣ်တလံၤဖိလီၤန့ၣ်, တၢ်ဝဲန့ၣ်ပဝဲပတပာ် ပမၤသံဝဲဒၣ်သုကလုာ်လီၤ. တဘျီတဘျီဒီး တၢ်လၢရှဲန့ၣ်တၢ်ကတိၤတၢ်န့ၣ် တၢ်တတဲတကွၢ်ဒီး တဘျီတမ့ၢ်ဘၣ်ကွၢ်ဒီး မ့ၢ်အီၤလီၤတၢ်, တဘျီတမ့ၢ်အီၤဘၣ်. ဃ့သးတက့ၢ်ဒီးတၢ်ကဟ့ၣ်သုလီၤဖုၣ်ခီၣ်စိၤန့ၣ် အံသၣ်တအိၣ် ပှၤတဂၤဖးဘၣ် ခဲမုၢ်ဆ့ၣ် ယအံသၣ်လၢာ်ဘၣ်တီၢ်လီၤ. ဃ့သးတက့ၢ်ဒီးကဟ့ၣ်သု, ကစၢ်ဧၢ, တဟါညါ ယအံသၣ်မ့ၢ်အိၣ်ဖဲ ဖးကပၤကွၢ်န့ၣ်, ခဲမုၢ်ဆ့ၣ်ယကအီၣ်ဘၣ်အံသၣ်လီၤ. ဝံသးစူၤ ဟ့ၣ်လီၤဒ်နတၢ်ကလုၢ်ကထါအသိး, ဃ့သးဒုးယဃ့လံ ကစၢ်ယွၤကအီၣ်တၢ်န့ၣ်ယကျဲ, မၤန့ၢ်ဟ့ၣ်လီၤယၤအံသၣ်တက့ၢ်. လၢတၢ်သူၣ်ခုသးခုလဲၤဘူးလီၤအံသၣ်ပူၤ တၢ်မနုၤမးတအိၣ်, အဝဲလံာ်စီဆှံတဆၢတဘၣ်ဘၣ်, အဝဲက့ၤဟံးဒီးဖီတဲာ်ဝဲ, ဃ့တၢ်တက့ၢ် တၢ်ကဟ့ၣ်သုလံာ်စီဆှံတဆၢန့ၣ် ဖီတဲာ်ကွံာ်, တဘျီတဘျီ ပမၤကမၣ်တၢ်လၢကျဲတလိၤ, တဘၣ်အိၣ်ဒ်န့ၣ်, တဘျီဘျီပဆိကမိၣ်တၢ်လၢ ပမ့ၢ်တၢ်လံ, တဘျီဘျီ ပကဲသရၣ်သမါစၢ်န့ၣ် ပခီၣ်ဘၣ်တိာ်အီၤလီၤ. ယတဲမုၢ်ကၢၢ်အသိးလီၤ. ယမၤတၢ်ဃူတၢ်ဖိး ပှၤဟဲက့ၤန့ၣ်သၢဖုလွံၢ်ထူ, ထံကီၢ်ပဒိၣ်ဟ့ၣ်တၢ် တၢ်အုၣ်သးန့ၣ် ငြိမ်းချမ်းရေး ကျူးတော်ဆောင် မဘၣ်ပဒိၣ်လဲၣ်, သိက္ခာတော်ရ ဆရာတော်မော်လီ ဂုဏ်ချီးမြှင့်ပါသည်. အသးနဖီအီၤသ့ဧါ, နဖီအီၤတသ့နီတဂၤ, နမၤတၢ်မနုၤ ပှၤတဲပှၤ ဘၣ်ဃူဘၣ်ဖိးတၢ်အဃိဒီး ပှၤကဟ့ၣ်နၤ သိလ့ၣ်တခိၣ် တိုက်တဖျၢၣ်, ယတဲဘၣ်တဲဟ့ၣ်န့ၣ် စက်ဘီးတခိၣ်မးတန့ၢ်ဘၣ်. ဒီပုၢ်ဝဲၢ်လၢ ပမၤတၢ် ပဟဲဒုးတၢ်အီၤဒီး ပဟဲဘါထုကဖၣ်ဒီး ပတဘၣ်မုၢ်လၢ်တၢ်လၢဖးဒိၣ်ဖးထီန့ၣ် ပကစၢ်အိၣ်လၢဆိလီၤ. ပမ့ၢ်န့ၢ်ဘၣ်လံဒီးဝံၤလီၤ. ယတဲမုၢ်ကၢၢ် နီၢ်အ့စတၢ်န့ၣ်ဆိကမိၣ်, ယအိၣ်လၢစီၤပၤအနီၢ်ပၤမုၢ်လံ, ယတလိၣ်လၢၤဘၣ် မ့ၢ်တဲဒီးပမၤသ့ဧါ. ဘၣ်ဆၣ်အဲၣ်အပှၤကလုာ် ဒ်အဖါတံၢ်နဲၣ်ကျဲအသိး, အဝဲနဲၣ်က့ၤအဖါတံၢ် ဒုးတၢ်အီၣ်တၢ်အီဘါထုကဖၣ်, ပှၤဒီကလုာ်ညါထူၣ်ဖျဲး, ခဲအံၤမတၤမၤပူၤလဲၣ် ကီၢ်ပယီၤ ယဲဒ်ယမၤပူၤမး ပှၤဆၢထၢၣ်လီၢ်ခံတအိၣ်ဘၣ်, တၢ်မိၣ်ကတိၤယသးတဘျီလီၤ. တၢ်ဆၢကတီၢ်မ့ၢ်အိၣ်ဒီး ယကကတိၤဒံးမး, ဒီပုၢ်ဝဲၢ်လၢ တၢ်ဃူတၢ်ဖိး, တၢ်ခီၣ်သူၣ်ခီၣ်သး တၢ်ဝဲတဖၣ် အိၣ်ထီၣ်ကသ့အဂီၢ်န့ၣ် တၢ်ထုကဖၣ်ဒုၣ်တၢ်အီၣ်ဒီးန့ၣ် တၢ်ကါဒိၣ်, ယတၢ်အိၣ်ဖှိၣ်ဖိအိၣ်ဝဲဒၣ်အဂၤ 70 လီၤ. ယကတဲ တမ့ၢ်တၢ်ပာ်ကပၢလၢသး, ပကဘှီထီၣ်သရိာ်အကလီၢ် 1000, ဘၣ်ဘၣ်မၤဖၠးပၢၣ်, ယမၤဖၠးပၢၣ်ဘ့ၣ် 20 လီၤ, ယရှဲလီၤ, လၢသဝီဖးဒိၣ်, 2 လါတီၢ်ပူၤဟဲက့ၤခံကလး, တဘ့ၣ် 1000 ယကနၣ်ယဒိလီၤယခိၣ်သးဃံ မ်လၢ နမၤမ့ၢ်တသ့ဒီး အါကိၢ်လီၤနသး, ဟးအါကိၢ်ပှၤတဂ့ၤ, ယဖျဲးကွံာ်တၢ်လၢခဲလၢာ်ခဲဆ့, တၢ်လၢအိၣ်ဒီးယၤမ့ၢ် ဂီၤခီ ပၢၢ်လီၤတုၤလၢမုၢ်ဃ့ၢ်လီၤတနၣ်ရံၣ်, ယတအိၣ်ထံနီတစဲး, ယတအီၣ်ဆၣ်နီတခါ, ခံဘျီ, တဲတဘျီန့ၣ် တၢ်သူၣ်ထီၣ်သရိာ်, ခံဘျီတဘျီ တၢ်သူၣ်ထီၣ်ဘျီၣ်ရိပူၤ, အကလီၢ် 1000 န့ၣ် ဟဲဒၣ်တၢ်လီၤ. ယတလိၣ်ဖၠးပဲနီတဘ့ၣ်. ပှၤတဂၤဟဲထံၣ်အၢ နဘိးတၢ်ဖးဒိၣ် လိၣ်မၤစၢၤတၢ်မနုၤလဲၣ်, ကွၢ်ဖဲနသးလီၤ. အဃိဒီးပှၤတဂၤတဂၤတၢ်မၤစၢၤန့ၣ် တအါန့ၢ် အကလီၢ် 40 50 ဘၣ်. ပမၤတၢ်လၢပတၢ်ထုကဖၣ်ဒုၣ်တၢ်အီၣ်, ခဲအံၤသုတၢ်အိၣ်ဖှိၣ်အိၣ်ဒီးတၢ်တိာ်လီၤ. သုဘၣ်မၤမနုၤမနုၤန့ၣ်, ခဲအံၤဘၣ်မနုၤဘၣ်ဒုၣ်တၢ်အီၣ်ဒီးဘၣ်ထုကဖၣ်တၢ် လိၣ်အဃိ အလုပ်မရှိလို့ အလုပ်ရှာ ပယီၤတဲ တမ့ၢ်ဧၢ, တၢ်ဝဲန့ၣ်မ့ၢ်ဒၣ်တၢ်လိၣ်နီၢ်ကီၢ်အဃိဒီး ပမၤလီၤ. ကဲ ပကလဲၤဆူညါတပတီၢ် မဟါမုၢ်ကၢၢ်န့ၣ် နီၢ်အ့ၤစတၢ်ဝံၤလံ, ခဲပကကွၢ်လံာ်ယိၤနါ, တၢ်ဝဲန့ၣ်တၢ်ဖးဒိၣ်တခါလၢ ဒီကလုာ် ဒီဝ့ၢ် တမ့ၢ်ပှၤတဂၤအတၢ်လိၣ်ဘၣ်. လံာ်ယိၤနါအဆၢဒိၣ် 1 အဆၢဖိ 1, 2, ဝံသးစူၤဖး. ကနၣ်ကွၢ်နီၤ, နံၤနဝ့န့ၣ်ဒီးကစၢ်ယွၤ, နဆိကမိၣ်ကွၢ်ဒ်ယတဲမုၢ်ကၢၢ်အသိးလီၤ. တမ့ၢ်ယွၤပှၤဃုထၢလီၤဆီဒ်ပှၤတကလုာ်အသိးဘၣ်. ဘၣ်ဆၣ်ဒီး ပှၤတဖုန့ၣ် ယကနၣ်, တမ့ၢ်လံာ်ပူၤတပာ်ဘၣ်နီၤ, ယွၤအဲၣ်အီၤလီၤဆီ, မ့တမ့ၢ်လၢယွၤအတၢ်အဲၣ်လီၤဆီန့ၣ် ယွၤကမၢလီၤစီၤယိၤနါဧါ. ခဲအံၤပပှၤကလုာ်အံၤ ယွၤအဲၣ်ပှၤလီၤဆီ, အဃိကစၢ်ယွၤမၢလီၤပျၢ်လီၤ သးယူဒၤသးတကးဘၣ်, ပဖုခိၣ်သးဖၠူၣ် မ့ၢ်ပှၤအၢဒီးကုၢ်တသ့လံဘၣ်ဆၣ် ဒိးသူသးလၢယွၤ, ဒ်အဝဲအသိး ကျဲးစၢးမၤသကိး ဆှၢက့ၤပှၤဆူ ခဲပပှၤကညီတကလုာ်ထီၣ်ဆူလီၤ. ယလဲၤတုၤလၢ Austin မ့ၢ်တုၤလၢ USA ထံၣ်ဘၣ် ကၠိဖိတရၢန့ၣ် အလၤဒိၣ်ဒိၣ်ထီထီ, ပှၤကညီကတိၤ ပှၤကညီဘျဲး တံၤခိၣ်သူ ပုံစံတမျိုး ဆိုတော့ ဖိခွါ နမၤလိမနုၤလဲၣ်, ယထီၣ်သုးတၢ်မၤလိ, အဖိခွါ နမၤမနုၤလဲၣ်, ယထူဘီ, အပၢ်တဲလီၤအဖိ, သရၣ်ဒိၣ် အဝဲတံၤဘၣ်ဒီး ကကဲလီၤစလတဲာ်လၢပပှၤကလုာ်တဖၣ်, တဖုဖုထူဘီ ပပှၤတကလုာ် ပမ့ၢ်ဆိကမိၣ်လီၤ, ယိၤနါ မ့ၢ်ဘၣ်ဝ့ၢ်တဝ့ၢ်လီၤ. ပဝဲဒီကလုာ်ယွၤတအဲၣ်အီၤကသ့ဧါ. ယွၤအဲၣ်ပှၤနီၤ, ယွၤအဲၣ်ယတၢ်တပျံၤယဲဘၣ်, အိၣ်ဘူးဒီးယၤထီဘိ, အိၣ်ဘူးဒီးပှၤလီၤ. ပမ့ၢ်တအိၣ်ဘူးဒီးအီၤန့ၣ် အယံာ်ဒီးပှၤလီၤ. ဒီပုၢ်ဝဲၢ် ပသးပှၢ်တဖၣ် ပဘၣ်ဘါထုကဖၣ်ဆူၣ်ဆူၣ်လီၤ. ပကဲမိၢ်တဖၣ် ကဲပၢ်တဖၣ်, ယတဲဝံၤလံ, ယတၢ်အိၣ်ဖှိၣ်ဖိအဂီၢ်, ယဖိယလံၤအဂီၢ်, ဂီၤတဘျီဟါတဘျီ ပှၤလၢအလိၣ်ဘၣ်တၢ်မၤစၢၤ, ပှၤဆူးပှၤဆါ, ပဘၣ်ဃ့လီၤ. ဘၣ်မနုၤလဲၣ်, ဒ်မူဒါလၢအလီၤဘၣ်နၤ ဟးဆှဲးနဲဒၣ်တသ့ဘၣ်. ဝဲန့ၣ်တၢ်သးဝံၣ်တဖၣ် စိာ်ကဖီထီၣ်ပှၤလၢပကဘၣ်မၤလီၤ. ကဲ ပကွၢ်ကဒါက့ၤနီၤ, ယွၤအတၢ်လိၣ်ဘၣ်လၢ စီၤယိၤနါကဘၣ်လဲၤ, တၢဒီးခံ, ယိၤနါတၢဒီးခံ ယွၤအကလုၢ်, တၢ်ဝဲန့ၣ် ဒ်ဒီ အခီၣ်ထံး ဒီးကိးထီၣ်တၢ်ထီဒါအီၤတက့ၢ်. အဂ့ၢ်ဒ်အံၤ, အတၢ်ဒဲးဘးန့ၣ်ထီၣ်ဘၣ်လၢယမဲာ်ညါလီၤ. ကစၢ်မ့ၢ်စံၣ်ညီၣ်တဘျီဃီဝံၤလီၤ. တဘျီတဘျီပဆိကမိၣ် ယဖါတံၢ်တဂၤ, ခဲပှၤတဒိတၢ်အိၣ်ဘၣ်နီၤ, ပှၤတဒိဘၣ်တမ့ၢ်, ဒိစီ ပကအီၣ်ပှၤဟုၣ်ပှၤဂ့ၤဧါလီၤဒီး, တဘျီတဘျီဒီး ပတတဲလိာ်ပသးဒီး ပဆိၣ်ပှၤဂၤ, ပှၤဆိၣ်ပှၤဒီးနဆိၣ်ကဆၢက့ၤအီၤ, ပှၤမၤပှၤဒီးပအဲၣ်ဒိးမၤဆၢက့ၤအီၤ, တၢ်တခါဒ်တဘျီဘျီကစၢ်ယွၤတဘၣ်သး, ဒီပုၢ်ဝဲၢ်သ့ၣ် တနံၤညါပကတဲအလိၤလိၤလီၤ, ယတၢ်လဲၤခီဖျိလီၤနီၤ, မ့ၢ်ဘၣ်ဒီးမၤလိထွဲ, မ့ၢ်တဘၣ်ဒီးပာ်တ့ၢ်နီၤ, ယလဲၤလံာ်စီဆှံကၠိခီၣ်ထံးတနံၤ ဒီးလီၤ 12 မီၢ်တကါ ကဘၣ်က့ၤစံးလၢဟၣ်သၣ်ဝတံၤ ဖဲစၣ်ပၠးယိၤၡံအမဲာ်ညါ, တၢ်ခံဂၤအ့ၣ်လိာ်သးလၢကါဖိခိၣ်ထိလိာ်သး, ယဲကၠိဖိမုၣ်ပၢ်, ယကၠိဖိမုၣ်ပၢ်ခံဂၤမး ပှဲၤလံာ်စီဆှံကၠိဖိသၢဂၤ ဖိမုၣ်ခံဂၤယၤတဂၤ, ယဆၢထၢၣ်လၢ တြဲၤကပၤ အဝဲသ့ၣ်ထိလိာ်သး, မၤတဂ့ၤ, သုမ့ၢ်မၤသုကသ့ၣ်ညါယၤ, ပကတဲလၢပှၤကညီလီၤ. မၤတဂ့ၤ, သုမ့ၢ်မၤ ဘၣ်ဒိယၤတဂ့ၤနီၤ, တၢခံသၢ ဘၣ်ယခိၣ်လၢ ယထူလီၤယခိၣ်လၢ နကနၣ်လီၤတဲာ်လၢမုၢ်တကါလီၤ, ဘြူ လီၤတဲာ်ယံၤတကံၤဧၢ, အန့ၣ်တဂၤအဖျိးခံ ဖိတဖၣ်အိၣ်ထဲကူ ထဲကူအိၣ်ထီၣ်လၢကါဖိ, အိၣ်တ့ၢ်တကူၣ်လၢ်လၢကါဖိလၢ်, နကွၢ်ကီသ့သ့ၣ်, အလၢ်ဒီးကဒါတဘံဒီးထီၣ်ကဒီး အိၣ်လၢကါဟးထီၣ်လံ, ပကလူၤလူၤဝဲဒံးကါ က့ၤဆိကမိၣ်လၢလံာ်စီဆှံကၠိဖိ, ကစၢ်ယွၤဧၢ, လံာ်စီဆှံကၠိဖိတဂၤဘၣ်မနုၤထူပှၤခီၣ်လဲၣ်, ထူလီၤတဲာ်ပှၤလဲၣ်, တၢ်သိၣ်န့ၣ်ဘၣ်ခံလၢခံလီၤမး, ပမၤမၤလၢညါ တၢ်သိၣ်ဘၣ်လၢခံ, တမ့ၢ်တၢ်အကျိၤအကျဲဘၣ်ဆၣ်နာ်က့ဒီး, တၢ်လၢအဘၣ်ဒိနၤန့ၣ် အဲၣ်ဒိးမၤ နံၤနဝ့ၤဒီဝ့ၢ်ညါ, ကစၢ်ယွၤအဲၣ်, မ့ၢ်လၢစီၤယိၤနါလီၤ. ကဲဆူညါတပတီၢ်န့ၣ်, ယိၤနါဟးဆှဲးလီၤ ပကတဲလၢ, စီၤယိၤနါ, ယွၤမၢလဲၤခံဘျီဘျီ 3 အဆၢဖိ 1, ယိၤနါဆၢဒိၣ် 3 အဆၢဖိ 1. စီၤယိၤနါ ဟးပဒ့ၣ်လီၤ. ကစၢ်ယွၤကိးခံဘျီတဘျီ, ပထံၣ်ဘၣ်လီၤ တဘျီတဘျီ, ကစၢ်ယွၤတဲပှၤကယီကယီ, ဖျ့ပှၤကယီကယီ, မ့မ့ၢ်လၢခံဘျီတဘျီ မ့ၢ်ကနၣ်န့ၣ် အလၢ်လၢ် တုၤနဖးလီၤ. ယဖိသၣ်ခါ ဖိခွါနီၤ ဟါခီန့ၣ် ထီၣ်ကၠိအံၤက့ၤဖီမ့ၤနီၤ, ကိးဘျီဒဲးမၤကဆှီဒီး ဘၣ်တဟါ လဲၤလိာ်ကွဲဒီးပနၢ်လၢလီပူၤန့ၣ် သးပ့ၤနီၣ်က့ၤဖီမ့ၤ, ဟဲက့ၤတုၤလၢဟံၣ်ဘီဒီး အမိၢ်ပၢ်သးဝံၣ် သးစ့ၢ်ဘီဒီး ဒီးပတဲနၤတဖီမ့ၤ ယပာ်ထဲလီၤဝဲ တၢ်ညၣ်နီၢ်တုၢ်တဘိန့ၣ် ဖျ့နခီယခီ ယမၤဝဲဒၣ်ဘဲၣ်ညၣ်ဘဲၣ် အသးအံၤမျိုးမျိုးလီၤ နကနၣ်တဘၣ်လၢချံတဘၣ် အလဲၤလဲၤ တူၢ်သူၣ်တူၢ်သး, စးထီၣ်ဖဲန့ၣ်တဘျီလီၤ. တူၢ်သူၣ်တူၢ်သး ပယီၤပှၤကညီတဲတူၢ်သူၣ်တူၢ်သး, တၢ်အံၤမ့ၢ်လီၤ. ယမူဒါအိၣ်ဒၣ်ဝဲ, တဘျီပကဲမိၢ်, ပမူပဒါတဂ့ၤဘၣ်, ပၢ်တဲပှၤတဒီး ဟးလၢဟံၣ်တဖျၢၣ်တဖျၢၣ် ဟဲက့ၤဝဲသးပ့ၤနီၣ်ဖီန့ၢ်အဝၤမံၤ ဝၤဟဲက့ၤဝဲဒီး သူၣ်အ့န့သးအ့န့, တနီၤလံလၢအနၢၤအီၣ်ဝၤဒ်န့ၣ် ဃါယၤတဂ့ၤ, တဘျီဒီး ပရံ တသီၣ်တသဲအိၣ်ဝဲလီၤ. တဘျီမါနၢၤအီၣ်ဝၤအိၣ်ဝဲလီၤ. ဆိလံာ်စီဆှံကၠိ မၤတၢ်သးခုကစီၣ် အဲၣ်ဒိးအိၣ်မိၢ်ဖိတၢ်ဖိ, တလဲၤလၢအကစၢ်ဧၢ, အမါစၢ်ဖျိလံာ်စီဆှံကၠိလီၤ. အမိၢ် လဲၤပှ့ၤန့ၢ်အမိၢ်, မါဘၣ်လဲၤပှ့ၤန့ၢ်လၢတၢ်အဲၣ်တၢ်ကွံအဃိ, လၢတၢ်အဲၣ်တၢ်ကွံအဃိဘၣ်ပှ့ၤလီၤ. ဆိကမိၣ်ကွၢ် တဘျီတဘျီ ပတၢ်အိၣ်မူမ့ၢ် မ့ၢ်ဆိကမိၣ်လီၤတံၢ်လီၤဆဲးန့ၣ် ယဲနီၢ်ကစၢ်, ယဆိကမိၣ် ယအိၣ်မူလၢဟီၣ်ခိၣ်ချၢမ့ၢ် ဆၣ်ကိၣ်မ့ၢ်လ့ ပယီၤတဲမ့ၢ် ဃၢခီလီဟီၣ်ခိၣ်ဧါ တဘျီဘျီ, တဘျီဘျီလၢအဘျ့အိၣ်ထီၣ်, စီၤယိၤနါကဘၣ်မနုၤကစၢ်ယွၤမၢအီၤလီၤဆီလဲၣ်, တဘၣ်ခိၣ်တဘၣ်ကျဲမးတဲန့ၣ် ဘၣ်ဆၣ်ဒီးကစၢ်ယွၤမၢအီၤ, ကဲပကွၢ်ကဒါက့ၤ ဆူညါတခါ စီၤယိၤနါအတၢ်ကတိၤ 19 ဖျၢၣ် 3 အဆၢဖိ 4 န့ၣ်, ထဲ 19 ဖျၢၣ်ဖးဖဲန့ၣ် ဝဲတဲသီလွံၢ် အဝဲအံၤ စီၤယိၤနါအတၢ်ကတိၤ ယိယိဖိလီၤ. တုၤန့ၣ်ပစံးပိာ်ထီၣ်ဘၣ်ဆၣ်ဒီးတၢ်စံးဆၢဝဲဘၣ်လၢအကတၢၢ်န့ၣ် 19 ဖျၢၣ်, နံၤနဝ့ကဟးဂီၤလီၤ. တၢ်ကတိၤ 19 ဖျၢၣ်နာ်က့န့ၣ် တမ့ၢ်တၢ်ကတိၤဖးထီဘၣ်. မၤဒၣ်ယိယိဖိ, ဘၣ်ဒိသူၣ်ဒိသးပှၤဝ့ၢ်ဖိသ့ၣ်တဖၣ်, ဘၣ်ဒိသူၣ်ဒိသးပှၤဝ့ၢ်ဖိသ့ၣ်တဖၣ် ကျဲးစၢးလဲၤဝဲလီၤ, မၤဝဲလီၤ. အဃိဒီး အိၣ်ဒံးအနံၣ် 40, ဒီးနံၤနဝ့ကဘၣ်တၢ်မၤဟးဂီၤအီၤလီၤ. တၢ်ကတိၤဖိ 19 ဖျၢၣ်, စီၤယိၤနါ အိၣ်ဒံးအနံၣ် 40, ဒီးနံၤနဝ့ကဘၣ်တၢ်မၤဟးဂီၤအီၤလီၤ. ဟ့ၣ် တၢ်ဆၢကတီၢ်ဒံး, နံၣ် 40 ဒံး ကိးညါဒံး, မ့မ့ၢ်ခဲမုၢ်ဆ့ၣ်ဒ်နမၤသ့ဘၣ်လဲၣ်, 19 ဖျၢၣ်ဝဲ ဆၢကတီၢ်ခဲအံၤ ပကတိၤတၢ်ဒီနၣ်ရံၣ်ဒၣ်လဲာ်န့ၣ် ပှၤမ့ၢ်တကနၣ်န့ၣ် နမၤတဘၣ်ဘၣ်. တနံၤလၢပှၤနၢ်ပူၤ ခီဖျိစီၤယိၤဒၣ်အတၢ်ကတိၤ 19 ဖျၢၣ်န့ၣ် အိၣ်ထဲအနံၣ် 40, အနံၣ်တမ့ၢ်အလါ 40 ဘၣ်, အနံၣ် 40 လီၤ. နုာ်လီၤလၢပှၤနံၤနဝ့ဖိတဖၣ်အနၢ်ပူၤလီၤ. ဒီပုၢ်ဝဲၢ် ဆၢကတီၢ်ခဲအံၤ ပကတိၤအါတၢ်အိၣ်လီၤ. တဘျီပကတိၤစှၤ, မ့ၢ်ဘၣ် မ့ၢ်နုာ်လီၤလၢပှၤနၢ်ပူၤန့ၣ်, မ့ၢ်နုာ်လီၤလၢပှၤတဂၤသးကံၢ်ပူၤန့ၣ် ညီကဒၣ်လီၤ. မ့ၢ်တနုာ်လီၤန့ၣ် မၤတဂ့ၤ. ပထံပကီၢ်ပှၤကလုာ်ဆၢကတီၢ်ခဲအံၤ ယတဲမုၢ်က တၢ်မၤတံာ်တာ်ယၤလၢကျဲအဘိ, တၢ်ဆီၣ်သနံးယၤလၢကျဲအဘိ, ယလဲၤထံၣ်လီၤ ပှၤ missionary ဖးဒိၣ်, ဒီးသုးခိၣ်ကါကျဲဒီး အပၢ် နမ့ၢ်ပှၤဖးဒိၣ်လီၤ, နမ့ၢ်ပှၤ ပအိၣ်လၢ KBC အဖီလာ်န့ၣ် ပကဘၣ်မူဒၣ်ဒ် KBC အတၢ်နဲၣ်ကျဲပှၤလီၤ. ဘၣ်ဆၣ်သနာ်က့ဒီး နဆၢထၢၣ်ဒ်န့ၣ်ကျဲအသိး ဘၣ်ဆၣ်သနာ်က့ဒီး ပှၤတနီၤလၢအတမၤပိာ်ထွဲန့ၣ် ကဲထီၣ်ပတၢ်ကမၣ်တခီဧါ. ပျဲတခါတခါ ဖိခွါဧၢ, တၢ်အဝဲန့ၣ် အဝဲတၢ်ကတိၤလၢခံနီၤ, အဝဲတဲဝဲတၢ်ကတိၤလၢတချုးအဝဲ ပှၤထီလီၤန့ၢ်နၤဆးလီၤ. ယဆိကမိၣ်ကွၢ်တၢ်တဘီမ့ၢ်ဒၣ်ပှၤထီလီၤအါနီၢ်န့ၢ်နဆးတခီ, တုၤပဝံသးစူၤဝံသးစူၤဒီး မ့ၢ်လီၤ ဒီပုၢ်ဝဲၢ်, တၢ်ကီတၢ်ခဲမ့ၢ်အိၣ်ထီၣ်န့ၣ်, တၢ်သဘံၣ်ဘုၣ်အိၣ်ထီၣ်န့ၣ်, ပသူၣ်ဟးဂီၤပသးဟးဂီၤလီၤ. ဘၣ်ဆၣ်တုၤပဘါထုကဖၣ် ပဒုးတၢ်အီၣ်တၢ်အီ ကစၢ်လဲလိာ်က့ၤပတၢ်အိၣ်မူဆူတၢ်ဂ့ၤတၢ်ဝါ, စီၤယိၤနါအတၢ်ကတိၤ 19 ဖျၢၣ် နုာ်လီၤတဘျီဃီဒီး ပှၤနံၤနဝ့ဖိမၤဒ်လဲၣ်. ကဲ, အဆၢဖိ 3, အဆၢဒိၣ် 3 အဆၢဖိ 5. တသ့ၣ်ဆၢဖးကတီၢ်, အါမးကယီကယီအိၣ်ဒံး, 40 ဒံး, ပကဂဲၤဒၣ်ကလိာ် ပကမုၢ်လၢ်သကိးဒီး, တဲဝဲဒၣ်, ဒီးပှၤနံၤနဝ့ဖိန့ၣ်နာ်ယွၤ, ဒီးကိးထီၣ်တၢ်ဒုၣ်တၢ်အီၣ်တၢ်အီ, သိးထီၣ်ထၢၣ်အတၢ်ကံးညာ် လၢအဒိၣ်ပၢၢ်လၢအဆံး ဘၣ်တဲန့ၣ် ပှၤတနၢၤအဖိနၢၤဒံးနၤ, နၢၤတၢ်အိၣ်ဖှိၣ်ဖိ နၢၤအဝ့ၢ်ဖိနၤ, မၤဒီးမၤခဲလၢာ်လီၤ. မ့ၢ်ဆၢကတီၢ်ခဲအံၤ ပဖိသၢဂၤသၢမံၤလီၤ. အဝဲဒၣ်မ့ၢ်တဲနၤအပှ့ၤတဂၤန့ၣ်, နဘါယွၤန့ၣ်တဲ, ယဘါကဟါဒဲးဘးလံနီၤ, အဘါ, မၤလၢခဲခွးလၢအတၢ်တဖျၢၣ် ဒီးဝ့ၢ်ညါနီၤ, ဆိကမိၣ်နီၤ, ပှၤမနုၤယဃုထၢထီၣ်ဒံးခံတီၤလံန့ၣ် ဘၣ်သူၣ်ဘၣ်သးယၤ, ကဲထီၣ်တၢ်မၤလိယလံ, ပှၤဒီဝ့ၢ်နာ်ယွၤ, တမ့ၢ်ထဲတဂၤဒီဝ့ၢ် ကူထီၣ်သိးထီၣ်တၢ်ကံးညာ် ဒုးတၢ်အီၣ် ခဲအံၤပဒုးတၢ်အီၣ်တမ့ၢ်ဒ်လၢ ပကကူကၤထီၣ်တၢ်အညၣ်မုၢ်ညၣ်ဖျ့ဘၣ်. ယကဟဲတဝီညါသရၣ်မုၣ်ကွၢ်ယၤ, နကူနကၤဘၣ်စီ နလဲၤစီနကောင်းဒံးယၤ, နကွၢ်တခါတခါ, ယတဲအီၤ ယသးပှၢ်ယံာ်တၢ်ဝဲန့ၣ် ယတအိၣ်ဘၣ်မး, ယတဲပလီၢ်နၤ ယတဲပလီၢ်နၤ, ဒီပုၢ်ဝဲၢ်, တၢ်တဘျီ ပဖိပလံၤဒၣ်လဲာ်န့ၣ် ကဲလီၤက့ၤသရၣ်, နတဲအီၤန့ၣ်မၤတမံၤတကျးဒၣ် တဝီညါယလဲၤအိၣ်လၢ 13 မံၤလး မုၣ်ပှၢ်တဂၤ သရၣ်မုၣ်ဖးဒိၣ်တဂၤဟံၣ်, ဟံၣ်ကပၤန့ၣ် ပယီၤမုၣ်တဂၤ အဖိခွါတဂၤ အဝၤတအိၣ်လၢအကျါပှၤလၢတၢ်မၤလီၤလၢထံဂၤကီၢ်ဂၤ, ဒီးလၢကမဲာ်ဆံးစိ အဖိခွါအိၣ်တစိၤဖိ ဖျ့အဖိခွါ နၤတဂၤဒ်တံ အိၣ်ဒံးဒၣ်တဂၤ မ့ၢ်အိၣ်သၢဂၤဒီး ယကွၢ် ယကနၣ် ဒီးဝ့ၢ်ညါန့ၣ် ကနၣ်နာ်ယွၤဆိဝဲဒၣ်န့ၣ်ဝံၤလီၤ. ကဲ ပသရၣ်ဒိၣ်ဝံၤကတဲနီၤ ဆီထံၣ်သီမ့ၢ်ဟဲဒီပုၢ်ဒီဝဲၢ်ခဲလၢာ်ကဆ့မး, တၢ်မ့ၢ်တဆီတလဲန့ၣ် ဟဲကူၣ်ယကိး, တမ့ၢ်ပတဲတၢ်ဒိ, ပှၤတနီၤတနာ်ဝဲမၤတဲ, တနီၤ မၤတၢ်ညီနုၢ်လီၤ, တမ့ၢ်တၢ်ညီနုၢ်ဘၣ်, ပှၤလၢအမၤညီနုၢ်န့ၣ် မုာ်သူၣ်မုာ်သးအဲၣ်ဒိးမၤလီၤ. တၢ်အဘဲဆၢန့ၣ် ပှၤမ့ၢ်အီၣ်ဘၣ်လံန့ၣ် ဘဲဆၢလီၤ. အဃိန့ၣ် လၢတၢ်သးဝံၣ်လီၤဒိလၢအပူၤကွံာ် ပှၤတဂၤဘၣ်ချုး လဲၤခူၣ်တၢ်မနုၤလဲၣ် ခုဝဲနွဲၣ်တံၢ်ဖိလၢတပိာ်ကျါ ပှၤလၢကျါပိာ်လၢဆီထံၣ်န့ၣ် ပှၤခူၣ်အီၤတၢ်တံၢ်လၢ တဟါဒီး အခးပာ်အဆၢပာ် အမိၢ်တဂၤန့ၣ် အီၣ်ကွၢ်လၢဘၣ်လံ အီၣ်တစဲးဖိ လၢခံကတၢၢ်အပၢ် ဟဲကွၢ်ဟဲက့ၤစီၤ အဖိလံၤအီၣ်ဆိ အဖိလံၤတဲ အပၢ် နခူၣ်တၢ်တဟါညါဘဲ, အမိၢ် နမ့ၢ်တအီၣ်နစုလၢ, ယသ့ၣ်ညါ ယသ့ၣ်ညါ, ယအီၣ်ဘၣ်ကိးဟါဒဲးဘၣ်လံ, အမိၢ်အိၣ်တ့ၢ်တၢ်တကူၣ်လၢ်ဖိလီၤ ဘဲလီၤဆီ, ဘၣ်လံ, အိၣ်တ့ၢ်တၢ်ထီၣ်နါစဲး, အိၣ်တ့ၢ်တစဲးဖိအီၣ်ကွၢ် အီၣ်ကွၢ်, ဟါ, တမ့ၢ်ဒ်သိးလၢမဟါကမၤလဲၣ်, ယမ့ၢ်သ့ၣ်ညါ ဒီပုၢ်ဝဲၢ် ယမ့ၢ်သ့ၣ်ညါန့ၣ်စဲးခံလံနီၤ, စဲးခံလံ တအီၣ်ဘၣ်လၢၤဘၣ်, ဆိကမိၣ်လဲၤခံဘျီကန့ၢ်ဧါ, တၢ်လၢဟးခူၣ်တၢ်လၢပှၤလၢ်ကျါ, တဘျီဘျီ ပမ့ၢ်ပလၢၢ်ဘၣ်မး, ပနာ် ပမ့ၢ်ခီဖျိဘၣ်မး, ယတဲလီၤ ယဘှီထီၣ်သရိာ်ဖျၢၣ်တက, ဘှီထီၣ်လီၢ်ရူပူၤ, ခံကလီၢ်, ယသိလ့ၣ်လၢအိၣ်ဒီးယၤ ယဆါကွံာ်, ယဖဲပျံၤယဆါကွံာ်, ယထီၣ်ယံာ်ယဆါကွံာ်, ယဟီၣ်ခိၣ်ခံကွဲးသၢကွဲးယဆါကွံာ်, ယတဖီၣ်လၢယၤဘၣ်, တနံၤဂီၤတနံၤဂီၤ တၢ်ဆိၣ်ဂ့ၤအသီအသီဟဲထီၣ်ဒၣ်တၢ်, ဒီပုၢ်ဝဲၢ်မၤကွၢ်ကွၢ်ယၤန့ၣ် တၢ်ဝံ ဝံတဖၣ်တၢ်တဲ ကစၢ်ယွၤတဲ မၤကွၢ်ကွၢ်ယၤ, မၤလကံတဲပှၤ, အဆၢက့ဒီး ပှၤနံၤနဝ့ဖိတဖၣ်န့ၣ် လၢတၢ်ကတိၤ 19 ဖျၢၣ်ဒီး မၤဝဲတဘျီဃီ, ကဲ ယွၤထံၣ်ဘၣ် လၢခံတခါန့ၣ် စီၤယိၤနါဒီးကစၢ်ယွၤလီၤ. 4 အဆၢဖိ 1 ဒီး 3, ဖးကွၢ်ဖဲ 4 အဆၢဖိ 1 ဒီး 3 န့ၣ် စီၤယိၤသး စီၤယိၤနါ အဲၣ်ဒိးထီဒါက့ၤကစၢ်ယွၤ, အဲၣ်ဒိးကတိၤဆၢက့ၤကစၢ်ယွၤ, ဒီးနမ့ၢ်ဘၣ်ကွၢ်လၢအလီၢ်န့ၣ် နအိၣ်လၢညၣ်ဟၢဖၢပူၤ, နတအီၣ်ဘၣ်တအီဘၣ်အီၤလၢညၣ်ဟၢဖၢပူၤဒ်နၤ သၢနံၤသၢနၤ, မ့မ့ၢ်ယၤဒ် ပကကတိၤဆၢတဘီခံဘီလံနီၤ. ပဘၣ်ဖှံစဲးတၢ်မၤလိ လၢတ့ဆူၣ်လဲၤကယၤ သရၣ်လၢမီၣ်လမၠဲၣ်တဂၤ, ပတတဲမံၤလၢၤဘၣ်, ပာ်ကတိၤတၢ်တတုၤကလး, ဒီးပှၤတဲအီၤ အဝဲဘုၣ်မဲဒီးအတၢ်ဘၣ်လၢ စီၤယိၤနါ, ပှၤလၢမဲာ်အပျ့ၤပျ့ၤသွဲး, ယၤန့ၣ်စီၤယိၤနါ, ကစၢ်မၢလၢအဆူ နံၤနဝဲ ယလဲၤဆူတၢ်ၡံၣ်, အလါလါလါ, ပှၤတ့လီၤယၤလၢကဘီပူၤ, ယအိၣ်လၢညၣ်ဟၢဖၢပူၤန့ၣ် အလါ, ဒီပုၢ်ဝဲၢ်, မုာ်မးမုာ်လီၤ, ယမံဘၣ်လၢကတဲာ်ဖီခိၣ်န့ၣ် ညၣ်ဟၢဖၢပူၤန့ၣ်, ဒီးယခိၣ်ထီၣ်န့ၣ် အပာ်န့ၢ်ယၤ ဘၣ်တၢ်တဖျၢၣ်န့ၣ်, ယမံဘၣ်ယအူဘၣ် ယခွဲးလီၤ ညၣ်ဟၢဖၢ ယခွဲးလၢယခီၣ်ခံခါ ယအူယအူ ယံာ်ထီၣ်ယံာ်ထီၣ် ညၣ်ကိးကွံ ညၣ်ဘီၣ်ထီၣ်က့ၤယၤ, ပှၤတဂၤ တၢ်ထဲန့ၣ် နဆိကမိၣ်ချံဧါ, အဝဲတဲတၢ်ခါအူဘၣ်တၢ် မံလီၤ မံလၢကတဲာ်ဖီခိၣ်လၢ လီၤမံလၢညၣ်ဟၢဖၢပူၤ ဆွံဝဲတၢ်သံဧိၤ, နတဲတသံဧိၤဘၣ် မ့ၢ်ကစၢ်ယွၤပာ်န့ၢ်လီၤဆ့ၣ်နီၤ လီၤမံလီၤဒါတဲတဘၣ် တၢ်န့ၣ်အိၣ်မံသၢသီမးတသံဘၣ်န့ၣ်လီၤ. တူၢ်ဘၣ်ဝဲဘၣ်ဆၣ်နာ်က့ဒီး ကျဲးစၢး ဒ်ကစၢ်ယွၤအတၢ်တူၢ် အဝဲထံၣ်ဘၣ်ကစၢ်ယွၤဒ်န့ၣ် မုၢ်ကၢၢ်န့ၣ် ပဖး 4 ဆၢဖိ 1, ဒီးစီၤယိၤနါအဘၣ်သူၣ်ကိၢ်သးဂီၤ, တဘျီဘျီ ပှၤကညီနမၤယွၤအတၢ်မၤန့ၣ် သူၣ်ကိၢ်သးဂီၤလီၤ. ယထီၣ်ပှၢ် 40 လိၣ်တ့ၢ်ဒၣ် 6 လါဖိလီၤ. မုာ်ဒိၣ်မး ပဒီမါဝၤခံဂၤန့ၣ်, အဝဲတဖျိလံာ်စီဆှံကၠိဘၣ်, ဘၣ်ဆၣ်န့ၣ် တူၢ်လိာ်သမုာ်တပျီၤ, အဲၣ်ထူအဲၣ်ယွၤ သိၣ်ဖိသိၣ်လံၤမုာ်ဒိၣ်မး လၢတဖျးမဲာ်အတီၢ်ပူၤ, လုၢ်ထံလုၢ်နိ လဲၤကူလဲၤကၤဝံၤဘၣ်, အိၣ်ဒၣ်ယအိၣ်ဒၣ်လၢတၢ်ဖီခိၣ်ဒ်အဝဲအိၣ်တၢ်ဖီလာ်ဒ် လုၢ်ထံလုၢ်နိဝဲ, ကရီၢ်တဘျီဃီဒီး 15 မံးနံးတုၤလၢစါဟံၣ်ဝံၤလီၤ, မၤတဘၣ် ဖိလံၤဒီးသူၣ်ကၢ်သးလီၤ, ဘၣ်ဆၣ်ဒီး တၢ်အံၤမ့ၢ်ဒၣ်ယွၤအတၢ်သုးတၢ်ကျဲၤအဃိဒီး, တုၤတၢ်ပာ်လီၤလၢတၢ်သွၣ်တၢ်ခူၣ်လီၤန့ၣ်, ယသးဝံၣ် ဖဲလၢယဘၣ်တၢ် ဖဲလၢယဘၣ် အဲၣ်တၢ်ကိၢ်တၢ်ဂီၤလွံၢ်ဆၢ ယသးဝံၣ်တုၤကတၢၢ်, ယိၤပယီၤပှၤဟဲခူၣ်လီၤတၢ်အိၣ်လၢအကထိ, အါ, ဒ်ဆံးဒီး စံးယါဘံၣ်, ဒီပုၢ်ဝဲၢ် တုၤနဘၣ်ကွၢ်ဆၢၣ်မဲာ်တၢ်နီၢ်ကီၢ်န့ၣ်, နဘၣ်တူၢ်တၢ်သ့သ့ဘၣ်ဘၣ်, မ့ၢ်တကွၢ်ဆၢၣ်မဲာ်ဘၣ်န့ၣ် နတသ့ၣ်ညါဘၣ်, သုကွၢ်ဆၢၣ်နီၤ, နံၤနဝ့ဖိ ပှၤဒိကနၣ်, ဒိကနၣ်ယိၤနါအကလုၢ် လၢတၢ်ကတိၤ 19 ဖျၢၣ်ဒီး ပီၢ်ယၢ်လီၤက့ၤသး 4 ဆၢဖိ 1 ဒီး 3 န့ၣ်မ့ၢ်ဒၣ် ပထံၣ်ဘၣ်လၢ စီၤယိၤနါန့ၣ် အဲၣ်ဒိးပာ်ဒ့ၣ်ပာ်ကမၣ်က့ၤကစၢ်ယွၤ, ဘၣ်ဆၣ်ယွၤကစၢ်ယွၤစံးဆၢအီၤလီၤ. ပကွၢ်လၢခံကတၢၢ်န့ၣ် ယွၤအတၢ်ကတိၤလၢခံ 4 ဆၢဖိ 11 န့ၣ် အကတၢၢ်ဖိဝဲန့ၣ် စီၤယိၤနါမၤဝံၤတၢ်မၤကဆၢလီၤ. ဘၣ်ဆၣ် တၢ်ကတိၤလုၢ်ဒိၣ်ပှ့ၤဒိၣ်လၢပကြၢးမၤလိအီၤ, ပမၤန့ၢ်တၢ်မၤလိအကတၢၢ်တဆၢအံၤန့ၣ် အကတၢၢ်ကီးလီၤ. ယိၤနါကတၢၢ်ဝဲန့ၣ် ယွၤအတၢ်ကတိၤန့ၣ် ဆၣ်ဖိကီၢ်ဖိအဒၢအါအါကလံၤ ပှၤ တကလးအဘျီ 10 တမ့ၢ်တၢ်အစှၤ, ယဲဒၣ်အံၤ ယတသးလီဘၣ်အီၤဘၣ်. ဒီပုၢ်ဝဲၢ်, 31 သီ မ့ၢ်ခရံာ်ဂဲၤဆၢထၢၣ်သမူထီၣ်က့ၤလီၤ. လၢမတၤအဂီၢ်လဲၣ်, လၢပဝဲဒၣ်ကိးဂၤဒဲးလီၤ. ကစၢ်လိၣ်ဘၣ်ပှၤ, ကစၢ်ယွၤအဲၣ်ပှၤအဃိဒီး, ဘၣ်သံလၢပအိၣ်လၢထူၣ်စုညါ, ဒ်ကစၢ်ယွၤစံးဘၣ်ဝဲစီၤယိၤနါအသိး, အိၣ်ပှၤတကလးအဘျီတဆံ, ဒီးအဘျဲၣ်ဝဲဒံး, ဒီးဆၣ်ဖိကီၢ်ဖိအဒၢအါကလုာ်န့ၣ်, ယဲဒၣ်အံၤ, ယတသးလီဘၣ်အီၤဘၣ်. ပတၢ်အိၣ်မူ, ကစၢ်ယွၤအဲၣ်ပှၤ, ယွၤအဲၣ်ယတၢ်တပျံၤယဲဘၣ်, အိၣ်ဘူးဒီးယၤထီဘိ, ကအံးကကွၢ်ကိးနံၤကိးနၤ, တဝံၤလီၤထူလီၤယိာ်. ပမ့ၢ်ဘူးဒီးကစၢ်ယွၤန့ၣ် ကစၢ်ဘူးဒီးပှၤလီၤ. ပတဲတၢ်လူလူလီၤ. ပမ့ၢ်ယံာ်ဒီးကစၢ်ယွၤန့ၣ် ကစၢ်ယံာ်ဒီးပှၤ. တၢ်တိာ်ထူလၢပဖီခိၣ် သူၣ်ဘူၣ်သးဆူယွၤအအိၣ်တက့ၢ်. လၢအပူၤကွံာ်နံၣ် 40 ပသရိာ်လၢညါတဖျၢၣ် တၢ်တိာ်ထူမ့ၢ်အတမံၤဃီလီၤ. သူၣ်ဘူၣ်သးဆူယွၤအအိၣ်. ခဲအံၤပမၤတၢ်ဘူၣ်တၢ်ဘါ ပမၤတၢ်ရဲၣ်တၢ်ကျဲၤခဲအံၤန့ၣ် မ့ၢ်ဒၣ်ပတၢ်သူၣ်ဘူၣ်သးဆူယွၤအအိၣ်လီၤ. ဒ်သိးပသုတယံာ်ထီၣ်တဂ့ၤ. တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ်ဒိၣ် သရၣ်သမါတဖၣ် ဟ့ၣ်တၢ်ဆၢကတီၢ်တၢ်ခွဲးတၢ်ယာ် ပှၤတနီၤမၤဝဲကဲလီၤ. တနီၤန့ၣ်ဟဲတသီခံဒီးဘၣ်လံ ပျိာ်ဆါနးဆါလီၤ လၢတၢ်ဘူၣ်မံသးအိၣ် တၢ်ဘူၣ်အီၣ်ပသးဆူ တၢ်ကကသွါကအိၣ်သ့ၣ်သ့ၣ်, မ့ၢ်ဝဲပှၤလၢအမုၢ်လၢ်တၢ်လၢယွၤ, မ့ၢ်ပှၤလၢအပလၢၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ယွၤအတၢ်အဲၣ်မ့ၢ်အိၣ်လၢပူၤန့ၣ် သးအိၣ်ဟဲလီၤ. မ့ၢ်မတၤအသးအိၣ်ဟဲ, တၢ်သးအိၣ် မ့ၢ်မတၤသးအိၣ်ဟဲလီၤ. တဘၣ်ဟဲ, တဘၣ်ဟဲ, မတၤဘၣ်ဟ့ၣ်ဆူၣ်တသ့ဘၣ်. အဃိဒီး တယံာ်ဘၣ်ဒီး ကစၢ်ခရံာ်ကဂဲၤဆၢထၢၣ်သမူထီၣ်က့ၤအမုၢ်နံၤလီၤ. မ့ၢ်ပသးခုကသ့ထဲလဲၣ်, ပကဟဲသူၣ်ဖှံသးညီပှဲၤဂၤလဲၣ်, ဒီဖိဒီလံၤပကဟဲထီၣ်ပှဲၤဒူၣ်လဲၣ်, ပကကွၢ်ကီသကိးလၢမုၢ်နံၤဒိၣ်ဂီၤခီန့ၣ်လီၤ. ကဲ တၢ်သံကွၢ်မ့ၢ်အိၣ်ဒံး တၢ်ဆၢကတီၢ်ဝဲဒံး 10 မံးနံးဖိ, မ့ၢ်တအိၣ်ဒီး ယကသံကွၢ်က့ၤ တဘီခံဘီ, သံကွၢ်မ့ၢ်တဘၣ်န့ၣ် သံကွၢ်ဖီဒံးအီၤယၤမ့ၢ် ကဲ တၢ်ဝဲန့ၣ် လံာ်စီဆှံ ဒ်တၢ်နၢ်ပၢၢ်အသိးန့ၣ်, တၢ်လၢစီၤယိၤနါန့ၣ် ဒ်ဖျါလၢအတၢ်ကတိၤလၢခံန့ၣ် အဲၣ်ဒိးပာ်ဒံးပာ်ကမၣ်ကစၢ်ယွၤ, ယတအဲၣ်ဒိးလဲၤဝဲန့ၣ်မၢယၤ, ယတအဲၣ်ဒိးလဲၤဝဲန့ၣ်မၢယၤ, ဆိုတော့ မ့မ့ၢ်ပှၤဘျၢဘျၢဖိတဂၤ လံာ်စီဆှံဃ့မတၤန့ၣ် ကစၢ်တဲတဘျီမၤတဘျီဃီလီၤ စီၤပ့းတရူး, အဃိအဲၣ်ဒိးတရံးဝဲကစၢ်ယွၤ, ပကွၢ်လၢခံကတၢၢ်န့ၣ် နပကွၢ်တမ့ၢ်ထဲဝဲန့ၣ်ဘၣ် လၢခံကတၢၢ် တၢ်ထူၣ်တထူၣ်ဟဲထီၣ်, အအိၣ်ဝဲတၢ်မၤသံအီၤ, နထံၣ်တၢ်ထူၣ်တဘိမၤဘၢနၤ, နတလီၤကီ တၢ်ပှၤထဲအံၤတဖု ယတလီၤကီဧါ ကစၢ်ယွၤ debate လီၤ. ဒီးမ့ၢ်ကွၢ်က့ၤ ဝဲန့ၣ် ယတၢ်ဆိကမိၣ်မး ဘၣ်တဘၣ်ဒ် မ့ၢ်ဒၣ်ပှၤကညီအန့ဆၢၣ်, တၢ်လၢပှၤကညီအန့ဆၢၣ်န့ၣ် တဘၣ်တဲပှၤထဲပဖိဒံး, တမ့ၢ်မၢအီၤတခါ မ့ၢ်တဲအီၤတခါန့ၣ် ကဘၣ်ပှၤတဂၤဂၤမး လၢပဖိကျါတဂၤန့ၣ် အဲၣ်ဒိးသံကွၢ် အဲၣ်ဒိးဒိးဆၢတၢ် အဲၣ်ဒိးတဲဆၢတၢ်, ဒ်န့ၣ်, အဃိဒီး လံာ်စီဆှံဒ်တပာ်ဖျါဝဲလၢ မ့ၢ်အသးဒ်ဒ်န့ၣ်ဘၣ်, မ့ၢ်ဒၣ် ယတၢ်ထံၣ်လၢယွၤမၢအီၤန့ၣ် တအဲၣ်ဒိးမၤတဘျီဃီဘၣ်, ဘၣ်ဆၣ်တပူၤဘၣ်. ယထံၣ်လၢတၢ်ဝဲန့ၣ် စီၤယိၤနါန့ၣ် ယွၤသ့ၣ်ညါအသူၣ်အသးအဃိဒီး ပှၤန့ၣ်ဃ့ၢ်ကပူၤဧါ, တုၤယွၤမၢအီၤန့ၣ် ကဘၣ်လၢထီၣ်ပှဲၤထီၣ်လီၤ. အဃိဒီးအဝဲဃ့ၢ်ဒ်လဲၣ်လဲၣ်န့ၣ် ဒ်ပှၤကညီတၢ်အသိး အဲၣ်ဒိးပဒံးသးတန့ၢ်ဘၣ်. ခဲအံၤ သရၣ်ဖိရဲန့ၣ် တယံာ်ဘၣ်, ယတအဲၣ်ဒိးပာ်စုဘၣ် သုမ့ၢ်တဲစ့ၢ်န့ၣ် ဆၢကတီၢ်မ့ၢ်ဘၣ်န့ၣ် ဒ်သိးစီၤယိၤနါလီၤ ဃ့ၢ်ပူၤတသ့ဘၣ်. ကဲ, ယကသံကွၢ်နီၤ, သရၣ်လၢထီၣ်ပှၤ တီတီဒ်န့ၣ် ဖိတဂၤခံဂၤဒ်န့ၣ်, သုမါအဲၣ်သု မျးကယၤပှဲၤထီၣ်စရၣ်, လၢအသးစၢ်ခံဂၤ, အဲၣ်စရၣ်, သုတအဲၣ်လိာ်သးနီတဘျီနီၤ, တဲလၢလိာ်သးတဘျီဘျီ, လၢန့ၣ်ဂၤတအိၣ်ဝဲ, တအိၣ်ဘၣ်နီၤ, ဂ့ၤဝဲလီၤ, မ့ၢ်တၢ်ဂ့ၤဒီးဂ့ၤဝဲ, လၢနဝီလၢ တဘျီတဘျီ, တၢ်ထဲန့ၣ်ဒီမါဝၤတမၤဘၣ်ထဲန့ၣ်, နမ့ၢ်အိၣ်ခွါလၢစီၤယိၤနါလီၤဒံးမး, တမ့ၢ်ယမူယဒါဘၣ်, ပာ်မနုၤဟးမၢယၤ ကတဲကစၢ်ယွၤတထံၣ်, တၢ်န့ၣ်တဘျီဘျီ, နလဲၤဒ်ယတဲလီၤ ယလဲၤမၤတၢ်ဃူတၢ်ဖိး, တၢ်ညၣ်ဂိၢ်အီၣ်နၤဒီး, ပှၤဘၣ်ဝံနၤ ပှၤဘၣ်တီၢ်လၢတၢ်ဆါဟံၣ် နအိၣ်တ့ၢ်ဒၣ်ထဲအဃံဖံး, တီၢ်လီၤစု နကတၢ်ဟီဟဲ ဖဲန့ၣ်အခါ အီစံက့ၤတအိၣ်ဘၣ်, ကသံလီၤ ကသံလီၤ, ကစၢ်ဧၢ, ယမၤတၢ်အံၤမ့ၢ်ဘၣ်ကစၢ်ဒီး ပာ်မူဒံးယၤမး အိၣ်သီသီလံၤသီဘျါက့ၤလီၤ. ပှၤတမၢပှၤဝဲန့ၣ် နမၤဝဲန့ၣ် ပအိၣ်ဆါဒိၣ်တစဲး, မိၢ်ပၢ်တဲအီၤ ဖိခွါ, တၢ်ပိာ်မုၣ်ဝဲန့ၣ်တလိၣ်ဘၣ် ဟံးန့ၢ်တဂ့ၤ, အါ, ပၢ်ကွၢ်ဂ့ၤ, ယကွၢ်ဂ့ၤ, အကတဲာ်ဝဲပီၢ်ယၢ်လီၤက့ၤသးဒီး ယမ့ၢ်သ့ၣ်ညါ ယနာ်ဘၣ်ယပၢ်ကလုၢ် စဲးခံလံ. အဃိဒီးပကွၢ်ကဒါက့ၤနီၤ မုၢ်ကၢၢ်န့ၣ် နီၢ်အ့စတၢ် ကစၢ်ထံၣ်စိတၢ်လၢအပှၤကလုာ်အဂီၢ်, စီၤယိၤနါ ကစၢ်ထံၣ်စိတၢ်လၢကဘၣ်မၤလီၤ, တၢ်လၢအဲၣ်ဒိးတဲ ကဘၣ်မၤလီၤလၢပှၤကလုာ်အဂီၢ်. ခဲအံၤပတဲတသ့ဘၣ်, ဖုဘီလ့ကဘၣ်လဲၤမၤဃူမၤဖိးတၢ်လီၤ ပှၤမ့ၢ်တဲန့ၣ် ကွၢ်ကွၢ်ယၤလီၤ မၢလီၤယၤတက့ၢ်, မၢလီၤယၤတက့ၢ်. ကဲ, အိၣ်တ့ၢ်ယဲၢ်မံးနံးဖိဒီး တၢ်သံကွၢ်မ့ၢ်တအိၣ် ပအးလီၤက့ၤတၢ်ဆၢကတီၢ်လၢ ပသရၣ်ဒိၣ်စုပူၤ သံကွၢ်ကဒါက့ၤ ပှၤဒ်န့ၣ် နတအိၣ်အခါမ့ၢ်နၤလိၤကစီဒီဧါ, ကနၣ်ကစီဒီဧါ, မံခ့ဧါ, တၢ်ဘျုးဒိၣ်မး. တၢ်ဘျုးလီၤ. စံးဘျုးဘၣ် ပဖုသရၣ်ဒိၣ်ဒိၣ်နီၢ်မးလီၤ. တနံၤညါအံၤ ဖုတဲပျးဘၣ်ဃးဒီးတၢ်ဂ့ၢ်ခံခါ, တၢတခါန့ၣ် လၢမ့ၢ်ဝဲဒၣ် နီၢ်အ့စတၢ်, ဒီးခံခါတခါန့ၣ်မ့ၢ်ဝဲဒၣ် စီၤယိၤနါ, ဒီးတၢ်ဒိအတဲာ်သ့ၣ်တဖၣ်ဒီး ပမၤန့ၢ်တၢ်အါမးလီၤ. အဃိဒီးပစံးဘျုးဘၣ်ဖုဒိၣ်နီၢ်မး လၢတနံၤညါအံၤတၢ်ဟ့ၣ်ခီဟ့ၣ်နီၤ လၢတၢ်တီခိၣ်ရိၣ်မဲန့ၢ်ပှၤလၢ တၢ်မၤလိကစၢ်အကလုၢ်ကထါလၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. တၢ်သံကွၢ်တအိၣ်လၢၤဘၣ်နီၤ. တအိၣ်လၢၤဘၣ်, တၢ်သံကွၢ်တအိၣ်လၢၤဘၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤန့ၣ် ပအိၣ်တ့ၢ်ဒီးတၢ်ဆၢကတီၢ်တနၣ်ရံၣ်, ဒီးတၢ်ထုကဖၣ်ခ့ယုၢ်တယုၢ်, ဒီးတၢ်ထုကဖၣ်ခ့ယုၢ်တယုၢ်လၢတနံၤညါအံၤန့ၣ် ပ တၢ်အိၣ်ဖှိၣ်နဲၣ်ရွဲၣ်လၢအမ့ၢ်ဝဲဒၣ်ပပုၢ်သရၣ်လၢ်ဒိၣ် အဝဲဒၣ်ကတီခိၣ်ရိၣ်မဲဒီးဃ့ဘါထုကဖၣ်တၢ်လီၤ. ဒီးတချုးလၢပလဲၤတုၤလၢတၢ်ထုကဖၣ်အီၤန့ၣ် ပကသးဝံၣ်ဃံးဃီးတၢ်သးဝံၣ်ဖိတယုၢ်နီၤ, ဃံးဃီးတၢ်သးဝံၣ်ဖိတယုၢ်န့ၣ် တနံၤညါအံၤ ပကထုးထီၣ် selection သ့ၣ်တဖၣ်, ပဝဲၢ်မုၣ်သရၣ်မုၣ်ဟဲဆၢ ပသးဝံၣ် soprano, ပဝဲၢ်မုၣ်သရၣ်မုၣ်ဟဲဆၢ, ဒီးပပုၢ်ဒ့မုၣ် Washti အမိၢ်, အသုခံဂၤကသးဝံၣ် soprano, ထါသးဝံၣ်အီၤန့ၣ်အိၣ်ဒၣ်ညီညီဖိလီၤ. မ့မ့ၢ်လၢပသရၣ်ဒိၣ်အီၤန့ၣ် ကဒ့ဒၣ်, ပသရၣ်ဒိၣ်ဒီးတံၤသကိးသ့ၣ်တဖၣ် အသုကဒ့ဒၣ် ဖဲယလဲၤတပူၤလၢ်လၢ်, ဖဲယလဲၤတပူၤလၢ်လၢ်, တမ့ၢ်ဘၣ်, sorry, 394, တံၤသကိးဂ့ၤကတၢၢ်မ့ၢ်ယ့ၣ်ၡူး, ယခီဟးလၢဒ်ဒီး ယလဲၤဖးလၢအလီၢ်ခံ, 394, တံၤသကိးဂ့ၤကတၢၢ်မ့ၢ်ယ့ၣ်ၡူး, The best friend is Jesus. တနံၤအံၤပကသးဝံၣ်သကိးဒီးပကဟံးန့ၢ်က့ၤ တၢ်ဂံၢ်တၢ်ဘါဒီးတဘျီဃီပကဟ့ၣ်ခီဟ့ၣ်နီၤ ပတၢ်ကစီၣ်အံၤ ဆူယွၤအပှၤမုၣ်ကိးဂၤဒဲး လၢတနံၤညါအံၤအနုာ်လီၤသကိးလၢတၢ်ဒုၣ်တၢ်အီၣ်တၢ်ထုကဖၣ်, တံၤသကိးအဂ့ၤကတၢၢ်န့ၣ် မ့ၢ်ဝဲဒၣ်ယ့ၣ်ၡူးန့ၣ်လီၤ. ဒီးပ ပှၤလၢကသးဝံၣ်အၢလၢထိၣ်ဒုန့ၣ် မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်စၢ်လါမုၣ် ဒီးပဝဲၢ်မုၣ်သရၣ်မုၣ်ဘီၡံသ့ၣ်တဖၣ်နီၤ, အဝဲသ့ၣ်ခံဂၤကတီခိၣ်ရိၣ်မဲန့ၢ်ပှၤလၢအၢလၢထိၣ်, မ့မ့ၢ် မၤအ့ခဲၣ်အိၣ်ဧါ, မၤအ့ခဲၣ်, ညါစၢ်လီၤဝံၤဒီး ပဝဲၢ်မုၣ်သရၣ်မုၣ်အ့ခဲၣ်, မၤအ့ခဲၣ်ဒီးသရၣ်မုၣ်ဘီၡံ အဝဲသ့ၣ်လၢကတီခိၣ်ရိၣ်မဲန့ၢ်ပှၤလၢအၢလၢထိၣ်, မ့မ့ၢ်ထဲနၤအီၤန့ၣ် အဖုသရၣ်ဒိၣ်မီလ့, ဒီးပပုၢ်ဒ့ခွါ ဟဲဒိးဆိက့ၤယၤ, ဟဲဒိးဆိကဘၣ်, ဆိကိကိၣ်, ဖုသရၣ်ဒိၣ်မီလ့ ဒီးပပုၢ်ဒ့ခွါဆိကိကိၣ် အဝဲသ့ၣ်ကတီခိၣ်ရိၣ်မဲလၢပှၤလၢထဲနၤန့ၣ်လီၤ. မ့မ့ၢ် bass ဒုန့ၣ် အိၣ်ဒၣ်သရၣ်စ့လွဲဒီးယၤ, ပှၤခံဂၤပကတီခိၣ်ရိၣ်မဲက့ၤန့ၣ်လီၤ. အဃိဒီး အခဲအံၤပကနၢ်ဟူဘၣ်ဃံၣ်ဃီး တၢ်သးဝံၣ်အမုာ်လၢပဒီပုၢ်ဝဲၢ်သရၣ်သရၣ်မုၣ်ဃိးဂၤ, ထါအသီန့ၣ် 394, ဒီးပှၤလၢကဆှၢပှၤလၢတၢ်ဒ့အီၤန့ၣ်မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ် ဒီးဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. တၢ်သးဝံၣ်အခိၣ်တီမ့ၢ်ဝဲဒၣ် တံၤသကိးဂ့ၤကတၢၢ်မ့ၢ်ယ့ၣ်ၡူး. စံးဘျုးဘၣ် ပဒီပုၢ်ဝဲၢ် ဒီးပခိၣ်ပနၢ် သရၣ်သရၣ်မုၣ်ကိးဂၤဒဲး လၢတနံၤညါအံၤ လၢတၢ်ရၤလီၤကစၢ်အကလုၢ်ကထါ ခီဖျိလၢတၢ်သးဝံၣ် မ့ၢ်ဝဲဒၣ်တၢ်ကစီၣ်ခံယုၢ်တယုၢ်လီၤ. တံၤသကိးဂ့ၤကတၢၢ် မ့ၢ်ယ့ၣ်ၡူးလီၤ. The best friend is Jesus. တနံၤညါအံၤ တံၤသကိးလၢအဂ့ၤန့ၣ် ယ့ၣ်ၡူးန့ၣ်တအိၣ်လၢၤဘၣ်. အဃိဒီး ပစံးဘျုးဘၣ်ပှၤလၢသးဝံၣ်သကိးတၢ် ဒီးပှၤလၢအဒ့သကိးတၢ်ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤ တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်ဒ်န့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးပပုၢ်သရၣ်လၤဒိၣ်လၢမ့ၢ်ဝဲဒၣ် ပတၢ်အိၣ်ဖှိၣ်နဲၣ်ရွဲၣ် အဝဲဒၣ်ကစိာ်ဆှၢပှၤလၢတၢ်ထုကဖၣ်လီၤ. ပကဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤဒီး တချုးလၢပလဲၤဒံးလၢတၢ်ထုကဖၣ်န့ၣ် ပကသးဝံၣ်တၢ်သးဝံၣ်တဆၢလၢအမ့ၢ်ဝဲဒၣ်တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထး, အါဘျီသုသးကခုဒိၣ်မး, ဒီးသုကစံးယွၤမၤစၢၤယၤ. ပကသးဝံၣ်ထဲတဆၢလီၤ. မ့ၢ်ဝံၤဒီး ပပုၢ်သရၣ်လၤဒိၣ် အဝဲဒၣ်ကဘၣ်ထုကဖၣ်တၢ်န့ၣ်လီၤ. တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထး, အါဘျီသုသးကခုဒိၣ်မး, ဒီးသုကစံးယွၤမၤစၢၤယၤ. ထါသီ 20, ပကသးဝံၣ်ထဲတဆၢလီၤ. မ့ၢ်ဝံၤဒီး ပပုၢ်သရၣ်လၤဒိၣ်အဝဲဒၣ်ကဟံးန့ၢ်က့ၤတၢ်ဆၢကတီၢ်လၢတၢ်ထုကဖၣ်အဂီၢ်န့ၣ် တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထး, အါဘျီသုသးကခုဒိၣ်မး, ဒီးသုကစံးယွၤမၤစၢၤယၤ. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီအပူၤန့ၣ်လီၤ. ပၢ်သးဘိစီဆှံယွၤဧၢ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢတနံၤညါအံၤ ပအိၣ်ဒီးပတၢ်ထုကဖၣ်တၢ်ဒုၣ်တၢ်အီၣ် သၢသီတသီအပူၤအဃိန့ၣ်လီၤ. နကတဲာ်ကတီၤန့ၢ်ပှၤတၢ်ဆၢကတီၢ်လဲၤဝဲဒၣ်အသးတကတီၢ်ဘၣ်တကတီၢ်, စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးအိၣ်ဒီးဂီၤတၢ်ဘါ တၢ်ထုကဖၣ်, တၢ်နၢ်ဟူကစၢ်ကလုၢ်ကထါသ့ၣ်တဖၣ်, ဒီးတုၤလၢဆၢကတီၢ်ဒီးနၣ်ရံၣ်အခဲအံၤအဃိန့ၣ်ဒီး, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢနကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤဒ်န့ၣ်လီၤ. တနံၤညါအံၤ ပအိၣ်ဒီးပခိၣ်ပနၢ်, ပအိၣ်ဒီးပှၤလၢမၤသကိးတၢ်သ့ၣ်တဖၣ်, တဂၤလၢလီၢ်ကျဲသနၢၣ်ဒၣ်ဝဲအဝဲသ့ၣ်တဖၣ်, တနံၤညါအံၤ ဟဲဒီးလုၢ်ထီၣ်က့ၤအဝဲသ့ၣ်တဖၣ်အသး, ဒီးဟ့ၣ်ဆၢက့ၤကစၢ်လၢတနံၤညါအံၤ တၢ်သုးဘူးဃီသးလၢကစၢ်ခီၣ်ထံးမဲာ်ညါဒ်မ့ၢ်ဝဲဒၣ်တၢ်ဒုၣ်တၢ်အီၣ်တၢ်ထုကဖၣ်ဒ်အံၤအဃိန့ၣ်ဒီး, ပစံးဘျုးဘၣ်က့ၤစ့ၢ်ကီးအဝဲသ့ၣ်တဖၣ်ကိးဒ်နီၢ်ဂၤဒဲးလၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ပၢ်ယွၤဧၢ, တနံၤညါအံၤ ပကွၢ်ထီၣ်တၢ်လၢကစၢ်အအိၣ်န့ၣ်ဒီး, ပဂံၢ်ထီၣ်က့ၤကစၢ်အဘျုးအဖှိၣ်အတၢ်ဆိၣ်ဂ့ၤလၢအဘၣ်ပှၤ လၢလၢာ်တန့ၢ်ကတၢၢ်တသ့သ့ၣ်တဖၣ်န့ၣ် အိၣ်အါမးလီၤ. ပတၢ်အိၣ်မူ ပလဲၤခီဖျိဘၣ်အီၤ, တဘျီကအိၣ်ဒီးတၢ်မုာ် တဘျီကအိၣ်ဒီးတၢ်ဖှီၣ်လီၤ. ဘၣ်ဆၣ်သနာ်က့ ပတတုၤလၢတၢ်ဟးဂူာ်ဟးဂီၤ နီတခီၣ်နီတဘျီဘၣ်. ကစၢ်ယွၤအိၣ်ဒီးပှၤကိးဆၢကိးကတီၢ်ဒဲး, ကစၢ်ခိးတြီနုာ်က့ၤပှၤလၢတၢ်အၢတၢ်သီအက့ၢ်အဂီၤ, ကစၢ်ယွၤ လုၢ်အီၣ်လုၢ်အီပှၤလၢတၢ်ကိးကပၤဒဲးအပူၤအဃိန့ၣ်ဒီး, ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ပမ့ၢ်တနံၤဘၣ်တနံၤ, ပမ့ၢ် ပကိာ်ပူၤမ့ၢ်ထွးထီၣ်ဒီးတၢ်ကီတၢ်ခဲသ့ၣ်တဖၣ် ထဲလဲၣ်ဘၣ်ဆၣ်သနာ်က့န့ၣ်ဒီး ပၢ်ယွၤဧၢ, ပတတုၤလၢတၢ်လီၤဒိသးဝံၤနီတခီၣ်နီတဘျီဘၣ်. အဃိန့ၣ်ဒီး တနံၤညါအံၤ ပကွၢ်ရၤလၢကစၢ်အအိၣ်န့ၣ် တၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဖးဒိၣ်ဖးဒိၣ်ဖးဒိၣ်လီၤ. ဝံၤလီၢ်ခံန့ၣ်ဒီး ပကဃ့ထီၣ်ကဒီးတၢ်လၢကစၢ်အအိၣ်, အဃိန့ၣ် ပၢ်ယွၤဧၢ, ပျၢ်လၢ်ပတၢ်သရူးတၢ်ကမၣ်လၢကတြီဆၢတၢ်ဆိၣ်ဂ့ၤအကျဲ တမံၤဒီးကိးအမံၤဒဲး, လီၤဆီဒၣ်တၢ်ယနီၢ်ကစၢ်ဒၣ်ယမၤကမၣ်ဘၣ်ကစၢ်ခဲလၢာ်, ပျၢ်ဘၣ်ယတၢ်သရူးတၢ်ကမၣ်ဒီး ဒိကနၣ်ဘၣ်ယတၢ်ဃ့လၢကသီၣ်ထီၣ်လၢ ဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်ကိးထီၣ်တၢ်န့ၣ်န့ၣ်ဒီး သုတမ့ၢ်လၢတၢ်ဘၣ်ပသးတဂ့ၤ, မ့မ့ၢ်တခီကမ့ၢ်လၢတၢ်ဘၣ်ကစၢ်သး နီၢ်နီၢ်အဂီၢ်ကသ့အဂီၢ်န့ၣ် ပၢ်ယွၤဧၢ, သိၣ်လိပှၤ ဆိၣ်ဂ့ၤပှၤန့ၣ်တက့ၢ်. တနံၤညါအံၤ ပတၢ်ဟဲသုးဘူးဃီၤပသးလၢကစၢ်ခီၣ်ထံးမဲာ်ညါ, တကတီၢ်ဘၣ်တကတီၢ်န့ၣ်ဒီး ပအိၣ်ဒီးတၢ်နၢ်ဟူကစၢ်ယွၤအကလုၢ်ကထါ တၢ်ကတိၤတၢ်ဒီးကစၢ်န့ၣ်ဒီး ယနာ်သပှၢ်ကတၢၢ်လၢ ယွၤအပှၤဂီၢ်မုၢ်သ့ၣ်တဖၣ်ကန့ၢ်ဘၣ်ဝဲသးအဂံၢ်ဘါလၢလၢပှဲၤပှဲၤ တကးဒံးဘၣ် မ့ၢ်လၢတၢ်ကတိၤဘၣ်တၢ်ဒီးကစၢ်အဃိန့ၣ်ဒီး ကန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်အလၢအပှဲၤအဂီၢ်စ့ၢ်ကီးန့ၣ်ဒီး ပၢ်ယွၤဧၢ, နာ်သပှၢ်ကတၢၢ်, ဒီးတကးဒံးဘၣ်အမဲာ်ညါအဝဲသ့ၣ်တဖၣ် ယွၤအပှၤဂီၢ်မုၢ်ခဲလၢာ်စ့ၢ်ကီး ကန့ၢ်ဘၣ်ဝဲဒၣ်လၢတၢ်အိၣ်မူခါဆူညါတၢ်လၢပကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. တနံၤညါအံၤ ပအိၣ်ဒီးပခိၣ်ပနၢ်သ့ၣ်တဖၣ်လၢ ထူၣ်စုနဲၣ်ကျဲပှၤ, ဟ့ၣ်ခီဟ့ၣ်နီၤပှၤ တကးဒံးဘၣ်အမဲာ်ညါ သိၣ်လိပှၤ တမံၤဒီးကိးအမံၤဒဲးစ့ၢ်ကီးန့ၣ်ဒီး ပၢ်ယွၤဧၢ, နကဆိၣ်ဂ့ၤက့ၤ တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်အံၤ သုတမ့ၢ်တၢ်ကလီကလီတဂ့ၤ မ့မ့ၢ်တခီ ကဟဲစိာ်န့ၢ်က့ၤပဝဲသ့ၣ်တဖၣ်လၢတၢ်ဂၢၢ်တၢ်ကျၢၤ နီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ပခိၣ်ပနၢ်သရၣ်သမါကိးဒံနီၢ်ဂၤဒဲး ကပှဲၤပှဲၤဘၣ်လၢနီၢ်ခိလၢနီၢ်သး တၢ်အိၣ်မူခါဆူညါကဟ့ၣ် မၤလၤကပီၤဘၣ်ဒံးကစၢ်အစးတဖၣ်အစးလၢတၢ်အိၣ်မူခါဆူညါတၢ်လဲၤပူၤ ကသ့ကန့ၢ်အဂီၢ်န့ၣ် ပၢ်ယွၤဧၢ ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ပတံၤသရၣ်ဒိၣ်နီၢ်ကစၢ်ဒၣ်ဝဲ ကစၢ်ကဆိၣ်ဂ့ၤအီၤလၢတၢ်အိၣ်မူခါဆူညါတၢ်လဲၤပူၤ မ့ၢ်ပှၤတဂၤလၢကစၢ်တသးခုကစီၣ်တၢ်ဖံးတၢ်မၤပူၤ မၤဝဲဒၣ်လၢာ်သူၣ်လၢာ်သး လၢာ်ဂံၢ်လၢာ်ဘါ လၢတၢ်ကီတၢ်ခဲ လၢတၢ်ကတံာ်ကဆူးအပူၤဒၣ်လဲာ်န့ၣ်ဒီး အဝဲနီၢ်ကစၢ်ဒၣ်ဝဲ လဲၤဒီးဖံးဝဲဒၣ်မၤဝဲဒၣ်အဃိန့ၣ်ဒီး ပၢ်ယွၤဧၢ, နကဆိၣ်ဂ့ၤအီၤ, နကအိၣ်ဒီးအီၤ, နကလုၢ်ကသူၣ်ဒဲဝးတရံး ပတံၤသရၣ်ဒိၣ်အနီၢ်ကစၢ်ဒၣ်ဝဲ တၢ်လဲၤတၢ်က့ၤတၢ်ဖံးတၢ်မၤ တၢ်အိၣ်တၢ်ဆိးတၢ်ဟ့ၣ်ခီဟ့ၣ်နီၤ တမံၤဒီးကိးအမံၤဒဲးအပူၤစ့ၢ်ကီးန့ၣ်တက့ၢ်. အိၣ်ဒီးဒူၣ်ဖိထၢဖိ ပှၤလၢဘၣ်ထွဲအီၤကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤ ဒီးမၤစၢၤက့ၤအဝဲနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. တနံၤညါအံၤ ဆိၣ်ဂ့ၤက့ၤ ယွၤအပှၤဂီၢ်မုၢ် လၢသုဘူးဃီၤသးလၢ ယွၤခီၣ်ထံးမဲာ်ညါလၢတၢ်လုၢ်လီၤစီဆှံအပူၤမ့ၢ်ဂ့ၤ, ဒ်န့ၣ်အသိးလၢ ကလံၤကျါပဒီပုၢ်ဝဲၢ်မိၢ်ပၢ်ဖံဖု လၢ Zoom မ့ၢ်ဂ့ၤ, လၢ Facebook Live မ့ၢ်ဂ့ၤ, လၢ YouTube မ့ၢ်ဂ့ၤ, တဂၤဒီးကိးဒံနီၢ်ဂၤဒဲးန့ၣ်ဒီး ပၢ်ယွၤဧၢ, ပအးလီၤက့ၤအဝဲသ့ၣ်တဖၣ်ခဲလၢာ် လၢကစၢ်ယွၤအခီၣ်ထံးမဲာ်ညါန့ၣ်လီၤ. တၢ်တိာ်တၢ်မုၢ်လၢ် ကအိၣ်ဝဲဒၣ်ဂၤမံၤဂၤမံၤလၢ တနံၤညါအံၤ တၢ်သုးဘူးဃီၤသးလၢကစၢ်ခီၣ်ထံးမဲာ်ညါအပူၤစ့ၢ်ကီးန့ၣ်လီၤ. ပၢ်ယွၤဧၢ, အဃိန့ၣ်ဒီးအဝဲသ့ၣ်တဖၣ်ခဲလၢာ်လၢတၢ်သုးဘူးဃီၤသးလၢကစၢ်ခီၣ်ထံးမဲာ်ညါန့ၣ်ဒီး ကမ့ၢ်ဝဲဒၣ်တၢ်ဟဲစိာ်န့ၢ်က့ၤအဝဲသ့ၣ်တဖၣ်လၢတၢ်လဲလိာ် ဒီးကပှဲၤက့ၤဒီးယွၤအကလုၢ်ကထါ အဒိၣ်ကတၢၢ်ကပှဲၤက့ၤဒီး တၢ်သူၣ်မံသးမုာ် တၢ်သူၣ်ခုသးခုလၢ စိၤဆၢကတီၢ်လၢတၢ်ကီတၢ်ခဲဆၢကတီၢ်ဒ်အံၤအပူၤကသ့ကန့ၢ်အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးဒ်တနံၤညါအံၤ ပကွၢ်ထီၣ်တၢ်လၢကစၢ်အအိၣ်န့ၣ် ပသ့ၣ်နီၣ်ဘၣ်ဝဲဒၣ် ပှၤလၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လီၤဆီဒၣ်တၢ်လၢပထံတဘ့ၣ်ကီၢ်တဘ့ၣ်ညါအံၤအဃိ တၢ်ကီတၢ်ခဲအိၣ်ထီၣ်ဝဲဒၣ်အါမးလီၤ. စးထီၣ်လၢ တၢ်သဘံၣ်ဘုၣ်ကဲထီၣ်အသးတဆီဘၣ်တဆီန့ၣ်ဒီး ထံဖိကီၢ်ဖိသ့ၣ်တဖၣ် တအိၣ်ဘၣ်ဝဲဒၣ် မုာ်မုာ်ခုၣ်ခုၣ် တအိၣ်ဘၣ်ဝဲဒၣ် သူၣ်ဖှံသးညီဘၣ်. ဘၣ်အိၣ်လၢတၢ်သူၣ်ကိၢ်သးဂီၤ, ဘၣ်အိၣ်လၢတၢ်ပျံၤတၢ်ဖုးအပူၤ ထီဘိဒီးထီဘိန့ၣ်လီၤ. ပမ့ၢ်ဂံၢ်ထီၣ်ဒွးထီၣ်က့ၤ တၢ်ဆၢကတီၢ်သ့ၣ်တဖၣ် လဲၤပူၤကွံာ်အသးလီၤ. ဘၣ်ဆၣ်သနာ်က့ တၢ်လဲၤထီၣ်လဲၤထီန့ၣ်တမၤအသးဘၣ်. တကးဒံးဘၣ်အမဲာ်ညါထံဖိကီၢ်ဖိသ့ၣ်တဖၣ် အိၣ်ဒီးတၢ်သံတၢ်ပှၢ်, အိၣ်ဒီးတၢ်ဖီၣ်ဃာ်ဆၢဃာ်, အိၣ်ဒီးတၢ်သုးလီၢ်သုးကျဲ, အိၣ်ဒီးတၢ်ဃုာ်မုၢ်ဟးဖျိးလၢကစၢၢ်ခိၣ်ကလိကျါသ့ၣ်တဖၣ်, တၢ်သ့ၣ်တဖၣ်အံၤကဲထီၣ်အသးအါမးလၢပထံတဘ့ၣ်ကီၢ်တဘ့ၣ်ညါအံၤအပူၤန့ၣ်လီၤ. အဃိန့ၣ်ပၢ်ယွၤဧၢ, ပအးလီၤက့ၤပထံတဘ့ၣ်ကီၢ်တဘ့ၣ်ညါအံၤလၢကစၢ်အခီၣ်ထံးမဲာ်ညါန့ၣ်လီၤ. ကစၢ်အတၢ်တိာ်, ကစၢ်အတၢ်ထံၣ်အိၣ်လၢပဝဲသ့ၣ်တဖၣ် ဖိမုၣ်ဖိခွါအဂီၢ်ဒ်လဲၣ်ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် တၢ်အရ့ဒိၣ်တမံၤ ပဘိးဘၣ်သ့ၣ်ညါကစၢ်လၢတၢ်သ့ၣ်တဖၣ်အံၤ, ဒီးကစၢ်ဧၢ, တူၢ်လိာ်ပတၢ်ဃ့သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. အဂ့ၢ်ဒ်လဲၣ် ပထံတဘ့ၣ်ကီၢ်တဘ့ၣ်ညါအံၤ ခိၣ်နၢ်လၢအဟံးန့ၢ်တၢ်စိတၢ်ကမီၤခဲအံၤန့ၣ်ဒီး မ့ၢ်ပခိၣ်ပနၢ်လီၤတံၢ်လီၤဆဲးဧါန့ၣ် ပတသ့ၣ်ညါဘၣ်. အဃိန့ၣ် ပအးလီၤလၢကစၢ်အခီၣ်ထံးမဲာ်ညါ, ကစၢ်ဧၢ, ရဲၣ်ကျဲၤတၢ်လၢအဝဲသ့ၣ်တဖၣ်အဂီၢ်, တဘျီဘၣ်တဘျီအဝဲသ့ၣ်တဖၣ်အတၢ်စိတၢ်ကမီၤ အတၢ်ဟံးန့ၢ်တၢ်စိတၢ်ကမီၤ အတၢ်ထုးထီၣ်ဝဲလံာ်လဲၢ်သ့ၣ်တဖၣ်န့ၣ်ဒီး တမ့ၢ်ဝဲဒၣ် တၢ်ဘၣ်လီၢ်ဘၣ်စးဒီးထံဖိကီၢ်ဖိဘၣ်. ကဲထီၣ်ဝဲဒၣ်တၢ်တြီ, ကဲထီၣ်ဝဲဒၣ်တၢ်ပျံၤတၢ်ဖုးလၢထံဖိကီၢ်ဖိအဂီၢ်. အဃိန့ၣ်ဒီး ပၢ်ယွၤဧၢ, ဆိၣ်ဂ့ၤက့ၤသုးမီၤစိရိၤလၢအဟံးန့ၢ်တၢ်စိတၢ်ကမီၤတဖုအံၤ အတၢ်အိၣ်မူ, ကစၢ်ဧၢ, နကလဲၤတၢ်ဒီးအီၤ, နကအိၣ်ဒီးအီၤလၢအတၢ်တီခိၣ်ရိၣ်မဲအပူၤ, တၢ်ကူၣ်ထီၣ်ဖးလီၤအပူၤ, တမံၤဒီးကိးအမံၤဒဲး, မ့ၢ်ကဲထီၣ်ဝဲဒၣ်တၢ်တြီမၤတံာ်တာ်, မ့ၢ်ကဲထီၣ်ဝဲဒၣ် တၢ်ပျံၤတၢ်ဖုး, ကဲထီၣ်ဝဲဒၣ်တၢ်တဂ့ၤတဘၣ်လၢထံဖိကီၢ်ဖိအဂီၢ်န့ၣ် ကစၢ်နကတြီဆၢ ကိးအမံၤဒဲး, ဒီးသုတကဲထီၣ်လိၣ်ထီၣ်တဂ့ၤအဂီၢ်န့ၣ်, ပအးလီၤလၢကစၢ်အခီၣ်ထံးမဲာ်ညါ အဝဲသ့ၣ်တဖၣ်ကိးဒံနီၢ်ဂၤဒဲး အတၢ်ကူၣ်ထီၣ်ဖးလီၤ တမံၤဒီးကိးအမံၤဒဲးစ့ၢ်ကီးန့ၣ်တက့ၢ်. ပမၤတသ့ဘၣ်. ပဘိးဘၣ်သ့ၣ်ညါကစၢ်, ဒီးကစၢ်ကမၤတၢ်အဂ့ၤကတၢၢ်ပနာ်, ကစၢ်ဧၢ, ဆိၣ်ဂ့ၤဒီးမၤစၢၤက့ၤတၢ်တမံၤအံၤ, ဒီးဆီၣ်တၢ်လၢ ပသုးမီၤစိရိၤလၢဟံးန့ၢ်တၢ်စိတၢ် ဟံးန့ၢ်ဆူၣ်တၢ်စိတၢ်ကမီၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဒီးမၤစၢၤက့ၤထံဖိကီၢ်ဖိကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်သူၣ်ဘီၣ်သးစၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဆၢကတီၢ်ခဲအံၤ လၢသူၣ်ဘီၣ်သးစၢ်အဃိန့ၣ်ဒီး ဟံၣ်ဃီတနီၤအိၣ်ဒီးမါ လၢတၢ်ဘၣ်ကိၢ်ဘၣ်ဂီၤ, ဟံၣ်ဃီတနီၤအိၣ်ဒီးမိၢ်ပၢ်တၢ်ဘၣ်ကိၢ်ဘၣ်ဂီၤ, ဟံၣ်ဃီတနီၤအိၣ်ဒီး ဒီပုၢ်ဒီဝဲၢ်တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်အါမးလီၤ. အဃိန့ၣ်ဒီး ပၢ်ယွၤဧၢ, နကဆိၣ်ဂ့ၤက့ၤ လၢတၢ်တမံၤအံၤအဖီခိၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢထံကီၢ်တၢ်သဘံၣ်ဘုၣ်, လၢတၢ်ကလုၢ်လၢမၤပျံၤမၤဖုးတၢ်သ့ၣ်တဖၣ်အဃိန့ၣ်ဒီး ဘၣ်သုးလီၢ်သုးကျဲ တကးဒံးဘၣ်အမဲာ်ညါ ဘၣ်အိၣ်ဒီးတၢ်ပျံၤတၢ်ဖုးအဃိန့ၣ်ဒီး ဃ့ၢ်စုန့ၣ် လဲၤစုအံၤ လဲၤစုန့ၣ်, ဒီးဟံၣ်ဃီဒူသဝီသ့ၣ်တဖၣ် ကဲထီၣ်တၢ်လီၤဖျဲးလီၤဟိ အဒိၣ်ကတၢၢ် ဘၣ်တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီးန့ၣ်ဒီး ကဲထီၣ်ဝဲဒၣ် တၢ်လီၤဖျဲးလီၤဟိဒိၣ်ဒိၣ်မုၢ်မုၢ်လၢသူၣ်ဘီၣ်သးစၢ်သ့ၣ်တဖၣ် တၢ်သုးလီၢ်သုးကျဲ အတၢ်ကီတၢ်ခဲသ့ၣ်တဖၣ်ဒ်အံၤအဃိစ့ၢ်ကီးန့ၣ်လီၤ. အဃိန့ၣ်ဒီးပၢ်ယွၤဧၢ, နကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤလၢသူၣ်ဘီၣ်သးစၢ်ကိးဒံနီၢ်ဂၤဒဲးအဂီၢ် လၢတၢ်ကွၢ်ဆၢၣ်မဲာ်အံၤအဖီခိၣ်န့ၣ်ဒီး သုတတ့ၢ်စၢ်လီၤအဂံၢ်ဘါတဂ့ၤ. မ့မ့ၢ်တခီ ကစၢ်နကကတိၤကသွံတၢ်ဒီးအီၤ, နကအိၣ်ဒီးအဝဲသ့ၣ်တဖၣ်အသိး တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးသးအဂီၢ်န့ၣ် ကစၢ်ဧၢ, နကဟ့ၣ်ဆူၣ်ထီၣ်က့ၤသူၣ်ဘီၣ်သးစၢ်သ့ၣ်တဖၣ်အသးအဒိၣ်ကတၢၢ် အဝဲသ့ၣ်တဖၣ်စ့ၢ်ကီးန့ၣ်ဒီး လၢတၢ်ကွၢ်ဆၢၣ်မဲာ်တမံၤဒီးကိးအမံၤဒဲးအဖီခိၣ်န့ၣ် ကအးလီၤဝဲဒၣ်လၢကစၢ်အခီၣ်ထံးမဲာ်ညါ, ကလဲၤတၢ်ဒီးကစၢ် ဒီးတၢ်ခဲလၢာ်ခဲဆ့န့ၣ် ကလဲၤခီဖျိဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, အဒိၣ်ကတၢၢ် ကပူၤဖျဲးဒီးတၢ်တြီမၤတံာ်တာ်အက့ၢ်အဂီၤ အကလုာ်ကလုာ်မ့ၢ်မ့ၢ်ကသ့ကန့ၢ်အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤက့ၤဟံၣ်ဒူၣ်ဃီထၢကိးဒူၣ်ကိးထၢဒဲးလၢပထံတဘ့ၣ်ကီၢ်တဘ့ၣ်ညါအံၤအပူၤလၢဘၣ်ကွၢ်ဆၢၣ်မဲာ်ဒီး တၢ်တမံၤအံၤစ့ၢ်ကီးန့ၣ်ဒီး ပၢ်ယွၤဧၢ, နကအိၣ်ဒီးအဝဲသ့ၣ်တဖၣ်အသိး, နကခိးတြီကွံာ်န့ၢ်က့ၤတၢ်အၢတၢ်သီအက့ၢ်အဂီၤလၢကဟဲမၤတံာ်တာ် ကဟဲကဲထီၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ် တမံၤဒီးကိးအမံၤဒဲး, ဒီးဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်အတၢ်အိၣ်မူအဒူၣ်ဖိထၢဖိအဟံၣ်အဃီတၢ်ဖံးတၢ်မၤကိးအမံၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤသူၣ်ဘီၣ်သးစၢ်သ့ၣ်တဖၣ် လဲၤအိၣ်လၢတၢ်လီၢ်အယံၤဒီးဘၣ်ကိၢ်ဘၣ်ဂီၤလၢဟံၣ်ဒူၣ်ဃီထၢအဂီၢ်စ့ၢ်ကီးလီၤ. ကဲထီၣ်စ့ၢ်ကီးတၢ်ကီတၢ်ခဲသ့ၣ်တဖၣ်အိၣ်န့ၣ်လီၤ. ကစၢ်ဧၢ, နကကတဲာ်ကတီၤသ့က့ၤစ့ၢ်ကီးအဝဲသ့ၣ်တဖၣ်တဂၤ ဒီးကိးဒံနီၢ်ဂၤဒဲး လၢတၢ်အိၣ်မူတၢ်လဲၤပူၤ အဒိၣ်ကတၢၢ်ကစၢ်ကဟ့ၣ်အီၤတၢ်သူၣ်မံသးမုာ်, ကစၢ်ကဟ့ၣ်အီၤတၢ်ဘံၣ်တၢ်ဘၢ လၢအဝဲသ့ၣ်တဖၣ်အတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ထံကီၢ်တၢ်သဘံၣ်ဘုၣ်ဒ်အံၤအဃိန့ၣ်ဒီး သူၣ်ဘီၣ်သးစၢ်သ့ၣ်တဖၣ် ဘၣ်အိၣ်ဒီးတၢ်ကွၢ်ဆၢၣ်မဲာ် ဘၣ်အိၣ်ဒီးတၢ်ဖီၣ်ဃာ်စၢဃာ် တၢ်မၤသံမၤဝီ သူၣ်ဘီၣ်သးစၢ်အါဒံအါဂၤ အိၣ်လၢ တၢ်မၤဟးဂူာ်ဟးဂီၤအပူၤအါမးန့ၣ်လီၤ. အဃိန့ၣ်ဒီးပၢ်ယွၤဧၢ, တၢ်တမံၤအံၤပဘိးဘၣ်သ့ၣ်ညါကစၢ်လီၤ. ကစၢ်ကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤအဂ့ၤကတၢၢ်လီၤ. တနံၤဒီးတနံၤန့ၣ်ဒီး ပထံၣ်ဘၣ်တၢ်လီၢ်အါပူၤအါတီၤ, တၢ်ဒုးတၢ်ယၤသ့ၣ်တဖၣ်, တၢ်သဘံၣ်ဘုၣ်သ့ၣ်တဖၣ်အိၣ်ထီၣ်အါမး တကးဒံးဘၣ်အမဲာ်ညါ သူၣ်ဘီၣ်သးစၢ်သ့ၣ်တဖၣ်ဘၣ်ဟ့ၣ်လီၤအသးလၢ တၢ်တမ့ၢ်တၢ်နီတမံၤအဃိန့ၣ်ဒီး အဝဲသ့ၣ်တဖၣ်ဘၣ်သံကလီ, ဘၣ်ဟ့ၣ်လီၤကလီအသးအဃိန့ၣ်ဒီး ပၢ်ယွၤဧၢ, နကကတဲာ်ကတီၤက့ၤတၢ်တမံၤအံၤ မ့ၢ်ဘၣ်ကစၢ်အသးဒီး တၢ်ခဲလၢာ်ခဲဆ့ကလဲၤက့ၤအသးလၢ အဂ့ၤဝီဘၣ်လီၤဘၣ်စး တၢ်မုာ်တၢ်ခုၣ် တကးဒံးဘၣ် တၢ်လီၢ်ကိးပူၤဒဲးကအိၣ်က့ၤဒီးတၢ်ဃူတၢ်ဖိး ကပူၤဖျဲးက့ၤဒီးတၢ်ဒုးတၢ်ယၤအဂီၢ်န့ၣ် ပလိၣ်ဘၣ်ဝဲဒၣ်ကစၢ်ယွၤအတၢ်မၤစၢၤလၢ ပထံကီၢ်တဘ့ၣ်ညါအံၤအဂီၢ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီး ဒူၣ်ဖိထၢဖိတနီၤ လၢ ထံကီၢ်အတၢ်တမုာ်တခုၣ်အဃိန့ၣ်ဒီး ဖိမုၣ်ဖိခွါသ့ၣ်တဖၣ် တၢ်ကူၣ်ဘၣ်ကူၣ်သ့အဂီၢ် အဝဲသ့ၣ်တဖၣ် ဘၣ်အိၣ်ဒီးတၢ်သုးလီၢ်သုးကျဲစ့ၢ်ကီးန့ၣ်လီၤ. နကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤ လၢအဝဲသ့ၣ်တဖၣ်အဂီၢ်ကိးမံၤဒဲးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ဒ်ပထံပကီၢ်တဘ့ၣ်အံၤ တၢ်သ့ၣ်တဖၣ်အံၤကပတုာ်ကွံာ်သးခဲလၢာ် ကအိၣ်က့ၤဒီးတၢ်မုာ်တၢ်ခုၣ်အဂီၢ်န့ၣ် ပလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤန့ၣ်လီၤ. အဒိၣ်ကတၢၢ်ဆၢကတီၢ်ခဲအံၤဒ်ပဘိးဘၣ်သ့ၣ်ညါတ့ၢ်လံကစၢ်အသိး လၢသူၣ်ဘီၣ်သးစၢ်အတၢ်ကဘၣ်လဲၤဟံးန့ၢ်ဝဲဒၣ် မူဒါလၢသုးမီၤစိရိၤသ့ၣ်တဖၣ်အကျါတၢ်တမံၤအံၤန့ၣ် သုတကဲထီၣ်လၢၤသးရ့ၣ် ကအိၣ်ပတုာ်ကွံာ်သးလၢ ကစၢ်ခီၣ်ထံးမဲာ်ညါလၢဆၢကတီၢ်ဒီးနၣ်ရံၣ်ခဲအံၤကသ့အဂီၢ်န့ၣ် ပအးလီၤဒီးလုၢ်ထီၣ်လၢကစၢ်ခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးကလုာ်ဒူၣ်သ့ၣ်တဖၣ် တမ့ၢ်ထဲပကညီကလုာ်ဒူၣ်သ့ၣ်တဖၣ်ဘၣ်, အိၣ်ဒီးကလုာ်ဒူၣ်အါဖု အိၣ်ဒီးသိၣ်ဒူဖိသ့ၣ်တဖၣ် အိၣ်ဒီးခိၣ်နၢ်သ့ၣ်တဖၣ်လၢမၤသကိးတၢ်လီၤ. လၢတၢ်မၤသကိးတၢ်အပူၤ ကအိၣ်ဒီးတၢ်သးတဖျၢၣ်ဃီ, ကအိၣ်ဒီးတၢ်ဟံးလီၤဆူမၤသကိးတၢ်, ကအိၣ်ဒီးတၢ်အဲၣ်လိာ်ကွံလိာ် တၢ်တဲသကိး တၢ်နၢ်ပၢၢ်လိာ်သးနီၢ်နီၢ်ကသ့ကန့ၢ်အဂီၢ်န့ၣ် ပလိၣ်ဘၣ်ဝဲဒၣ်ကစၢ်ယွၤအတၢ်မၤစၢၤလီၤ. အဂ့ၢ်ဒ်လဲၣ် ပထံတဘ့ၣ်ကီၢ်တဘ့ၣ်ညါအံၤ ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲယံာ်တ့ၢ်လံ. အဃိန့ၣ် ခိၣ်နၢ်သ့ၣ်တဖၣ်ခဲလၢာ်ကသ့ၣ်ညါဝဲဒၣ်လၢတၢ်တမံၤအံၤအဖီခိၣ်ဒီး တၢ်ခဲလၢာ်အခိၣ်ကလၢၤန့ၣ် မ့ၢ်ဒၣ်တၢ်ပာ်ဒိၣ်ကစၢ်, တၢ်အးလီၤသးလၢကစၢ်အစုပူၤ ကသ့ၣ်ညါဝဲဒၣ် ဒီးလၢတၢ်ရဲၣ်တၢ်ကျဲၤတမံၤဒီးကိးအမံၤဒဲးအဖီခိၣ်န့ၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ် လဲၤတၢ်ဒီးကစၢ် အးလီၤသးလၢကစၢ်စုပူၤနီၢ်နီၢ်ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤသိဒူသ့ၣ်တဖၣ် လၢတၢ်အိၣ်လၢမဲာ်ညါကပူၤဖျဲးဒီးကျိချံမျိာ်သၣ်အက့ၢ်အဂီၤအကလုာ်ကလုာ်မျိုးမျိုး, ဃုာ်ဒီးဖိမုၣ်ဖိခွါသူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢတၢ်မၤသကိးတၢ်အပူၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, အဝဲသ့ၣ်တဖၣ်ကပူၤဖျဲးဒီးတၢ်အၢတၢ်သီအက့ၢ်အဂီၤအကလုာ်မျိုးမျိုး, လၢတၢ်ဆၢထၢၣ်လၢတၢ်မ့ၢ်တၢ်တီအဖီခိၣ်အဃိန့ၣ်ဒီး သုတကဲထီၣ်တၢ်ကီတၢ်ခဲလၢဒူၣ်ဖိထၢဖိသ့ၣ်တဖၣ်, သုတကဲထီၣ်တၢ်ကီတၢ်ခဲလၢပှၤအါဂၤအဂီၢ်တဂ့ၤကသ့ကန့ၢ်အဂီၢ်န့ၣ်, ပၢ်ယွၤဧၢ, ပလိၣ်ဘၣ်ဝဲဒၣ်နတၢ်မၤစၢၤသပှၢ်ကတၢၢ်လီၤ. ဒ်န့ၣ်အသိးဆိၣ်ဂ့ၤဒီးမၤစၢၤက့ၤစ့ၢ်ကီးဒ် လၢတခီပၤခိၣ်နၢ်လၢအိၣ်လၢထံဂုၤကီၢ်ဂၤဒီးအဝဲသ့ၣ်တဖၣ် ရဲၣ်ကျဲၤတၢ် ဒီးဟ့ၣ်လီၤတၢ်ကလုၢ်သ့ၣ်တဖၣ်စ့ၢ်ကီးန့ၣ်ဒီး ပၢ်ယွၤဧၢ, နကကတဲာ်ကတီၤတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်, ဒီးလၢတၢ်တီခိၣ်ရိၣ်မဲအပူၤကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးကစၢ်, ဒီးကစၢ်ကမၤတၢ် လၢတၢ်သ့ၣ်တဖၣ်အံၤတမံၤဒီးကိးမံၤဒဲးအပူၤ ကသ့ကန့ၢ်အီၤန့ၣ် ပၢ်ယွၤဧၢ, ပလိၣ်ဘၣ်ဝဲဒၣ်နတၢ်မၤစၢၤသပှၢ်ကတၢၢ်လီၤ. အဃိန့ၣ်ဒီး ပထံတဘ့ၣ်ကီၢ်တဘ့ၣ်ညါအံၤ ပအးလီၤလၢကစၢ်ခီၣ်ထံးမဲာ်ညါ ကစၢ်ကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤ အဒိၣ်ကတၢၢ် ပထံဖိကီၢ်ဖိ တဂၤဒီးကိးဒံနီၢ်ဂၤဒဲး, ဒူၣ်ဖိထၢဖိတဒူၣ်ဒီးကိးဒူၣ်ကိးထၢဒဲး, ကအိၣ်ဒီးတၢ်အဲၣ်တၢ်ကွံ, ကအိၣ်ဒီးတၢ်သးတဖျၢၣ်ဃီ, ကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ် လၢတၢ်ကိးကပၤဒဲးအပူၤကသ့ကန့ၢ်အီၤန့ၣ် ပလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤလီၤ. တဘျီတခီၣ်ဒီး ပဝဲ ပကစၢ်ဖိမုၣ်ဖိခွါသ့ၣ်တဖၣ် ပကိးလီၤပသးလၢကစၢ်ဖိမုၣ်ဖိခွါ, ပဃ့တၢ်လၢကစၢ်အိၣ်လီၤ. ပတၢ်အိၣ်မူ ပအိၣ်မူဒ်တၢ်ဘၣ်ကစၢ်အသး, ဒီးတၢ်သ့ၣ်တဖၣ်အံၤန့ၣ်ဒီး ကဲထီၣ်ဝဲဒၣ် တၢ်လီၤမဲာ်ဆှး, တကးဒံးဘၣ်ကဲထီၣ်ဝဲဒၣ်တၢ်သူၣ်တမုာ်သးတမုာ်လၢကစၢ်အမဲာ်ညါလီၤ. အဃိသတးတၢ်သ့ၣ်တဖၣ်ခဲလၢာ် ပၢ်ယွၤဧၢ, ပျၢ်ကွံာ်ပတၢ်သရုးတၢ်ကမၣ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဒီးမၤစၢၤက့ၤ မုၢ်တနံၤညါအံၤ လၢပခရံာ်တၢ်အိၣ်ဖှိၣ်သ့ၣ်တဖၣ်, တမ့ၢ်ထဲမိၢ်ခရံာ်တၢ်အိၣ်ဖှိၣ်တဖုအံၤဘၣ်, တၢ်အိၣ်ဖှိၣ်အါဖှိၣ်န့ၣ် အဝဲသ့ၣ်တဖၣ် ဘၣ်သ့ၣ်နီၣ်ဝဲဒၣ် ဘၣ်ထုကဖၣ်ဝဲဒၣ်လၢ ပသူၣ်ဘီၣ်သးစၢ်ဒီး ဘၣ်ထုကဖၣ်လၢထံတဘ့ၣ်ကီၢ်တဘ့ၣ်ညါအံၤအဃိ, ဒီးကဲထီၣ်စ့ၢ်ကီး တၢ်ကီတၢ်ခဲလၢခရံာ်တၢ်အိၣ်ဖှိၣ်သ့ၣ်တဖၣ်တဖုဘၣ်တဖု, ဒီးတၢ်လီၢ်တနီၤနီၤန့ၣ် တဘူၣ်ထူဘါဘၣ်ယွၤဘၣ်, တၢ်လီၢ်တနီၤနီၤန့ၣ် ကလဲၤတၢ်ဘူၣ်တၢ်ဘါအဂီၢ် ကဘၣ်ပျံၤတၢ်ဖုးတၢ်သ့ၣ်တဖၣ်အိၣ်ထီၣ်လီၤ. အဃိန့ၣ် ပၢ်ယွၤဧၢ, နကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤ တကးဒံးဘၣ် တၢ်လီၢ်တနီၤနီၤန့ၣ် တၢ်ဘါယွၤကၠိဒၣ်လဲာ်ဘၣ်လီၤပှီၢ်လၢတၢ်သဘံၣ်ဘုၣ် ဒ်န့ၣ်အသိးလၢ တၢ်ဒုးတၢ်ယၤအဃိစ့ၢ်ကီးန့ၣ်လီၤ. အဃိန့ၣ် ပၢ်ယွၤဧၢ, နကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤ လၢတၢ်တမံၤအံၤအဖီခိၣ်စ့ၢ်ကီးန့ၣ် ခရံာ်တၢ်အိၣ်ဖှိၣ်ကိးဖုဒဲး ကအိၣ်ဒီးတၢ်ဟံးလီၤစုမၤသကိးတၢ်ထုကဖၣ်သပှၢ်ပှၢ် အးလီၤသးလၢကစၢ်စုပူၤနီၢ်နီၢ်, ဒီးတၢ်မုာ်တၢ်ခုၣ်န့ၣ် ကအိၣ်ထီၣ်က့ၤသးလၢ ခရံာ်တၢ်အိၣ်ဖှိၣ်သ့ၣ်တဖၣ်အပူၤကသ့ကန့ၢ်အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. တၢ်လီၢ်အါပူၤအါတီၤဒ်အမ့ၢ်ဝဲဒၣ် ပကီၢ်ကယၤမ့ၢ်ဂ့ၤ, ပကီၢ်ထးခီမ့ၢ်ဂ့ၤ, ကီၢ်စီထံကီၢ်မုၢ်တြီၢ်, အခဲအံၤ ကီၢ်တမ့ၢ်ထဲလီၤလၢ ညီနုၢ် ပကီၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်သ့ၣ်ဘၣ်, ထံကီၢ်ကိးဘ့ၣ်ဒဲး လၢဘၣ်ကွၢ်ဆၢၣ်မဲာ်တၢ်, ကီၢ်လၢအိၣ်လၢပထံတဘ့ၣ်ကီၢ်တဘ့ၣ်ညါအံၤ ပူၤကွံာ်ဆၢအဖီလာ် ကီၢ်ကိးဘ့ၣ်ဒဲးဘၣ်ကွၢ်ဆၢၣ်မဲာ်တၢ်လီၤ. အဃိန့ၣ်ဒီး ခိၣ်နၢ်သ့ၣ်တဖၣ်လၢတီခိၣ်ရိၣ်မဲ ဒီးမၤသကိးတၢ်ခဲလၢာ်န့ၣ်ဒီး ကစၢ်ကဟ့ၣ်ကူၣ်သ့ဖးဘၣ်အဝဲသ့ၣ်တဖၣ်, ကစၢ်ကအိၣ်ဒီးအဝဲသ့ၣ်တဖၣ်အသိးလၢတၢ်အိၣ်မူခါဆူညါတၢ်လဲၤပူၤ လၢတၢ်တီခိၣ်ရိၣ်မဲပူၤ ကစၢ်ကကတိၤကသွံတၢ်ဒီးအီၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးဒ် ဖိမုၣ်ဖိခွါသ့ၣ်တဖၣ် လၢဖံးလိမၤဒိးတၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ဆၢကတီၢ်ခဲအံၤ လၢတၢ်ကီတၢ်ခဲအပူၤန့ၣ်ဒီး ဖိမုၣ်ဖိခွါသ့ၣ်တဖၣ် ကဘၣ်မၤလိတၢ်ဒ်လဲၣ်, ကဘၣ်လဲၤဖဲလဲၣ်, ကဘၣ်ဟံးန့ၢ်တၢ်မၤလိမၤဒိးဒ်လဲၣ်သ့ၣ်တဖၣ်န့ၣ်ဒီး ကဲထီၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်လီၤ. တနီၤနီၤန့ၣ်ဒီး နီၢ်ကစၢ်ဒိလံ, ဘၣ်ဆၣ်နာ်က့အတီၢ်န့ၣ်ဒီး အိၣ်ပတုာ်အဃိန့ၣ်ဒီး တၢ်လဲၤထီၣ်လဲၤထီတအိၣ်သ့ၣ်တဖၣ်စ့ၢ်ကီးအိၣ်လီၤ. ပၢ်ယွၤဧၢ, နကကတဲာ်ကတီၤန့ၢ်က့ၤ တၢ်ဘျုးတၢ်ဆိၣ်ဂ့ၤလၢ ပှၤဖိမုၣ်ဖိခွါသ့ၣ်တဖၣ်လၢကဖံးလိမၤဒိးတၢ်တဂၤဒီးကိးဒံနီၢ်ဂၤဒဲးအဂီၢ်, ကစၢ်ကအိးထီၣ်န့ၢ်ကျဲ လၢပဝဲသ့ၣ်တဖၣ်ပတနၢ်ပၢၢ်, ဒီးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးသး ဖိမုၣ်ဖိခွါကိးဒံနီၢ်ဂၤဒဲး ကမၤလိမၤဒိးဘၣ်တၢ်အဂ့ၤကတၢၢ်ကသ့ကန့ၢ်အဂီၢ်န့ၣ် ပၢ်ယွၤဧၢ, ပလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိး ခိၣ်နၢ်သ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ်လၢကဘၣ်ဟ့ၣ်ခီဟ့ၣ်နီၤတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပၢ်ယွၤဧၢ, နကကတဲာ်ကတီၤတၢ်ဘျုးတၢ်ဆိၣ်ဂ့ၤ လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤ ပခရံာ်တၢ်အိၣ်ဖှိၣ်တဖုအံၤ ပအိၣ်ဒီးခိၣ်နၢ်သ့ၣ်တဖၣ် လၢမၤသကိးတၢ် တဂၤဒီးကိးဒံနီၢ်ဂၤဒဲး ကစၢ်နကကတဲာ်ကတီၤတၢ်ဘျုးတၢ်ဆိၣ်ဂ့ၤလၢ ပဝဲခိၣ်နၢ်ကိးဒံနီၢ်ဂၤဒဲးအဂီၢ်, ကအိၣ်ဒီးတၢ်သးတဖျၢၣ်ဃီ, ကအိၣ်ဒီးတၢ်နၢ်ပၢၢ်လိာ်သး, ကအိၣ်ဒီးတၢ်ဖံးသကိးမၤသကိးတၢ်အဂ့ၤကတၢၢ်, ဒီးပတၢ်ခရံာ်တၢ်အိၣ်ဖှိၣ်တဖုအံၤလၢကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ကစၢ်အမံၤအဃိန့ၣ်ဒီး ကလဲၤထီၣ်လဲၤထီအါအါဂီၢ်ဂီၢ်ကသ့ကန့ၢ်အဂီၢ်န့ၣ် ပလိၣ်ဘၣ်ကစၢ်ယွၤတၢ်မၤစၢၤ လၢနီၢ်ခိဒီးလၢနီၢ်သး ကလဲၤထီၣ်လဲၤထီအဂီၢ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပအိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ် ခိၣ်နၢ်တဂၤဒီးကိးဒံနီၢ်ဂၤဒဲး လၢတၢ်မၤသကိးတၢ်အပူၤ, အိၣ်ဒီးတၢ်ဖံးသကိးမၤသကိးတၢ်နီၢ်နီၢ်, ဒီးဝဲၤကျိၤဖိလံၤကိးဒံနီၢ်ဂၤဒဲး တဂၤဒီးကိးဒံနီၢ်ဂၤဒဲး ကအိၣ်ဒီးတၢ်မၤသကိးတၢ်နီၢ်နီၢ်ကသ့ကန့ၢ်အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပခရံာ်တၢ်အိၣ်ဖှိၣ်တဖုအံၤ အိၣ်လၢတၢ်သနၢၣ် အိၣ်လၢတၢ်ကဆံးကဆူးဘၣ်ဆၣ်သနာ်က့န့ၣ်ဒီး ကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိန့ၣ် ပဘူၣ်ထီၣ်ဘါထီၣ်ဘၣ်ကစၢ်တကတီၢ်ဘၣ်တကတီၢ်, ပအိၣ်ဒီးတၢ်ထုကဖၣ် ပအိၣ်ဒီးတၢ်နၢ်ဟူဘၣ်ကစၢ်အကလုၢ်ကထါ တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်တကတီၢ်ဘၣ်တကတီၢ်အဃိန့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးတၢ်ကစၢ်ကလုၢ်ကထါတၢ်မ့ၢ်တၢ်တီအံၤန့ၣ်ဒီး သုတမ့ၢ်တၢ်မၤဝံၤတၢ်မံၤတဂ့ၤ, ကကဲထီၣ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤလၢပှၤအါဂၤ လၢဟီၣ်ခိၣ်ချၢဒီဘ့ၣ်ညါအဂီၢ်ကသ့ကန့ၢ်အဂီၢ်န့ၣ် ပၢ်ယွၤဧၢ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးဒ် တၢ်ထုကဖၣ်တၢ်သူၣ်ကံၢ်ကံၢ်ညါ တဆၢကတီၢ်ဘၣ်တဆၢကတီၢ်လၢပှၤအါဒံအါဂၤအဂီၢ်စ့ၢ်ကီးန့ၣ်ဒီး ကဟဲစိာ်န့ၢ်က့ၤတၢ်ဘျုးတၢ်ဆိၣ်ဂ့ၤနီၢ်နီၢ်ကသ့ကန့ၢ်အဂီၢ်န့ၣ် ပၢ်ယွၤဧၢ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤက့ၤစ့ၢ်ကီးဒ်ခရံာ်တၢ်အိၣ်ဖှိၣ် တၢ်ဖံးတၢ်မၤ တမံၤဒီးကိးအမံၤဒဲး တၢ်သးခုကစီၣ်တၢ်ဖံးတၢ်မၤ တၢ်သးခုကစီၣ်အပျီသ့ၣ်တဖၣ်ခဲလၢာ် ပှၤလၢဟ့ၣ်လီၤအသးဖံးသကိးမၤသကိးတၢ်တဂၤဒီးကိးဒံနီၢ်ဂၤဒဲး အိၣ်ဒီး တၢ်အးလီၤသးလၢကစၢ်စုပူၤ တၢ်ပာ်စီဆှံသးနီၢ်နီၢ်ကသ့ကန့ၢ်အဂီၢ်န့ၣ် ပၢ်ယွၤဧၢ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. လၢအဝဲသ့ၣ်တဖၣ်အဃိန့ၣ်ဒီး ပှၤကထံၣ်ကစၢ်ခရံာ်ဒီးတၢ်လဲလိာ်ကမၤသးဒိၣ်ဒိၣ်မုၢ်မုၢ်ကသ့ကန့ၢ်အဂီၢ်န့ၣ် ပၢ်ယွၤဧၢ ပလိၣ်ဘၣ်ကစၢ်ယွၤတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးဒ် ပှၤလၢဟဲဒီးအိၣ်ကဒု အိၣ်သကိးပဟၢဒီးပဝဲသ့ၣ်တဖၣ်လၢ ကၠိကရၢၢ်ပူၤမ့ၢ်ဂ့ၤ, ဒူၣ်ဖိထၢဖိလၢအိၣ်သကိးပဟၢလၢ ဘူးတံၢ်ဖံးတဒူၣ်ဒီးကိးဒူၣ်ကိးထၢဒဲး တဂၤဒီးကိးဒံနီၢ်ဂၤဒဲး, ကစၢ်နကဆိၣ်ဂ့ၤအဝဲသ့ၣ်တဖၣ်, နကအိၣ်ဒီးအဝဲသ့ၣ်တဖၣ်လၢ အတၢ်ဟဲဒီးအိၣ်ကဒု ဟဲဒီး အိၣ်လၢပခရံာ်တၢ်အိၣ်ဖှိၣ်ပူၤတဂၤဒီးကိးဒံနီၢ်ဂၤဒဲး, တၢ်တိာ်တၢ်မုၢ်လၢ်တမံၤဒီးကိးမံၤဒဲး, ဆိၣ်ဂ့ၤဒီးမၤစၢၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးဒ် ပအိၣ်ဒီးပ ပှၤလၢမၤသကိးတၢ် ဒ်အမ့ၢ်ဝဲဒၣ်ဘူးတံၢ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီးပခွ့ၡၢၣ်မ့ၢ်ဂ့ၤ, ပအိၣ်စ့ၢ်ကီးဒီး ပတၢ်ကရၢကရိသ့ၣ်တဖၣ်တမံၤဒီးကိးအမံၤဒဲးလၢပမၤသကိးဘၣ်တၢ်, ပၢ်ယွၤဧၢ လၢတၢ်ရ့လိာ်ဘၣ်ထွဲအပူၤ ကမ့ၢ်တၢ်ရ့လိာ်ဘၣ်ထွဲလၢအမုာ် ကဲထီၣ်တၢ်ဘျုးတၢ်ဆိၣ်ဂ့ၤလၢပှၤအါဂၤအဂီၢ် ကသ့အဂီၢ်န့ၣ် ပလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤသပှၢ်ကတၢၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးတၢ်အိၣ်ဖှိၣ်လၢဟံၣ်ဒူၣ်ဃီထၢမ့ၢ်ဂ့ၤ, မၤတံၤမၤသကိးဟံၣ်ဒူၣ်ဃီထၢ တဒူၣ်ဒီးကိးဒူၣ်ကိးထၢဒဲး လၢအိၣ်လၢတၢ်လီၢ်အါပူၤအါတီၤ လၢထံလီၢ်ကီၢ်ပူၤ ထံဆၢကီၢ်ဆၢ ကစၢၢ်ခိၣ်ကျိကျါ ဘံလၣ်ပၢၤထံး ထံဂုၤကီၢ်ဂၤခဲလၢာ်, ပၢ်ယွၤဧၢ နကကတဲာ်ကတီၤက့ၤဟံၣ်ဒူၣ်ဃီထၢသ့ၣ်တဖၣ်အံၤ အဂီၢ်တၢ်ဘျုးတၢ်ဆိၣ်ဂ့ၤ ဒိၣ်ဒိၣ်မုၢ်မုၢ် လၢအဝဲသ့ၣ်တဖၣ်အဂီၢ် လၢတၢ်ရ့လိာ်ဘၣ်ထွဲဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်အဃိန့ၣ်ဒီး သုတကဲထီၣ်တၢ်ကလီကလီလၢအဝဲသ့ၣ်တဖၣ်အဂီၢ်တဂ့ၤ. မ့မ့ၢ်တခီ ကဟဲစိာ်န့ၢ်က့ၤအဝဲသ့ၣ်တဖၣ်လၢတၢ်ဘျုးတၢ်ဆိၣ်ဂ့ၤလၢတၢ်မူခါဆူညါတၢ်လဲၤပူၤ ဒိၣ်ဒိၣ်မုၢ်မုၢ်ဒိၣ်ဒိၣ်အါကသ့ကန့ၢ်အဂီၢ်န့ၣ် ပလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤစ့ၢ်ကီးန့ၣ်လီၤ. ပၢ်ယွၤဧၢ နကကတဲာ်ကတီၤက့ၤဟံၣ်ဒူၣ်ဃီထၢသ့ၣ်တဖၣ်အံၤအဂီၢ် တၢ်ဘျုးတၢ်ဆိၣ်ဂ့ၤဆူတၢ်ဖံးတၢ်မၤလၢဖံးမၤဝဲခဲလၢာ်, မ့ၢ်တဒ်သိးဘၣ်ဆၣ်သနာ်က့န့ၣ်ဒီး တၢ်ဆိၣ်ဂ့ၤတမံၤဃီ ကလီၤဘၣ်လၢအဝဲသ့ၣ်တဖၣ်အလိၤကသ့ကန့ၢ်အဂီၢ်န့ၣ် ပၢ်ယွၤဧၢ ပလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤစ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤက့ၤ ဟံၣ်ဒူၣ်ဃီထၢသ့ၣ်တဖၣ် လၢသူၣ်အိၣ်သးအိၣ် ဒီးယူာ်ဃီၤဆူတၢ်ဟ့ၣ်သ့ၣ်နီၣ်ပှၤလၢတၢ်ထုကဖၣ် တဒူၣ်ဒီးကိးဒူၣ်ကိးထၢဒဲး ဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်ခဲလၢာ်, ပၢ်ယွၤဧၢ နကဆိၣ်ဂ့ၤအဝဲသ့ၣ်တဖၣ် တၢ်လၢာ်ဘူၣ်လၢာ်စ့ၤလၢနီၢ်ခိမ့ၢ်ဂ့ၤ, တၢ်လၢာ်ဘူၣ်လၢာ်စ့ၤလၢဂံၢ်ဘါမ့ၢ်ဂ့ၤခဲလၢာ်, ပၢ်ယွၤဧၢ နကလူလီၤဂာ်လီၤက့ၤအဆၣ်တဖၣ်အဆၣ် လၢတၢ်အိၣ်မူခါဆူညါအတၢ်လဲၤပူၤအဂီၢ်န့ၣ် ပအးလီၤလၢကစၢ်ခီၣ်ထံးမဲာ်ညါ ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးဒ် တၢ်ဘူၣ်တၢ်ဘါတကတီၢ်ဘၣ်တကတီၢ် ခိၣ်နၢ်သ့ၣ်တဖၣ် သရၣ်သမါသ့ၣ်တဖၣ်လၢမၤသကိးတၢ် လၢတမ့ၢ်ထဲပခရံာ်တၢ်အိၣ်ဖှိၣ်တဖုအံၤဘၣ်, အိၣ်လၢတၢ်လီၢ်အါပူၤအါတီၤ အဝဲသ့ၣ်တဖၣ် ဟဲဒီးမၤသကိးတၢ်မ့ၢ်ဂ့ၤ, တမှံၤတပျီၤသ့ၣ်တဖၣ်လၢဟဲဒီးဘူၣ်သကိးဘါသကိးယွၤတဆၢကတီၢ်ဘၣ်တဆၢကတီၢ်မ့ၢ်ဂ့ၤ, ပၢ်ယွၤဧၢ နကကတဲာ်ကတီၤတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်, ပခရံာ်တၢ်အိၣ်ဖှိၣ်တဖုအံၤကဲထီၣ်က့ၤတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ် အါမးအဂီၢ်န့ၣ် ပလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤ လၢ ယွၤပှၤဂီၢ်မုၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ ဆိၣ်ဂ့ၤက့ၤစ့ၢ်ကီးဒ် ပှၤလၢအလိၣ်ဘၣ်ကစၢ်ယွၤတၢ်မၤစၢၤ ဒ်အမ့ၢ်ဝဲဒၣ် တနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခု တဂၤဒီးကိးဒံနီၢ်ဂၤဒဲး ကအိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ် ကချုးန့ၢ်ဘၣ်ဒံးကဒီးဝဲဒၣ်နံၣ်အိၣ်ဖျဲၣ်ဆၢက့ၤနံၣ်သးခုဝီတဖၣ်အဂီၢ် လၢတၢ်မူခါဆူညါတၢ်လဲၤပူၤကသ့ကန့ၢ်အဂီၢ်န့ၣ် ပလိၣ်ဘၣ်ဝဲဒၣ်ကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ယွၤဧၢ ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးဒ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အိၣ်လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢး လၢလီၢ်မံခိၣ်ကိးဒံနီၢ်ဂၤဒဲး ကစၢ်ကကတဲာ်ကတီၤက့ၤကသံၣ်ကသီလၢအဝဲသ့ၣ်တဖၣ်အဂီၢ် အဒိၣ်ကတၢၢ်ထံတလီခီလၢအီဝဲဒၣ်လဲာ်န့ၣ် ကဟဲစိာ်န့ၢ်က့ၤအဝဲသ့ၣ်တဖၣ် လၢတၢ်အိၣ်ဆူၣ်အိၣ်ချ့ တၢ်ဘျိးက့ၤဘျါက့ၤအဂ့ၤကတၢၢ်ကသ့အဂီၢ်န့ၣ် ပအးလီၤလုၢ်ထီၣ်က့ၤ ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ပၢ်ယွၤဧၢ ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးဒ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ လၢခူပူၤဝ့ၢ်ပူၤ အဝဲသ့ၣ်တဖၣ်အဂီၢ် ဒူၣ်ဖိထၢဖိသ့ၣ်တဖၣ်လၢခူပူၤဝ့ၢ်ပူၤအဃိန့ၣ်ဒီး တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဒု အိၣ်ထီၣ်စ့ၢ်ကီးန့ၣ်ဒီးအိၣ်လီၤ. လၢတၢ်ဖံးလိမၤဒိးအဂီၢ်ဒီး အဝဲသ့ၣ်တဖၣ်အဂီၢ် ဘၣ်လီၢ်ဘၣ်စး ဘၣ်ဆၣ်သနာ်က့ တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်စ့ၢ်ကီး အိၣ်အဃိန့ၣ် ပၢ်ယွၤဧၢ, နကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ် ဃုာ်ဒီး ဒူၣ်ဖိထၢဖိတနီၤ လၢဘၣ်သုးလီၢ်သုးကျဲလၢကစၢၢ်ကျိကျါ လၢ ပှၤကျါသ့ၣ်တဖၣ်စ့ၢ်ကီးအိၣ်န့ၣ်လီၤ. အဃိန့ၣ် ပၢ်ယွၤဧၢ, လၢအဝဲသ့ၣ်တဖၣ်အဂီၢ် နကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤအဂ့ၤကတၢၢ် ဒီးတၢ်ခဲလၢာ်ခဲဆ့န့ၣ်ဒီး ကဘၣ်လီၢ်ဘၣ်စးအဒိၣ်ကတၢၢ်လၢတၢ်သုးလီၢ်သုးကျဲ တၢ်ကဃ့ၢ်မှံဟးဖျိးအပူၤန့ၣ် ကပူၤဖျဲးစ့ၢ်ကီးဒီး တၢ်ကီတၢ်ခဲ တၢ်ဘၣ်ဒိဘၣ်ထံး တၢ်အၢတၢ်သီအက့ၢ်အဂီၤအကလုာ်အမျိုးမျိုးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးဒ်သူၣ်စၢ်သးဘီၣ်သ့ၣ်တဖၣ် လၢကဘၣ်ဖံးလိမၤဒိးတၢ်အဆၢကတီၢ်ဒီး လၢထံကီၢ်တၢ်အိၣ်သးအဃိန့ၣ် အဝဲသ့ၣ်တဖၣ် တၢ်ကီတၢ်ခဲကဘၣ်လဲၤက့ၤ ပျံၤတၢ်ဖုးတၢ် ပကွၢ်ဆၢကတီၢ်ခဲအံၤ တၢ် တဒ်သိးလၢလၢ မဲာ်ညါခါ တၢ်လဲၤတၢ်က့ၤမ့ၢ်ဂ့ၤ တၢ်အိၣ်တၢ်ဆိးမ့ၢ်တဘံၣ်တဘၢလၢၤဘၣ်အဃိန့ၣ်ဒီး ပၢ်ယွၤဧၢ, နကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤ သူၣ်စၢ်သးဘီၣ် လၢကဖံးလိမၤဒိးတၢ် တဂၤဒီးကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. လၢတနီၤလၢ စးကၠိစီဆှံ ဖံးလိမၤဒိးတၢ် ကၠိတနီၤနီၤ လၢတၢ်ကီတၢ်ခဲအဃိန့ၣ်ဒီး ဘၣ်အိၣ်ပတုာ်ကွံာ်ဝဲဒၣ်မ့ၢ်ဂ့ၤ, ကၠိတနီၤနီၤလၢ တၢ်ဂ့ၢ်ကလုာ်ကလုာ်အဃိန့ၣ်ဒီး ကဲထီၣ်တၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤအိၣ်န့ၣ်လီၤ. အဃိန့ၣ်ဒီးပၢ်ယွၤဧၢ, တၢ်တမံၤအဖီခိၣ်ပအးလီၤလၢစးခီၣ်ထံးမဲာ်ညါ စးကကတဲာ်ကတီၤတၢ်ဘျုးတၢ်ဆိၣ်ဂ့ၤအဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤက့ၤစ့ၢ်ကီးဒ်သူၣ်ဘီၣ်သးစၢ်တနီၤ လၢအိၣ်လၢ မုၣ်ကီၤလံၢ်တၢ်စၢဃာ် လဲၤကနုာ်က့ၤကပၤအိၣ်လၢကျဲပီၢ်ကျဲကပၤခဲလၢာ် စးကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤလၢ အဝဲသ့ၣ်တဖၣ်အဂီၢ်ဂ့ၤကတၢၢ် မုၢ်တနံၤကသုးဘူးဃီၤက့ၤဘၣ်အသးလၢစးခီၣ်ထံးမဲာ်ညါအိၣ်နီၢ်နီၢ်ကသ့အဂီၢ်န့ၣ် ပလိၣ်ဘၣ်ကစၢ်ယွၤတၢ်မၤစၢၤန့ၣ်လီၤ. သူၣ်ဘီၣ်သးစၢ်သ့ၣ်တဖၣ်တနီၤ အဝဲသ့ၣ်တဖၣ် တခီပၤန့ၣ်ဒီး အဝဲသ့ၣ်တဖၣ်ကဘၣ်ဂုာ်ကျဲးစၢးဝဲဒၣ်အဂ့ၤကတၢၢ်, ဒီးတနီၤနီၤဟ့ၣ်လီၤအသး, ဘၣ်ဆၣ်သနာ်က့တနီၤသူၣ်ဘီၣ်သးစၢ်အိၣ်မူဒ်တၢ်ဘၣ်အသး အိၣ်မူလဲၤဒၣ်ကစၢ်အသးသ့ၣ်တဖၣ်အိၣ်န့ၣ်လီၤ. တၢ်အဝဲသ့ၣ်တဖၣ်အဂီၢ်စ့ၢ်ကီး ပသ့ၣ်နီၣ်လၢတၢ်ထုကဖၣ် ကစၢ်ကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ် ကစၢ်ကကတိၤကသွံတၢ်ဒီး အဝဲသ့ၣ်တဖၣ်နီၢ်နီၢ်လၢတၢ်အိၣ်မူခါဆူညါတၢ်လဲၤပကသ့ကန့ၢ်အဂီၢ်န့ၣ် ပလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤသပှၢ်ကတၢၢ် လၢမုၢ်မဆါတနံၤညါအံၤ ပထံတကီၢ်တဘ့ၣ်ညါအံၤ အဃိစ့ၢ်ကီးန့ၣ်လီၤ. ပၢ်ယွၤဧၢ, ပဃ့ထီၣ်တၢ်လၢပထံပကီၢ်တဘ့ၣ်ညါအံၤလၢတၢ်ကီတၢ်ခဲသ့ၣ်တဖၣ် ပဘိးဘၣ်သ့ၣ်ညါကစၢ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤအတၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ် ပမ့ၢ်ဂံၢ်ထီၣ်န့ၣ် လဲၤဒၣ်ကစၢ်အသး တဆီဘၣ်တဆီ တနံၤဘၣ်တနံၤလီၤ. ပကွၢ်က့ၤ ပတၢ်အိၣ်မူန့ၣ်ဒီး ကိးမုၢ်နံၤပတဲလီၤ တၢ်ကီတၢ်ခဲအိၣ် တၢ်ကီတၢ်ခဲအိၣ်လီၤ. ဘၣ်ဆၣ်သနာ်က့ ပတလီၤဒိသးဝံၤဘၣ်. ကစၢ်လုၢ်အီၣ်လုၢ်အီပှၤ ကစၢ်ခိးတြီကွံာ်န့ၢ်က့ၤပှၤတၢ်အၢတၢ်သီသ့ၣ်တဖၣ်အဃိန့ၣ်ဒီး ပစံးဘျုးက့ၤကစၢ်ယွၤအဘျုးအဖှိၣ် ပနာ်သပှၢ်တၢၢ်လၢခါဆူညါပတၢ်အိၣ်မူစ့ၢ်ကီးန့ၣ်ဒီး ကစၢ်ကလဲၤဒံးတၢ်ဒီးပှၤ ကစၢ်ကအိၣ်ဒီးပှၤလီၤ. အဒိၣ်ကတၢၢ်ကစၢ်ဧၢ, နကတီၢ်လီၤဒုးဆူစီဆှံလၢပဝဲဖိမုၣ်ဖိခွါ တဂၤဒီးကိးဒံနီၢ်ဂၤဒဲးအလိၤ, ဒီးကစၢ်ကအိၣ်ဒီးပှၤလၢပတၢ်အိၣ်မူခါဆူညါပတၢ်လဲၤပူၤစ့ၢ်ကီးန့ၣ်တက့ၢ်. မုၢ်တနံၤညါအံၤ ဆိၣ်ဂ့ၤက့ၤယွၤပှၤဂီၢ်မုၢ်သ့ၣ်တဖၣ်လၢ လဲၤက့ၤဖံးမၤတၢ် လၢ တၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲး, လၢထံဂုၤကီၢ်ဂၤ လၢထံဆၢကီၢ်ဆၢ ခဲလၢာ်ခဲဆ့ ဒူၣ်ဖိထၢဖိကိးဒူၣ်ကိးထၢဒဲး ကစၢ်ဘျုးဖှိၣ်တၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤ ယွၤအပှၤဂီၢ်မုၢ် ဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် တဆၢကတီၢ်ဘၣ်ဆၢကတီၢ်လၢအိၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. ပဝဲပတဲလၢပအိၣ်လၢ ပထံတဘ့ၣ်ကီၢ်တဘ့ၣ်ညါအံၤ တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်စ့ၢ်ကီးအိၣ်လၢထံဂုၤကီၢ်ဂၤ ထံဒိၣ်ကီၢ်လဲၢ်န့ၣ်ဒီး တၢ်ကီတၢ်ခဲဒီးအဝဲသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပၢ်ယွၤဧၢ, နကကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤ လၢ ပမိၢ်သ့ၣ်တဖၣ် ပပၢ်သ့ၣ်တဖၣ် ပဖံသ့ၣ်တဖၣ် ပဖုသ့ၣ်တဖၣ် ဟံၣ်ဒူၣ်ဃီထၢသ့ၣ်တဖၣ်လၢ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် ဒီးနၢ်ဟူဘၣ်ကစၢ်ကလုၢ်ကထါဒူၣ်ဖိထၢဖိကိးဒူၣ်ကိးထၢဒဲး ကစၢ်ဘျုးဖှိၣ်တၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤ တၢ်ဘျုး ကဘၣ်ဘျုးဘၣ်ဆိၣ်ဂ့ၤအစးတဖၣ်အစးလၢတၢ်အိၣ်မူခါဆူညါတၢ်လဲၤပူၤကသ့ကန့ၢ်အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး အိၣ်ဒီးဟံၣ်ဒူၣ်ဖိထၢဖိ အိၣ်ဒီးဖိမုၣ်ဖိခွါသ့ၣ်တဖၣ်အဃိန့ၣ်ဒီး တၢ်လိၣ်ကိးမံၤဒဲး ကစၢ်ဘျုးဖှိၣ်တၢ်ဆိၣ်ဂ့ၤကလီၤဘၣ် ကစၢ်ကလူလီၤဂာ်လီၤတၢ်ဘျုးတၢ်ဆိၣ်ဂ့ၤအစးတဖၣ်အစးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးဒ် ပ ခရံာ်တၢ်အိၣ်ဖှိၣ်တဖုအံၤအတၢ်လိၣ် အကလုာ်ကလုာ်မံၤမံၤအဖီခိၣ်န့ၣ်ဒီး ပှၤလၢယူၢ်ဃီၤဆူတၢ်ဟ့ၣ် ဒီးလၢတၢ်လိၣ်တဘျီဘၣ်တဘျီအဖီခိၣ်န့ၣ် အဝဲသ့ၣ်တဖၣ်မၤဝဲဒၣ်အဂ့ၤကတၢၢ် လၢဆူတၢ်ဟ့ၣ် လၢတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, တနီၤလၢတၢ်ဆံဆဲၣ်ပူတပူတၢ်ဟ့ၣ်သ့ၣ်တဖၣ်မ့ၢ်ဂ့ၤ, တနီၤလၢတၢ်သးဆိတၢ်ဟ့ၣ်မ့ၢ်ဂ့ၤ, တနီၤလၢတၢ်လိၣ်အကလုာ်ကလုာ်ဖီခိၣ် အဝဲသ့ၣ်တဖၣ်အိၣ်ဝဲဒၣ် ready လီၤ, ကမၤဝဲဒၣ်လီၤသ့ၣ်တဖၣ်, ပၢ်ယွၤဧၢ, နကကတဲာ်ကတီၤတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်တဂၤဒီးကိးဒံနီၢ်ဂၤဒဲး, လၢတၢ်မုၢ်ခါဆူညါတၢ်လဲၤပူၤ ကဘၣ်ဘျုးဘၣ်ဆိၣ်ဂ့ၤဒံးကစၢ်, တၢ်လီၤစှၤသုတအိၣ်တဂ့ၤ, မ့ၢ်တခီလၢတၢ်အါထီၣ်ဂီၢ်ထီၣ်လၢကစၢ်အပူၤ, ကစၢ်ကလူလီၤဂာ်လီၤတၢ်ဘျုးတၢ်ဆိၣ်ဂ့ၤအစးတဖၣ်အစးကသ့ကန့ၢ်အီၤန့ၣ် ပလိၣ်ဘၣ်ဝဲဒၣ် ကစၢ်ယွၤအတၢ်မၤစၢၤသပှၢ်ကတၢၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးဒ် လီၤဆီဒၣ်တၢ်တနံၤညါအံၤ ပှၤလၢလဲၤက့ၤဖံးမၤ တဂၤဒီးကိးဒံနီၢ်ဂၤဒဲး, လီၤဆီဒၣ်တၢ်ပတံၤသရၣ် သးဒံဒီး ပမၤည့ ဒီး ဟံၣ်ဒူၣ်ဃီထၢသ့ၣ်တဖၣ် လၢတၢ်လဲၤတၢ်က့ၤအပူၤ ကစၢ်ဧၢ, နကအိၣ်ဒီးအီၤ, ကပူၤဖျဲးစ့ၢ်ကီးတၢ်ကီတၢ်ခဲ တၢ်တြီမၤတံာ်တာ် တၢ်အၢတၢ်သီအက့ၢ်အဂီၤ အကလုာ်မျိုးမျိုး, ကလဲၤတၢ်လီၢ်လၢဆၢလဲၤတုၤဝဲဒၣ်န့ၣ် ကလဲၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ပူၤဖျဲးဒီးတၢ်အၢတၢ်သီအက့ၢ်အဂီၤ အကလုာ်မျိုးမျိုးကသ့အဂီၢ်န့ၣ် ပၢ်ယွၤ ပအးလီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ဒ်န့ၣ်အသိးပၢ်ယွၤဧၢ, လၢတၢ်လဲၤတၢ်က့ၤပူၤ တၢ်လၢလိၣ်ဒီးအဝဲသ့ၣ်တဖၣ်ခဲလၢာ် ကစၢ်ကလူလီၤဂာ်လီၤက့ၤ တၢ်ဘျုးတၢ်ဆိၣ်ဂ့ၤအဂ့ၤကတၢၢ်, လၢကလဲၤတုၤတၢ်လီၢ် တၢ်ရ့လိာ်ဘၣ်ထွဲဒီးဒူၣ်ဖိထၢဖိ, တၢ်ရ့လိာ်ဘၣ်ထွဲဒီးခိၣ်ဃၢၤ, တၢ်ရ့လိာ်ဘၣ်ထွဲဒီးပှၤအါဒံအါဂၤန့ၣ်ဒီး ကမ့ၢ်တၢ်ရ့လိာ်ဘၣ်ထွဲလၢအမုာ်, ကဲထီၣ်တၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်, ကဟဲစိာ်န့ၢ်က့ၤအဝဲသ့ၣ်တဖၣ်လၢတၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤ ကသ့ကန့ၢ်အီၤန့ၣ် ဆိၣ်ဂ့ၤဒီးမၤစၢၤန့ၢ်တက့ၢ်. တကးဒံးဘၣ် မဲာ်ညါတုၤတၢ်လီၢ်န့ၣ်ဒီး ကရ့လိာ်ဘၣ်ထွဲဒီး ကရ့လိာ်ဘၣ်ထွဲသးဒီး တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ်အဃိန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢလဲၤဒီးကစၢ် အးလီၤသးလၢကစၢ်စုပူၤနီၢ်နီၢ်ကသ့ကန့ၢ်အီၤန့ၣ် ပလိၣ်ဘၣ်ကစၢ်တၢ်မၤစၢၤ လၢ ပမၤည့ဒီးဒူၣ်ဖိထၢဖိ တကးဒံးဘၣ်မဲာ်ညါ အိၣ်စ့ၢ်ကီးဒီးပတံၤသရၣ်သးဒ်လၢတၢ်လဲၤ ဆှၢအဝဲသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤ ဒူၣ်ဖိထၢဖိတနီၤ လၢကလဲၤကဒီးတၢ် ဒ်န့ၣ်အသိးကသူလီၤသူကျဲအိၣ်ဒံးအဃိန့ၣ်ဒီး ပၢ်ယွၤဧၢ, နကတဲာ်ကတီၤက့ၤတၢ်ဘျုးတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်, တၢ်လဲၤတၢ်က့ၤတမံၤဒီးကိးမံၤဒဲး, တၢ်ကူၣ်ထီၣ်ဖးလီၤတမံၤဒီးကိးမံၤဒဲး, မ့ၢ်ဘၣ်ကစၢ်သးဒီးကစၢ်ကတဲာ်ကတီၤတၢ်ဘျုးတၢ်ဆိၣ်ဂ့ၤအဂ့ၤကတၢၢ် ဒီးအဘၣ်ကတၢၢ်လၢအဝဲသ့ၣ်တဖၣ်အဂီၢ် လၢတၢ်အိၣ်မူခါဆူညါတၢ်လဲၤပူၤသ့ကန့ၢ်အီၤန့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပအးလီၤက့ၤတၢ်လၢ မုၢ်ဆါဒီးဆၢကတီၢ်နၣ်ရံၣ်ခဲအံၤ, ပဃ့ထီၣ်တၢ်လၢမုၢ်ဆါဒီးဆၢကတီၢ်နၣ်ရံၣ်ခဲအံၤ တမ့ၢ်တၢ်လၢအပှဲၤဘၣ်. ပစုလီၤပခိၣ်လၢ ကစၢ်အခီၣ်ထံးမဲာ်ညါလၢတၢ်လီၢ်တတီၤအံၤ မ့ၢ်ဂ့ၤ, လၢပအိၣ်ဒၣ်ဝဲ ပဟံၣ်ပဃီဒၣ်ဝဲစုာ်စုာ်န့ၣ်ဒီး ယနီၢ်ကစၢ်ဒၣ်အံၤ တၢ်ဃ့ထီၣ်မ့ၢ်တလၢပှဲၤဘၣ်ဆၣ်သနာ်က့ ကစၢ်အဖိမုၣ်ဖိခွါလၢစုလီၤအခိၣ်လၢတၢ်လီၢ်တတီၤအံၤ အတၢ်ဃ့ထီၣ်သကိး အတၢ်ထုကဖၣ်သကိးန့ၣ်ဒီး ယနာ်သပှၢ်ကတၢၢ်လီၤ. ကလၢထီၣ်ပှဲၤထီၣ်ဝဲဒၣ် ဒီးကမ့ၢ်တၢ်ထုကဖၣ်တယုၢ် တၢ်ထုကဖၣ်တၢ်ကတိၤတၢ်ဒီးကစၢ် လၢတုၤထီၣ်ထီၣ်ဘးလၢကစၢ်အခီၣ်ထံးမဲာ်ညါအဂီၢ်စ့ၢ်ကီးန့ၣ်လီၤ. အဂ့ၢ်ဒ်လဲၣ်, တမ့ၢ်နီၢ်ကစၢ်ဒၣ်ယဲတဂၤအံၤတၢ်ထုကဖၣ်ဘၣ်. ယွၤပှၤဂီၢ်မုၢ်သ့ၣ်တဖၣ် တၢ်ဟံးလိာ်စု ထုကဖၣ်သကိးလၢတၢ်သးတဖျၢၣ်ဃီ တီၤလီၤလၢကစၢ်အခီၣ်ထံးမဲာ်ညါအဃိန့ၣ်ဒီး တနံၤညါအံၤတၢ်ထုကဖၣ်လၢသီၣ်ထီၣ်ဝဲဒၣ် ကိးအမံၤကိးအစ့ဒဲးန့ၣ် မ့ၢ်အိၣ်လီၤတဲာ်တမံၤဒီးကိးမံၤဒဲး ကစၢ်ကဆိၣ်ဂ့ၤဒီးမၤစၢၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. မ့ၢ်တဘၣ်ကစၢ်အသးလၢ တၢ်ထုကဖၣ်လၢသီၣ်ထီၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး တမ့ၢ်ထဲလၢယနီၢ်ကစၢ်ဒၣ်အံၤအသးဘၣ်, ထဲလၢကစၢ်အသးအသိးန့ၣ်ဒီး ပၢ်ယွၤဆိၣ်ဂ့ၤဒီးမၤစၢၤမၤလၢပှဲၤက့ၤတၢ်ထုကဖၣ် လၢသီၣ်ထီၣ်လၢဆၢကတီၢ်နၣ်ရံၣ်ခဲအံၤ တမံၤဒီးကိးအမံၤဒဲး အိၣ်လီၤတဲာ်ခဲလၢာ်စ့ၢ်ကီးန့ၣ်တက့ၢ်. တၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံ တမ့ၢ်အိၣ်ဒီးပှၤဘၣ်. ပဃ့ထီၣ်ကိးထီၣ်တၢ်စ့ၢ်ကီးန့ၣ်ဒီး ပတလၢတပှဲၤဘၣ်. ပဃ့ထီၣ်ကိးထီၣ်တၢ် ပဒိးသန့ၤပသးလၢခရံာ်ကစၢ်မံၤအဃိ ပဃ့နၤ, ဒီးပအးလီၤက့ၤပဆၢကတီၢ် ပတၢ်အိၣ်မူ တကးဒံးဘၣ်မဲာ်ညါ ပတၢ်ရဲၣ်တၢ်ကျဲၤ ပယွၤပှၤဂီၢ်မုၢ်ခဲလၢာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. တၢ်ဒိၣ်ပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပစံးဘျုးဘၣ်ပပုၢ်သရၣ်လၢ်ဒိၣ် လၢဘါထုကဖၣ်လၢ ကတီၢ်နၣ်ရံၣ်ခဲအံၤအဃိလီၤ. ဒီးတနံၤညါအံၤ ပစံးဘျုးကစၢ်ယွၤဒိၣ်မးလီၤ လၢအိၣ်ဒီးပှၤလၢပတၢ်နုာ်လီၤလၢဒုးတၢ်အီၣ်တၢ်ထုကဖၣ်, ဒီး ပစံးဘျုးဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်ကိးဂၤဒဲး ဃုာ်ဒီးဒီပုၢ်ဒီဝဲၢ် ဖိမုၣ်ဖိခွါ ပခိၣ်ပနၢ် လၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ် လၢမၤသကိးတၢ်လၢအလီၢ်ဒၣ်ဝဲ လၢသးတဖျၢၣ်ဃီ တၢ်ခဲလၢာ်န့ၣ် လဲၤအသးလၢအဂ့ၢ်အဝီ ပစံးဘျုးကစၢ်လီၤ. ဒီးတနံၤညါအံၤ တၢ်အိၣ်လၢကစၢ်အဂၢၢ်ပူၤ ခီဖျိလၢတၢ်ဒုးတၢ်အီၣ်တၢ်ထုကဖၣ်ဒ်သိးအံၤအဃိဒီး နာ်သပှၢ်ကတၢၢ် လၢပကမၤန့ၢ်က့ၤ တၢ်ဂံၢ်တၢ်ဘါ သးစိကမီၤသ့ၣ်တဖၣ် လဲၤခီဖျိသးလၢကစၢ်ယွၤ ဒီးကမၤနၢၤတၢ်လၢတၢ်အိၣ်မူပူၤလၢကစၢ်ယွၤ စိကမီၤန့ၣ် မ့ၢ်တၢ်နာ်ဒီးပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါအီၤန့ၣ် ခဲလၢတၢ်ဘူၣ်တၢ်ဘါအံၤမ့ၢ်ဝံၤအလီၢ်ခံန့ၣ်ဒီး ပကလဲၤဟံးန့ၢ်အီၣ်ဘၣ်သကိး လၢတၢ်ကတဲာ်ကတီၤတၢ်အီၣ် လၢပတၢ်ဖီတ့ၢ်အီၣ်အလီၢ်လၢလူၢ်သီဖီဒ့ ဒ်န့ၣ်အသိးလီၤ. ခါမဟါ 4 နၣ်ရံၣ်စ့ၢ်ကီးန့ၣ် ကမ့ၢ်ဝဲဒၣ်နွံစီဆှံ တၢ်ဘူၣ်တၢ်ဘါ သၢဟါတဟါ သၢသီတသီ အဃိသတးန့ၣ်ဒီး ပကဟဲဒီးရ့လိာ်မုာ်လိာ်ပသး လၢတၢ်ဘူၣ်တၢ်ဘါ ဒီးတကးဒံးဘၣ် ပှၤလၢကတီခိၣ်ရိၣ်မဲန့ၢ်ပှၤ လၢတၢ်ဘူၣ်တၢ်ဘါ ဒီးလၢတၢ်ဟ့ၣ်ခီဟ့ၣ်နီၤဒ်န့ၣ် ကမ့ၢ်ဝဲဒၣ် ပဖုသရၣ်ဒိၣ်မီလ့န့ၣ်လီၤ. ဒီးတၢ်ဘိးဘၣ်သ့ၣ်ညါ အဂုၤအဂၤသ့ၣ်တဖၣ်လီၤလီၤဆီဆီဒုတအိၣ်ဘၣ်. အိၣ်ဒၣ်တနွံညါအံၤ ဒ်အမ့ၢ်ဝဲဒၣ် ခရံာ်အဆၢဒိၣ်သမူထီၣ်က့ၤ မုၢ်နံၤအသိးန့ၣ်ဒီး ပအိၣ်စ့ၢ်ကီးဒီး ခရံာ်အဆၢဒိၣ်သမူထီၣ်က့ၤ ခၣ်ထါထၣ် လၢပကသးဝံၣ် ဒီးပကစံးထီၣ်ပတြၢၤသုကစၢ်ယွၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးဟါခီဟါခီန့ၣ် ပသရၣ်ဒိၣ်သုးကျဲၤန့ၢ်ပှၤ တၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးယနာ်လၢပမၤတ့ၢ်လံအဃိဒီး တဟါညါအံၤစ့ၢ်ကီးလၢတၢ်ဘူၣ်တၢ်ဘါမ့ၢ်ဝံၤစ့ၢ်ကီးန့ၣ် ကပိာ်ထွဲထီၣ်က့ၤလၢတၢ်သုးကျဲၤကၠီ တၢ်သူၣ်ဝံၣ်သးဆၢသ့ၣ်တဖၣ် မ့ၢ်တၢ်ကွဲမုာ် ဒီးဒုးသ့ၣ်နီၣ်ထီၣ်က့ၤ ယွၤအပှၤဂီၢ်မုၢ် ဒီးပဒီပုၢ်ဝဲၢ်လၢဟဲဒီးမၤကၠီတ့ၢ်လံ တၢ်သူၣ်ဝံၣ်သးဆၢသ့ၣ်တဖၣ်စ့ၢ်ကီးန့ၣ်လီၤ. တနံၤညါအံၤပစံးဘျုးက့ၤ ပဖုသရၣ်ဒိၣ်လၢတီခိၣ်ရိၣ်မဲဒီးဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ လၢတၢ်မၤလိကစၢ်အကလုၢ်ကထါအဂီၢ်မ့ၢ်ဂ့ၤ, ဒ်န့ၣ်အသိးပဝဲၢ်သရၣ်စဲၣ်စံးလၢဘါထုကဖၣ်န့ၢ်ပှၤတၢ် ဒီးပပုၢ်သရၣ်လၢ်ဒိၣ်လၢဘါထုကဖၣ်တၢ်မ့ၢ်ဂ့ၤ, ဒ်န့ၣ်အသိးပှၤလၢ ရူးန့ၢ်ပှၤလံာ်စီဆှံလၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ်, ဒီးအဝဲသ့ၣ်လၢတၢ်တီခိၣ်ရိၣ်မဲ လၢတၢ်စံးထီၣ်ပတြၢၤကစၢ်ယွၤ ခီဖျိလၢတၢ်သူၣ်ဝံၣ်သးဆၢ, ဒီးဒ်န့ၣ်အသိး ပှၤလၢမၤသကိးတၢ်လၢဃံၢ်လွံၢ်တၢ်သးဝံၣ်မ့ၢ်ဂ့ၤ, လၢဃံၢ်ဃီးတၢ်သးဝံၣ်မ့ၢ်ဂ့ၤ, ပှၤလၢအဒ့သကိးတၢ်ကိးဂၤဒဲး, ဃုာ်ဒီးပှၤလၢမၤသကိးတၢ် ခီဖျိလၢတၢ်ကွၢ်ထွဲဆၢဖီကဟၣ် လီမ့ၣ်အူသ့ၣ်တဖၣ်, ဒီးဒ်န့ၣ်အသိး ပဒီပုၢ်ဝဲၢ်တဂၤဒီးကိးဒံနီၢ်ဂၤဒဲး လၢတနံၤညါအိၣ်လၢကစၢ်အဂၢၢ်ပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, စံးဘျုးဘၣ်သုဒိၣ်မး, ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢဒီပုၢ်ဝဲၢ် ယွၤအပှၤဂီၢ်မုၢ်တဂၤဒီးကိးဂၤဒဲးအလိၤထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. လၢခံကတၢၢ်န့ၣ်ဒီး ပဘါထုကဖၣ်ကျၢၤတံၢ်ဒီးစံးဘျုးက့ၤကစၢ်ယွၤ ဒီးတဘျီဃီလၢတၢ်ကတဲာ်ကတီၤအဂီၢ်မ့ၢ်ဝံၤဒီး ပကသးဝံၣ်ဆီၣ်ထွဲလၢ ဆူနၢ်ပသးခုကျ့ထီၣ်မဲာ်, မ့ၢ်ဝံၤဒီးပဖုသရၣ်ဒိၣ်မီလ့ အဝဲဒၣ်ကဆိၣ်ဂ့ၤပျၢ်က့ၤတၢ် ဒီးပကမၤကတၢၢ်က့ၤလၢ အၤမ့ၣ် အၤမ့ၣ် အၤမ့ၣ်တၢ်သးဝံၣ်န့ၣ်လီၤ. ဃ့ဘါထုကဖၣ်. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နဆှၢပှၤလၢတၢ်အိၣ်မူအဘူးကတၢၢ်လီၤ. တနံၤညါအံၤ စးထီၣ်လၢ ဂီၤထၢၣ်သၢတၢ်ဘူၣ်တၢ်ဘါ ဒီးတုၤလီၤလၢဆၢကတီၢ်နၣ်ရံၣ်ခဲအံၤ ကစၢ်ဆိၣ်ဂ့ၤဆှၢပှၤ, ကစၢ်အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်, တၢ်ခဲလၢာ်လဲၤအသးလၢအဂ့ၤအဝါ, ဘၣ်ဘျီးဘၣ်ဒါဘၣ်လီၤဘၣ်စးအဃိဒီးတၢ်ဘျုးလီၤ. ယွၤအကလုၢ်ကထါတၢ်မ့ၢ်တၢ်တီကိးထံၣ်ဒဲးစ့ၢ်ကီးန့ၣ် ပနၢ်ဟူဘၣ်အီၤရှဲရှဲလဲလဲ ဒီးတကးဒံးဘၣ် တနံၤညါအံၤ ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤအဃိန့ၣ် ပကဆူၣ်ထီၣ်လၢသူၣ်လၢသး ဒီးတကးဒံးဘၣ် ကပတၢ်အိၣ်မူဆူညါ လၢပကလဲၤတၢ်စ့ၢ်ကီးန့ၣ် ကမ့ၢ်ဒၣ်ဝဲတၢ်အခီၣ်တဃာ်အဂ့ၤကတၢၢ်လၢပဂီၢ် သးညီမၤစၢၤပှၤတက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး တနံၤညါအံၤကစၢ်အဖိမုၣ်ဖိခွါ ယွၤအပှၤဂီၢ်မုၢ်ကိးဂၤဒဲး လၢသုးဘူးသးဆူကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်သ့ၣ်တဖၣ်, ဒီးပှၤလၢအတီခိၣ်ရိၣ်မဲဒီးမၤသကိးတၢ်ကိးဂၤဒဲး ယွၤကဆိၣ်ဂ့ၤ မၤပှဲၤတၢ်လၢအလိၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ် ဒီပုၢ်ဝဲၢ် ကစၢ်ဖိမုၣ်ဖိခွါ လၢအမ့ၢ်ပတံၤသကိး သူၣ်ဂ့ၤသးဝါသ့ၣ်တဖၣ် လၢအိၣ်ဒီးနီၢ်ခိတၢ်ကတဲာ်ကတီၤ ပှၤလၢဖီအီၣ်တ့ၤအီၣ်သုကျဲ ဖံးမၤသကိးတၢ်ကိးဂၤဒဲးစ့ၢ်ကီး ပကနိးလၢယွၤ ကစၢ်ကဆိၣ်ဂ့ၤမၤပှဲၤက့ၤတၢ်အံၤတၢ်မၤလၢအလိၤသ့ၣ်တဖၣ်, ဒီးဒ်န့ၣ်အသိး တၢ်လၢာ်ဘူၣ်လၢာ်စ့ၢ်ခဲလၢာ် ယွၤပကစၢ်ကဆိၣ်ဂ့ၤ ဒီးမၤပှဲၤအဆၣ်တဖၣ်အဆၣ်စ့ၢ်ကီးန့ၣ်တက့ၢ်. ပဝဲလၢဟံးန့ၢ်အီၣ်တၢ်သ့ၣ်တဖၣ်စ့ၢ်ကီး ကန့ၢ်က့ၤတၢ်အံၤတၢ်ဘါအသီလၢခီဖျိလၢကစၢ်, ဒီးတၢ်အံၤတၢ်ဘါလၢပမၤန့ၢ်က့ၤသ့ၣ်တဖၣ်အံၤစ့ၢ်ကီး ပကမူဒီးဟ့ၣ်ဆၢက့ၤကစၢ်ယွၤလၢတၢ်အဂ့ၤကတၢၢ် သးညီဆိၣ်ဂ့ၤဘၣ်န့ၣ်တက့ၢ်. ယွၤဧၢ, လၢတၢ်ခဲလၢာ်အပူၤ စံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. ခဲမဟါ 4 နၣ်ရံၣ်စ့ၢ်ကီး ပအိၣ်စ့ၢ်ကီးဒီး နွံစီဆှံ တၢ်ဘူၣ်တၢ်ဘါ သၢသီတသီ, ဃုာ်ဒီးပှၤလၢကတီခိၣ်ရိၣ်မဲဒီးမၤသကိးတၢ်ခဲလၢာ် ဟ့ၣ်လီၤအါလီၤဆိ တၢ်ခဲလၢာ်လၢကစၢ်အစုပူၤလီၤ. ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, တကတီၢ်နၣ်ရံၣ်ခဲအံၤ ဒီးပဃ့တၢ်, ဒီးကစၢ်ဧၢ, တၢ်လၢအလိၣ်ဒီးကစၢ်ဖိမုၣ်ဖိခွါတဂၤဒီးကိးဂၤဒဲး, ဒီးတၢ်လၢပတဃ့လၢအိၣ်လီၤတဲာ်ခဲလၢာ်, ကစၢ်ထံၣ်တုၤကွၢ်ဖျါသ့ၣ်ညါခဲလၢာ် ဒ်တၢ်မၤကစၢ်အသး, ကစၢ်ကဆိၣ်ဂ့ၤ တဲာ်ကတီၤမၤစၢၤမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. တြူာ်ကွံာ်ညိကွံာ်ဒီးပျၢ်သးကညီၤပတၢ်ကျၢၤပှဲၤတၢ်အံၤစံးဘၣ်ဆၣ်, တူၢ်လိာ်ပတၢ်စံးဘျုးနၤ, ဃ့ဒီးစံးဘျုးက့ၤနၤ ခီဖျိထဲဒၣ်လၢပခိၣ်သးမုၢ်ယ့ၣ်ၡူးခရံာ် လၢအဲၣ်ပှၤ ဟ့ၣ်ပှၤတၢ်ကပီၤဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စူၢ်နာ်ပသး ခုၣ်ကျ့ထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. မ်ပၢ်ကစၢ်, ဖိခွါကစၢ်, သးစီဆှံကစၢ်ယွၤသၢဂၤတဂၤဃီ, တၢ်အဲၣ်တၢ်ကွံ, တၢ်ဃူတၢ်ဖိးသး, တၢ်ဆၢရ့လိာ်, တၢ်ဆိၣ်ဂ့ၤဆိၣ်ဝါအတုၤအတီၤလၢပှဲၤ ကလီၤဘၣ်လၢဖိလံၤလၢ တိာ်သူၣ်ပာ်သး, ဘူၣ်သကိးဘါသကိး, ဟံးန့ၢ်ကစၢ်အကလုၢ်ကထါ ဂ့ၤန့ၢ်ဂံၢ်ဘါကိးဂၤဒဲးလီၤ. ကလီၤဘၣ်လၢတၢ်အိၣ်ဖှိၣ်ဒီပုၢ် စးထီၣ်လၢတၢ်အိၣ်ဖှိၣ်သရၣ်ဒိၣ်သရၣ်ဖိတဖၣ် ဒီးဝဲၤကျိၤကိးဖုဒဲးအလိၤ, ကလီၤဘၣ်လၢပှၤဟဲအိၣ်ကဒုလၢတၢ်လီၢ်အ့ၣ်ဝ့ၢ်, ပှၤဘူၣ်သကိးဘါသကိး မၤလိသကိးတၢ်လၢတနံၤညါအံၤ, စးထီၣ်လၢအဒိၣ်ကတၢၢ် ပှၤလၢအဆံးကတၢၢ်ကိးဂၤဒဲးအလိၤ, ကလီၤဘၣ်ထံဖိကီၢ်ဖိလၢဘၣ်ကီဘၣ်ခဲ ဃ့ၢ်မှံဟးဖျိးကိးဂၤဒဲးအလိၤ, ခဲကနံၣ်အံၤဆူညါ အစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤတက့ၢ်. တၢ်ဘျုး.